လၢဂ့ၤ, နံၤလၢဂ့ၤ, နၤလၢဂ့ၤကိးဂၤဒဲး, အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ သူၣ်ခုသးခု သူၣ်ဖှံသးညီကိးဒံးနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold ဃုထၢထီၣ်ကဒီးဝဲဒၣ်တၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် ကဲဝဲဒၣ်တၢ်တဲဖိတယုၢ်လၢဖးထီဘိညါက့နီၤ, တၢ်မ့ၢ်သးဒုးတထီထဲသိးဒီးကျီၢ်ကရၢတယုၢ်န့ၣ်ဘၣ်မ့ၢ်နီၤ, ကအိၣ်ဝဲဒၣ်ခံစဲးဧါ သၢစဲးဧါ တပဲပၢ်န့ၣ်လီၤနီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ကနၣ်ကဲဒံးဧါတဲဘၣ်ဘၣ်နီၤ, တၢ်တဲအိၣ်ဒီးအစဲးယါအံၤ အဝဲ မ့ၢ်တတဲတၢ်တဲလၢအစဲးဘၣ်ခါ ယဟးကနၣ်ဝဲဒၣ်တၢ်တဲဖိလၢအဖုၣ်ဖုၣ်သ့ၣ်အိၣ်ဒီဒူၣ်မး, ဘၣ်ဆၣ်သနာ်က့န့ၣ် ယကနၣ်န့ၣ် အဝဲတထုးန့ၢ်ယသးအါဘၣ်မ့ၢ်နီၤ, ယကနၣ်န့ၣ် တမုာ်အါဘၣ်အဃိသတးန့ၣ် ယတဃုထၢတဲဒုးဒိကနၣ်ပှၤဒိကနၣ်တၢ်ဖိသ့ၣ်ဘၣ်မ့ၢ်နီၤ. ယကနၣ်မ့ၢ်မုာ် ယမ့ၢ်ကဲမးဘျီဒုဒီး ယၤနၤအံၤသ့ၣ်န့ၣ် ယတဲဒုးဒိကနၣ်က့ၤပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤနီၤ. အဃိသတးန့ၣ် တၢ်တဲဖိတယုၢ်အံၤန့ၣ် ယကနၣ်မုာ် အထီနၤအံၤသ့ၣ်န့ၣ် ယကနၣ်မုာ်အဃိသတးန့ၣ် ယဟဲတဲဒုးဒိကနၣ်က့ၤပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် အကကဲဝဲဒၣ်ဘၣ်ဃးဒီးဟံၣ်ဖိဃီဖိနီၤ, ဘၣ်ဃးလၢ မိၢ်ပၢ်သ့ၣ်မ့ၢ်နီၤ, တၢ်အဲၣ်တၢ်ကွံပၢ်က့ၤ, မ့ၢ်ဘျီဒုန့ၣ် တၢ်လီၤပျံၤလီၤဖုးသ့ၣ်အီၤဒီးပၢ်က့ၤမ့ၢ်နီၤ, scary သ့ၣ်နၤသ့ၣ်ပၢ်ခဲလၢာ်လီၤနီၤ. ဘၣ်ဆၣ်သနာ်က့ အ story ဒုကဟဲဝဲကယီကယီဒီး ကမုာ်ထီၣ်ကယီကယီဘျီဒုန့ၣ် အကဆူၣ်ထီၣ်တဆီတဆီတဆီယါန့ၣ်ယါဒီးနီၤ. မ့ၢ် Rain Gold ဒု အူကလံၤတဲဒၣ်ထီဒီးလံနီၤ. မ့ၢ်ဒ်န့ၣ် ပကစးထီၣ်လဲၤလၢပတၢ်တဲလီၤနီၤ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ပဟံၣ်ပဃီ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပဟံၣ်ပဃီ အကူးနီၣ်ဂံၢ် 1. အဝဲစးထီၣ်ဝၢ်လီၤလၢ ဟံၣ်ကရၢၢ်ဖးဒိၣ်တဖျၢၣ်အံၤပူၤတထံၣ်ဃီန့ၣ်နီၤ, မိၢ်မိၢ်တဂၤ အဝဲနီၣ်ထီၣ်ဘၣ်က့ၤဝဲဒၣ်လၢအနီၢ်ဆံးခါ, အဝဲထံၣ်တမှံက့ၤလၢအနီၢ်ဆံးခါယါဒီး မိၢ်မိၢ်န့ၣ် အဝဲဖီၣ်ထီၣ်ဝဲဒၣ်ဒီးအဖိခွါစုဘျီဒုန့ၣ် အဝဲဝၢ်လီၤဝဲဒၣ် နုာ်လီၤဝဲဒၣ်လၢဟံၣ်ဖးဒိၣ်တဖျၢၣ်အပူၤယါဒီးနီၤ. ဟံၣ်ဖးဒိၣ်တဖျၢၣ်အံၤန့ၣ် နမ့ၢ်ကွၢ်အီၤလၢတဖျးမဲာ်တီၢ်ပူၤဒု ဘၣ်တၢ်ဖူဃာ်အီၤဒီး လ့ၣ်နီၣ်သိလၢအသူသူသ့ၣ်တဖၣ်န့ၣ်မ့ၢ်နီၤ, ပှၤလၢညါန့ၣ် အဖူထီၣ်အဟံၣ်သ့ၣ်ဘၣ်န့ၣ်လၢလ့ၣ်နီၣ်သိ အါမးန့ၣ်ဧါနီၤ. ယဆိကမိၣ်ဒီပုၢ်ဝဲၢ်တနီၤဒုးကသ့ၣ်ညါမ့ၢ်နီၤ, လ့ၣ်နီၣ်သိသူသူသ့ၣ်တဖၣ်န့ၣ်မ့ၢ်နီၤ, ပှၤဖူထီၣ်ပှၤဟံၣ်ကပၤန့ၣ်သူဒီဖျၢၣ်, ဘျီဒုန့ၣ် ဟံၣ်အဃၢ်အီၤအီၣ်တညီယ့ၢ်မးမ့ၢ်နီၤ. မိၢ်မိၢ်န့ၣ်နီၤ အဝဲဝၢ်လီၤဝဲဒၣ်လၢ ဟံၣ်ဖးဒိၣ်တဖျၢၣ်အံၤပူၤဘျီဒုန့ၣ် အဝဲကွၢ်ဝဲဒၣ်အီၤ အဟံၣ်တဖျၢၣ်အံၤဒု ဘၣ်တၢ်ဖူဃာ်အီၤဒီးလ့ၣ်နီၣ်သိတခါအံၤန့ၣ် အိၣ်ဝဲဒၣ်သူကြ့ကလးဘျီဒုန့ၣ် အဟံၣ်တဖျၢၣ်အံၤန့ၣ် မိၢ်မိၢ်န့ၣ်နီၤ အဝဲကွၢ်ဖျါဝဲဒၣ်ကၢ်သိးဒီး လၢအနီၢ်ဆံးခါလီၤမ့ၢ်နီၤ, တၢ်တလီၤပူၤလီၤပှီၢ်တဟးဂီၤနီတမံၤဘၣ်. ဘၣ်ဆၣ်သနာ်က့ တုၤလၢအဝဲကွၢ်ထံကွၢ်ဆးကွၢ်ဝဲဒၣ်အဟံၣ်ဒူၣ်ကပီၤကပၤသ့ၣ်နၤသ့ၣ်ဘျီဒုန့ၣ်နီၤ အဟံၣ်ဒူၣ်သ့ၣ်ဘၣ်ဘၣ်ကိးဘ့ၣ်ဘ့ၣ်န့ၣ် တဲဝဲဒၣ်အတၢ်လီၤဖျိလံ, ဘၣ်ကိးဘ့ၣ်ဘ့ၣ်ဟီဒုန့ၣ် ကျၢ်လံနီၤ. မိၢ်မိၢ်ဧၢ, ဖိခွါအိၣ်ဖဲဟံၣ်တဖျၢၣ်အံၤတဘူၣ်ဘၣ်, ဖိခွါပျံၤတၢ်ဒိၣ်မး. မိၢ်မိၢ်န့ၣ်နီၤ အဖိလၢအတွံၢ်ဃာ်ဝဲဒၣ်အစုတဂၤအံၤန့ၣ် အတၢ်ကွၢ်ထီၣ်အီၤဘျီဒုန့ၣ်နီၤ အတၢ်တဲအီၤဒ်န့ၣ်လီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် အတတဲက့ၤအဖိတၢ်နီတမံၤဘၣ်. အဝဲကၠီၤထီၣ်ဝဲဒၣ်အဖိဘျီဒုန့ၣ် အဝဲနုာ်လီၤဝဲဒၣ်လၢဟံၣ်ပူၤန့ၣ်နီၤ. လၢအပူၤကွံာ်လၢညါခါန့ၣ်မ့ၢ်နီၤ, တချုးလၢနဝၢ်လီၤလၢဟံၣ်ပူၤဒံးဘၣ်န့ၣ်မ့ၢ်နီၤ, ဖဲပဲတြီအခိၣ်ထီးအမဲာ်ညါဖဲ တၢ်ပာ်ထီၣ်တၢ်အလီၢ်န့ၣ်နီၤ, လၢညါန့ၣ် အိၣ်ဝဲဒၣ်ဒီးဖီဒၢသ့ၣ်တဖၣ်ယါဒီးနီၤ, အိၣ်ဝဲဒၣ် kiss me အဖီသ့ၣ်ဘျီဒုန့ၣ် ကိးဝဲဒၣ်ဖီအမံၤတဘျုးမံၤညါက့နီၤ, ပှၤပာ်ထီၣ်ဃာ်ဒီးဖီဒၢသ့ၣ်တဖၣ်ဘျီဒုန့ၣ် နကွၢ်ဖျါဃံဖျါလၤဒိၣ်မးနီၤ. မ့မ့ၢ်အခါအံၤဟီဒုန့ၣ် တဆါသီဒီးအပူၤကွံာ်လၢညါလၢၤဘၣ် တဲဒၣ်, ဖဲဟံၣ်မဲာ်ညါပဲတြီတၢ်ပာ်ထီၣ်ဖီအလီၢ်သ့ၣ်တဖၣ်န့ၣ်မ့ၢ်နီၤ, ဖီဒၢဖီထူၣ်သ့ၣ်တဖၣ်န့ၣ် ဃ့ထီဃ့ထးလၢာ်လံ. ဘျီဒုန့ၣ် ပဲတြီနၤအံၤသ့ၣ်န့ၣ် ဖျါတဃံဖျါတလၤဒ်သိးလၢအပူၤကွံာ်လၢၤဘၣ်နီၤ. နကွၢ်အီၤဒီး ဖျါဝဲဒၣ်ဃ့ထီဃ့ထးနီၤ. မိၢ်ဧၢ, မိၢ်မိၢ်, မိၢ်, မိၢ်မိၢ်န့ၣ်နီၤ, အဝဲနုာ်လီၤလၢဟံၣ်ပူၤတခီခီဒီး အဝဲဟးဃုကိးဝဲဒၣ်အမိၢ်န့ၣ်. မိၢ်မိၢ်န့ၣ်နီၤ အဝဲဟးကွၢ်တၢ်လၢဟံၣ်ပူၤဘျီဒုန့ၣ် လၢအဟံၣ်ပူၤအံၤန့ၣ် အိၣ်ဝဲထဲဖးကမူၣ်ဟီၣ်ခိၣ်ကမူၣ်လဲၤလဲၤလီၤ. အဝဲဟးဃုကိးဝဲဒၣ်မိၢ်, မိၢ်ဧၢ. ဖဲန့ၣ်ဆၢကတီၢ်န့ၣ်နီၤ, မိၢ်မိၢ်အမိၢ်န့ၣ် အိၣ်လၢအကစၢ်ဒၢးပူၤဘျီဒုန့ၣ် ဟဲဟးထီၣ်ဝဲဒၣ်တနီၤနီၤတရဲၣ်ရဲၣ်. ဖိမုၣ်နီၤ, မိၢ်မိၢ်အိၣ်လၢအံၤဧါ. အ့ အ့ မိၢ်မိၢ်ဧၢ. မ့မ့ၢ်လၢမိၢ်မိၢ်အမိၢ်ဟီဒုန့ၣ်နီၤ, အမဲာ်အနါသ့ၣ်တဖၣ်န့ၣ်သွံးလၢာ်လံနီၤ, အဘီပၤသ့ၣ်တဖၣ်န့ၣ် အဘ့ၣ်သ့ၣ်တဖၣ်လီၤကစိၣ်လီၤကစဲၤလၢာ်လံ, ဒီးအမဲာ်သၣ်သ့ၣ်တဖၣ်န့ၣ် ပှဲၤဝဲဒၣ်ဒီးတၢ်သံသူမီၤကျၢ်ဘျီဒုန့ၣ်နီၤ, မိၢ်မိၢ်အမိၢ်တဂၤအံၤ နံၤကမှံထီၣ်ဝဲဒၣ်ဘျီဒုန့ၣ် စံးဝဲဒၣ်အဖိမုၣ်လၢ ဖိမုၣ်ဧၢ, နဟဲက့ၤတုၤလံဧါ. နကအိၣ်ပှဲၤသီလဲၣ်ဖိမုၣ်. မိၢ်မိၢ်အမိၢ်န့ၣ်နီၤ ပှဲၤဒီးတၢ်နံၤကမှံ တၢ်မဲာ်မုာ်နါစၢဒီး စံးဝဲဒၣ်အဖိမုၣ်ကန့ၣ်ယါဒီး, မိၢ်ဧၢ, တမ့ၢ်ယဟဲက့ၤအိၣ်တသီခံသီတမ့ၢ်ဘၣ်. ယကဟဲက့ၤအိၣ်ဖဲဖဲအံၤလီၤ. ယတဟးလၢၤနီတကၠိၢ်လၢၤဘၣ်. မိၢ်မိၢ်န့ၣ်နီၤ တဲဝဲဒၣ်အမိၢ်ကန့ၣ်ဝံၤလီၤဒုန့ၣ်, အဖိလၢအကၠီၤဃာ်ဝဲဒၣ်လၢအစုလိၤတဂၤအံၤ အဝဲပာ်လီၤက့ၤဝဲဒၣ်လၢသ့ၣ်ဘၣ်လိာ်ယါဒီးနီၤ. မိၢ်မိၢ်န့ၣ် အဝဲပာ်လီၤအဖိလၢ တၢ်ဖီလာ်ဝံၤဘျီဒုန့ၣ်နီၤ, လၢသ့ၣ်ဘၣ်လိာ်ဝံၤဘျီဒုန့ၣ် အဝဲတဲဝဲဒၣ်, ဖိခွါ, တၢ်အံၤနဖံဖံ, တၢ်အံၤနဖံဖံလီၤဖိခွါ. မိၢ်ဧၢ, ယပျံၤ, ယပျံၤမိၢ်. မိၢ်မိၢ်အဖိခွါတဂၤအံၤန့ၣ်နီၤ အတၢ်ထုးဃာ်ဝဲဒၣ်အမိၢ်နံၣ်ထီၣ်နါဘျီဒုန့ၣ် အဝဲပျံၤတၢ်လဲၤလိၤနီၤ. ဖဲဖဲန့ၣ်နီၤ မိၢ်မိၢ်အမိၢ်န့ၣ် လဲၤဝၢ်လီၤဝဲဒၣ်လၢဟံၣ်မဲာ်ညါ အဲၣ်ခန်းမးနီၤ, လၢတၢ်ဆ့ၣ်နီၤအိၣ်ဘှံးအိၣ်သါလီၢ် ပှၤတၢ်တူၢ်လိာ်ပှၤတမှံၤ အိၣ်ဘှံးအိၣ်သါလီၢ်မးနီၤ. တုၤလၢအမိၢ်လဲၤဃီၤဖဲန့ၣ်ဘျီဒုန့ၣ် မိၢ်မိၢ်နၤအံၤသ့ၣ်န့ၣ်နီၤ ကၠီၤထီၣ်ဝဲဒၣ်ဒီးအဖိခွါတဂၤအံၤဘျီဒုန့ၣ် လဲၤပိာ်ဝဲဒၣ်အမိၢ်ခံလၢအဲၣ်ခန်းမးနီၤ, လၢတၢ်တူၢ်လိာ်ပှၤတမှံၤအလီၢ်န့ၣ်ယါဒီး ဖဲန့ၣ်နီၤ မိၢ်မိၢ်အမိၢ်န့ၣ် အဝဲဝၢ်လီၤလၢအဲၣ်ခန်းပူၤဘျီဒုန့ၣ်နီၤ အဝဲလဲၤဝဲဒၣ်လၢပှၤပာ်လီၤဃာ် လ့ၣ်အိၣ်အစ့ၢ်ခိၣ်န့ၣ်မးနီၤ. လ့ၣ်အိၣ်န့ၣ် ဘၣ်တၢ်ရဲၣ်လီၤဃာ်လၢဘံၣ်ဒိၣ်ပူၤတဘ့ၣ်တဘ့ၣ်တဘ့ၣ်. ဘၣ်ဆၣ်သနာ်က့ လ့ၣ်အိၣ်အစ့ၢ် တၢ်ပာ်ထီၣ်လ့ၣ်အိၣ်အလီၢ်တခါအံၤနၤအံၤသ့ၣ်န့ၣ် ဟီၣ်ခိၣ်ကမူၣ်လဲၤလဲၤနီၤ. လ့ၣ်အိၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် အဝဲရဲၣ်လီၤသးတဃူတဖိးလၢၤဘၣ်, လၢမံနီၤတနီၤမံနီၤ လၢဒ့ခံတနီၤဒ့ခံ. ဖဲန့ၣ်နီၤ မိၢ်မိၢ်အမိၢ်န့ၣ် အဝဲဟးဃုဝဲဒၣ်လ့ၣ်တဘ့ၣ်ဘ့ၣ်မးနီၤ လၢလ့ၣ်သ့ၣ်တဖၣ်အံၤအကျါန့ၣ်. ဘျီဒုန့ၣ်နီၤ မိၢ်မိၢ်အမိၢ်န့ၣ် အဝဲဟံးန့ၢ်ဝဲဒၣ်လ့ၣ်လၢလ့ၣ်အိၣ်လ့ၣ်သ့ၣ်တဖၣ်အံၤအကျါတဘ့ၣ်. ဘျီဒုန့ၣ်နီၤ လ့ၣ်တဘ့ၣ်အံၤန့ၣ် ကဲဘုးဝဲဒၣ်ဒီးဟီၣ်ခိၣ်ကမူၣ်အဃိသတးန့ၣ် မိၢ်မိၢ်အမိၢ်န့ၣ် ထိးကၠီဂ့ၤဝဲဒၣ်လ့ၣ်တဘ့ၣ်အံၤဒီး နံၣ်လၢအကူဃာ်ဝဲဒၣ်န့ၣ်မးနီၤ. ဘျီဒုန့ၣ် လ့ၣ်တဘ့ၣ်အံၤန့ၣ် အဝဲဟ့ၣ်လီၤဝဲဒၣ်လၢအလံၤခွါအအိၣ်. ဘျီဒုန့ၣ် တဲဝဲဒၣ် တၢ်လံၤခွါအံၤ ဖးလိာ်ကွဲလ့ၣ်ကးတိမးနီၤ. တၢ်လီၢ်ဃၢၤယမိၢ်ဟ့ၣ်လီၤဝဲဒၣ်ယဖိခွါအလံၤခွါလ့ၣ်တဘ့ၣ်အံၤန့ၣ် အကဲဝဲဒၣ်လ့ၣ်ကးတိလ့ၣ်လၢအပူၤကွံာ်ဖးယံာ်လံမးနီၤ. အကဲဒၣ်ကးတိလ့ၣ်တဘ့ၣ်လၢပနီၢ်ဆံးခါလံယါဒီးနီၤ, ပဖးဘၣ်လၢပနီၢ်ဆံးခါလံ. ကးတိလ့ၣ်ဖိတဘ့ၣ်အံၤန့ၣ် တဲဝဲဒၣ် လီၢ်လံၤဖီဃာ်ဖးဒိၣ်လံ. ဘၣ်ဆၣ်သနာ်က့န့ၣ် အလ့ၣ်ကဘျံးပၤသ့ၣ်တဖၣ်န့ၣ် တညးနီတဘ့ၣ်ဒံးက့ဘၣ်မးနီၤ. ခီပညီန့ၣ် အိၣ်ဒံးဂ့ၤဂ့ၤဝါဝါလီၤယါဒီးနီၤ. ဖိခွါ, ဟံးန့ၢ်လ့ၣ်ကးတိလၢနဖံအိၣ်ဘျီဒုန့ၣ် ဆ့ၣ်နီၤဖးလ့ၣ်ကးတိဖဲဖဲအံၤနီၤ. မ့မ့ၢ်လၢမိၢ်မိၢ်အဖိခွါ အီၤဒုန့ၣ်နီၤ အနၢ်လိၤက့ၤ အကနၣ်အမိၢ်ကလုၢ်က့ၤ ဒ်သိးဒီးအမိၢ်တဲအီၤန့ၣ်နီၤ အဝဲဟံးန့ၢ်ဝဲဒၣ် လ့ၣ်ကးတိတဘ့ၣ်လၢအဖံအိၣ်ဘျီဒုန့ၣ် အဝဲဆ့ၣ်နီၤဖးဝဲဒၣ်လ့ၣ်ဖဲ ပှၤတမှံၤဟဲအိၣ်ဘှံးအိၣ်သါလီၢ်ဖဲအဲၣ်ခန်းန့ၣ်ယါဒီးနီၤ. ဖိမုၣ်, နဟးက့ၤဒၣ်အံၤန့ၣ် နတၢ်ဘံၣ်တၢ်ဘိၣ်သ့ၣ်တဖၣ်ဧါ. ပၢ်ဝဲမိၢ်, ပဟးက့ၤလီၤလၢ လ့ၣ်မ့ၣ်အူအသန့န့ၣ် ပဟးက့ၤငါဒီးကါတခိၣ်, ဘၣ်ဒီးကါတခိၣ်န့ၣ် ကအိၣ်ခိးဘၣ်ဖဲ ဟံၣ်ကရၢၢ်အမဲာ်ညါလီၤဧါသၢမိၢ်. မိၢ်မိၢ်န့ၣ် အဝဲကွၢ်ဝဲဒၣ်အမိၢ်သးပှၢ်တဂၤအံၤ, အမိၢ်သးပှၢ်တဂၤအံၤသးခု သူၣ်ဖှံသးညီ ဘၣ်မနုၤဃိလဲၣ်နီၤ, တၢ်လၢမိၢ်ပၢ်န့ၣ် တဲဝဲဒၣ် ဒ်ဖိသ့ၣ်ထီၣ်ပှၢ်လီၤဖး မ့ၢ်ဟးက့ၤဟးလၢမိၢ်ပၢ်အိၣ်န့ၣ် မိၢ်ပၢ်သ့ၣ်တဖၣ်န့ၣ် သူၣ်ခုသးခု သူၣ်ဖှံသးညီ ကိးဂၤဒဲးလီၤတမ့ၢ်ဧါနီၤ. အဝဲန့ၣ် တမ့ၢ်တၢ်လီၤတိၢ်လီၤဆီဘၣ်မးနီၤ. တၢ်လၢမိၢ်ပၢ်န့ၣ် တၢ်အိၣ်ဖျဲၣ်လီၤဒ်ဖိသ့ၣ်နၤသ့ၣ်ဝံၤလီၤဒုဒီး ဖိသ့ၣ်အဒံးထီၣ်လၢထီၣ်ပှဲၤထီၣ်လီၤဒုန့ၣ် ယူၤနီၤ, နၤယူၤယၤယူၤ. လၢခံကတၢၢ်လီၤဒုး အိၣ်တီၢ်အံၤဝဲဖံတိၢ်နိဖုတိၢ်နိခံဂၤ, မ့ၢ်ဖိသ့ၣ်တဖၣ်အံၤ ကဟဲက့ၤဟးက့ၤဧါ, ကဟဲက့ၤပၢၢ်ထီၣ်ဖဲလဲၣ်တဂၤလဲၣ်, မိၢ်ဒီးပၢ်န့ၣ် ထီဘိန့ၣ် အိၣ်ခိးကွၢ်လၢ်လီၤဘၣ်ဖိခိၣ်လီၤတမ့ၢ်ဧါနီၤ, တဲဝဲဒၣ်န့ၣ်မးနီၤ. အဃိသတးန့ၣ် မိၢ်မိၢ်န့ၣ် ကွၢ်ဝဲဒၣ်အမိၢ်တဂၤမးနီၤ. အဝဲဟးက့ၤဟးဘျီဒုး ဟးက့ၤအိၣ်ဒီးအမိၢ်ဘျီဒုးန့ၣ် အမိၢ်န့ၣ်သူၣ်ခုသးခုနီၤ, သူၣ်ဖှံသးညီ, ဒီးသးပှၢ်နၤအံၤသ့ၣ်န့ၣ် ပာ်ဖျါထီၣ်တၢ်နံၤကမှံ ပာ်ဖျါထီၣ်တၢ်သူၣ်ဆူၣ်သးဂဲၤလၢအဖိဖီခိၣ်လီၤနီၤ. မိၢ်မိၢ်န့ၣ် အဝဲဟးယံၤဒီးအဟံၣ်မးနီၤ, ဟးယံၤဒီးအမိၢ်ပၢ်အံၤန့ၣ် ယံၤဝဲဒၣ်အနံၣ်တဖၣ်နံၣ်လံ. မိၢ်မိၢ်တဂၤ ဆိကမိၣ်ထီၣ်က့ၤဝဲဒၣ်အမိၢ်ဘၣ်အိၣ်တီၢ်လၢလီၢ်ခံန့ၣ် အမဲာ်ထံသ့ၣ်တဖၣ်လီၤနီၤ. ဖဲန့ၣ်နီၤ မိၢ်မိၢ်အမိၢ်သးပှၢ်တဂၤအံၤ အဟူးထီၣ်ဘျီဒုန့ၣ် အကလဲၤလၢဟံၣ်ကရၢၢ်ချၢဘျီဒု ဘၣ်ဒီးကလဲၤကၠီၤန့ၢ်ဝဲဒၣ်အဖိမုၣ်အတၢ်ဘံၣ်တၢ်ဘိၣ်သ့ၣ်ဧါသၢ. ဖဲန့ၣ် မ့မ့ၢ်လၢအဖိမုၣ်မိၢ်မိၢ်ဟီဒုန့ၣ် တဲဝဲဒၣ်အမိၢ်လၢ မိၢ်ဧၢ, အိၣ်ဘှံးအိၣ်သါဟီဧါမိၢ်, နသးပှၢ်လံအိၣ်ဃဲး, ဖိမုၣ်နီၤကလဲၤဒၣ်ဝဲ, ဖိမုၣ်နီၤကလဲၤကၠီၤအံၤဒၣ်ဝဲ. မိၢ်မိၢ်န့ၣ် အဝဲကရီကဒါဟးထီၣ်ဝဲဒၣ်လၢဟံၣ်ကရၢၢ်အချၢမးနီၤ. မိၢ်မိၢ်န့ၣ်နီၤ မဲာ်ထံလၢထီၣ်တအၢၣ်လၢအမဲာ်တကွီၤပူၤသ့ၣ်တဖၣ်န့ၣ်မးနီၤ, အဝဲကရီထိးက့ၤဝဲဒၣ် ထိးခူသူၣ်က့ၤဝဲဒၣ်ဘျီဒုန့ၣ် အဝဲဟဲထီၣ်လၢဟံၣ်ကရၢၢ်ချၢဘျီဒု အဝဲဟးဃုကွၢ်ဝဲဒၣ်ကါတခိၣ်လၢအငါဝဲဒၣ်န့ၣ်မးနီၤ. ဘၣ်ဆၣ်နာ်အဝဲတထံၣ်ကါတခိၣ်န့ၣ်လၢၤဘၣ်. အဝဲထံၣ်ဝဲဒၣ် တၢ်ဘံၣ်တၢ်ဘိၣ်သ့ၣ်တဖၣ်န့ၣ် ဘၣ်တၢ်ပာ်လီၤဃာ်လၢကျဲကပၤမးနီၤ. ဖဲန့ၣ် မိၢ်မိၢ်န့ၣ် ဆိကမိၣ်ထီၣ်ဝဲဒၣ် အိ ကါကစၢ်အံၤ ခီဖျိလၢယစ့ပာ်စ့ ယဟ့ၣ်လီၤပာ်စ့ဝံၤလံအဃိသတးန့ၣ် ဟဲဆှၢတၢ်တုၤတထံၣ်ဃီန့ၣ် အိၣ်ခိးတၢ်မးတချုးဘၣ်မးနီၤ. ဟဲကၠီၤစၢၤတၢ်ဘံၣ်တၢ်ဘိၣ်သ့ၣ်မးတချုးဘၣ်. ပာ်လီၤတၢ်ဘံၣ်တၢ်ဘိၣ်လၢကျဲကပၤဘျီဒုန့ၣ် ကရီက့ၤညါ. မိၢ်မိၢ်န့ၣ် အဝဲဆိကမိၣ်ထီၣ်ဝဲဒၣ်ကါန့ၣ်နီၤ. မ့ၢ်ကါကစၢ်တဂၤအံၤမ့ၢ်ကါလဲၣ်ဟီလဲၣ်. မိၢ်မိၢ်န့ၣ် အဝဲကဒိးထီၣ်တၢ်ဘျီ အဝဲကဒိးထီၣ်တၢ်ကါန့ၣ်ဘျီဒုန့ၣ်နီၤ, မိၢ်မိၢ်န့ၣ် ဝံထီၣ်ဝဲဒၣ်အတၢ်ဘိၣ်တၢ်စၢၤသ့ၣ်တဖၣ်အံၤဧါဒီး တၢ်လၢမိၢ်မိၢ်န့ၣ် အဒီပုၢ်ဝဲၢ်အိၣ်နွံဂၤ, မ့မ့ၢ်လၢမိၢ်မိၢ်အဖုဟီဒုန့ၣ် တဲဝဲဒၣ် လၢကီၤလၤဝါသ့ၣ်ဟဲနုာ်လီၤပၢဝဲဒၣ် ပယီၤကီၢ်အစိၤခါန့ၣ်မးနီၤ. ဖဲန့ၣ်အဖုန့ၣ် အမၤဘၣ်တၢ်မၤလၢကီၤလၤဝါ ကိးဝဲဒၣ် ဝန်ထောင်မင်း ဒု ပကတဲယါလဲၣ်နီၤ, ကီၤလၤဝါသုးခိၣ်အဖီလာ်ယါဒီး အဝဲအဖုန့ၣ်မးနီၤ မၤဘၣ်တၢ်မၤလၢ လီၤဘၣ်မူဒါလၢကီၤလၤဝါသုးခိၣ်အဖီလာ်ညါနီၤ. ခီပညီန့ၣ် အိၣ်ဖဲခံဂၤတဂၤယါဒီးနီၤ မ့ၢ်ဘၣ်တဲန့ၣ် တုၤလၢကီၢ်ပယီၤကီၢ်ပူၤတၢ်သဘျ့န့ၢ်ဘျီဒုန့ၣ်နီၤ, မ့မ့ၢ်လၢမိၢ်မိၢ်အပၢ်ဟီဒုန့ၣ် ခီဖျိလၢအဖုမဲာ်သၣ်အဃိမးနီၤ, အဖုန့ၣ်ဒၣ်ကဲဝဲဒၣ် ကီၤလၤဝါခိၣ်အဖီလာ်လီၤမ့ၢ်ဧါနီၤ. အဃိသတးန့ၣ်န့ၣ် မိၢ်မိၢ်အပၢ်န့ၣ်နီၤ ခီဖျိလၢအဖုအမဲာ်သၣ်အဃိမးနီၤ, အဖုမဲာ်သၣ်အဃိန့ၣ် န့ၢ်ဘၣ်ဝဲဒၣ် အလီၢ်လၤအလီၢ်ကျဲတၢ်ဖံးတၢ်မၤလီၢ်သ့ၣ် ဖးထီတဂၤဖိညါက့နီၤ. မိၢ်မိၢ်အပၢ်န့ၣ် တဲဝဲဒၣ်စိၤဆၢကတီၢ်ဖဲန့ၣ်အခါန့ၣ် အဝဲနုာ်လီၤမၤတၢ်မၤလၢ Socialist အပၣ်တံၣ်မးနီၤ. ဖဲန့ၣ်အခါန့ၣ် မိၢ်မိၢ်အပၢ်န့ၣ် ကဲဘၣ်ဝဲဒၣ် Socialist ပၣ်တံၣ်အခိၣ်တဂၤက့ တဲဝဲဒၣ်. မ့မ့ၢ်လၢမိၢ်မိၢ်အမိၢ်ဟီဒုန့ၣ် တဲဝဲဒၣ် စိၤဆၢကတီၢ်ဖဲန့ၣ်အခါန့ၣ် မိၢ်မိၢ်အမိၢ်န့ၣ်နီၤ မ့ၢ်ပိာ်မုၣ်တဂၤလၢဒိၣ်တၢ်ဂ့ၤ ဒီးအကလုၢ်အီၤဒီးမုာ်မးနီၤ, အဂဲၤကလုၢ်အီၤဒီးဂ့ၤ ဂဲၤကလုၢ်အီၤဒီးသ့မးနီၤ. ဖဲတၢ်တခွဲၣ်တကွၢ်ဖဲဟီၣ်ကဝီၤတပဲၢ်တပၣ်န့ၣ်နီၤ, ပှၤတသ့ၣ်ညါမိၢ်မိၢ်အမိၢ်အံၤ တအိၣ်နီတဂၤဘၣ်, ပှၤတသ့ၣ်ညါအီၤဘၣ်န့ၣ် တအိၣ်နီတဂၤဘၣ်. အကဲဝဲဒၣ်အငြိမင်းသမီးမုၣ်မးနီၤ. မိၢ်မိၢ်အမိၢ်န့ၣ် ကဲဝဲဒၣ်အငြိမင်းသမီးမုၣ်ဖးဒိၣ်တဂၤညါနီၤ. တၢ်လၢအငြိမင်းသမီးမုၣ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်နသုသ့ၣ်ညါကိးဂၤဒဲးက့ဧါနီၤ, ယဆိကမိၣ်တနီၤဒုကသ့ၣ်ညါ တနီၤဒုတသ့ၣ်ညါဘၣ်အဃိန့ၣ်, တၢ်လၢအငြိမင်းသမီးမုၣ်န့ၣ် ကဲဝဲဒၣ်ပှၤဂဲၤကလံၣ်စၢ် မင်းသမီးသ့ၣ်တဖၣ်န့ၣ်မးနီၤ. ပှၤဂဲၤကလံၣ်စၢ် ပှၤသးဝံၣ်ဒၣ်, စိၤဖဲန့ၣ်အခါန့ၣ် တထံၣ် microphone သ့ၣ်နၤသ့ၣ်တအိၣ်ဒံးဘၣ်မးနီၤ. အဝဲသ့ၣ်ဘၣ်သးဝံၣ်ဝဲဒၣ်ဒီးအကလုၢ် ကလုၢ်သီၣ်ကဘၣ်ဒိၣ်ယံမးနီၤ. စိၤဆၢကတီၢ်ဖဲန့ၣ် မ့ၢ်ကဲမင်းသမီးမုၣ်န့ၣ်နီၤ, နကလုၢ်သီၣ်ဆံးအီၤဒီးတန့ၢ်ဘၣ်, နကလုၢ်အီၤဒီးသီၣ်ကဘၣ်ဒိၣ်ကဘၣ်မုာ်, နဂဲၤကလံၣ်အီၤဒီးကဘၣ်က့ၣ်ကွီၤဒီးမးနီၤ. စိၤဆၢကတီၢ်ဖဲန့ၣ်အခါန့ၣ် နဂဲၤကလံၣ်သ့တစဲးတမှဲးဖိ ဒ်သိးအဆၢကတီၢ်ခါအံၤ နကလဲၤကဲမင်းသမီးမုၣ် နကဲတန့ၢ်ဘၣ်နီၤ. မ့မ့ၢ်လၢစိၤဆၢကတီၢ်ခါအံၤန့ၣ် တဲဝဲဒၣ်ပှၤဂဲၤကလံၣ်သ့ထီၣ်တစဲးတမှဲး အစုဆိၣ်တဘၢ သ့ၣ်ကုာ်သ့ၣ်ကျီနၤအံၤသ့ၣ်န့ၣ် ကဲထီၣ်ဘၣ်မင်းသမီးခိၣ်ဧါမးနီၤ, ကဲထီၣ်ဘၣ်စၢ်မင်းသားခိၣ်ဧါ. မ မ့မ့ၢ်စိၤဆၢကတီၢ်လၢ တဲဝဲဒၣ်ဖဲ ကီၢ်ပယီၤတန့ၢ်လွတ်လပ်ရေးဒံးဘၣ် စိၤဆၢကတီၢ်ဖဲန့ၣ်ခါဒုး နဂဲၤကလံၣ်သ့တစဲးတမှဲးဒုး မတဂၤမးတပာ်ထီၣ်နၤလၢ မင်းသမီးမုၣ်မင်းသားဘၣ်နီၤ. နကဘၣ်ဂဲၤကလံၣ်ညါန့ၣ် က့ၢ်ကွီၤဒီးမး နကဲဘၣ်မင်းသမီးမုၣ်လီၤနီၤ, မင်းသားသ့ၣ်လီၤ တဲဝဲဒၣ်မးနီၤ. အဃိန့ၣ် မိၢ်မိၢ်အမိၢ်န့ၣ်မးနီၤ, အဝဲကဲတ့ၢ်ဝဲဒၣ်မင်းသမီးမုၣ်ဖးဒိၣ်တဂၤညါနီၤ. စိၤဆၢကတီၢ်ဖဲန့ၣ်အခါန့ၣ် မိၢ်မိၢ်အပၢ်အီၤဒီး အကဲဝဲဒၣ်ပၣ်တံၣ်အခိၣ်မးနီၤ, Socialist Party အခိၣ်, မ့မ့ၢ်လၢအမိၢ်အီၤဒီး ကဲပၠးမင်းသမီးမုၣ်လၢအမံၤဒိၣ်တဂၤက့နီၤ. အဃိသတးန့ၣ် စိၤဆၢကတီၢ်ဖဲန့ၣ်အခါန့ၣ် မိၢ်မိၢ်သ့ၣ်အမိၢ်အပၢ် အဝဲသ့ၣ်ဒီပုၢ်ဒီဝဲၢ် အဝဲသ့ၣ်အ family ဟံၣ်ဖိဃီဖိန့ၣ် အိၣ်ဘၣ်အီၣ်ဘၣ်ကူဘၣ်ကၤဘၣ်ဂ့ၤဂ့ၤဝါဝါလီၤ. မ့မ့ၢ်လၢအပၢ်အီၤဒုန့ၣ် လၢတၢ်ဖံးတၢ်မၤအဂ့ၢ်ဧါမးနီၤ, တၢ်အိၣ်ဖှိၣ်ဧါ မ့ၢ်မနုၤဒ်လဲၣ်န့ၣ် အဘၣ်ဟးထီၣ်လၢတၢ်ချၢမးမးလီၤနီၤ, အဘၣ်လဲၤဘၣ်က့ၤတၢ်မးမး. ပှၤလၢကွၢ်အဝဲသ့ၣ်ဘူးဘူးဟီဒုန့ၣ် အိၣ်ဝဲဒၣ်အမိၢ်န့ၣ်နီၤ, အမိၢ်န့ၣ်ကွၢ်ဒိၣ်ထီၣ်အဝဲသ့ၣ်လၢဘူးဘူးလီၤယါဒီးနီၤ. မ့မ့ၢ်လၢပၢ်ဒု လၢတၢ်ဖံးတၢ်မၤအဃိန့ၣ် တချုးတဒါဘၣ် ဟးလီၤမၢ်ခံသီသၢသီဝံၤ မၢ်ဟးက့ၤတုၤလၢဟံၣ်တဘျီ, တဘျီတခီၣ်န့ၣ် လီၤမၢ်ဒီနွံ, တဘျီတခီၣ်န့ၣ် လီၤမၢ်ဒီလါ မၢ်ဟးက့ၤတုၤလၢဟံၣ်တဘျီဘျီ. အပၢ်မ့ၢ်ဟးက့ၤန့ၣ် ဟးက့ၤကၠီၤန့ၢ်အဝဲသ့ၣ် ကိၣ်ဖိနီဖိ တၢ်လိာ်ကွဲဖိမနုၤဖိသ့ၣ်က့နီၤ. ဝ့ၢ်လၢမိၢ်မိၢ်သ့ၣ်အိၣ်တဖျၢၣ်အံၤန့ၣ် တဲဒၣ် အတၢ်လီၢ်တၢ်ကျဲန့ၣ် တမ့ၢ်လၢကစၢၢ်က့ဘၣ်, တမ့ၢ်တၢ်ပၢၤခိၣ်က့ဘၣ်, အတၢ်န့ၣ် ဖဲတၢ်ဘၢၣ်စၢၤန့ၣ်ယါဒီးနီၤ. ဘျီဒုန့ၣ်လၢအဝဲသ့ၣ်ဝ့ၢ်အကပၤန့ၣ် အိၣ်ဝဲဒၣ်ဒီးတၢ်လူၢ်တလူၢ်, တၢ်လူၢ်နၤသ့ၣ်န့ၣ် တမ့ၢ်လၢတၢ်လူၢ်ဖးထီက့ဘၣ်နီၤ. တၢ်လူၢ်လၢအပၢၤအီၤဒီးအိၣ်တနီၤက့, အတပၢၤဘၣ်အီၤဒီးအိၣ်က့. တၢ်လူၢ်တလူၢ်အံၤကဲဒၣ်တၢ်လူၢ်ဖးလဲၢ်ညါနီၤ. အလူၢ်နၤသ့ၣ်န့ၣ် လူၢ်ဖးဒိၣ်ဖးလဲၢ်ညါန့ၣ်န့ၣ်ဧါ. ဖဲတၢ်လူၢ်တလူၢ်အံၤအဖီခိၣ်န့ၣ် တဲဝဲဒၣ် စိၤလၢညါန့ၣ်နီၤ ကိၤလၤဝါသ့ၣ်ဟဲပၢဝဲဒၣ်ကီၢ်ပယီၤအစိၤခါန့ၣ် အဝဲသ့ၣ်တ့ထီၣ်ဃာ်ဝဲဒၣ် အဟံၣ်အဃီသ့ၣ်အရူသ့ၣ်ယါဒီးနီၤ, တဲဒၣ်လၢကိၤလိၤနံၤကိၤလၤဝါစိၤခါန့ၣ်မးနီၤ. ဟံၣ်သ့ၣ်တဖျၢၣ်ဖျၢၣ်ဖးဒိၣ်နီၤ, ကိၤလၤဝါသ့ၣ်တ့ထီၣ်ဃာ်ဝဲဒၣ်အရူဧါ မ့ၢ်ပှၤသုးဖိအိၣ်အလီၢ်ဧါမနုၤဒု ဟံၣ်သ့ၣ်တဖၣ်န့ၣ် တုၤလၢခဲအံၤနၤဂ့ၤသ့ၣ်န့ၣ် အိၣ်ဒံးနီၤ တဲဝဲဒၣ်. မိၢ်မိၢ်အပၢ်န့ၣ် အဝဲပှ့ၤန့ၢ်ဝဲဒၣ် ကရၢၢ်တဘ့ၣ်ယါဒီးနီၤ, ဖဲတၢ်လူၢ်ပှၤကိးဝဲဒၣ်ကိၤလၤဝါလူၢ်ယါဒီးနီၤ. ဖဲန့ၣ်ခါဒၣ်လၢစိၤလၢအဝဲသ့ၣ်ဖုခံခါန့ၣ်ဟီဒုန့ၣ် ကိၤလၤဝါသ့ၣ်ဟဲအိၣ်ဟဲတ့ထီၣ်ရူ ဟဲတ့ထီၣ်အဟံၣ်ဃီဖဲန့ၣ်မးနီၤ. လၢခံဘျီဒုတုၤလၢ န့ၢ်လွတ်လပ်ရေးဘျီဒုန့ၣ်နီၤ, န့ၢ်ဝဲဒၣ်တၢ်သဘျ့ဘျီဒုန့ၣ် မိၢ်မိၢ်အပၢ်န့ၣ် မိၢ်မိၢ်အဖုန့ၣ် ပှ့ၤဃာ်ဝဲဒၣ် တၢ်လီၢ်ဖဲဖဲန့ၣ်တက့ၢ်ယါဒီးနီၤ, န့ၢ်ဝဲဒၣ်ကရၢၢ်တဖျၢၣ်ဒီးဟံၣ်ဖးဒိၣ်တဖျၢၣ်ယါဒီး မိၢ်မိၢ်သ့ၣ်အနီၢ်ဆံးခါန့ၣ်နီၤ အဝဲသ့ၣ်လိာ်ကွဲဖဲကရၢၢ်တဖျၢၣ်န့ၣ်ပူၤဒီး ဒိၣ်ထီၣ်ဝဲဒၣ်ဖဲဟံၣ်တဖျၢၣ်န့ၣ်ပူၤန့ၣ်နီၤ, လၢအဝဲသ့ၣ်ဟံၣ်ကရၢၢ်တဖျၢၣ်အံၤအမဲာ်ညါမးနီၤ, လၢကရၢၢ်အမဲာ်ညါန့ၣ် အဝဲသ့ၣ်ကျးလီၤဃာ်ဝဲဒၣ်ဒီး မောင်ဖေမးနီၤ, အခီပညီန့ၣ် ကရၢၢ်အမံၤလၢ မောင်ဖေ, အဃိသတးန့ၣ် ပှၤအါဂၤန့ၣ် ကိးဝဲဒၣ်လၢကရၢၢ်တဖျၢၣ်အံၤန့ၣ် မောင်ဖေအကရၢၢ်မးနီၤ. နမ့ၢ်ယၢၤထီၣ်လၢ မောင်ဖေအကရၢၢ်န့ၣ် ဖဲဝ့ၢ်တဖျၢၣ်န့ၣ်ပူၤန့ၣ် ပှၤတသ့ၣ်ညါဘၣ်တအိၣ်ဘၣ်နီၤ. တၢ်လီၢ်လၢအဖုပှ့ၤဃာ်ဝဲဒၣ် ဟံၣ်ကရၢၢ်လၢအဖုပှ့ၤဃာ်ဝဲဒၣ်အံၤန့ၣ်နီၤ တမ့ၢ်ကလီကလးဘၣ်. စိၤဆၢကတီၢ်ဖဲန့ၣ်အခါန့ၣ် အကဲဝဲဒၣ်ကိၤလၤဝါသုးခိၣ်နီၤ, ကိၤလၤဝါခိၣ်နၢ် ခိၣ်ဒိၣ်နၢ်လဲၢ်သ့ၣ်မးနီၤ, မ့ၢ်ဘျီဒုန့ၣ် ပှၤတၢ်အိၣ်တၢ်ယၢၤသထ့သ့ၣ်နၤသ့ၣ် အိၣ်အလီၢ်လီၤမးနီၤ. ပှၤပတီၢ်မုၢ်ဖိကလီကလးမးန့ၣ် ဟဲပှ့ၤအိၣ်တန့ၢ်ဘၣ်ယါဒီးနီၤ, တၢ်လီၢ်ဝဲန့ၣ် ကဲဒၣ် VIP မးနီၤ, ကိးဝဲဒၣ် VIP အလီၢ်အကျဲ, ပှၤဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤ ပှၤခိၣ်ပှၤနၢ်သ့ၣ်တဖၣ် အယၤကွဲးယါဒီး မ့ၢ်ဘၣ်တဲနီၤ အကဝီၤဒ့ယါဒီး မိၢ်မိၢ်သ့ၣ်အဟံၣ်န့ၣ် ဘၣ်တၢ်တ့ထီၣ်ဃာ်အီၤဒီး အဖီလာ်ဟီဒုန့ၣ် ကဲဝဲဒၣ်အိၣ်မးနီၤ, တ့ထီၣ်ဝဲဒၣ်ဒီးဘံလၢ်မံၤ ဆီထီၣ်ဝဲဒၣ်ဒီးအိၣ်, မ့မ့ၢ်လၢအဖီခိၣ်တကထြၢဟီဒုန့ၣ် ဘၣ်တၢ်တ့ထီၣ်ဃာ်အီၤဒီးသ့ၣ်ဘၣ်သ့ၣ်ယါဒီးနီၤ, မ့ၢ်ဘျီဒုန့ၣ် ဘၣ်တၢ်ဖူသူထီၣ်အီၤဒီးလ့ၣ်နီၣ်အသိ ဟံၣ်တဖျၢၣ်အံၤန့ၣ် ဟံၣ်ခံကထြၢဘၣ်ဆၣ်သနာ်က့န့ၣ် တဲဝဲဒၣ် ကဲဝဲဒၣ်ဟံၣ်ဖးဒိၣ်တဖျၢၣ်ညါနီၤ. လၢအဖီခိၣ်တကထြၢန့ၣ် ပှၤမံလီၢ်မံန့ၣ်မးနီၤ ဒၢးကိးပူၤန့ၣ် အိၣ်ဝဲဒၣ်ဃိးဖျၢၣ်ညါတဲဒၣ် အိၣ်ဝဲဒၣ်ဃိးခါ. လၢဟံၣ်ဖီလာ်တကထြၢနာ်က့သ့ၣ်န့ၣ်နီၤ ပှၤမံလီၢ်မံန့ၣ် အိၣ်ဝဲဒၣ်ဃိးခါက့နီၤ. မ့ၢ်ဘျီဒုန့ၣ် မ့မ့ၢ်လၢဟံၣ်အခၢၣ်သးန့ၣ် အိၣ်ဝဲဒၣ်ဒီးအဲၣ်ခါမးနီၤ ခီပညီန့ၣ် ပှၤပာ်လီၤဃာ်ဝဲဒၣ်ဒီး sofa လၢ sofa အမဲာ်ညါဟီဒုန့ၣ် လၢ sofa အခၢၣ်သးဟီဒုန့ၣ် အိၣ်ဝဲဒၣ်ဒီးစပွဲခုံဒီးသ့ၣ်ဘၣ်တၢ် တ့ဃာ်အီၤဒီးအဖီသ့ၣ်နၤသ့ၣ်န့ၣ်နီၤ, ဘၣ်တၢ်ဖှူဃာ်ဒီးကသံၣ်ဘီက့ၤကလာ်တဲဝဲဒၣ်. မ့မ့ၢ်လၢဃီဟီဒုန့ၣ်နီၤ ဘၣ်တၢ်မၤဃံမၤလၤဃာ်အီၤဒီးလၢၢ်သ့ၣ်နၤသ့ၣ်မ့ၢ်နီၤ, ခီပညီန့ၣ်ဒီးသ့ၣ်ဘျီဒုန့ၣ် ဘၣ်တၢ်ထီထီၣ်ဃာ်ဒီးလၢၢ်အိၣ်ဒီးအဖီသ့ၣ်တဖၣ်န့ၣ်, တဲဒၣ်ဟံၣ်တဖျၢၣ်အံၤန့ၣ် ဖျါလီၤဘီလီၤမုၢ် တုၤလၢခါအံၤမးန့ၣ်နီၤ ဖျါလီၤဘီလီၤမုၢ်ဒံး တဲဝဲဒၣ်. မိၢ်မိၢ်အပၢ်န့ၣ် အမံၤလၢအတံၤမီၣ်ဖ့မ့ၢ်နီၤ, ကၠိၤဆၢကတီၢ်ဖဲန့ၣ်အခါန့ၣ် တဲဒၣ်ပှၤလၢတသ့ၣ်ညါအီၤဘၣ်တအိၣ်နီတဂၤဘၣ်. မ့မ့ၢ်လၢမိၢ်မိၢ်အမိၢ်ဟီဒုန့ၣ် ပှၤကိးဝဲဒၣ်လၢတဘ့ၣ်ဒၣ် မြင့်မြင့်နီ မ့ၢ်နီၤ, ခီပညီန့ၣ် မင်းသမီးမုၣ်အမံၤဧါဒီး မ့မ့ၢ်လၢအမိၢ်အမံၤနီၢ်ကီၢ်ဟီဒုန့ၣ် ပှၤကိးဝဲဒၣ်လၢ ရတနာမြင့် မ့ၢ်နီၤ. မ့မ့ၢ်လၢအဝဲကဲမင်းသမီး အဝဲဂဲၤကလံၣ်စၢ်အဆၢကတီၢ်န့ၣ်ဟီဒုန့ၣ် အဝဲကိးလီၤဝဲဒၣ်အမံၤလၢ တဘ့ၣ်ဒၣ် မြင့်မြင့်လေး မ့ၢ်နီၤ. မ့မ့ၢ်အခါအံၤဟီဒုန့ၣ် တဲဝဲဒၣ်လၢအဝဲသ့ၣ်အိၣ်ဝ့ၢ်တဖျၢၣ်အံၤပူၤန့ၣ် မြင့်မြင့်လေး အိၣ်ခံဂၤ, မ့မ့ၢ်လၢမီၤထူစဲၣ်ကစၢ် မြင့်မြင့်လေး ဟီဒုန့ၣ် ပှၤကိးဝဲဒၣ်လၢမီၤထူကစၢ် မြင့်မြင့်လေး, မ့မ့ၢ်လၢမိၢ်မိၢ်အမိၢ် မင်းသမီးမုၣ် ဟီဒုန့ၣ် ပှၤကိးဝဲဒၣ်လၢ တဘ့ၣ်ဒၣ် မြင့်မြင့်လေး နီၤ. ခီပညီန့ၣ် ပှၤလၢအမၤစံးဘှါယ့နီၤ အိၣ်ဒီးအမီၤထူယိၣ်တဂၤန့ၣ်ဟီဒုန့ၣ် ပှၤကိးဝဲဒၣ်လၢ မီၤထူကစၢ် မြင့်မြင့်လေး ယၤဒီးနီၤ. မ့မ့ၢ်လၢ မိၢ်မိၢ်အမိၢ် မင်းသမီးမုၣ် ဟီဒုန့ၣ် ပှၤကိးဝဲဒၣ်လၢ တဘ့ၣ်ဒၣ် မြင့်မြင့်လေး နီၤ. ဒီပုၢ်ဝဲၢ်သ့ၣ်ဧၢ, မ့ၢ်နသုနၢ်ပၢၢ်စဲးကဲဧါနီၤ. ကဲ ပကစးလဲၤလၢပတၢ်တဲနီၤ. မိၢ်မိၢ်န့ၣ် အဒီပုၢ်ဝဲၢ်အိၣ်ဝဲဒၣ်နွံဂၤ, အပိာ်ခွါန့ၣ်သၢဂၤ, ဒီးအပိာ်မုၣ်န့ၣ်လွံၢ်ဂၤယၤဒီးနီၤ, ဒီးမိၢ်မိၢ်တဂၤန့ၣ်လွံၢ်ဂၤယၤဒီး မ့မ့ၢ်လၢမိၢ်မိၢ်အဖီခိၣ်ဟီဒုန့ၣ် အကၠီအိၣ်သၢဂၤ, တဂၤဒီးတဂၤန့ၣ် အဝဲသ့ၣ်အဘၢၣ်စၢၤ ကအိၣ်တနံၣ်ခံနံၣ် တနံၣ်ခံနံၣ်ယၤန့ၣ်လီၤနီၤ. မ့မ့ၢ်လၢမိၢ်မိၢ်အဖီလာ်ဟီဒုန့ၣ် တဲဝဲဒၣ် အဒ့မုၣ်အိၣ်သၢဂၤ, မ့မ့ၢ်လၢအသဒါကတၢၢ်တဂၤဟီဒုန့ၣ် အသးနံၣ်အဘၢၣ်စၢၤယံာ်လိာ်သးဒီးအီၤ အနံၣ် 10 ညါနီၤ. မ့မ့ၢ်အခါအံၤန့ၣ်နီၤ မိၢ်မိၢ်အဒီပုၢ်ဝဲၢ်သ့ၣ်တဖၣ်န့ၣ်နီၤ တဂၤလၢဟံၣ်ဃီ, တဂၤလၢဖိမါ, တဂၤလၢတၢ်ဖံးတၢ်မၤဒီး အဝဲသ့ၣ်လီၤမုၢ်လီၤဖးလၢာ်လံနီၤ. မ့မ့ၢ်လၢညါခါဒီး အဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်အံၤန့ၣ် ဂဲၤလိာ်ကွဲဝဲဒၣ်ဖဲဟံၣ်ကရၢၢ်ဖးဒိၣ်တဖျၢၣ်အံၤပူၤမ့ၢ်နီၤ. မံအီၤဒီးဒ်သိးသိး အီၣ်အီၤဒီးဒ်သိးသိး, အဝဲသ့ၣ်သူၣ်ခုသးခုသူၣ်ဖှံသးညီဘၣ်ဝဲဒၣ်ဖဲဟံၣ်တဖျၢၣ်, ဟံၣ်ကရၢၢ်တဖျၢၣ်အံၤပူၤအံၤဒ်သိးသိးလီၤယၤဒီးနီၤ. ဘၣ်ဆၣ်သနာ်က့ မ့မ့ၢ်အခါအံၤဟီဒုန့ၣ် ကဲထီၣ်က့ၤဝဲဒၣ်ကၢ်သိးဒီးတၢ်မံမီၢ်လီၤ. မိၢ်မိၢ်န့ၣ်နီၤ ဟးက့ၤဝံဟးက့ၤကၠီဝဲဒၣ်အတၢ်ဘံၣ်တၢ်ဘိၣ်သ့ၣ်တဖၣ်အံၤဘျီဒုန့ၣ် ပာ်လီၤဝဲဒၣ်အတၢ်ဘံၣ်တၢ်ဘိၣ်သ့ၣ်တဖၣ်အံၤလၢ အခန်းတဖျၢၣ်အပူၤ. မိၢ်မိၢ်သ့ၣ်န့ၣ် အဝဲသ့ၣ်ဃုထၢဝဲဒၣ် လၢဟံၣ်ဖီလာ်တကထြၢအခန်းတဖျၢၣ်ဘျီဒုန့ၣ်နီၤ အဝဲသ့ၣ် ဒီဖိမိၢ်ခံဂၤန့ၣ် မံဝဲဒၣ်ဖဲန့ၣ် အခန်းတဖျၢၣ်အံၤန့ၣ် ဘၣ်တၢ်ခးတံၢ်ဃာ်အသိးမ့ၢ်နီၤ. မိၢ်မိၢ်န့ၣ်ဃ့န့ၢ်ဝဲဒၣ်သိးလၢအမိၢ်အိၣ်ဘျီဒုန့ၣ် အဝဲအိးထီၣ်ဝဲဒၣ် အခန်းတဖျၢၣ်အံၤအသိးယၤဒီး အခန်းတဖျၢၣ်အံၤန့ၣ် အိၣ်ထဲ ဖးကမူၣ်ဒီးကပီၤလူးသ့ၣ်နၤသ့ၣ်လဲၤလဲၤလီၤနီၤ. ဘၣ်ဆၣ်သနာ်က့ မ့မ့ၢ်လၢအခန်းတဖျၢၣ်အံၤ အတၢ်ဖိတၢ်လံၤသ့ၣ်နၤသ့ၣ်ဒုး တဟးဂီၤနီတမံၤဘၣ်. မ့မ့ၢ်လံၤဖိလဲၢ်ဖိန့ၣ် အိၣ်လၢအလီၢ်အကျဲ, ဘံၣ်ဒိၣ်သ့ၣ်နၤသ့ၣ်န့ၣ် အိၣ်လၢကစၢ်လီၢ်ကစၢ်ကျဲခဲလၢာ်လီၤနီၤ. ဖိမုၣ်သ့ၣ်ဧၢ, မုၢ်ကထူၣ်လီၤမုၢ်, သုတၢ်အံၤဒုးသုလီၤဘဲလံသၢ. မိၢ်န့ၣ်နီၤ, အမိၢ်န့ၣ်တဲဝဲဒၣ်ဒ်န့ၣ်ဘျီဒုန့ၣ်, မိၢ်မိၢ်အမိၢ်တဂၤလဲၤဝါလီၤဝဲဒၣ်လၢဖးကပူၤန့ၣ်, မိၢ်မိၢ်နၤဂ့ၤသ့ၣ်န့ၣ် ကိးဝဲဒၣ်အဖိဘျီဒုန့ၣ် အဝဲလဲၤဝါလီၤဝဲဒၣ်လၢဖးကပူၤက့ၤ. မ့မ့ၢ်လၢဖးကပူၤအခိၣ်ဒိးဟီဒုန့ၣ် တဲဒၣ်အဖျိတနီၤဖျိ အသဲၣ်ဖးတနီၤအသဲၣ်ဖးလၢာ်လံ. တၢ်အဝဲသ့ၣ်အဟံၣ်လီၢ်ခံအဖးကပူၤအဟံၣ်ခိၣ်ဒိးန့ၣ် အတ့ဃာ်ဝဲဒၣ်ဒီး တမ့ၢ်ဒ်သိးဒီး သိးပျါသ့ၣ် ဒီးသ့ၣ်လၣ်သ့ၣ်ဒီး အဝဲကဘုၣ်သ့ၣ်နၤသ့ၣ်တမ့ၢ်ဘၣ်မ့ၢ်နီၤ. ကၠိဖဲန့ၣ်ခါန့ၣ် အဝဲသ့ၣ်တ့ဝဲဒၣ်အဟံၣ်ခိၣ်ဒိးန့ၣ်ဒီး အိၣ်လၢအကၠီသ့ၣ်တဖၣ်န့ၣ်မ့ၢ်နီၤ, တက့တက့တက့ဂၤန့ၣ်န့ၣ် အဝဲသ့ၣ်ရဲၣ်လီၤဝဲဒၣ်တဘ့ၣ်ဒီးတဘ့ၣ်န့ၣ် ဒုးဒုးဖိလီၤန့ၣ်ဧါနီၤ. တၢ်သ့ၣ်တဖၣ်န့ၣ်ကျၢၤမးနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ. တုၤဒၣ်လဲာ်လၢအိၣ်က့သ့ၣ်တဖၣ်န့ၣ် ဖျိအသဲၣ်ဖးတနီၤအသဲၣ်ဖးန့ၣ် ဟံၣ်တဖျၢၣ်အံၤန့ၣ် အဘၢၣ်စၢၤအနံၣ်အသးနံၣ်ဖးယံာ်ညါလံနီၤ. ဖဲန့ၣ် မိၢ်မိၢ်အမိၢ်န့ၣ်နီၤ ဝါလီၤလၢဖးကပူၤဝံၤဘျီဒုန့ၣ် ဘုးလီၤဝဲဒၣ်မ့ၤ ခွဲးလီၤဝဲဒၣ်မ့ၤယါဒီး မ့ၢ်ဝံၤဘျီဒုန့ၣ် ဖဲဖးကပူၤန့ၣ် အိၣ်ဒီးစပွဲဖိတဖျၢၣ်က့ၤ ခွဲးလီၤဝဲဒၣ်မ့ၤဖိထံဖိဘျီဒုန့ၣ် ပာ်ထီၣ်ဝဲဒၣ်လၢ ဖးကပူၤစပွဲတဖျၢၣ်အလိၤန့ၣ်နီၤ. မ့မ့ၢ်ကသူဟီဒုန့ၣ် တဲဝဲဒၣ် ဖီဃာ်ဝဲဒၣ်ဂီၤတခါသံကၠီၣ်မးနီၤ, ဘျီဒုန့ၣ်ဒီး ညၣ်ဘၢသ့ၣ်နၤသ့ၣ်မးနီၤ, ဒ်သိးပှၤခွဲးဃ့ထီၣ်ဝဲဒၣ်ညၣ်ဒီးမ့ၢ်သၣ်ဒီးတၢ်နၢမူသ့ၣ်နၤသ့ၣ်ယါန့ၣ်နီၤ. အဝဲကၠီၣ်ဃာ်ဝဲဒၣ်ဂီၤတခါသံကၠီၣ်အံၤနၤအံၤသ့ၣ်န့ၣ် တဲဝဲဒၣ် လီၤဂာ်ကၢ်သိးဒီးတပၣ်ဒီးသိဘၣ်နီၤ, လီၤဂာ်ကၢ်သိးဒီးပှၤကၠီၣ်ထီၣ်ဒီးထံ ဒီးသိဟီဒုန့ၣ် လူလီၤဝဲဒၣ်တစဲးဖိလီၤကန့ၣ်. မ့မ့ၢ်လၢမိၢ်မိၢ်အဖိဟီဒုန့ၣ် အတၢ်တဲဝဲဒၣ်အကွၢ်ဃီၤ မ့ၤစပွဲခိၣ်မ့ၤဝါအံၤဘျီဒုန့ၣ် တဲထီၣ်ဝဲဒၣ်လၢ ဟ ကသူတဝံၣ်နီတစဲးဒီးမိၢ်, ယအီၣ်တကဲဘၣ်, ယတဘၣ်သးအီၣ်ဘၣ်. မိၢ်မိၢ်အဖိခွါန့ၣ်နီၤ ဆဲးကၠူထီၣ်အနီၤဘျီဒုန့ၣ် ကွၢ်ဝဲဒၣ်ကသူသ့ၣ်တဖၣ်အံၤဘျီဒုန့ၣ် တဲထီၣ်ဝဲဒၣ်ကန့ၣ်နီၤ ဒ်အမ့ၢ်ဖိသၣ်တဂၤအသိးဒီး တဲဝဲဒၣ်တၢ်လၢအသးပူၤအိၣ်သ့ၣ်တဖၣ်န့ၣ်နီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် တဲက့ၤဝဲဒၣ်အဖိလၢ ဖိခွါဧၢ, အီၣ်နီတစဲးဖိနီၤ. မ့မ့ၢ်လၢအဖိဟီဒုန့ၣ်နီၤ တဘၣ်သးအီၣ်ဘၣ်နၤအံၤသ့ၣ် ခီဖျိလၢအမိၢ်တဲအီၤအဃိသတးန့ၣ် အဝဲဟံးန့ၢ်ဝဲဒၣ်ဂီၤတခါသၣ်အကၠီၣ်သ့ၣ်တဖၣ်န့ၣ်မးနီၤ, အဝဲအီၣ်ဝဲဒၣ်ဂီၤတခါသၣ်ကၠီၣ်သ့ၣ်တဖၣ်န့ၣ်. ဖဲန့ၣ်နီၤ အဖံန့ၣ်ကွၢ်ဝဲဒၣ်အလံၤဘျီဒုန့ၣ် တဲထီၣ်ဝဲဒၣ်လၢ တၢ်လံၤခွါ နကအီၣ်ဘၣ်သးမနုၤဒ်လဲၣ် ခဲမဟါန့ၣ် ဖံဖံကဖီဒုးအီၣ်နၤဒၣ်ဝဲ. မ့မ့ၢ်လၢအလံၤခွါဒုန့ၣ် ကွၢ်ထံကွၢ်ဆးအဖံဘျီဒုန့ၣ် တတဲဆၢဂ့ၤတၢ်နီတဖျၢၣ်လၢၤဘၣ်. မိၢ်မိၢ်န့ၣ်နီၤ လီၤဂာ်ကၢ်သိးဒီး အဝဲနီၣ်ဘၣ်တၢ်တခါဘျီဒုန့ၣ် စံးဝဲဒၣ်အမိၢ်လၢ မိၢ်ဧၢ, တၢ်အီၣ်မ့ၤလီၢ်, တၢ်အီၣ်မ့ၤလီၢ်အခန်းတဖျၢၣ်န့ၣ် နတသူလၢၤဧါ. မိၢ်မိၢ်န့ၣ်စံးဝဲဒၣ်အမိၢ်ကန့ၣ်အဃိန့ၣ်နီၤ မ့မ့ၢ်လၢအမိၢ်ဟီဒုန့ၣ် အမဲာ်အနါဟးဂီၤဘျီဒုန့ၣ်နီၤ အမဲာ်သၣ်လီၤသံဝဲဒၣ်တစဲးဖိ. ဖိမုၣ်ဧၢ, ဟံၣ်တဖျၢၣ်အံၤ မိၢ်မိၢ်အိၣ်တဂၤလီၤ. မိၢ်မိၢ်တဂၤလီၤအဃိသတးန့ၣ် မိၢ်မိၢ်တသူညီတၢ်အီၣ်မ့ၤလီၢ်တလိၣ်န့ၣ်လၢၤဘၣ်. မိၢ်မိၢ်ဖီအီၣ်ဖဲအံၤဝံၤဒီး မိၢ်မိၢ်အီၣ်လိာ်ညီဖဲဖဲအံၤ တၢ်တဂၤလီၤအံၤဖိမုၣ်ဧၢ, မိၢ်မိၢ်တအဲၣ်ဒိးမၤပံာ်ပူၤစံးစိးထီၣ်လၢၤဘၣ်မး. မိၢ်မိၢ်န့ၣ်နီၤ အဝဲဆိကမိၣ်ထီၣ်ဝဲဒၣ်လၢ ယမိၢ်တဂၤအံၤ မ့ၢ်မိၢ်တဂၤလၢ အစည်းကမ်းဒိၣ်မးနီၤ, အစည်းကမ်းဃံးဒိၣ်မး. စည်းကမ်းလၢအဝဲထုးထီၣ်ပာ်လၢညါခါသ့ၣ်တဖၣ်န့ၣ် အခါအံၤအကစၢ် လဲၤခီပတာ်က့ၤဝဲဒၣ် တၢ်သိၣ်တၢ်သီစည်းကမ်းလၢအကစၢ်ထုးထီၣ်ဝဲဒၣ်လီၤမုၢ်. မိၢ်မိၢ်န့ၣ် အဝဲအီၣ်မ့ၤတခီခီ အတၢ်ဆိကမိၣ်သ့ၣ်တဖၣ်န့ၣ် က့ၤကဒါအံၤလၢအပူၤကွံာ်လၢအတၢ်အံၤတကပၤန့ၣ်မးနီၤ, က့ၤဝဲဒၣ်လၢအနီၢ်ဆံးခါယါဒီး ဟဲ တၢ်ပိာ်မုၣ်သ့ၣ်တၢ်ပိာ်ခွါသ့ၣ်, ယတဲနသုတဘၣ်အီၣ်တၢ်လၢဖၣ်ကပူၤပူၤဘၣ်ယၤ. ပှၤတဲဒၣ်အံၤန့ၣ် ကဲဝဲဒၣ်မိၢ်မိၢ်အမိၢ်လီၤ. တၢ်လၢမိၢ်မိၢ်အမိၢ်န့ၣ် မ့ၢ်ပှၤတဂၤလၢအစည်းကမ်းဃံးစည်းကမ်းဒိၣ်ဂ့ၤမး. နမ့ၢ်ကအီၣ်တၢ်န့ၣ်နီၤ, နမ့ၢ်ကအီၣ်တၢ်လၢဖၣ်ကပူၤန့ၣ် အဝဲတအဲၣ်နီတစဲးဘၣ်. အီၣ်မ့ၤန့ၣ်တဲတဂ့ၤ နကအီၣ်ကိၢ်ဧါ ခီနီဧါမနုၤဒ်လဲၣ်နၤအံၤသ့ၣ်န့ၣ် နဆ့ၣ်နီၤအီၣ်နဆၢထၢၣ်အီၣ်ဖဲဖၣ်ကပူၤန့ၣ် အဝဲတအဲၣ်ဝဲဒၣ်နီတစဲးဘၣ်. ပမိၢ်န့ၣ် အဝဲမ့ၢ်ထံၣ်ပှၤလၢ ပအီၣ်တၢ်လၢဖၣ်ကပူၤ, ပမ့ၢ်မၤတၢ်လၢဖၣ်ကပူၤ တမံၤမံၤန့ၣ်နီၤ, အဝဲအ့န့ၢ်ပှၤညါန့ၣ် ဒီးအကလုၢ်ဖးဒိၣ်ဖးဒိၣ်န့ၣ်နီၤ. မ့မ့ၢ်လၢမိၢ်မိၢ်ဒီးအဒီပုၢ်ဒီဝဲၢ်သ့ၣ်တဖၣ်န့ၣ်ဟီဒုန့ၣ်နီၤ, ဒ်အမ့ၢ်ဖိသၣ်ဒီး ပှ့ၤအီၣ်ကိၢ်ဧါ တၢ်သူတၢ်သၣ်န့ၣ် အဝဲသ့ၣ်အီၣ်ဝဲဒၣ်ဖဲကတိၤလီၤ. အဝဲသ့ၣ်မ့ၢ်အီၣ်တၢ်ဖဲကတိၤတဘျီလၢ်လၢ်န့ၣ်နီၤ, အဝဲသ့ၣ်ဘၣ်နၢ်ဟူဘၣ်ဝဲဒၣ်အမိၢ်ကိးဃါဝဲသ့ၣ်လံနီၤ, အ့န့ၢ်ကလးဝဲသ့ၣ်လံ. ထီဘိန့ၣ် အဝဲနၢ်ဟူတမှံဝဲဒၣ်အမိၢ်တၢ်သိၣ်တၢ်သီမးနီၤ. ယတဲနသုလံတမ့ၢ်ဧါ, နသုအီၣ်တၢ်န့ၣ် အီၣ်ကၢ်သိးပှၤကညီအီၣ်တၢ်န့ၣ်, မ့ၢ်အီၣ်တၢ်န့ၣ် ဆ့ၣ်နီၤအီၣ်မ့ၢ်မုာ်မ့ၢ်နီၢ်, တဘၣ်ဂဲၤဆၢထၢၣ်အီၣ်ကၢ်သိးသဒီစါပှၤဃ့အီၣ်တၢ်ဖိတဂ့ၤ, သုနၢ်ဟူဧါ. လီခီအိၣ်ဒီး ဖၢလီၤအီၣ်ဘၣ်လၢလီခီပူၤမး, သုဘုးအီၣ်တၢ်ဒီးနသုစုဘၣ်အၢဘၣ်သီန့ၣ်တဂ့ၤ, နီၣ်တၢၤအိၣ်န့ၣ် ဘျၢအီၣ်ဒီးနီၣ်တၢၤ. မိၢ်မိၢ်န့ၣ်နီၤ လၢအနီၢ်ဆံးခါဒုး အဝဲသးဟ့ဘၣ်အမိၢ်ယဲနီၤ, အဝဲကွၢ်အမိၢ်တမုာ်နီတစဲးဘၣ်, ခီပညီန့ၣ် တၢ်အမိၢ်တဂၤအံၤ ဟးတဲတၢ်ညါတကုလဲၤလဲၤနီၤ, မၤတၢ်တမံၤမံၤအီၤဒီးအ့န့ၢ်, မၤတၢ်လၢန့ၣ်တစဲးအီၤဒီးအ့န့ၢ်အဃိသတးန့ၣ် မိၢ်မိၢ်န့ၣ် အဝဲဆိကမိၣ်ဝဲဒၣ်အမိၢ်တဂၤအံၤဒုးတဂ့ၤလၢအဂီၢ်ဘၣ်မးနီၤ, အမိၢ်အ့န့ၢ်သံ, အဝဲကွၢ်ဆါမဲာ်အမိၢ်ဘျီဒုန့ၣ် အသးဟ့ပၠးအမိၢ်ဒၣ်. တုၤလၢမိၢ်မိၢ်န့ၣ် အမုၢ်ကနီၤထီၣ်ဘျီဒုန့ၣ်နီၤ, အဝဲမ့ၢ်နၢ်ဟူဝဲဒၣ်အမိၢ်အ့န့ၢ်အီၤန့ၣ် ကဲထီၣ်တၢ်က့ၤနၢ်လၢအဂီၢ်မးနီၤ, လီၤဂာ်ကၢ်သိးဒီး တၢ်သီၣ်က့ၤနၢ်တခါအံၤ ကနၣ်ဘျဲကနၣ်တကဲတကီလီၤဘၣ်. အမိၢ်တၢ်သိၣ်တၢ်သီသ့ၣ်တဖၣ်န့ၣ် ကဲထီၣ်က့ၤလၢတၢ်က့ၤနၢ်လၢအဂီၢ်မးနီၤ. တုၤလၢအထီၣ်ကၠိဖျိထီၣ်ပှၢ်လီၤဖးန့ၢ်ထီၣ်ဒီး အဖိတဂၤဘျီဒ်န့ၣ် မိၢ်မိၢ်န့ၣ် ဘၣ်အံၤန့ၣ် ဘၣ်ကလၤဝဲဒၣ်အဖိ မ့ၢ်တဘၣ်ဘၣ်ဒီးဘၣ်တဲမၤတဂ့ၤနီၤ, တၢ်ဝဲန့ၣ် တဂ့ၤဘၣ်, ဖီၣ်တဂ့ၤ လဲၤတဂ့ၤ အီၣ်တဂ့ၤယါဒီးနီၤ. တုၤလၢအဝဲတုၤကဒါအံၤလၢမိၢ်အလီၢ်ဒီး အဝဲ သိၣ်က့ၤသီက့ၤအဖိလၢတၢ်အဲၣ်တၢ်ကွံပူၤ လၢတၢ်ဘၣ်ယိၣ်ဘၣ်ဘှီပူၤမးနီၤ, ဒ်သိးဒီးအဖိကဂ့ၤအဂီၢ်န့ၣ် အဝဲဘၣ်သိၣ်ဘၣ်တဲတၢ်သ့ၣ်တဖၣ်အံၤန့ၣ်နီၤ, အဝဲနီၣ်ထီၣ်ဘၣ်က့ၤဝဲဒၣ်အမိၢ်သိၣ်အီၤသီအီၤလၢအနီၢ်ဆံးခါဘျီဒ်န့ၣ်, အခါအံၤန့ၣ်နီၤ အဝဲဒိသူၣ်ဒိသးသ့လံ. တၢ်လီၢ်ဃၢၤ ပမိၢ်သိၣ်ပှၤ ပမိၢ်အ့န့ ပမိၢ်ကလၤပှၤ ပမိၢ်ဒူပှၤ ပမိၢ်တီၢ်ပှၤအံၤန့ၣ် အဲၣ်ဒိးလၢပဂ့ၤ အဲၣ်ဒိးလၢပနၢ်လိၤအဃိသတးန့ၣ် သိၣ်ပှၤသီပှၤလီၤမုၢ်န့ၣ် မိၢ်မိၢ်န့ၣ်နီၤ တုၤလၢအန့ၢ်ဘၣ်ဒီးအဖိတဂၤ, အဖိအိၣ်တဂၤမးဒီး အဝဲသ့ၣ်ညါက့ၤဝဲဒၣ်တၢ်လုၢ်တၢ်ပှ့ၤသ့ၣ်တဖၣ်အံၤန့ၣ်လီၤ. အပူၤကွံာ်လၢညါခါဒီး တၢ်အီၣ်မ့ၤလီၢ်တလိၣ်အံၤန့ၣ် စံၣ်တၢ်မး မုာ်ဒိၣ်မးနီၤ, ဒီးအဒီပုၢ်ဒီဝဲၢ်သ့ၣ်တဖၣ်အီၣ်မ့ၤ ပှဲၤဒီးတၢ်သူၣ်ခုသးခုယါဒီးနီၤ, မ့မ့ၢ်ခါအံၤဒုး တၢ်အီၣ်မ့ၤလီၢ်တလိၣ်အံၤန့ၣ် တကးသိးဒီးအပူၤကွံာ်လၢညါလၢၤဘၣ်, အိၣ်ဝဲဒၣ်ဃ့ထီကျီဒီး ဖျါဝဲဒၣ်လီၤသယုၢ်သညိ လၢညါခါန့ၣ် ဖဲအဝဲသ့ၣ်ဟံၣ်ဖးဒိၣ်တဖျၢၣ်အံၤပူၤန့ၣ်မးနီၤ, ပှၤကညီကအိၣ်လၢအဂၤ 20 ညါ, ကွၢ်က့ၤလၢအမိၢ်တကပၤ ဗိုလ်ကြီးဆွေမျိုး ဒီးပှၤမၤတၢ်မၤဖိလၢဟံၣ်ပူၤဃီပူၤမးနီၤ, ခဲလၢာ်ခဲဆ့န့ၣ် ပာ်ဖှိၣ်န့ၣ် ကအိၣ်လၢအဂၤ 20, 20 ဘျဲၣ်ညါ တဲဝဲဒၣ်. ပှၤအဂၤ 20 ဘျဲၣ်န့ၣ်နီၤ, တုၤဒၣ်လဲာ်လၢဆ့ၣ်နီၤအီၣ်ဝဲဒၣ်မ့ၤလၢစပွဲခိၣ်တဘ့ၣ်အံၤန့ၣ် တြီၢ်မးနီၤ. စပွဲခိၣ်တဘ့ၣ်အံၤန့ၣ် ဘၣ်တၢ်တ့ဃာ်အီၤဒီး သ့ၣ်ပဟံၣ်မးနီၤ, သ့ၣ်ပဟံၣ်န့ၣ် ဘၣ်တၢ်စဲးထီၣ်အီၤတက့တက့တက့ဘျီဒုန့ၣ် ကဲဝဲဒၣ်သ့ၣ်ပဟံၣ်ဖးလဲၢ်တဘ့ၣ်ညါမးနီၤ. မ့မ့ၢ်လၢအနၢၣ်ထံးအကပိာ်ကပၤဒုန့ၣ် ဘၣ်တၢ်ကွဲးဃာ်ဒီးဖီသ့ၣ်နၤသ့ၣ်မးနီၤ, ဘၣ်တၢ်ပျၢ်ဃာ်ဒီး ဖီဖိမနၤဖိသ့ၣ်, စပွဲခိၣ်တဘ့ၣ်အံၤန့ၣ် ဘၣ်တၢ်ဖူဃာ်ဒီးပီလံာ် ဒီးကသံၣ်ထံန့ၣ်မးနီၤ, နကွၢ်ညါအိၣ်ညါဘီက့ၤကလးမးနီၤ. ယနီၣ်ထီၣ်ဘၣ်က့ၤလၢယပၢ်တဲပျးယၤ တၢ်လၢကီၤလၤဝါသ့ၣ်န့ၣ် တဲဒၣ်အဝဲသ့ၣ်ပာ်ဒိၣ်ဝဲဒၣ် သ့ၣ်ပဟံၣ် ပရိဘောဂသ့ၣ်မးနီၤ, ဘၣ်ဃးလၢဘၣ်တၢ်တ့ ဘံဒိၤသ့ၣ်, မၣ်တ့ၣ်ခိၣ်သ့ၣ်, ခးဆ့ၣ်နီၤသ့ၣ်ဧါ, သ့ၣ်တၢ်မ့ၢ် မနုၤဒုသ့ၣ်တဖၣ်န့ၣ်မးနီၤ, ပှၤမ့ၢ်တ့ဃာ်ဒီးသ့ၣ် ပှၤမ့ၢ်ကွဲးဃာ်ဒီးဖီသ့ၣ်ဒီးကနိးသ့ၣ်နၤသ့ၣ်န့ၣ် ကီၤလၤဝါသ့ၣ်န့ၣ် ပာ်ဒိၣ်ဝဲဒၣ်တပှၢ်လီၤ. အခါအံၤအဝဲသ့ၣ်စပွဲခိၣ်မ့ၤ တၢ်အီၣ်မ့ၤလီၢ်နီၤ စပွဲတဘ့ၣ်အံၤနၤအံၤသ့ၣ်န့ၣ် လၢအပူၤကွံာ်လၢညါခါန့ၣ် အကဲဝဲဒၣ်ကီၤလၤဝါသ့ၣ်အီၣ်မ့ၤအလီၢ်လီၤမးနီၤ, ကီၤလၤဝါသ့ၣ်အစပွဲခိၣ်လီၤယၤဒီး အပူၤကွံာ်လၢညါခါန့ၣ် ယပၢ်န့ၣ်ညီနုၢ်အဝဲမ့ၢ်ဆ့ၣ်နီၤအီၣ်မ့ၤန့ၣ် အဝဲဆ့ၣ်နီၤဝဲဒၣ်လၢ စပွဲခိၣ်တဘ့ၣ်အံၤအခိၣ်ထီးကတၢၢ်လီၤ. လၢယဖုအိၣ်မူဒံးခါနၤအံၤသ့ၣ်န့ၣ် ယဖုန့ၣ် မ့ၢ်ဆ့ၣ်နီၤအီၣ်မ့ၤဖဲ ခိၣ်တဘ့ၣ်အံၤန့ၣ်နီၤ, အဝဲနၤအံၤသ့ၣ်န့ၣ် အဝဲဆ့ၣ်နီၤဝဲဒၣ်လၢ စပွဲခိၣ်တဘ့ၣ်အံၤအခိၣ်ထီးကတၢၢ်လီၤ. ဘၣ်ဆၣ်သနာ်က့ မိၢ်မိၢ်န့ၣ် တဲဒၣ်တချုးန့ၢ်အဖုအါဘၣ်နီၤ. ဖဲလၢအဝဲသ့ၣ်ဖုအိၣ်မူဒံးခါန့ၣ် အဝဲသ့ၣ်နီၢ်ဆံး မ့ၢ်ဘၣ်တဲဒုး နၤဒ်အံၤလီၤဒီးယၤဒီးနီၤ. မိၢ်မိၢ်န့ၣ် က့ၤဆိကမိၣ်ထီၣ်အံၤတၢ်သ့ၣ်တဖၣ်န့ၣ်ဘျီဒုန့ၣ်နီၤ, မ့မ့ၢ်ခါအံၤန့ၣ် အဝဲသ့ၣ်တၢ်အီၣ်မ့ၤလီၢ် တၢ်အီၣ်မ့ၤအခန်းတဖျၢၣ်အံၤန့ၣ် ပဲတြီဒီးဘၣ်တၢ်ပံးဃာ်အီၤ ဘျီဒုန့ၣ် ကလၤကၢ်ဖိမးနီၤ, တၢ်က့ညါသ့ၣ်တဖၣ်လၢပှၤ ကၢၢ်လီၤကစဲးလၢပဲတြီအခိၣ်ထီးသ့ၣ်တဖၣ်အံၤနၤအံၤသ့ၣ်န့ၣ် ဘၣ်တၢ်ပာ်လီၤအဃိသတးန့ၣ် တၢ်အီၣ်မ့ၤလီၢ်တဖျၢၣ်အံၤန့ၣ် အိၣ်ဝဲဒၣ်ခံးသူ ဖဲတၢ်အီၣ်မ့ၤလီၢ်အခန်းတဖျၢၣ်အံၤ တၢ်အီၣ်မ့ၤလီၢ်စပွဲခိၣ်အကပိာ်ကပၤဟီဒုန့ၣ် အိၣ်ဝဲဒၣ်ဒီးဘံဒိၤသ့ၣ်တဖၣ်မးနီၤ, ပရိဘောဂတၢ်ဖိတၢ်လံၤသ့ၣ်တဖၣ် လၢဘံဒိၤသ့ၣ်တဖၣ်အပူၤန့ၣ် တဲဒၣ် အိၣ်ဒီးလီခီလၢအပှ့ၤဒိၣ်မးနီၤ, လီခီလၢလၢညါကီၤလၤဝါသ့ၣ် အီၣ်ဝဲဒၣ်လီခီကွံ, လီခီဒီးဘၣ်တၢ်တ့ဃာ်အီၤဒီး ဟီၣ်ခိၣ်ဒီးလၢၢ်သ့ၣ်နၤသ့ၣ်တဖၣ်န့ၣ်မးနီၤ, အိၣ်ဝဲဒၣ်ပှဲၤပှဲၤလၢဘံဒိၤကိပူၤလီၤ. မ့မ့ၢ်ခါအံၤန့ၣ် မိၢ်မိၢ်အမိၢ်တဂၤ အဝဲတထုးထီၣ်သူဝဲဒၣ်လီခီအပှ့ၤဒိၣ်လီခီလၢညါဒူၣ်န့ၣ်လၢၤဘၣ်. အမိၢ်န့ၣ်ထုးထီၣ်သူဝဲဒၣ်လီခီလၢအပှ့ၤဘၣ်ဘၣ်ဖိသ့ၣ်တဖၣ်န့ၣ်နီၤ, သူဝဲဒၣ်တၢ်သ့ၣ်တဖၣ်န့ၣ် မိၢ်မိၢ်တဂၤ ကွၢ်ဝဲဒၣ်အမိၢ်သးပှၢ်တဂၤအံၤဘျီဒုန့ၣ်နီၤ, အဝဲကသါတဖိလီၤဘၣ်ဝဲဒၣ်က့ၤ တုၤလၢအဝဲသ့ၣ်အီၣ်မုၢ်ထူၣ်တၢ်အီၣ်ဝံၤဘျီဒုန့ၣ်နီၤ, မိၢ်မိၢ်အမိၢ်န့ၣ် က့ၤနုာ်လီၤလၢအကစၢ်ဒၢးကိပူၤဘျီဒုန့ၣ် က့ၤမံအိၣ်ဘှံးအိၣ်သါသၢနီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် အခန်းတဖျၢၣ်လၢအဝဲသ့ၣ်ကအိၣ်ဘှံးအိၣ်သါကမံအဂီၢ်န့ၣ်နီၤ အဝဲမၤပျီမၤကဆှဲကဆှီလီၤဝဲဒၣ်, ဘျီဒုန့ၣ် အဝဲဒါလီၤဝဲဒၣ် လီၢ်မံလီၢ်ဒါလၢကဒ့ၣ်အလိၤယၤဒီးနီၤ. တုၤလၢအဒါလီၤဝဲဒၣ်အလီၢ်အကျဲဝံၤခဲလၢာ်ဘျီဒုန့ၣ် မိၢ်မိၢ်န့ၣ် မၤမံဝဲဒၣ်အဖိခွါန့ၣ်, တုၤလၢအဖိခွါမံကမၣ်သးဘျီဒုန့ၣ် မိၢ်မိၢ်နၤအံၤသ့ၣ်န့ၣ် မံနီၤဝဲဒၣ်လၢအဖိခွါကပၤဘျီဒုဒီး ဖူလဲၤဝဲဒၣ်အဖိခွါခိၣ်သၣ်ဃံကယီကယီဘျီဒုန့ၣ် အကစၢ်နၤဂ့ၤသ့ၣ်န့ၣ် မံကမၣ်အသးမ့ၢ်နီၤ. တၢ်ဘၣ်မနုၤဃိလဲၣ် ဖဲမနၤန့ၣ် အဝဲသ့ၣ်ဘၣ်ဟးက့ၤဒိးဝဲဒၣ်လ့ၣ်မ့ၣ်အူသီတနၤကျၢၤညါတမ့ၢ်ဧါ. တဲဝဲဒၣ် စးထီၣ်ဖဲမိၢ်မိၢ်ထီၣ်ပှၢ်န့ၢ်အဝၤန့ၣ် အသးနံၣ်အိၣ် 30 လံ. မိၢ်မိၢ်ဖျိထီၣ်ဝဲဒၣ်အတီၤ 10 ဝံၤဘျီဒုန့ၣ်နီၤ, မိၢ်မိၢ်အပၢ်န့ၣ် မၢဝဲဒၣ်မိၢ်မိၢ်လဲၤထီၣ်လၢဝ့ၢ်ပူၤဘျီဒုန့ၣ် မၢအလဲၤထီၣ်ဝဲဒၣ် college မ့ၢ်နီၤ. ဖဲန့ၣ် မိၢ်မိၢ်န့ၣ်နီၤ အဝဲစးထီၣ်ထံၣ်လိာ်သးဒီးပှၤမံၤလၢကိကၠီၤစီတဂၤအံၤန့ၣ်လီၤ. တုၤလၢအထီၣ် college ဝံၤဘျီဒုန့ၣ်နီၤ အဝဲန့ၢ်ဘၣ်ဝဲဒၣ်တၢ်မၤလၢပဒိၣ်အတၢ်ဖံးတၢ်မၤတခါ, ခီဖျိလၢအပၢ်အမဲာ်အနါအဃိန့ၣ်ယါဒီးနီၤ အပၢ်နၤအံၤသ့ၣ် ပမ့ၢ်ဘၣ်တဲန့ၣ် တမ့ၢ်ပှၤကလီကလၤက့ဘၣ်ယါဒီး ပှၤတဂၤက့မ့ၢ်နီၤ. အဃိသတးန့ၣ် မိၢ်မိၢ်န့ၣ် တုၤလၢဖျိထီၣ် college လီၤဒုန့ၣ် အဝဲန့ၢ်ဘၣ်ဝဲဒၣ်တၢ်မၤတခါမ့ၢ်နီၤ, တၢ်မၤလၢပဒိၣ်တၢ်မၤ. ကၠိဆၢကတီၢ်ဖဲန့ၣ်အခါန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, နသုသ့ၣ်ညါအတၢလီၤတမ့ၢ်ယါနီၤ, တဲဝဲဒၣ်န့ၣ်မ့ၢ် နဘူးတံၢ်ဆွေမျိုးန့ၣ် အမ့ၢ်ကဲတၢ်တခါခါ, အနၢၤမ့ၢ်အိၣ်တစဲးတမှဲၤဖိ, လီၢ်အလၤမ့ၢ်အိၣ်တစဲးတမှဲၤဖိန့ၣ် မၤသးအဒံၣ်အဖိအဖိအလံၤ ဘူးတံၢ်ဆွေမျိုးသ့ၣ်တဖၣ်န့ၣ် ကသါဟိတစဲးဖိ, ဟးဃုဘၣ်တၢ်မၤညီတစဲးဖိမ့ၢ်နီၤ. တၢ်လၢပှၤတၢ်ခွဲးတၢ်ယာ်လၢပှၤတန့ၢ်ဘၣ်ဘၣ်န့ၣ် နဘူးတံၢ်ဆွေမျိုး နမိၢ်နပၢ်နဖံနဖုဧါ, မ့ၢ်အိၣ်ဒီးအနၢၤဖိတစဲးတမှဲၤ အိၣ်ဒီးအလီၢ်လၤဖိတစဲးတမှဲၤန့ၣ် တၢ်မၤလၢပှၤတဒိးန့ၢ်ဘၣ်ဘၣ်န့ၣ်နီၤ, တၢ်ခွဲးတၢ်ယာ်လၢပှၤတန့ၢ်ဘၣ်ဘၣ်န့ၣ် နန့ၢ်ဘၣ်က့မ့ၢ်နီၤ. အဲၣ်ဒိးတဲဝဲဒၣ်ကန့ၣ်နီၤ. Sorry နီၤ, တၢ်သ့ၣ်တဖၣ်အံၤန့ၣ် တမ့ၢ် Rain Gold တဲဘၣ်နီၤ, Rain Gold ကနၣ်ဒီး Rain Gold ဖးဘျီဒုန့ၣ် Rain Gold က့ၤတဲအံၤလီၤနီၤ. ဝံသးစူၤနီၤ, ကမူၤကမၣ်မ့ၢ်အိၣ်ဒီးဝံသးစူၤ. အဲၣ်ဒိးတဲဝဲဒၣ်ကန့ၣ်ယါဒီးနီၤ, ကၠိဆၢကတီၢ်ဖဲန့ၣ်အခါဒု နဘူးတံၢ်ဆွေမျိုးဧါနီၤ, နဒီဘူးဒီတံၢ်ဧါ, နဒီပုၢ်ဒီဝဲၢ်ဧါနီၤ, အနၢၤမ့ၢ်အိၣ်တစဲးတမှဲၤ, အလီၢ်လၤမ့ၢ်အိၣ်တစဲးတမှဲၤဒု မၤသးကသါဟိတစဲးဖိနီၤ. တကးဒံးဘၣ် တဲဝဲဒၣ်တုၤလီၤလၢမိၢ်မိၢ်သ့ၣ်အစိၤနၤအံၤသ့ၣ်န့ၣ် ကန့ၣ်လီၤမ့ၢ်နီၤ. အခါအံၤန့ၣ် မိၢ်မိၢ်တဂၤ ခီဖျိလၢအဝဲန့ၢ်ဝဲဒၣ်တၢ်မၤတခါအံၤအဃိသတးန့ၣ် အဝဲတက့ၤဘၣ်လၢဟံၣ်လၢဃီလၢၤဘၣ်နီၤ, အဝဲက့ၤတတုၤလၢၤဘၣ်. မိၢ်မိၢ်န့ၣ် စးထီၣ်ဖဲန့ၣ် အဝဲညီနုၢ်အဝဲအိၣ်လၢ အဝဲအိၣ်အါလၢဝ့ၢ်တကူၣ်ပူၤမ့ၢ်နီၤ. အဝဲစးထီၣ်ထံၣ်လိာ်သးဒီးပှၤမံၤလၢကိကၠီၤစီတဂၤ, တၢ်လၢကိကၠီၤစီန့ၣ် တဲဝဲဒၣ် အဝဲမ့ၢ်ပှၤတဂၤလၢတၢ်အိၣ်တၢ်ယၢၤနီၤ, အမိၢ်ပၢ်သ့ၣ်န့ၣ် ကဲဒိၣ်မ့ၢ်နီၤ, ကဲဝဲဒၣ်သထ့လီၤ. ဖဲတၢ်အိၣ်သးတဂ့ၤဘၣ်အခါန့ၣ်မးနီၤ, ဖဲန့ၣ်အခါန့ၣ် တၢ်အိၣ်သးတဂ့ၤဘၣ်မးန့ၣ် တဲဒၣ်ကိကၠီၤစီန့ၣ် အဝဲသ့ၣ်မၤဝဲဒၣ်မီၤခိၣ်အတၢ်ဖံးတၢ်မၤ, မၤဝဲဒၣ်စံးဘှါယံဘၣ်ဃးဒီးမီၤခိၣ်တၢ်ဖံးတၢ်မၤတခါအံၤအဃိသတးန့ၣ် ကိကၠီၤစီသ့ၣ်န့ၣ် အဝဲသ့ၣ်ကဲဒိၣ်ထီၣ်တၢ်အိၣ်တၢ်ယၢၤဒီး လၢခံဘျီဒုန့ၣ် ကိကၠီၤစီသ့ၣ်န့ၣ် တဲဝဲဒၣ် အဝဲသ့ၣ် ကျိၣ်ဖိစ့ဖိလၢအမၤမီၤခိၣ်န့ၢ်သ့ၣ်တဖၣ်န့ၣ် အဝဲသ့ၣ်သူၣ်ထီၣ်ဝဲဒၣ် company တဖျၢၣ်မ့ၢ်နီၤ. ဘၣ်ဆၣ်သနာ်က့ တဲဝဲဒၣ်တုၤလီၤလၢကၠိအခါအံၤနၤဂ့ၤသ့ၣ်န့ၣ် တုၤလီၤလၢမိၢ်မိၢ်သ့ၣ်ဒိၣ်ထီၣ်အံၤ အိၣ်ဒီးဖိအစိၤအံၤန့ၣ်မ့ၢ်နီၤ, တဲဒၣ်ကိကၠီၤစီတဂၤန့ၣ် အဝဲစဲးမၤဒံး တၢ်ဖံးတၢ်မၤဘၣ်ဃးဒီးမီၤခိၣ် တၢ်မၤလံၣ်မၤလီ မၤဟုၣ်မၤဘျၣ်ယါဒီးနီၤ, တၢ်ဖံးတၢ်မၤတခါအံၤန့ၣ် ခီပညီန့ၣ် တၢ်ဖိတၢ်လံၤလၢ တဖိးမံဒီးသဲစးဘၣ်သ့ၣ်တဖၣ်န့ၣ် အဝဲသ့ၣ်တြီလီၤ ဒုးဟးထီၣ် ဒုးဟဲနုာ် ကန့ၣ်ယါဒီးနီၤ, အစံးဘှါယံန့ၣ် ဘၣ်ဃးဒီးတၢ်သ့ၣ်တဖၣ်န့ၣ်ယါဒီးနီၤ. မ့ၢ်ဘၣ်တဲန့ၣ် မိၢ်မိၢ်န့ၣ် အဝဲထီၣ် college ဝံၤဘျီဒုန့ၣ် အဝဲထံၣ်လိာ်သးဒီးကိကၠီၤစီဘျီဒုန့ၣ် အဝဲသ့ၣ်အဲၣ်ဘၣ်လီၤအသး ပြဿနာ တၢ်ကီတၢ်ခဲ တၢ်သဘံၣ်သဘုၣ်ကဲထီၣ်သးတခါ, ကဲထီၣ်သးအံၤန့ၣ် ကဲထီၣ်သးလၢ ယစးထီၣ်ထံၣ်လိာ်သးဒီး ကၠီကၠီၤစီအံၤလံမ့ၢ်နီၤ. ဘၣ်မနုၤဃိလဲၣ် ယပၢ်န့ၣ် အဝဲတကွၢ်ပှၤတၢ်အိၣ်တၢ်ယၢၤဘၣ်နီၤ, အဝဲတခဲထဲန့ၣ်ဘၣ်, အဝဲခဲဝဲဒၣ်လၢပှၤတဂၤအတၢ်ပာ်သူၣ်ပာ်သး အသူးသ့ၣ်အလၤကပီၤမ့ၢ်နီၤ. ခီပညီန့ၣ် ကျိၣ်ဖိစ့ဖိန့ၣ် အရ့တဒိၣ်ထဲန့ၣ်ဘၣ်, အရ့ဒိၣ်လၢပှၤတဂၤ လၢဖံးအီၣ်မၤအီၣ်တၢ်အိၣ်သးမ့ၢ်နီၤ. ခီပညီန့ၣ် တၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်သ့ၣ်ညါတၢ်နၢ်ပၢၢ်တၢ်ဒိသူၣ်ဒိသးသ့ၣ်န့ၣ် ယပၢ်န့ၣ် အဝဲကွၢ်ဝဲဒၣ်ကကန့ၣ်မ့ၢ်နီၤ. မ့မ့ၢ်လၢကိကၠီၤစီဟီဒုန့ၣ် အဝဲသ့ၣ်န့ၣ်ဒုး အဝဲသ့ၣ်တခဲဘၣ်, တလိၣ်တၢ်ကူၣ်ဘၣ်ကူၣ်သ့အိၣ်ဘၣ်, ခီပညီန့ၣ် တလိၣ်လၢသူးသ့ၣ်လၤကပီၤအိၣ်ဘၣ်အံၤ, အရ့ဒိၣ်န့ၣ် ကျိၣ်ဖိစ့ဖိမ့ၢ်အိၣ်န့ၣ် ကယဲၢ်မ့ၢ်တၢ်ခဲလၢာ်န့ၣ် နမၤသ့ခဲလၢာ်လီၤ, နမၤန့ၢ်ခဲလၢာ်လီၤ. နကျိၣ်နစ့မ့ၢ်အိၣ်လၢအိၣ်ပှဲၤန့ၣ် နနဲၣ်လီၤဖဲန့ၣ် ကဲထီၣ်ထံ, နမ့ၢ်ဒုးနဲၣ်လီၤဖဲန့ၣ် ကဲထီၣ်မနုၤဒ်လဲၣ်န့ၣ် ကဲထီၣ်ခဲလၢာ်လီၤမ့ၢ်နီၤ. ခီပညီန့ၣ် အဝဲသ့ၣ်န့ၣ် တပာ်လုၢ်ပာ်ပှ့ၤဝဲဒၣ် အစ့ၣ် သကဲးပဝး သူးသ့ၣ်လၤကပီၤ တၢ်ကူၣ်ဘၣ်ကူၣ်သ့သ့ၣ်နီတမံၤဘၣ်ယၤဒီးနီၤ. လၢ ယဝၤကိးကၠီၤစီသ့ၣ်အဒီပုၢ်ဝဲၢ်သ့ၣ်တဖၣ်အကျါန့ၣ်မ့ၢ်နီၤ, ပှၤလၢထီၣ်ကၠိဖျိ ပှၤလၢအဖျိထီၣ်ခီလ့ၣ်အန့ၣ်ပှဲၤန့ၣ် အိၣ်ဝဲဒၣ် ယဝၤကိးကၠီၤစီတဂၤလီၤ. ဘၣ်ဆၣ်သနာ်က့ အဝဲသ့ၣ်အဟံၣ်ဖိဃီဖိန့ၣ် အဝဲသ့ၣ်တပာ်လုၢ်ပာ်ပှ့ၤဝဲဒၣ်တၢ်ကူၣ်ဘၣ်ကူၣ်သ့ဘၣ်, တၢ်ကူၣ်ဘၣ်ကူၣ်သ့လုၢ်ပှ့ၤနာ်က့သ့ၣ်န့ၣ် တသ့ၣ်ညါဘၣ်. လၢဘၣ်ဃးလၢစိၤစၢၤ, ဘၣ်ဃးလၢတၢ်ရ့မုၢ်ရ့သကိး, ဘၣ်ဃးလၢတၢ်ဒိသူၣ်ဒိသး, တၢ်ဝံသးစူၤသ့ၣ်နၤသ့ၣ်ဒူၣ်န့ၣ် တအိၣ်ဒီးအဝဲသ့ၣ်ဘၣ်. အဝဲသ့ၣ်န့ၣ် အရ့ဒိၣ်န့ၣ် စံးဘှါယ့လီၤ. စ့မ့ၢ်အိၣ်န့ၣ် ဘၣ်လီၤယၤဒီးနီၤ, တၢ်ခဲလၢာ်န့ၣ်ကဲထီၣ်လီၤ. အဃိသတးန့ၣ် လၢယမိၢ်ယပၢ် ယဘူးတံၢ်ဆွေမျိုးတကပၤ, လၢယဝၤကိးကၠီၤစီအမိၢ်အပၢ်အဘူးတံၢ်ဆွေမျိုးတကပၤန့ၣ် အဝဲသ့ၣ်မ့ၢ်တဲလိာ်သးတၢ်န့ၣ် အမ့ၢ်တလိၤဒိၣ်ဒိၣ်ဘၣ်နၤနီၤ. ခီပညီန့ၣ် နၢ်ထူၣ်တလိၤလိာ်သးဒိၣ်ဒိၣ်ဘၣ်. တၢ်တဲလဲၤတၢ်တဲက့ၤသ့ၣ်တဖၣ်န့ၣ်န့ၣ် မၤသးဒ်သိးဒီး နၤတဲတဖျၢၣ် ယၤတဲတဖျၢၣ်, နၤတဲဆဲးအဲး ယၤတဲဆဲးအဲးဒ်န့ၣ်မ့ၢ်နီၤ. တကးဒံးဘၣ်န့ၣ် မ့မ့ၢ်ယဝၤကိးကၠီၤစီဒီးယပၢ် အမ့ၢ်တဲလိာ်သးတၢ် မ့ၢ်တဲသကိးတၢ်န့ၣ် တဲဘၣ်တၢ်တဖျၢၣ်ဒီးခံဖျၢၣ်န့ၣ်ဘၣ်လီၤ. မ့ၢ်တဲဒၣ်မ့ၢ်အါမ့ၢ်ဒံးခံဖျၢၣ်ဒီးသၢဖျၢၣ်န့ၣ် တၢ်တဲအါလိာ်သးလီၤ. ယဝၤကိးကၠီၤစီသ့ၣ် အဟံၣ်ဖိဃီဖိအဘူးတံၢ်ဆွေမျိုးအ family န့ၣ် အဝဲသ့ၣ်န့ၣ် တဲဒၣ်အီၤဒီးတအိၣ်ဒီးအ break ဘၣ်မ့ၢ်နီၤ. မ့ၢ်ဘၣ်ဆိၣ်ဒီးဆိၣ်, မ့ၢ်ဘၣ်ဃါဒီးဃါ, မ့ၢ်ဘၣ်ကိးပသူဒီးကိးပသူလီၤ. စည်းကမ်းတအိၣ်ဘၣ်မ့ၢ်နီၤ, အိၣ်ဆိးသၣ်ပြးနၤလီၤ. လၢဟံၣ်ပူၤဃီပူၤန့ၣ် အီၣ်မ့ၤဝံၤ စပွဲခုၣ်သ့ၣ်န့ၣ် မ့ၤပြးသၣ်, အီၣ်မ့ၤနၤအံၤသ့ၣ်န့ၣ် မ့ၤဖှံထီၣ်တုၤလၢစုနၢၣ်ခံ အခိၣ်ဒိသၣ်လိၤဧါနၤအံၤသ့ၣ်တခဲဘၣ်မ့ၢ်နီၤ. ခီပညီန့ၣ် အဝဲသ့ၣ်န့ၣ် အိၣ်မူဝဲဒၣ်သၣ်ပြးနၤလီၤယၤဒီးနီၤ. အဝဲသ့ၣ်တၢ်စံးတၢ်ကတိၤသ့ၣ်နၤသ့ၣ်နၤအံၤသ့ၣ်န့ၣ် တခဲဘၣ်နီၤ, မ့ၢ်တဲဝံၤဝံၤလီၤ ခီပညီန့ၣ်, မ့ၢ်လၢဝဲတဂၤဟီဒုန့ၣ် တူၢ်ဘၣ်ကလဲၣ်ဟီဒုန့ၣ် အဝဲသ့ၣ်တခဲဘၣ်နီၤ. တုၤလၢယဝၤကိးကၠီၤစီန့ၣ် အဝဲဟဲပိာ်ယခံလၢယဟံၣ်ဘျီဒုန့ၣ် တိလိာ်သးဒီးယပၢ်လီၤဒုန့ၣ် မၤသးအဝဲသ့ၣ်အခံတကးလိာ်သးဒိၣ်ဒိၣ်ဘၣ်. တၢ်ယပၢ်ဟီဒုန့ၣ် မ့ၢ်ပှၤတဂၤလၢ အအဲၣ်ဝဲဒၣ်စည်းကမ်းနီၤ, အဲၣ်ဝဲဒၣ်တၢ်ကတိၤလၢဆဲးဆဲးလၤလၤ, ဟူးထီၣ်ဖီၣ်ထီၣ်တ့ၤထီၣ်တၢ်သ့ၣ်န့ၣ် ဆဲးဆဲးလၤလၤလီၤယၤဒီးနီၤ, အိၣ်ဒီးသကဲးပဝးသ့ၣ်ယၤဒီး အဃိသတးန့ၣ် မ့မ့ၢ်လၢယဝၤကိးကၠီၤစီဒုန့ၣ် မ့ၢ်တိဒီးယပၢ်န့ၣ် မ့ၢ်ဘၣ်သးတဲဆဲးခွဲးဟီဧါ မ့ၢ်မနုၤဒ်လဲၣ်မ့ၢ်နီၤ, မ့ၢ်ပှၤစီပှၤဆှံဧါ ပှၤဂ့ၤပှၤဝါ ပှၤသ့တၢ်လၢာ်ဧါ မ့ၢ်အဝဲတဲကဒိးဒိးကဒ့ၣ်ဒ့ၣ်ယပၢ်ဒ်န့ၣ်မးမးလီၤနီၤ. ဆၢကတီၢ်ဖဲန့ၣ်ခါနၤအံၤသ့ၣ်န့ၣ် ယၤမိၢ်မိၢ် ယၤမးန့ၣ် ယထံၣ်လၢယပၢ်သ့ၣ်ယမိၢ်သ့ၣ်တၢ်ကမၣ်ဟီ. ဘၣ်မနုၤဃိလဲၣ်န့ၣ် ယတအိၣ်ဃူလၢယမိၢ်ယပၢ်သ့ၣ်ဘၣ်, ယအိၣ်ဃူလၢယဝၤကိးကၠီၤစီသ့ၣ်အိၣ်တကပၤဟီနီၤ. ခီဖျိလၢယပၢ်န့ၣ်မ့ၢ်နီၤ အဝဲတဲဝဲဒၣ်အၢ နဝၤန့ၣ် တအိၣ်ဒီးတၢ်သ့ၣ်ညါဘၣ်မ့ၢ်နီၤ, တသ့ၣ်ညါပာ်ဒုးပာ်ကဲတၢ်ဘၣ်, ဘျီဒုန့ၣ် တဲဒၣ်နၤအံၤသ့ၣ်န့ၣ် တဆဲးတလၤဘၣ်, အစ့ၣ်အသကဲးပဝးသ့ၣ်န့ၣ် တဘၣ်လိာ်သးဒီးပှၤဘၣ် ဖိမုၣ်ယၤဒီးနီၤ. အတဲယၤဒ်န့ၣ်န့ၣ် ယၤဟီဒု ယပျၢ်ဘၣ်လၢ ယပၢ်တဂၤအံၤ ယမိၢ်သ့ၣ်န့ၣ်နီၤ, ဟးကွၢ်တလီၤပှၤ, ဟးထံၣ်ဆံးပှၤ ဟးပာ်ဆံးပှၤမ့ၢ်နီၤ. အဃိသတးန့ၣ် ယတထံၣ်ဂ့ၤယမိၢ်ယပၢ်ဘၣ် ဖဲန့ၣ်ခါန့ၣ်, ယထံၣ်လၢယဝၤန့ၣ်ဂ့ၤ, ယဝၤန့ၣ်အိၣ်ဝဲဒၣ်အိၣ်မူဖှံဖှံညီညီ ပျီပျီရှဲရှဲဖိ အ့စ့လီၤယၤဒီးနီၤ သူၣ်ဖှံသးညီလီၤ ယထံၣ်ဂ့ၤလၢယဝၤဟီနီၤ. ဘၣ်ဆၣ်သနာ်က့ တုၤလၢယန့ၢ်လိာ်သးဒီးယဝၤဝံၤ ယထီၣ်ပှၢ်ဒီးယဝၤမး, အိ တၢ်လီၢ်ဃၢၤယမိၢ်ယပၢ်တဲတၢ်သ့ၣ်တဖၣ်န့ၣ် အဘၣ်လီၤမုၢ်န့ၣ် ယသ့ၣ်ညါဘၣ်က့ၤလၢခံမးလီၤ. ဘၣ်ဆၣ်သနာ်က့ တၢ်သ့ၣ်ညါသ့ၣ်တဖၣ်အံၤန့ၣ် အစဲးခံလၢယဂီၢ်ဖးဒိၣ်လံ. မိၢ်မိၢ်, အဲၣ်ဒိၣ်ဒိၣ်, ဒ့မုၣ်ဧၢ, ပဟံးလိာ်သးပဖျီသးမ့ၢ်ဝံၤန့ၣ်ယါ, ပကအိၣ်ဖးဟံၣ်လီၤနီၤ, ပကအိၣ်ဒၣ်ပကစၢ်ကျိၤကျါလၢပကစၢ်ဟံၣ်လီၤနီၤ မိၢ်နီၤ. ယဝၤကိးကၠီၤစီန့ၣ် အဝဲတဲယၤဒ်န့ၣ်န့ၣ် ယနၢ်ပၢၢ်မးနီၤ, အဃိသတးန့ၣ် ယကျၢၤကျါလီၤ ယခိၣ်ယၤဒီး ဆၢကတီၢ်ဖဲန့ၣ်ခါန့ၣ် ပှၤမ့ၢ်မၢယဃုထၢ ကိးကၠီၤစီဒီးယပၢ်န့ၣ်နီၤ, ယကဃုထၢဘၣ်လၢကိးကၠီၤစီလီၤ. ဘၣ်မနုၤဃိလဲၣ်န့ၣ် ဖဲန့ၣ်အခါန့ၣ် ယညါအီၤဒီးဘီၣ်က့ၤ, ဘျီဒုန့ၣ် ပကတဲယၤလဲၣ် ဖဲန့ၣ်အခါန့ၣ် တၢ်အဲၣ်သ့ၣ်တဖၣ်န့ၣ် လုၢ်ဘၢဝံၤပသးမးနီၤ, ပမဲာ်ချံအီၤဒီးတထံၣ်တၢ်နီတမံၤလၢၤဘၣ်, ထံၣ်ထဲတၢ်အဲၣ်လဲၤလဲၤလီၤ. ဖဲန့ၣ်အခါန့ၣ် ပှၤမ့ၢ်မၢယဃုထၢနီၤ, ပှၤမ့ၢ်ကၠီၤဒီးကၠီၤပီၢ်သၣ်ဒီး ယကၠီၤပီၢ်သၣ်ဒီး ကဃၢလီၤလၢ ယတၢ်အဲၣ်တီခွါကိးကၠီၤစီအိၣ်တကပၤလီၤ. တုၤလၢပဖျီသးဝံၤ ပထီၣ်ပှၢ်ပန့ၢ်လီၤသးဘျီဒုန့ၣ်နီၤ, ပအိၣ်လီၤဖးဝဲဒၣ်ဟံၣ်လီၤဆီန့ၣ်, ဒ်သိးဒီးယဝၤကိးကၠီၤစီတဲဝဲဒၣ်န့ၣ်ယါဒီးနီၤ, ပအိၣ်ဒီးပကစၢ်ဟံၣ်ပကစၢ်ဃီ ပကစၢ်တၢ်ဖံးတၢ်မၤ သနာ်က့သ့ၣ်န့ၣ်နီၤ, တၢ်လၢအဘၣ်ယၤတမုာ်ဘၣ်အိၣ်တခါ ယမ့ၢ်နီၣ်ဘၣ်ယမိၢ်ယပၢ်, ယမ့ၢ်အဲၣ်ဒိးက့ၤဟးလၢယဟံၣ်ယဃီန့ၣ်, ကိးကၠီၤစီန့ၣ် အဝဲတအဲၣ်ဘၣ်နီၤ. အဝဲတအဲၣ်ယက့ၤလၢယမိၢ်ယပၢ်ဟံၣ်ဘၣ်, က့ၤဟးလိာ်ကွဲဘၣ်နီၤ. ဘျီဒုန့ၣ် ယမိၢ်ယပၢ်သ့ၣ်မ့ၢ်သးသံဘၣ်ယၤ, မ့ၢ်ဟဲဟးလၢယအိၣ်နၤအံၤသ့ၣ်န့ၣ် ကိးကၠီၤစီန့ၣ် အဝဲတအဲၣ်ဝဲဒၣ်ဘၣ်. ယမိၢ်ယပၢ်သ့ၣ်ဟဲအိၣ်မ့ၢ်ယံာ်ထီၣ်ခံသီသၢသီန့ၣ်, အဝဲတဲဒၣ်နမိၢ်နပၢ်ဒူၣ်အံၤ ဟဲအိၣ်ဖးယံာ်က့, ပ့ၤပိာ်စံာ်စိဟဲအိၣ်မၤမနုၤဒ်လဲၣ်နီၤ. အဝဲတအဲၣ်ဝဲဒၣ်က့ဘၣ်. ခီဖျိလၢတၢ်ဂ့ၢ်တခါအံၤအဃိန့ၣ်ဧါ, ယၤမိၢ်မိၢ်ဒီးယဝၤကိးကၠီၤစီန့ၣ် ပဘၣ်အ့ၣ်လိာ်သးမးမးလီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ, ပဒီပုၢ်ဝဲၢ်သ့ၣ်တဖၣ်န့ၣ် နၤထီၣ်ပှၢ် ယၤထီၣ်ပှၢ်မးနီၤ, နၤန့ၢ်ဖိယၤန့ၢ်ဖိ နၤဒၢတၢ်ဖံးတၢ်မၤ ယၤဒၢတၢ်ဖံးတၢ်မၤဘျီဒုန့ၣ်, လၢဟံၣ်ဖးဒိၣ်တဖျၢၣ်အပူၤအံၤန့ၣ် ပှၤတအိၣ်ဘူးဒီးအဝဲသ့ၣ်နီတဂၤလၢၤဘၣ်မးနီၤ. ခီပညီန့ၣ် အိၣ်တီၢ်ဂ့ၤဝဲဒၣ်ယပၢ်ဒီးယမိၢ်ခံဂၤန့ၣ် ဖဲန့ၣ်အခါန့ၣ် ပကတဲယါလဲၣ်နီၤ, လၢယမိၢ်ယပၢ်သ့ၣ်ဟီဒုဒီးအစံးဘှါယ့ တဂ့ၤဒ်သိးအပူၤကွံာ်လၢၤဘၣ်မးနီၤ. အဝဲသ့ၣ်စံးဘှါယ့နၤအံၤသ့ၣ်န့ၣ် လီၤထီၣ်က့ၤ ဒီးအဒံၣ်ဖိနၤအံၤသ့ၣ်န့ၣ် နၤထီၣ်ပှၢ်ယၤထီၣ်ပှၢ်ဒီး အမိၢ်ပၢ်ဟီဒုဒီး ဟ့ၣ်လီၤဝဲဒၣ်အမှ့ၢ်, လၢန့ၣ်တဂၤလၢတဂၤ မၤစၢၤဝဲဒၣ်အဒံၣ်အဖိသ့ၣ်တဖၣ်န့ၣ် လၢဃုာ်ဒီးယၤနၤအံၤသ့ၣ်န့ၣ် ယမိၢ်ယပၢ် ဆီၣ်ထွဲမၤစၢၤယၤက့ၤနီၤ. စးထီၣ်ဖဲန့ၣ်ဒီး အဝဲသ့ၣ်သူၣ်က့သးပှၢ်ထီၣ်ဒီး နီၤလီၤက့ၤဝဲဒၣ်ကျိၣ်ဖိစ့ဖိအမှ့ၢ်သ့ၣ်နၤသ့ၣ်ဒီး ပဒီပုၢ်ဝဲၢ်သ့ၣ်တဖၣ်ဘျီဒုဒီး အတၢ်တအိၣ်တၢ်တယၢၤလၢၤက့ဘၣ်. ယမိၢ်ဒီးယပၢ်န့ၣ် အတၢ်တအိၣ်တယၢၤလၢၤဘၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢအစံကါဒု အိၣ်ဒံးမးမးလီၤနီၤ. ခီပညီန့ၣ် တဲထီၣ်တၢ်ဆဲးဆဲးလၤလၤ ဒီးအိၣ်မူအိၣ်ဂဲၤသ့ၣ်သိးတၢ်ကူတၢ်သိးသ့ၣ်န့ၣ် ကဆှဲကဆှီမးနီၤ. မ့ၢ်ဘၣ်တဲန့ၣ် အိၣ်မူဝဲဒၣ်ဒ်သိးဒီးအပူၤကွံာ်လီၤယၤဒီးနီၤ. တၢ်သ့ၣ်တဖၣ်အံၤန့ၣ် မ့မ့ၢ်လၢယဝၤကိးကၠီၤစီန့ၣ်နီၤ, အဝဲတဲနၢၤဝဲဒၣ်ယမိၢ်ဒီးယပၢ်မးမးလီၤ. တဲဝဲဒၣ်လၢ နမိၢ်ဒီးနပၢ်န့ၣ်ဧါ အိၣ်ဂ့ၤလၢအဘ့ၣ်ခိၣ်လီၤ. အကိာ်ပူၤဟီဒုန့ၣ် ပြိးလၢလံန့ၣ် တစိာ်လီၤအသးဒံးဘၣ်. မ့ၢ်စံကါဧါ, မ့ၢ်သကဲးပဝးဟီဧါ, မနုၤဒ်လဲၣ်. နမိၢ်နပၢ်န့ၣ် အထဲးကံပျဲၢ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်လၢအထဲးကံပျဲၢ်န့ၣ် ဘၣ်သ့ၣ်သ့ၣ် နသုတနီၤဒုကနၢ်ပၢၢ် တနီၤဒုတနၢ်ပၢၢ်ဘၣ်မးနီၤ. အထဲးကံပျဲၢ်န့ၣ် ယအဲၣ်ဒိးတဲပၠးနသုတစဲးဖိ အဲၣ်ဒိးစ့ပၠးနသုလၢ ပှၤကဲဝဲဒၣ်ပကတဲယါလဲၣ် သုးခိၣ်ဖးဒိၣ်တဂၤမးနီၤ. သုးခိၣ်ဖးဒိၣ် ပတဲအဒိလၢသုးခိၣ်ဖးဒိၣ်တဂၤ အိၣ်ဒီးလီၢ်လၤ အိၣ်ဒီးပျဲၢ်ဒီးဘီၣ် ဟိးထီၣ်တထံၣ်ဃီန့ၣ် တုၤလၢအလီၢ်လၤအယၤဒူအပတီၢ်သ့ၣ်တဖၣ်န့ၣ် ပှၤဖျိးဝံၤတထံၣ်ဃီန့ၣ် လီၤတဲာ်ညါဖီၣ်လၢတၢ်ဖီလာ်န့ၣ်မးနီၤ. ခီပညီန့ၣ် တၢ်တအိၣ်နီတမံၤလၢၤဘၣ်. ဘၣ်ဆၣ်သနာ်က့ အဝဲအိၣ်ထီၣ်အိၣ်လီၤဒုန့ၣ် ဖျါဒံးဒ်သိးဒီးသုးခိၣ်ဖးဒိၣ်တဂၤမးနီၤ. ခီပညီန့ၣ် အိၣ်ညီနုၢ်ဝဲဒၣ်လံဒီး အဝဲလီၤတဲာ်ပူၤတထံၣ်ဃီန့ၣ် အဝဲကဘၣ်ဒီသးဒီးဒီသးတဘၣ်ဒံးဘၣ်မးနီၤ. ခီပညီန့ၣ် အိၣ်ဒ်သိးသုးခိၣ်ဖးဒိၣ်လၢပူၤကွံာ်လၢညါလီၤမးနီၤ. ဘၣ်ဆၣ်သနာ်က့လၢစုလိၤဒု အအါနး လၢအလိၤဒုအါနး ကျိၣ်ဖိစ့ဖိတအိၣ်နီတမံၤလၢၤဘၣ်, ပျဲၢ်ဘီၣ်တအိၣ်နီတမံၤလၢၤဘၣ်ယါဒီးနီၤ. တၢ်သ့ၣ်တဖၣ်အံၤန့ၣ် တဲဝဲဒၣ်လၢအထဲးကံပျဲၢ်မးနီၤ. ခီပညီန့ၣ် တဲဆါဝဲဒၣ် မိၢ်မိၢ်အပၢ်န့ၣ်ယါဒီးနီၤ, နသု နပၢ်န့ၣ် အထဲးကံပျဲၢ်လီၤမးနီၤ. တဲဝဲဒၣ်ယပၢ်ကန့ၣ်ယါဒီးနီၤ. ယဝၤကိးကၠီၤစီန့ၣ် အဝဲမ့ၢ်တဲထီၣ်ယပၢ်ကန့ၣ်န့ၣ်နီၤ, ယအိၣ်လၢကပၤန့ၣ် ယတူၢ်တန့ၢ်ဘၣ်ဘျီဒုန့ၣ် ယတဲက့ၤအီၤလၢ တဘၣ်တဲယပၢ်ကန့ၣ်တဂ့ၤ, တၢ်န့ၣ်အကဲယပၢ်. ယမ့ၢ်တဲဘၣ်အီၤကန့ၣ်န့ၣ် အဝဲတဲက့ၤယၤလၢ မ့ၢ်ဘၣ်ဆၢဘၣ်ကွၢ်ထီၣ်ဒီးနဘူးတံၢ်ဆွေမျိုးသ့ၣ်တဖၣ်န့ၣ်ယါ, နမ့ၢ်တကဲးဘၣ်န့ၣ် နမ့ၢ်ဘၣ်သးစံၣ်လီၤလၢယဟံၣ်ပူၤအံၤ စံၣ်လီၤဝံၤ, တမ့ၢ်လၢယကလဲၤကိးနၤ ယကလဲၤဃ့ကညးနၤဘၣ်. ဘျီဒုန့ၣ် နမိၢ်နပၢ်ဟဲယီၢ်ယဟံၣ်ကဒုလၤမးန့ၣ် ယတအဲၣ်ဘၣ်, ယတကဲးဘၣ်, နနၢ်ဟူဧါ, ဟါ. ဘၣ်မနုၤဃိလၢနဘၣ်တဲဒ်အံၤလဲၣ် ကိးကၠီၤစီ. တၢ်န့ၣ်အကဲယမိၢ်ယပၢ်, ယဒီပုၢ်ဒီဝဲၢ်. တုၤလၢယတဲအီၤဒ်န့ၣ်ဘျီဒုန့ၣ် ကိကၠီၤစီန့ၣ် အကွၢ်ထံကွၢ်ဟ့ကွၢ်လါယၤဘျီဒုန့ၣ် အဝဲတဲက့ၤယၤလၢ ယတဲပာ်စၢၤနၤဝံၤလံတမ့ၢ်ဧါ. မ့ၢ်ဘၣ်ဆၢထီၣ်ဒီးနမိၢ်နပၢ်နဘူးတံၢ်ဆွေမျိုးနဒီပုၢ်ဒီဝဲၢ်န့ၣ် နမ့ၢ်ဆါဘၣ်နၤန့ၣ်ဧါ, နအဲၣ်ဒိးပာ်သဲးဒီးဝဲသ့ၣ် နမ့ၢ်ထံၣ်ဒိၣ်ဝဲသ့ၣ်တဘၢဘၢန့ၣ်ဟီဒုဒီး စံၣ်လီၤဝံၤလၢယဟံၣ်ပူၤအံၤ, ယတဲနၤဝံၤလံ, ယတဘၣ်သးပာ်သဲးဒီးဝဲသ့ၣ်ဘၣ်. ကွၢ်ဖဲနကဘၣ်သးစံၣ်လီၤတဘျီဘျီန့ၣ် နစံၣ်လီၤသ့လီၤလၢယဟံၣ်ပူၤအံၤ. နဆိကမိၣ်သးလၢယကတြီနၤန့ၣ် ယကလူၤတြီနၤန့ၣ် ယတတြီနၤနီတစဲးဘၣ်. ဆၢကတီၢ်ဖဲလၢ ယလဲၤတလၢကွံာ်ဝဲဒၣ်ယဝၤကိကၠီၤစီတန့ၢ်ဒံးဘၣ်အခါန့ၣ် ယဘၣ်ဟီၣ်လၢလီၢ်မံခိၣ်ကိးနၤဒဲးလီၤနီၤ. ယဘၣ်ဟီၣ်ခူသူၣ်တဂၤလီၤ. တၢ်ဖဲန့ၣ်အခါ ယဘၣ်ဆ့ၣ်နီၤအီၣ်ဝဲဒၣ်ယဝၤတၢ်ဃုဃာ်ဒုးအီၣ်ယၤမ့ၢ်နီၤ, တၢ်မၤဒုးအီၣ်ယၤသ့ၣ်တဖၣ်န့ၣ်အဃိန့ၣ် ယလဲၤတလၢအီၤတန့ၢ်ဘၣ်, ယခီပတာ်အီၤဒီးတန့ၢ်ဘၣ်အဃိသတးန့ၣ် ကယဲၢ်မ့ၢ်အဝဲတဲသ့ၣ်တဖၣ်န့ၣ်ဧါ, ဆါညါ ဆါလၢယသးပူၤညါန့ၣ် ယဘၣ်တူၢ်ညါတနံၤဘၣ်တနံၤ, ယဘၣ်ဟီၣ်ခူသူၣ်ညါန့ၣ် တနံၤဘၣ်တနံၤ, တနၤဘၣ်တနၤ, နၤအမုၢ်နံၤမုၢ်သီမးတဘၣ်လၢၤဘၣ်. ပိာ်မုၣ်ဖိတဂၤလၢအဘၣ်အိၣ်လၢအဝၤကဒုဖီလာ်, ဘၣ်ပာ်ဂံၢ်ပာ်ဘါအဝၤအဆၢကတီၢ်န့ၣ်နီၤ, ဝၤတဂၤ တဲမါတဂၤလၢ ဘၣ်အိၣ်ကဒုလၢအကဒုလာ်ဖီလာ်တဂၤအံၤန့ၣ်, တုၤဒၣ်လဲာ်လၢတၢ်ကတိၤသ့ၣ်တဖၣ်အံၤထီၣ်ဖျဲးန့ၣ် ကဆါလၢပိာ်မုၣ်ဖိတဂၤလၢအိၣ်လၢနကဒုလာ်တဂၤအံၤ အဂီၢ်ထဲလဲၣ်နီၤ. ဘၣ်ဆၣ်သနာ်က့န့ၣ် တမ့ၢ်လၢအဝဲကဒိသူၣ်ဒိသးဘၣ်. ယဘၣ်အ့ၣ်လိာ်သးဒီးယဝၤကိကၠီၤစီ, ယဘၣ်တဲအါတၢ်ဒီးယဝၤကိကၠီၤစီသ့ၣ်တဖၣ်အံၤဟီဒုန့ၣ်, မ့မ့ၢ်ဒီးယမိၢ်ဒီးယပၢ်ဟီဒု အဝဲသ့ၣ်တသ့ၣ်ညါဘၣ်မ့ၢ်နီၤ. အဝဲသ့ၣ်မ့ၢ်ဟဲထီၣ်ဟးလၢဝ့ၢ်ပူၤလၢဝ့ၢ်တကူၣ်န့ၣ် အဝဲသ့ၣ်ဟဲဟးလၢယအိၣ်, အဘၣ်သးထံၣ်သးအလံၤဧါနီၤ, ဘၣ်သးထံၣ်သးသ့ၣ်နီၣ်ဘၣ်အလံၤအဃိသတးန့ၣ် ဟဲဟးဝဲဒၣ်လၢအဖိမုၣ်အိၣ်အလံၤအိၣ်န့ၣ်. မ့မ့ၢ်လၢယဝၤကိကၠီၤစီဟီဒုန့ၣ် လၢယမဲာ်ညါန့ၣ် အဝဲတတဲယၤတၢ်နီတမံၤဘၣ်. မ့မ့ၢ်လၢယမိၢ်ယပၢ်သ့ၣ်က့ၤဝံၤအလီၢ်ခံန့ၣ် အဝဲအ့ကၠိၣ်အ့န့ကဒိးကဒ့ၣ်တၢ်, ဘျီတခီၣ်န့ၣ်ယါ, အဝဲမ့ၢ်မူၤထီၣ်သ့န့ၣ်, အဝဲမ့ၢ်တဲထီၣ်တၢ်ဂ့ၢ်သ့ၣ်တဖၣ်အံၤန့ၣ်, ပၣ်ဃုာ်ဒီးအစုအခီၣ်, အဝဲဒဲယမဲာ်, ကဝီၤယခိၣ်သၣ်ဂံၢ်, တုၤဒၣ်လဲာ်လၢအဝဲတီၢ်ယၤမ့ၢ်နီၤ. ယၤန့ၣ် ဖဲန့ၣ်အခါဒု ယစိလီၤခိၣ်ဒီး ယဘၣ်တူၢ်လဲၤလိာ်ဒီး ယဘၣ်ဟီၣ်ခူသူၣ်ကိးနၤဒဲးလီၤယၤဒီးနီၤ. ဘျီဒုန့ၣ် အဝဲတဲယၤလၢ ပိာ်မုၣ်, နပၢ်ဟဲဟးလၢယဟံၣ်န့ၣ်, နဟ့ၣ်လီၤနပၢ်စ့တမ့ၢ်ဧါ. ပှၤမၤတၢ်ဖိလၢဟံၣ်ပူၤမ့ၢ်အ့တဲပျးယၤ, မ့မ့ၢ်တမ့ၢ်ဘၣ်လဲၣ်, နဟ့ၣ်လီၤနပၢ်စ့တမ့ၢ်ဧါ. ယကစၢ်ပၢ်ဒီးယဟ့ၣ်လီၤအီၤစ့ဘၣ်မနုၤဒ်လဲၣ်. စ့လၢယဟ့ၣ်လီၤသ့ၣ်တဖၣ်န့ၣ်, နစ့တပၣ်နီတဘးဘၣ်, တမ့ၢ်နစ့နီတဘးဘၣ်. စ့လၢနဟ့ၣ်လီၤယၤဖးကပူၤအပှ့ၤသ့ၣ်တဖၣ်န့ၣ်, ယဂုာ်ကျဲးစၢးစူၤဃာ်, ယဂုာ်ကျဲးစၢးပာ်ဖှိၣ်ဃာ်ဘျီဒုန့ၣ်, ယဟ့ၣ်လီၤယပၢ်လီၤ. အ့ဟ့, မါဒီးမါ, ဒွးဘၣ်န့ၣ်ဟါ. ဖးကပူၤပှ့ၤကျိၣ်ဖိစ့ဖိလၢယဟ့ၣ်လီၤနၤဖးကပူၤအဂီၢ်သ့ၣ်တဖၣ်န့ၣ်န့ၣ် အကဲယစ့လီၤဒီး, လၢခံန့ၣ်ယၤ, နမ့ၢ်အဲၣ်ဒိးဟ့ၣ်လီၤနပၢ်စ့န့ၣ် နကစၢ်ဃု, တဘၣ်ဟ့ၣ်လီၤဒီးယစ့နီတဘးတဂ့ၤ နနၢ်ဟူဧါ. မိၢ်မိၢ်န့ၣ်နီၤ, စးထီၣ်လၢအဝဲထီၣ်ပှၢ်ဒီးကိကၠီၤစီတဂၤအံၤဝံၤန့ၣ်နီၤ, အဟံၣ်ဖိဃီဖိ အထီၣ်ပှၢ်အံၤန့ၣ် အဆင်တပြေနီတစဲးဘၣ်, ဘၣ်အ့ၣ်လိာ်သးကိးနံၤဒဲးဃၣ်ဃၣ်, မိၢ်မိၢ်တဂၤ ဘၣ်ဟီၣ်ခူသူၣ်ဝဲဒၣ်ကိးနၤဒဲးဃၣ်ဃၣ်ညါ. အဝဲသ့ၣ် ထီၣ်ပှၢ်အံၤနီၤ, အအိမ်ထောင်ရေး ဟံၣ်ဖိဃီဖိ တၢ်မုာ်တၢ်ခုၣ်တအိၣ်ဘၣ်နၤအံၤသ့ၣ်န့ၣ်, တဲဒၣ်အဝဲသ့ၣ်ထီၣ်ပှၢ်ဒၣ်အံၤန့ၣ် န့ၢ်ဝဲဒၣ် 15 နံၣ်လံ. မိၢ်မိၢ်န့ၣ် ခီဖျိလၢအဝဲကွၢ်ဒံးဝဲဒၣ်အဖိခွါကီကီအမဲာ်အဃိသတးန့ၣ်နီၤ, အဝဲဝံသးစူၤဝဲဒၣ်အဝၤလဲၤလိၤနီၤ, ကယဲၢ်မ့ၢ်အဝၤတဲအီၤ အဝၤမၤဒၢၣ်အီၤန့ၣ်, အဝဲစိလီၤခိၣ်တူၢ်ဝဲဒၣ်လဲၤလိၤ. တဘျီတခီၣ်န့ၣ် တုၤဒၣ်လဲာ်လၢမိၢ်မိၢ်န့ၣ် အဝဲဆိကမိၣ်ထီၣ်ဝဲဒၣ်, ယမ့ၢ်တဟံးဘၣ်ဖုးယဝၤဘၣ်န့ၣ် ဘၣ်ဒီးယတၢ်အိၣ်မူန့ၣ် ကလဲၤသးလၢကျဲလၢအဃၣ်ဃၢၤတဘိမးနီၤ, ဘၣ်သ့ၣ်သ့ၣ်ကဂ့ၤဒိၣ်မ့ၢ်အံၤဒံးဧါယၤဒီးနီၤ. ဘၣ်တနံၤလၢဟါလီၤခီတကပၤန့ၣ် ယဒ့မုၣ်ဟဲဟးတုၤလၢယအိၣ်မးနီၤ. ယဒ့မုၣ်န့ၣ် ဆၢကတီၢ်ဖဲန့ၣ်အခါန့ၣ် အဝဲထီၣ်ဝဲဒၣ် engineer college မးနီၤ. ယဒ့မုၣ်န့ၣ် အဟဲဟးလၢယအိၣ်ဘျီဒုန့ၣ် ပ ပှဲၤဝဲဒၣ်ဒီးတၢ်မဲာ်တမုာ်နါတမုာ်ဘၣ်ဘျီဒုန့ၣ် အဝဲတဲယၤလၢ နီၢ်ဧၢ, ပၢ်ပၢ်, ပၢ်ပၢ်တအိၣ်လၢၤဘၣ်နီၢ်, ပၢ်ပၢ်သံလံ. မိၢ်မိၢ်အသးနါပှၢ်သ့ၣ်တဖၣ်န့ၣ် ဟဲကးထီၣ်ဘျီဒုန့ၣ်နီၤ, အသူၣ်အသးသ့ၣ်တဖၣ်န့ၣ် ချံၣ်လီၤညါဟူးကလၤ. ဘျီဒုန့ၣ် က့ၤစးက့ၤဝဲဒၣ်အဒ့မုၣ်လၢ ဒ့မုၣ်, ပၢ်ပၢ်သံဒ်လဲၣ်, ဘၣ်မနုၤဃိလၢပၢ်ပၢ်ဘၣ်သံလဲၣ်. ဖဲမနၤန့ၣ် ပၢ်ပၢ်, ယကွၢ်ပၢ်ပၢ်န့ၣ် အိၣ်ဆူၣ်အိၣ်ချ့လီၤနီၤ. ဘျီဒုန့ၣ် မုၢ်ဝါထီၣ်နၤဂ့ၤသ့ၣ် ဂီၤခီတကပၤနၤဂ့ၤသ့ၣ်န့ၣ် အိၣ်ဆူၣ်အိၣ်ချ့လီၤ. မုၢ်ဆါခီဘျီဒုန့ၣ် ပၢ်ပၢ်န့ၣ်ဧါ, အဝဲဆ့ၣ်နီၤဖးဝဲဒၣ်လံာ်တၢ်ကစီၣ်သ့ၣ်လၢ ကလဲၤထံၣ်လိာ်လၢခးဆ့ၣ်နီၤလိၤ. အဝဲဖးလံာ်ဝံၤဘျီဒုန့ၣ် တဲဝဲဒၣ်လၢအကမံအိၣ်ဘှံးအိၣ်သါတပျၢ်ဖိယၤ, ပၢ်ပၢ်မံတထံၣ်န့ၣ် ကိးဂ့ၤတဟူလၢၤဘၣ်နီၤ. မိၢ်မိၢ်အဒ့မုၣ်န့ၣ် တဲပျးဝဲဒၣ်အနီၢ်မိၢ်မိၢ်တခီခီဒီး အကလုၢ်န့ၣ် တဲဝဲဒၣ်တထီၣ်လၢၤဘၣ် တသီၣ်လၢၤဘၣ်. မိၢ်မိၢ်နၤအံၤသ့ၣ် တုၤလၢအဝဲနၢ်ဟူဘၣ်ဝဲဒၣ်အပၢ်ကစီၣ်ယၤအံၤဘျီဒုန့ၣ် အသးသ့ၣ်ဟဲကးထီၣ် အသးသ့ၣ်ပအိးထီၣ်ဘျီဒုန့ၣ် မၤတသ့မၤတဘၣ်လၢၤဘၣ်နီၤ. ဟီၣ်ဝဲဒၣ်ဒီပုၢ်ဝဲၢ်ခံဂၤန့ၣ်, ဖဲန့ၣ်ဆၢကတီၢ်န့ၣ် အဝၤကိးကၠီၤစီအိၣ်က့ၤ ဖဲန့ၣ်နီၤ မိၢ်မိၢ်အဝၤကိးကၠီၤစီန့ၣ် ဆဲးဝံၤထီၣ်ဒီးအကိာ်ပူၤဘျီဒုန့ၣ်နီၤ, တဲထီၣ်ဝဲဒၣ်လၢ သုတဘၣ်ဟဲ, နသုတဘၣ်ဟဲဟီၣ်လၢယဟံၣ်တဂ့ၤ. ယဟံၣ်အံၤတမ့ၢ်ပှၤသံအဟံၣ်ဘၣ်. နပၢ်သံလၢနသုကစၢ်ဟံၣ်န့ၣ် က့ၤဟီၣ်လၢနသုကစၢ်ဟံၣ်န့ၣ် တဘၣ်ဟဲဟီၣ်လၢယဟံၣ်တဂ့ၤ. ခီဖျိလၢအဝၤကိးကၠီၤစီတဲထီၣ်တၢ်ကန့ၣ်အဃိန့ၣ်, မ့မ့ၢ်လၢအဒ့မုၣ်ဟီဒုန့ၣ် အမဲာ်အနါဟးဂီၤဘျီဒုန့ၣ် အသးပှံၢ်ထီၣ်တၢ်ဖးဒိၣ်ယၤဒီးနီၤ. မိၢ်မိၢ်အဒ့မုၣ်န့ၣ် အတၢ်တဲအီၤလၢ နီၢ်ဧၢ, တဟါညါအံၤ ဒ့မုၣ်သ့ၣ်ကက့ၤလၢဟံၣ်လီၤ. မ့မ့ၢ်လၢနီၢ်ဒုး နမ့ၢ်ဘၣ်သးက့ၤဒီးက့ၤ, နမ့ၢ်တဘၣ်သးက့ၤဘၣ်န့ၣ် အိၣ်ဖဲဖဲအံၤဝံၤလီၤ. အဒ့မုၣ်န့ၣ်တဲအီၤကန့ၣ်ဘျီဒုန့ၣ် လၢတၢ်ဟီၣ်တၢ်ယၢၤပူၤန့ၣ် အဒ့မုၣ်ဃၣ်အခိၣ်ဘျီဒုန့ၣ် ဟးထီၣ်က့ၤဝဲဒၣ်လၢအဟံၣ်ပူၤန့ၣ်နီၤ. မိၢ်မိၢ်န့ၣ် အတက့ၤစံးဆၢက့ၤဝဲဒၣ်အဒ့မုၣ်တၢ်နီတမံၤဘၣ်. ဘၣ်မနုၤဃိလဲၣ်န့ၣ် လၢအခိၣ်သၣ်ဃံပူၤန့ၣ် အဝဲထံၣ်တမှံထီၣ်ဝဲဒၣ်အဝၤကိးကၠီၤစီမဲာ်ဒီး ကွၢ်က့ၤလၢအဖိခွါကီကီတကပၤဒီး အဝဲသးကညီၤဘၣ်ဝဲဒၣ်ဒိၣ်မး. အဒ့မုၣ်န့ၣ်နီၤ, အဒ့မုၣ်န့ၣ် ကွၢ်အနီၢ်မဲာ်ဘျီဒုန့ၣ် အနီၢ်န့ၣ်သ့ၣ်ညါမးနီၤ, မိၢ်မိၢ်န့ၣ်သ့ၣ်ညါ, အဒ့မုၣ်ဒုးသးပှံၢ်ထီၣ်အီၤ သးဟဲထီၣ်အီၤလဲၤလိၤနီၤ. ခီပညီန့ၣ် ပၢ်သံမးန့ၣ်န့ၣ် တဘၣ်သးမ့ၢ်ဟးက့ၤတဘူၣ်ဘၣ်ဟီဧါ မနုၤဒ်လဲၣ် အဒ့မုၣ်န့ၣ် အတၢ်ကွၢ်အီၤကန့ၣ်မးနီၤ. တၢ်တဟါန့ၣ်ဒုး မိၢ်မိၢ်တဂၤ အသူၣ်ကတံာ်အသးကတံာ်လီၤ, အသးဖၢလၢာ်မးနီၤ, အအိၣ်တမုာ်ဘၣ်. အဃိသတးန့ၣ် အဝဲက့ၤနုာ်လီၤမံဆိဆိလီၤနီၤ တၢ်တနၤန့ၣ်. ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢအဝၤကၠီၤစီဟီဒုန့ၣ်နီၤ, ဖီၣ်ထီၣ်ဝဲဒၣ်ဒီးသံးတခွးဘျီဒုန့ၣ် တရူးထီၣ်ဝဲဒၣ်ယံာ်ကဲလၢသံးအခွးပူၤ သီၣ်ဝဲကျ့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 လီၤဒုန့ၣ် နံၤထီၣ်ပၠးဝဲဒၣ် ပှၤကညီလီၤဧါ, ပှၤကညီဒုး အိၣ်ဖျဲၣ်လီၤတနံၤ ကဘၣ်သံတနံၤလီၤမ့ၢ်ဧါ, အဆၢကတီၢ်ဘၣ်ဒီးကဘၣ်သံလီၤဒီး အဝၤကၠီၤစီန့ၣ် နုာ်လီၤလၢဒၢးပူၤဘျီဒုန့ၣ် အတၢ်တဲအီၤဒ်န့ၣ်မးနီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် ခီဖျိလၢအဝၤကိးကၠီၤစီတဲတၢ်ကအံၤအဃိသတးန့ၣ်နီၤ, အတူၢ်ဘၣ်ဝဲဒၣ်န့ၣ် ဆါညါန့ၣ် အသးပအိးထီၣ်မးလီၤ တဲဝဲဒၣ်. ယကတဲပၠးနၤ, မိၢ်မိၢ်, မ့မ့ၢ်လၢယၤန့ၣ်ယါ, ဖဲလၢယပၢ်သံခါန့ၣ် ယသးခုညါ, ယန့ၢ်အမှ့ၢ်ခဲလၢာ်န့ၣ်ဧါ. အဝၤကၠီၤစီန့ၣ် တဲအီၤဒ်န့ၣ်ဝံၤဘျီဒုန့ၣ်နီၤ, အဝဲအီလီၤဝဲဒၣ်သံးဖိတကွံာ်ဘျီဒုန့ၣ်, သံးခွးလၢအဝဲဖီၣ်ဃာ်လၢအစုလိၤအံၤ အဝဲပာ်ထီၣ်ဝဲဒၣ်လၢ လီၢ်မံကဒ့ၣ်ကပၤ စပွဲခိၣ်အလိၤကျီကလးနီၤ. ဝံၤဘျီဒုန့ၣ် အဝၤကၠီၤစီအံၤန့ၣ်နီၤ, ထီၣ်လၢကဒ့ၣ်ခိၣ်ဘျီဒု ထီၣ်မံနီၤလၢကဒ့ၣ်ခိၣ်က့ၤနီၤ. တၢ်လၢကၠီၤစီအံၤန့ၣ် အပၢ်န့ၣ် ကဲဝဲဒၣ်စံးဘှီယံၤကစၢ် မီၤခိၣ်ကစၢ်ဘၣ်ဃးဒီး တၢ်ဖံးတၢ်မၤဘၣ်ဃးဒီး အဝဲတဘၣ်တၢ်သိၣ်တၢ်သီဘၣ်မးနီၤ. ခီပညီန့ၣ် ကိးကူအီၣ်ဒၣ်ကန့ၣ်မးနီၤ, မီၤခိၣ်ကန့ၣ်မးနီၤ. အဃိသတးန့ၣ် ကၠီၤစီန့ၣ်နီၤ, အဝဲတအိၣ်ဘၣ်ဒီးအပၢ်ကြီကြီယ့ၢ်ဘၣ်. အပၢ်န့ၣ် ကဲဝဲဒၣ်သထ့တဂၤက့ၤ, ကျိၣ်အိၣ်စ့အိၣ်က့ၤ, ဘျီဒုန့ၣ် ဘံဘူကၠီၤသၢပံးပိာ်ဒီးပိာ်မုၣ်က့ၤမးနီၤ, ဟးတွဲပိာ်မုၣ်တဂၤဝံၤတဂၤ, ကိးမံပိာ်မုၣ်တနၤတဂၤ တနၤတဂၤဒ်န့ၣ်နီၤ. အဃိသတးန့ၣ် ကိးကၠီၤစီန့ၣ် အဝဲတန့ၢ်ဘၣ်အပၢ်တၢ်အဲၣ်က့ၤဘၣ်, အတအိၣ်ဘၣ်ဒီးအပၢ်ကြီကြီက့ဘၣ်အဃိသတးန့ၣ် အပၢ်သံနာ်က့ၤသ့ၣ်န့ၣ် အဝဲ တခဲတၢ်နီတမံၤဘၣ်. လီၤဂာ်ကၢ်သိးဒီး အဝဲန့ၢ်ဘၣ်အပၢ်မှ့ၢ်လီၤဒုန့ၣ် ကဲတၢ်သးခုလၢအဂီၢ်ဟီနီၤ. လၢတၢ်ဘၢၣ်စၢၤန့ၣ်နီၤ ဒီးမူသ့မူမ့ၤန့ၣ် ဟးက့ၤဖိးဃုထီၣ်ဝဲဒၣ်အမါမိၢ်မိၢ်န့ၣ်မ့ၢ်နီၤ. လီၤဒုန့ၣ် ပမ့ၢ်ဘၣ်တဲန့ၣ်မ့ၢ်နီၤ ဟးက့ၤကနူၣ်နူၣ်တၢ်လီၤဒုန့ၣ် ဟးက့ၤဃ့ထုးထီၣ်စက့က့နီၤ. မ့မ့ၢ်လၢမိၢ်မိၢ်ဟီဒု အဝဲမၤတၢ်တဘၣ်နီတမံၤဘၣ်. အဝဲ သးတအိၣ်သးတပၣ်ဘၣ်နာ်က့ၤသ့ၣ်န့ၣ် တၢ်ကဲအဝၤဘျီဒုန့ၣ် အဝဲလဲၤခီပတာ်ဝဲတဘူၣ်က့ဘၣ်မ့ၢ်နီၤ. အဝၤဟီဒုန့ၣ် တဲဆါပၠးအီၤက့နီၤ, တဲဆါပၠးအမိၢ်ပၢ်က့ၤ. တကးဒံးဘၣ်န့ၣ်နီၤ ဘၣ်ဆၢကတီၢ်လၢထုးထီၣ်စက့န့ၣ် ဟးက့ၤ မူသ့မူမ့ၤနၢသ့နၢမ့ၢ်န့ၣ် ဟးက့ၤ ဃ့ဒၣ်မ့ၢ်နီၤ. ဆိကမိၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ကနၢ်ပၢၢ်နီၤ ဝံသးစူၤနီၤ တၢ်ယဘၣ်တဲခဲလၢာ်လီၤမ့ၢ်နီၤ တၢ်ခဲအံၤ. မိၢ်မိၢ်န့ၣ်နီၤ ပကတဲယၤလဲၣ် တၢ်တနၤန့ၣ် ဟီၣ်သီတနၤကျၢၤ, ဟီၣ်တခီခီဒီးအဝၤနာ်က့ၤသ့ၣ်န့ၣ် တၢ်ဒိသူၣ်ဒိသးတအိၣ်ဘၣ်, တၢ်သးကညီၤတအိၣ်ဘၣ်, အမါဟီၣ်ဧါ အမါသးဘၣ်ဖှီၣ်ဧါ သးဘၣ်ဒိဧါတကျၢၤဘၣ်နီၤ, ဟးက့ၤထုးထီၣ်စက့လဲၤလိာ်လီၤနီၤ, အကန့ၣ်မး. အဃိန့ၣ် မိၢ်မိၢ်န့ၣ် တၢ်သူၣ်ဆါသးဆါသ့ၣ်တဖၣ်န့ၣ်နီၤ, အဝဲ အိၣ်လၢအကိပူၤန့ၣ် ဝဲဘၣ်ဝံသးစူၤတၢ်ညါန့ၣ် တဲတသ့တဲတဘၣ်လၢၤဘၣ်. တုၤလၢမုၢ်ဝါထီၣ်မး မိၢ်မိၢ်န့ၣ်နီၤ အဟီၣ်ပာ်သီတနၤကျၢၤအဃိသတးန့ၣ် အမဲာ်ကဖုးနါကဖုးဘျီဒုဒီး အဝဲ စဲးဝဲဒၣ် phone လၢအဟံၣ်န့ၣ်မးနီၤ. တဲဝဲဒၣ်စိၤဆၢကတီၢ်ဖဲန့ၣ်အခါန့ၣ် အဝဲသ့ၣ်ဘၣ်စဲးလီၤသး phone လၢ line phone လီၤမးနီၤ. လၢအဝဲသ့ၣ်ဟံၣ်န့ၣ် အိၣ်ဒီး line phone သးပှၢ်တဖျၢၣ်က့ၤအဃိသတးန့ၣ် ကိးညါဒံးယါဒီးနီၤ, မိၢ်မိၢ်န့ၣ် အဝဲစဲးကျိးဘၣ်ဒံးလၢအဟံၣ်ဒံးယါဒီးနီၤ, စဲးတဲကျၢၤဘၣ်တၢ်လၢအဟံၣ်. Hello, မိၢ်ဧၢ, ဖိမုၣ်မိၢ်မိၢ်က့ၤတချုးဘၣ်နီၤ, က့ၤတကဲထီၣ်လၢၤဘၣ်နီၤ. ဘၣ်မနုၤဃိလဲၣ် နလံၤခွါကီကီ အကဘၣ်ဒိးစဲးဘူးထီၣ်လံအဃိသတးန့ၣ်နီၤ မိၢ်နီၤ. ဝံသးစူၤနီၤ မိၢ်နီၤ. ပပၢ်တအိၣ်လၢၤဘၣ်တဘျီညါအံၤ ဖိမုၣ်က့ၤတချုးလၢၤဘၣ်သပှၢ်ကတၢၢ်လီၤ. မိၢ်မိၢ်န့ၣ်နီၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိ ဘျီဒုန့ၣ် အဝဲ ကွၢ်တဲဝဲဒၣ်လၢအဆင့်ပြေကျဲလၢအဂ့ၤကတၢၢ်တဘိယါဒီးနီၤ ဘၣ်တဲဝဲဒၣ်ကန့ၣ်နီၤ. အိ, ဖိမုၣ်, တဘၣ်နီတမံၤဘၣ်, န့ၣ်လီၤန့ၣ်လီၤ မိၢ်တဲ, မိၢ်မိၢ်လံၤခွါအတၢ်ဒိးစဲးန့ၣ်အရ့ဒိၣ်မး, နီၢ်ဖိမုၣ်နီၢ်နီၤ, တဘၣ်နီတမံၤဘၣ်ဖိမုၣ် မိၢ်မိၢ်နၢ်ပၢၢ်လီၤ. မိၢ်မိၢ်န့ၣ် ကနၣ်လီၤဝဲဒၣ်အမိၢ်ကလုၢ်န့ၣ် တနီၤနီၤတရဲၣ်ရဲၣ်လီၤ. မိၢ်မိၢ်န့ၣ် မဲာ်ထံဟဲကးထီၣ်လၢအမဲာ်တကွီၤပူၤဘျီဒုန့ၣ် မဲာ်ထံသ့ၣ်တဖၣ်လီၤစုဝဲဒၣ်လၢဘီပာ်လိၤန့ၣ်, ဖဲန့ၣ်မိၢ်မိၢ်န့ၣ် ပာ်လီၤက့ၤဝဲဒၣ်အ phone မ့မ့ၢ်လၢအနီၢ်ကစၢ်တၢ်ပာ်သူၣ်ပာ်သး အကစၢ်သးဒုး အဝဲဘၣ်သးက့ၤစံၣ်လၢအဟံၣ်အခါအံၤတဘျီဃီလီၤမးနီၤ, အဝဲဘၣ်သးက့ၤသး အခါအံၤတထံၣ်ဃီလီၤ. အဝဲတဘၣ်သးစဲးအိၣ်လၢဟံၣ်တဖျၢၣ်အံၤကဒုလးလၢ အဝၤကၠီၤစီအကဒုလးအံၤနီတစဲးလၢၤဘၣ်. ဘၣ်ဆၣ်သနာ်က့ အဝဲဘၣ်ကွၢ်ဒံးဝဲဒၣ်အဖိခွါကီကီအမဲာ်ဒံးအဃိသတးန့ၣ်နီၤ, အဝဲဘၣ်ဝံသးစူၤဘၣ်စဲးအိၣ်ဝဲဒၣ်လၢ အဝၤကၠီၤစီအဟံၣ်အံၤန့ၣ်လီၤ. မိၢ်မိၢ်န့ၣ် အဝဲဆိကမိၣ်ထီၣ်ဝဲဒၣ် အဝဲမ့ၢ်လီၤဖးဒီးအဝၤကၠီၤစီအံၤန့ၣ် အဖိခွါအီၤဒီး သးကဘၣ်ဒိမးနီၤ. မ့ၢ်ဘျီဒုန့ၣ် အဖိခွါအံၤန့ၣ် အဝဲမ့ၢ်ပှၤတဂၤလၢ အီၣ်ဒၣ်လၢအဝံၣ် တၢ်ကူတၢ်သိးနၤအံၤသ့ၣ်န့ၣ် ကးအံၤလၢအဂ့ၤလီၤမးနီၤ. အဒိ အဝဲမ့ၢ်လီၤဖးဘၣ်ဖုးဒီးအဝၤကၠီၤစီတထံၣ်ဃီန့ၣ် လီၤဂာ်ကၢ်သိးဒီး အဖိခွါတဂၤအံၤန့ၣ်နီၤ အဝဲကိးနုာ်လီၤဝဲဒၣ်လၢတၢ်နးတၢ်ဖှီၣ်အကျါလီၤမးနီၤ. အဃိသတးန့ၣ်န့ၣ် အဝဲ တဘၣ်သးဒုးကဲထီၣ်အဖိခွါကီကီကါအံၤဘၣ်အဃိသတးန့ၣ် မိၢ်မိၢ်န့ၣ် အဝဲဂုာ်ကျဲးစၢးတူၢ်တၢ်သ့ၣ်တဖၣ်အံၤလဲၤလိၤလီၤယၤဒီးနီၤ. အဃိသတးန့ၣ် မိၢ်မိၢ်န့ၣ်နီၤ ဘၣ်ဂုာ်ကျဲးစၢးအိၣ်ဝဲဒၣ် ဘၣ်ဂုာ်ကျဲးစၢးဒီသးသ့သ့ဘၣ်ဘၣ်ယၤဒီး အပၢ်သံမးန့ၣ် အဝဲတက့ၤဘၣ်ဘၣ်နီၤ မိၢ်မိၢ်တဂၤ စးထီၣ်ဖဲန့ၣ်ဝံၤအလီၢ်ခံ ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ မိၢ်မိၢ်ဒီးအဝၤကၠီၤစီန့ၣ် အဝဲသ့ၣ်ဒ်ယံာ်ဒီးဒ်တဲအါလိာ်သးတၢ်အါထီၣ်မးနီၤ. အဝဲသ့ၣ်တဲထီၣ်တၢ်တထံၣ်ကဒီးခံထံၣ်န့ၣ် အ့ၣ်လိာ်သးလီၤ. တဘၣ်လီၤဖီဒ့လိာ်သးနီတစဲးလၢၤဘၣ်. တကးဒံးဘၣ်န့ၣ် တတီၤညါအံၤ အဝၤကိးကၠီၤစီန့ၣ် အဝဲဟးက့ၤလၢမုၢ်နၤခီမးနီၤ ဟးက့ၤစဲးခံ. ဘၣ်ကိးနၤနၤန့ၣ်မးန့ၣ် တဟးက့ၤမံလၢဟံၣ်ဘၣ်. မ့မ့ၢ်လၢပှၤဟံၣ်ကိၢ်ဃီဃၢၤ ပတ်ဝန်းကျင် သ့ၣ်ဟီဒုန့ၣ် တဲပၠးဝဲဒၣ်မိၢ်မိၢ်န့ၣ်မးနီၤ, တဲဝဲဒၣ်လၢနဝၤကၠီၤစီန့ၣ် ပၠးလီၤသးခံဒီးပိာ်မုၣ်လၢအသီတဂၤလံ, နဝၤန့ၣ်အဲၣ်ဘၢနၤလံ. မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲသ့ၣ်ညါဝဲဒၣ် အဝဲနၢ်ဟူဘၣ်ဝဲဒၣ်ပှၤ ပတ်ဝန်းကျင် တဲပၠးအီၤ ဘၣ်ဆၣ်သနာ်က့န့ၣ် အဝဲတခဲဝဲဒၣ်လၢၤဘၣ်နီၤ. ကွၢ်ဖဲကကဲထီၣ်သးတမံၤမံၤန့ၣ် ကဲထီၣ်ဒၣ်ဝဲ အဝဲပျၢ်လိာ်ဝဲဒၣ်အဝၤဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် အခါအံၤဟီဒုန့ၣ် အဝဲခဲဝဲဒၣ်အဖိခွါကီကီလီၤယၤဒီးနီၤ. ယံာ်ထီၣ်ယံာ်ထီၣ်လၢခံဘျီဒုန့ၣ် အဝၤကၠီၤစီန့ၣ်နီၤ, အဝဲအဲၣ်ဘၢဝဲဒၣ်အမါပျီပျီလီၤမးနီၤ, ဟံးဝဲဒၣ်အမါဖိသၣ်လၢ အမါသးပှၢ်မိၢ်မိၢ်အမဲာ်ညါန့ၣ်ပျီပျီလီၤ. ဘၣ်ဆၣ်သနာ်က့ မ့မ့ၢ်လၢကျိၣ်ဖိစ့ဖိဟီဒုန့ၣ် ဟ့ၣ်လီၤဒံးဝဲဒၣ်အမါမိၢ်မိၢ်ကၢ်သိးဒီးလၢညါလီၤမးနီၤ. စးထီၣ်ဖဲန့ၣ် တနွံတဘျီမးန့ၣ် အဝၤကၠီၤစီန့ၣ် တဟးက့ၤကွၢ်အဖိခွါကီကီဘၣ်. ဖဲန့ၣ်နီၤ အဝဲသ့ၣ်ဟံၣ်လၢဝ့ၢ်တကူၣ်ပူၤ ဟံၣ်ဖးဒိၣ်တဖျၢၣ်အံၤန့ၣ် လၢဟံၣ်တဖျၢၣ်အံၤပူၤန့ၣ် တမုာ်ကၢ်သိးဒီးလၢအခီၣ်ထံးလၢညါဘၣ်. ဟံၣ်တဖျၢၣ်အံၤန့ၣ်သ့ၣ်လၢအခီၣ်ထံးလၢညါလံၤလံၤလံ, အဝဲသ့ၣ်ဟံၣ်ဖိဃီဖိန့ၣ်တမုာ်ဘၣ်မးနီၤ. အခါအံၤမးနးဒီးယၤဒီး အခါအံၤနာ်က့သ့ၣ်န့ၣ် အဖိခွါကီကီတဂၤ ကျၢထီၣ်ဒၣ်ကယီကယီလံမးနီၤ, နၢ်ပၢၢ်ထီၣ်ဒၣ် ပဲာ်ဖးနီၤဖးဒၣ်သ့ၣ်သ့ထီၣ်ကယီကယီလံ. အဃိသတးန့ၣ်န့ၣ် အဖိခွါကီကီန့ၣ် အသ့ၣ်ညါအပၢ်ဂ့ၢ်မုာ်မုာ်နီၢ်နီၢ်လီၤနီၤ. အဖိခွါကီကီန့ၣ် မ့ၢ်ကသးဆါအပၢ်ယၤဒုတဲတဘၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢမိၢ်မိၢ်ဟီဒုန့ၣ် အဖိခွါကီကီအံၤ အသုတလီၤဂာ်အပၢ်တဂ့ၤအဂီၢ်န့ၣ် အဝဲဂုာ်ကျဲးစၢးသိၣ်ဝဲဒၣ်သီဝဲဒၣ်လဲၤလိၤလီၤယၤဒီးနီၤ. မိၢ်မိၢ်န့ၣ်နီၤ တဲယုာ်ဝဲဒၣ်အဖိလၢ ဘၣ်ဃးဒီးမိၢ်ပၢ်အတၢ်အဲၣ်တၢ်ကွံ မိၢ်ပၢ်အဘျုးအဖှိၣ်, ပၢ်န့ၣ်ဒ်လဲၣ်ဒ်လဲၣ်ဂ့ၤနာ်က့သ့ၣ်န့ၣ် ပၢ်န့ၣ်ပၢ်လီၤယၤဒီးနီၤ, သိၣ်သီဝဲဒၣ်လၢအဂ့ၤလီၤ. မ့ၢ်လီၤဒုန့ၣ် မၢဝဲဒၣ်အဖိခွါကီကီန့ၣ် ဖးလံာ်ဖးလဲၢ်, လံာ်ဖိလဲၢ်ဖိလၢအအိၣ်ဒီးအလုၢ်အပှ့ၤ, လံာ်ဖိလဲၢ်ဖိလၢအအိၣ်ဒီးကူၣ်သ့ပီညါသ့ၣ်တဖၣ်န့ၣ်နီၤ. အဖိခွါကီကီနာ်က့သ့ၣ်န့ၣ် မ့ၢ်ဖိခွါတဂၤလၢအနၢ်လိၤနီၤ, ကနၣ်ဝဲဒၣ်အမိၢ်မိၢ်မိၢ်ကလုၢ်သပှၢ်လီၤနီၤ. ဘၣ်တနံၤန့ၣ် ယံာ်ယံာ်ဟဲတုၤဝဲဒၣ်လၢမိၢ်မိၢ်အဟံၣ်. ယံာ်ယံာ်ဒီးမိၢ်မိၢ်န့ၣ် အဝဲသ့ၣ်ကဲဝဲဒၣ် classmate မးနီၤ, လၢအဝဲသ့ၣ်ထီၣ်ကၠိခါန့ၣ် ထီၣ်သကိးကၠိဒ်သိးသိးလီၤယၤဒီး မ့မ့ၢ်ခါအံၤဒု ယံာ်ယံာ်န့ၣ် ကဲဝဲဒၣ်ကၠိသရၣ်မုၣ်လံ. အဝဲကဲကၠိသရၣ်မုၣ်အန့ၣ်အလါလဲပတီၢ်ဖးထီလံယၤဒီးနီၤ, ကၠိဆၢကတီၢ်ဖဲန့ၣ်ခါန့ၣ်နီၤ. နသုဒီပုၢ်ဒီဝဲၢ်သ့ၣ်တဖၣ်အံၤနာ်က့သ့ၣ်န့ၣ်နီၤ, ထီၣ်ပှၢ်ညါတဂၤဝံၤတဂၤ လၢလဲၤကီၢ်ချၢတနီၤလဲၤ ဖဲန့ၣ် ယံာ်ယံာ်န့ၣ် အိးလီၤဝဲဒၣ်တၢ်ဆၢထံတခွးလီၤဒုန့ၣ် တဲထီၣ်ကဒီးဝဲဒၣ်လၢ တၢ်ကတိၤတၢ်တဲဝဲအံၤန့ၣ် ယတဘၣ်သးတဲဘၣ်နၤအံၤသ့ၣ်န့ၣ် ယကဘၣ်တဲနၤနၤသကိးမုၣ်ဧၢ. ဖဲန့ၣ်နီၤ မ့မ့ၢ်လၢမိၢ်မိၢ်ဟီဒုန့ၣ် ကနၣ်ထံဝဲဒၣ်ဒီး ကွၢ်ထံဝဲဒၣ်အသကိးမုၣ်ယံာ်ယံာ်အတၢ်တဲအီၤန့ၣ်, ဖဲန့ၣ်နီၤ သရၣ်မုၣ်အသကိးမုၣ်ယံာ်ယံာ်န့ၣ် တဲဝဲဒၣ်မိၢ်မိၢ်လၢ အခါအံၤန့ၣ်ယၤ သကိးမုၣ်ဧၢ, လၢနဟံၣ်န့ၣ်ပှၤတအိၣ်နီတဂၤလၢၤဘၣ်. အိၣ်တီၢ်အံၤနမိၢ်သးပှၢ်တဂၤလီၤ. နမိၢ်သးပှၢ်ဘၣ်အိၣ်ဂ့ၤဟံၣ်ဖးဒိၣ်တဖျၢၣ်န့ၣ်တဂၤလီၤ. နမိၢ်နၤအံၤသ့ၣ်န့ၣ် အခါအံၤန့ၣ် အသးနံၣ်အိၣ် 80 လံတမ့ၢ်ဧါ. ယကွၢ်န့ၣ်ယၤ, ယကွၢ်န့ၣ်ယၤ မိၢ်မိၢ်ဧၢ, တကျၢၤသူၣ်ကျၢၤသးဘၣ်ယၤဘၣ်. ယကွၢ်နမိၢ်န့ၣ် ဘၣ်ဒီးအတၢ်အိၣ်ဆူၣ်အိၣ်ချ့တဂ့ၤအါအါက့ဘၣ်. အသကိးမုၣ်သရၣ်မုၣ်ယံာ်ယံာ် အတၢ်ကတိၤတချုးကတၢၢ်ဒံးဘၣ်န့ၣ်, မိၢ်မိၢ်န့ၣ် အမဲာ်ထံထီၣ်တအၢၣ်ထီၣ်ဘျီဒုန့ၣ် အမဲာ်ထံလီၤလံ. အသကိးမုၣ်ယံာ်ယံာ်အဲၣ်ဒိးတဲအီၤမနုၤဒ်လဲၣ်န့ၣ် မိၢ်မိၢ်န့ၣ် အနၢ်ပၢၢ်ဝဲဒၣ် အသ့ၣ်ညါပာ်စၢၤဝဲဒၣ်လံ. အသကိးမုၣ်ယံာ်ယံာ်တဲပၠးအီၤတၢ်သ့ၣ်တဖၣ်အံၤဝံၤဘျီဒုန့ၣ် အသကိးမုၣ်ယံာ်ယံာ်န့ၣ်က့ၤဝဲဒၣ်န့ၣ်နီၤ. တုၤလၢအသကိးမုၣ်ယံာ်ယံာ်က့ၤဘျီဒုန့ၣ် မိၢ်မိၢ်န့ၣ် ပှဲၤဒီးတၢ်မဲာ်ထံမဲာ်နိဘျီဒုန့ၣ်နီၤ, အဝဲဆၢတဲာ်တၢ်တခါ တတီၤညါအံၤ အဝၤကၠီၤစီနၤအံၤသ့ၣ်န့ၣ် တဟးက့ၤမံလၢဟံၣ်လၢၤဘၣ်န့ၣ် ယံာ်ဝဲဒၣ်ခံနွံလံ. ဘျီဒုန့ၣ် ပှၤပတ်ဝန်းကျင် ပှၤလၢခိၣ်ဃၢၤသ့ၣ်တဖၣ်န့ၣ် အတၢ်တဲပၠးအီၤလၢ အဝၤကၠီၤစီန့ၣ် ဟံးဝဲဒၣ်ဒီးအမါဖိသၣ်တဂၤဘျီဒုန့ၣ် အဝဲသ့ၣ်ငါအိၣ်ဝဲဒၣ် ဟံၣ်တဖျၢၣ်မ့ၢ်နီၤ လၢဝ့ၢ်ခၢၣ်သးန့ၣ်, ဒီးအိၣ်ဃုာ်ဝဲဒၣ်ဒီးအမါဖိသၣ်ဖဲန့ၣ်ယါဒီး မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲဆၢတဲာ်တၢ် အဝဲဆၢတဲာ်လီၤအသးဝံၤလံအဃိသတးန့ၣ်နီၤ, မိၢ်မိၢ်န့ၣ် အဝဲဃဲၣ်လီၤဝဲဒၣ် ထူဖိလွဲဖိထံဖှံဖိနၢ်ဒံးဖိဖဲဖိလၢ အဝၤကၠီၤစီ ပှ့ၤန့ၢ်ပာ်အီၤ စ့ၢ်နီၤပာ်ဃာ်အီၤသ့ၣ်တဖၣ်န့ၣ်မ့ၢ်နီၤ, အဝဲဃဲၣ်လီၤဝဲဒၣ်ခဲလၢာ်ဘျီဒုန့ၣ် ပာ်တ့ၢ်ဝဲဒၣ်ခဲလၢာ် တဟံးဝဲဒၣ်နီတခါဘၣ်. အဝဲက့ၤကၠီၤဝဲဒၣ် တၢ်ကူတၢ်သိးလၢအကစၢ်ပှ့ၤဝဲဒၣ်သ့ၣ်တဖၣ်န့ၣ်လီၤနီၤ. မ့မ့ၢ်လၢအဝၤ စ့ၢ်နီၤဃာ်အီၤပှ့ၤန့ၢ်အီၤတၢ်ကူတၢ်သိးထူဖိလွဲဖိမနုၤဖိဒူၣ်န့ၣ် အဝဲတက့ၤကၠီၤနီတခါဘၣ်. ခဲကီးန့ၣ် အဝဲဘၣ်ယိၣ်ဝဲဒၣ်လၢတပူၤဒီးအဝၤတၢ်ကတိၤဘၣ်အဃိသတးန့ၣ်မ့ၢ်နီၤ. မိၢ်မိၢ်န့ၣ် အဝဲဟံးန့ၢ်ဝဲဒၣ်ထဲအတၢ်ကူတၢ်သိးလီၤ ဆွံလီၤဝဲဒၣ်လၢ အထၢၣ်ပူၤဘျီဒုန့ၣ် တွံၢ်ထီၣ်ဝဲဒၣ်ဒီးအဖိခွါကီကီစုဘျီဒုဒီး အဝဲဟးထီၣ်ကွံာ်ဝဲဒၣ်လၢ အဝၤကၠီၤစီအဟံၣ်န့ၣ်နီၤ. တုၤလၢအတွံၢ်ထီၣ်ဝဲဒၣ်အဖိခွါကီကီအစုဘျီဒုန့ၣ် မ့မ့ၢ်လၢအဖိခွါဒုန့ၣ် ကွၢ်ထီၣ်ဝဲဒၣ်အမိၢ်မဲာ်ဘျီဒုဒီး စံးဝဲဒၣ်အမိၢ်န့ၣ်နီၤ, မိၢ်ဧၢ, ပကလဲၤဖဲလဲၣ်အံၤ. မ့မ့ၢ်လၢအမိၢ်ဟီဒုန့ၣ် တဲက့ၤဝဲဒၣ်အဖိခွါလၢ ဖိခွါကီကီ, အခါအံၤမိၢ်မိၢ်သ့ၣ်ကလဲၤတၢ်လီၢ်လၢအမုာ်မ့ၢ်ဒံးတၢ်လီၢ်ဖဲဖဲအံၤဧါဒီး နၤဒုလဲၣ်မိၢ်, တၢ်လီၢ်အမုာ်မ့ၢ်ဒံး ပဟံၣ်ဒံးအီၤမိၢ်, မ့ၢ်ကၢ်န့ၣ်မနုၤဒုတၢ်လီၢ်လဲၣ်, ကဲဝဲဒၣ်လၢဟံၣ်တၢးဖးဒိၣ်ပူၤဟီဧါ, မ့တမ့ၢ်ဘၣ်လၢ condo ပူၤဟီဧါ, ဖဲလဲၣ်လိၣ်လဲၣ်မိၢ်. တမ့ၢ်ဘၣ်ဖိခွါကီကီ, ဟံၣ်တၢးသ့ၣ်ဒိၣ်ထဲလဲၣ်ဒိၣ်ဒိၣ်, ဟံၣ်ဂ့ၤဖဲလဲၣ်ဂ့ၤဂ့ၤ, တၢ်လၢပှဲၤထဲလဲၣ်လၢပှဲၤ, မ့မ့ၢ်တၢ်လီၢ်လၢ တအိၣ်ဒီးတၢ်အဲၣ်တၢ်ကွံ, တၢ်ဒိသူၣ်ဒိသး တၢ်ဝံသးစူၤဘၣ်န့ၣ်, တၢ်လီၢ်ဝဲန့ၣ် ပတဲလၢတၢ်လီၢ်အမုာ်တသ့ဘၣ်ဖိခွါ. အခါအံၤမိၢ်မိၢ်ကလဲၤကိးနၤတၢ်လီၢ်ဟီဒုန့ၣ်, မ့ၢ်ဝဲဒၣ်တၢ်လီၢ်လၢအိၣ်ပှဲၤဒီးတၢ်အဲၣ်တၢ်ကွံ, တၢ်နၢ်ပၢၢ်တၢ်ဆီၣ်လီၤသးအလီၢ်လီၤဖိခွါ. မ့မ့ၢ်လၢအဖိခွါကီကီဒု အမိၢ်မိၢ်မိၢ်တဲအီၤတၢ်န့ၣ် မနုၤဒုလဲၣ်ဒု အဝဲတနၢ်ပၢၢ်မုာ်နီၢ်ဒံးဘၣ်နီၤ. ဘၣ်ဆၣ်သနာ်က့ ကကီန့ၣ်နီၤ, ဖီၣ်ထီၣ်ဝဲဒၣ်အမိၢ်စုဘျီဒုန့ၣ်, ပိာ်ထီၣ်ဝဲဒၣ်အမိၢ်ခံန့ၣ်လီၤ. မ့ၢ်တၢ်တဲဖိတယုၢ်အံၤဒု တကတၢၢ်ဒံးဝဲဒၣ်ဖဲအံၤဒံးဘၣ်နီၤ. ဝံသးစူၤ ပျဲယပာ်ပတုာ်ဆိအီၤဖဲအံၤနီၤ. ဒီးဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် အိၣ်ခိးဒိကနၣ်ဘၣ်ဒီး အကိးနီၣ်ဂံၢ်ခံလၢနီတနံၤကဒီးနီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးလၢ မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်မံသးမုာ် မၤန့ၢ်အီၣ်ကဲပူၤဒုၣ်ပူၤဒါနဒုၣ်နဒါကိးဒံနီၢ်ဂၤဒဲးန့ၣ်တက့ၢ်. တၢ်ထံတၢ်တီကစၢ်ကဆိၣ်ဂ့ၤနသုဒီး ကစၢ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်. ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. အဆိဆၢဂ့ၤဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, မ်နသုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီ, မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါကိးဒံနီၢ်ဂၤဒဲးန့ၣ်တက့ၢ်. တၢ်တဲဖိလၢ Rain Gold တဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်အခါအံၤန့ၣ်, မ့ၢ်ဝဲဒၣ် Rain Gold ဟးဒိကနၣ်န့ၣ်ဒီး Rain Gold ဟးဖးန့ၢ်ဝဲဒၣ်လီၤနီၤ. ခီပညီန့ၣ် ယဟးဒိကနၣ်န့ၢ်ဝဲဒၣ် ယိၤအတၢ်ဃဲၤပူမ့ၢ်ဂ့ၤ, ပယီၤအတၢ်ဃဲၤပူမ့ၢ်ဂ့ၤမ့ၢ်နီၤ. ဘျီဒ်န့ၣ် တဘျီတခီၣ်န့ၣ် မုၢ်ဂၤဖါတံၢ်သ့ၣ် ဖံသ့ၣ်ဖုသ့ၣ်တဲပၠးယၤ ပှၤကညီတၢ်လၢပျၢၤ ပှၤကညီအတၢ်လၢပျၢၤနီၢ်ကီၢ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ. တၢ်သ့ၣ်တဖၣ်န့ၣ် ယကနၣ်ဝံၤ ဘျီဒ်န့ၣ် ယဟဲက့ၤကွဲးလီၤယတိၢ်နီၣ်ဃာ်ဝံၤဘျီဒ်န့ၣ် ယက့ၤတဲက့ၤလၢပှၤကညီကျိာ်န့ၣ်လီၤ. အဃိသတးန့ၣ် ယအဲၣ်ဒိးလၢ ဒီပုၢ်ဝဲၢ်သ့ၣ်ကသ့ၣ်ညါပာ်စၢၤမ့ၢ်နီၤ Rain Gold Karen Story အ channel အံၤန့ၣ်နီၤ. ခီပညီန့ၣ် အကဲဝဲဒၣ် Rain Gold န့ၣ် ဟးကနၣ်န့ၣ် ဒီးဟးဖးန့ၣ် ကဲယိၤတၢ် ယိၤ story မ့ၢ်ဂ့ၤ, ပယီၤ story မ့ၢ်ဂ့ၤမ့ၢ်နီၤ, ဘျီဒ်န့ၣ် ပှၤကညီအ story ကဲကဲမ့ၢ်ဂ့ၤန့ၣ် Rain Gold န့ၣ် ဒိကနၣ်ခဲလၢာ်ဘျီဒ်န့ၣ် ဟဲက့ၤတဲခဲလၢာ်လီၤမ့ၢ်နီၤ. ခီပညီန့ၣ် တမ့ၢ်လၢ Rain Gold အကစၢ်ဒၣ်ဝဲ ထွဲဒီး ဒုးအိၣ်ဒီး ကွဲးထီၣ် story အဃိန့ၣ် တဲတမ့ၢ်ဘၣ်မ့ၢ်နီၤ. Rain Gold န့ၣ် တဲပၠးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ အမ့ၢ်အတီလီၤမ့ၢ်နီၤ. ခီပညီန့ၣ် Rain Gold Karen Story Channel အံၤန့ၣ် ကတဲဝဲဒၣ်ပယီၤအတၢ်တဲဖိအီၤဒီးကအိၣ်က့ၤနီၤ, ယိၤအတၢ်တဲဖိအီၤဒီးကအိၣ်က့ၤ, ပှၤကညီအတၢ်တဲကဲကဲအီၤဒီးကအိၣ်က့ၤနီၤ. ဘၣ်မနုၤဃိလၢ ယဘၣ်တဲဒုးသ့ၣ်ညါဆိဒီပုၢ်ဝဲၢ် တၢ်အဝဲအံၤတလီၢ်လီၢ်လဲၣ်န့ၣ်နီၤ, လၢအပူၤကွံာ်လၢညါခါန့ၣ် နာ်က့ၤသ့ၣ်န့ၣ် ယတဲကျၢၤဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်လီၤနီၤ. Rain Gold Karen Story Channel အံၤန့ၣ်နီၤ အဒိကနၣ်န့ၢ်ပှၤတၢ်တဲသ့ၣ်တဖၣ်နီၤ, ပှၤတၢ်တဲနၤအံၤသ့ၣ်န့ၣ် တမ့ၢ်လၢပှၤကညီတၢ်တဲ channel လၢအတဲဝဲဝံၤသ့ၣ်တဖၣ်န့ၣ် Rain Gold ကနၣ်ဝံၤဘျီဒုး Rain Gold တဲက့ၤတမ့ၢ်ဘၣ်နီၤ. ယဘၣ်ယိၣ်လၢ တၢ်တဲသ့ၣ်တဖၣ်အံၤကထးလိာ်သးအဃိသတးန့ၣ် ယၤန့ၣ် ယလူၤဃုကနၣ်လၢယိၤအတၢ်တဲမ့ၢ်ဂ့ၤမ့ၢ်နီၤ, ပယီၤအတၢ်တဲမ့ၢ်ဂ့ၤ, မ့မ့ၢ်လၢမုၢ်ဂၢ်ဖါတံၢ်ဖုဖံသ့ၣ် ယမ့ၢ်ဟးလိာ်ကွဲ ဘျီဒုန့ၣ်နီၤ, ယလဲၤဟးလၢအဝဲသ့ၣ်အိၣ်န့ၣ် အဝဲသ့ၣ်မ့ၢ်တဲပျးယၤတၢ်လီၤတိၢ်လီၤဆီ ယကနၣ်ဒီး ယမ့ၢ်တနၢ်ဟူဘူဘၣ်နီတဘျီဘၣ်မး ယဟဲက့ၤတဲက့ၤမ့ၢ်နီၤ. ဒီပုၢ်ဝဲၢ်တနီၤဟီဒုန့ၣ် မ့ၢ်မ့ၢ်နီၤ လၢအဝဲသ့ၣ်ဂီၢ်ဒု ဒီးယတထံၣ်အဝဲသ့ၣ်တၢ်ကမၣ်နီတမံၤဘၣ်. အဝဲသ့ၣ်တဲယၤလၢ နကဲပှၤကညီဖိဒီး ဘၣ်မနုၤဃိလၢနတတဲပှၤကညီအတၢ်တဲဘၣ်လဲၣ်, နတတဲပှၤကညီပူကဲကဲဘၣ်လဲၣ်မ့ၢ်နီၤ. မ့ၢ်အဝဲသ့ၣ်သံကွၢ်ယၤန့ၣ်ဘၣ်လီၤ. ဘၣ်ဆၣ်သနာ်က့ ယၤဟီဒုန့ၣ် ယအဲၣ်ဒိးစံးဆၢက့ၤဒီပုၢ်ဝဲၢ်လၢအသံကွၢ်ယၤသ့ၣ်တဖၣ်န့ၣ်မ့ၢ်နီၤ, တၢ်ဘျုးဒိၣ်မးလီၤနီၤ. ယအဲၣ်ဒိးစံးဆၢက့ၤနသုလၢ ယမ့ၢ်တဲဝဲဒၣ်ပှၤကညီအတၢ်တဲကဲကဲန့ၣ် ယတဲဘၣ်ဒီဒူၣ်နီၤ. ခီပညီန့ၣ် ပမိၢ်ပၢ်ပံပူတၢ်လၢပျၢၤလၢညါသ့ၣ်တဖၣ်န့ၣ် ယတဲဘၣ်ဒီဒူၣ်. ဘၣ်ဆၣ်သနာ်က့န့ၣ် တၢ်လၢယတဲဘၣ် ယဒိကနၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ, ပဒီပုၢ်ဝဲၢ် story channel လၢအဃၣ်ဃၢၤသ့ၣ်တဖၣ်န့ၣ် ပကတဲယၤလဲၣ်နီၤ, အဝဲသ့ၣ်တဲဝဲဒၣ်လၢာ်လံမ့ၢ်နီၤ. Channel အိၣ်တဘျုးဖျၢၣ်ညါနီၤ, ပဒီပုၢ်ဝဲၢ်သ့ၣ်လၢအတဲပူဒ်သိးယတဲအံၤန့ၣ်မ့ၢ်နီၤ, ဘၣ်ဆၣ်သနာ်က့ အဝဲသ့ၣ်န့ၣ် အဝဲသ့ၣ်တဲဝဲဒၣ်ပူလၢ ပှၤကညီပူအနီၢ်ကီၢ်လီၤမ့ၢ်နီၤ. ပှၤကညီပူလဲၤလဲၤလီၤ. အဃိသတးန့ၣ် အဝဲသ့ၣ်တဲဝဲဒၣ်န့ၣ် မ့ၢ်ဘၣ်တဲန့ၣ် တဲဝဲဒၣ်လၢာ်ဃၣ်ဃၣ်လံမ့ၢ်နီၤ, ပူသ့ၣ်တဖၣ်န့ၣ်. အဒိ Rain Gold မ့ၢ်က့ၤတဲက့ၤဒီးန့ၣ် လီၤဂာ်ဒ်သိးဒီး အကဖိၣ်ကထြၢလိာ်သးဘျီဒုန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ကနၣ်ဘၣ်ဝံၤလံမ့ၢ်နီၤ, ကန့ၣ်န့ၣ်ဧါနီၤ. အဃိသတးန့ၣ်နီၤ Rain Gold Karen Story Channel အံၤန့ၣ် ဂုာ်ကျဲးစၢး ဃုကနၣ်က့ၤတၢ်တဲလၢအဂုၤအဂၤမ့ၢ်နီၤ, ယိၤတၢ်တဲမ့ၢ်ဂ့ၤ, ပယီၤတၢ်တဲမ့ၢ်ဂ့ၤနီၤ, ပှၤကညီတၢ်တဲလၢအသီသီလၢမုၢ်ဂၢ်ဖါတံၢ်သ့ၣ် အတၢ်လဲၤခီဖျိ တၢ်တဲပျးသ့ၣ်တဖၣ်မ့ၢ်ဂ့ၤန့ၣ်နီၤ, ယလူၤဒိကနၣ် ယဟဲက့ၤမၤနီၣ်ဘျီဒုန့ၣ် ယတဲဒုးဒိကနၣ်က့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤနီၤ. အဃိသတးန့ၣ် ယတၢ်စံးဆၢဝဲအံၤ ဆိကမိၣ်ဒုး ကကဲထီၣ်တၢ်မံသူၣ်မံသးလၢဒီပုၢ်ဝဲၢ် လၢအသံကွၢ်ယၤသ့ၣ်တဖၣ်အဂီၢ်န့ၣ်လီၤနီၤ. ဒီးတၢ်ဘျုးဖးဒိၣ်လၢနသုသံကွၢ်ယၤလီၤနီၤ. တဘၣ်နီတမံၤဘၣ်နီၤ, သု comment လီၤသ့လီၤနီၤ. အဝဲ Rain Gold Karen Story Channel န့ၣ် အတၢ်ပာ်သူၣ်ပာ်သးဖးလဲၢ်ဖးကွၢ်ညါနီၤ. ကဲနီၤ, ဒ်လဲၣ်ဒ်လဲၣ်ဂ့ၤဒုး Rain Gold Karen Story Channel အံၤဒုး အကလံၤကျိၤထီဒီးလံနၤဧၢ. အခါအံၤန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, Rain Gold ကစဲးတဲကဒီးဝဲဒၣ် ပဟံၣ်ပဃီအကိးနီၣ်ဂံၢ်ခံနီၤ. ကဲ, မ့ၢ်ကန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ပဟံၣ်ပဃီ ယကတဲဒုးသ့ၣ်နီၣ်ထီၣ်က့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိလၢအကိးနီၣ်ဂံၢ်တၢအကတၢၢ်တစဲးဖိနီၤ. မိၢ်မိၢ်န့ၣ်နီၤ, တဲဝဲဒၣ်အဖိကန့ၣ် ဝံၤဘျီဒုန့ၣ် မ့မ့ၢ်လၢအဖိခွါဒုန့ၣ် တနၢ်ပၢၢ်အမိၢ်တဲတၢ်မနုၤဒ်လဲၣ်ဘၣ်, ဘၣ်ဆၣ်သနာ်က့န့ၣ်နီၤ, ဖီၣ်ထီၣ်ဝဲဒၣ်အမိၢ်စုဒီး ပျးထီၣ်ဝဲဒၣ်အမိၢ်ခံန့ၣ်နီၤ. ခီဖျိလၢအဝၤ ကိကၠီၤစီတဂၤအံၤအဃိန့ၣ်နီၤ, အဖိခွါကီကီတဂၤအံၤမးန့ၣ် အကွၢ်နီၣ်အဖံတဘၣ်လၢၤဘၣ်, အတိၢ်န့ၢ်ဝဲဒၣ်အဖံတန့ၢ်လၢၤဘၣ်. မိၢ်မိၢ်အပၢ်သံဝံၤ အပူၤကွံာ် 7 နံၣ်အလီၢ်ခံန့ၣ်နီၤ, မိၢ်မိၢ်န့ၣ် အတက့ၤတုၤလၢအမိၢ်ပၢ်ဟံၣ်လၢၤက့ဘၣ်. အမိၢ်နၢ်အံၤသ့ၣ်န့ၣ် တဟဲတုၤလၢမိၢ်မိၢ်အိၣ်လၢၤက့ဘၣ်. တချုးလၢမိၢ်မိၢ်ဟးထီၣ်လၢဟံၣ်ပူၤဒံးဘၣ်န့ၣ်, မိၢ်မိၢ်န့ၣ် ကွဲးဃာ်ဝဲဒၣ်လံာ်တဘ့ၣ်ဘျီဒုန့ၣ်နီၤ, ဆွံလီၤဃာ်ဝဲဒၣ်လၢဘံဒိပူၤ. လၢလံာ်ပူၤဟီဒုန့ၣ် မိၢ်မိၢ်ကွဲးဃာ်ဝဲဒၣ်လၢ ဆူ ကၠီကိကၠီၤစီ, မိၢ်မိၢ်ဟးထီၣ်လၢဟံၣ်ပူၤလံ, မိၢ်မိၢ်နိးစဲးနၤလီၤ. မိၢ်မိၢ်ဒီးအဖိခွါကီကီခံဂၤ အဝဲသ့ၣ်ဒိးထီၣ်ဝဲဒၣ်လ့ၣ်မ့ၣ်အူဘျီဒုန့ၣ်နီၤ, ဟးက့ၤဝဲဒၣ်ဒီးလ့ၣ်မ့ၣ်အူယါဒီး ဖဲန့ၣ်နီၤ, ဖဲလၢမိၢ်မိၢ်ဒီးအဖိခွါကီကီ ဒိးလ့ၣ်မ့ၣ်အူအဆၢကတီၢ်န့ၣ်, မ့ၢ်မတဂၤအိးထီၣ်တၢ်သးဝံၣ်တယုၢ်အံၤလဲၣ်နီၤ, မိၢ်မိၢ်တဂၤကနၣ်ဝဲဒၣ်ဒီး တၢ်သယုၢ်သညိဘၣ်အသးဒိၣ်မးနီၤ. တၢ်သးဝံၣ်တယုၢ်အံၤန့ၣ် မ့ၢ်ဝဲဒၣ် ပှၤသးဝံၣ်တၢ်ဖိထူအ့သ့ၣ်အတၢ်သးဝံၣ်လီၤ. မ့မ့ၢ်လၢလ့ၣ်မ့ၣ်အူဟီဒုန့ၣ် အပၢ်ရ့းထီၣ်ကယီကယီကယီဒီး လ့ၣ်မ့ၣ်အူစးထီၣ်ဟးထီၣ်လံ. မိၢ်မိၢ်န့ၣ် အဝဲအိးထီၣ်ဝဲဒၣ်လ့ၣ်မ့ၣ်အူအပဲတြီဖိယါဒီးနီၤ, ကလံၤဖိလၢပျီပူၤသ့ၣ်တဖၣ် ဟဲအူဘၣ်ဝဲဒၣ်လ့ၣ်မ့ၣ်အူတခိၣ်အံၤဘျီဒုန့ၣ်နီၤ, ကလံၤဖိသ့ၣ်တဖၣ်အံၤဟဲနုာ်လီၤဝဲဒၣ်လၢ ကြဲးဖိတဆူလၢ မိၢ်မိၢ်အိးထီၣ်ဃာ်ဝဲဒၣ်လ့ၣ်မ့ၣ်အူအကြဲးဖိတဆူအံၤန့ၣ်လီၤ. ဖဲန့ၣ်နီၤ မိၢ်မိၢ်န့ၣ်ကွၢ်ထီၣ်ဒၣ်လၢလ့ၣ်မ့ၣ်အူအချၢဘျီဒုန့ၣ် အဝဲကသါန့ၢ်ဝဲဒၣ်ကလံၤဆှံလၢပျီပူၤသ့ၣ်တဖၣ်လၢကသါတထံၣ်န့ၣ်လီၤ. မိၢ်မိၢ်န့ၣ် အဝဲကွၢ်ထီၣ်ကဒီးဝဲဒၣ်လၢမူခိၣ်တကပၤဟီဒုန့ၣ်နီၤ, လၢမူခိၣ်န့ၣ် ဆၣ်ဖိသ့ၣ်တဖၣ်ကပီၤဝဲဒၣ်ဂ့ၤဒိၣ်မး. မိၢ်မိၢ်တဂၤ, မိၢ်မိၢ်န့ၣ်မးနီၤ အဝဲပလၢၢ်ဘၣ်ဝဲဒၣ်ကၢ်သိးဒီး ပှၤလီၤလၢထီၣ်ပူၤတဂၤ, လီၤဂာ်ကၢ်သိးဒီး အထူၣ်ဖျဲးထီၣ်လၢထီၣ်ပူၤဘျီဒုန့ၣ်နီၤ လီၤဂာ်ကၢ်သိးဒီး အဝဲန့ၢ်ဘၣ်တၢ်သဘျ့မးနီၤ. လီၤဂာ်ကၢ်သိးဒီး ပှၤကညီတဂၤအိၣ်လၢဆိးပူၤဘျီဒုန့ၣ်, ထူၣ်ဖျဲးထီၣ်လၢအဆိးပူၤဘျီဒုန့ၣ် ပှဲၤဝဲဒၣ်ဒီးတၢ်သဘျ့န့ၣ်လီၤနီၤ. ကၢ်သိးဒီးထိၣ်ဖိတဘ့ၣ်အိၣ်လၢ ကၠိပူၤလၢကပိာ်ပူၤ လၢတၢ်ဒုးဃာ်ပူၤယံာ်ထီၣ်ဘျီဒု တုၤလၢပှၤပျၢ်လီၤဘျီဒုန့ၣ် ထိၣ်တဘ့ၣ်အံၤန့ၣ် ယူၤထီၣ်ဝဲဒၣ်လၢတၢ်သဘျ့ပူၤန့ၣ်နီၤ. မိၢ်မိၢ်နၤအံၤသ့ၣ်န့ၣ် တုၤလၢအဝဲဟးထီၣ်လၢအဝၤဟံၣ်ပူၤတထံၣ်ဃီန့ၣ် အဝဲပလၢၢ်ဘၣ်ဝဲဒၣ် ဒ်န့ၣ်အသိးလီၤနီၤ. ကၢ်သိးဒီး အဝဲထူၣ်ဖျဲးထီၣ်လၢထီၣ်ပူၤ ထူၣ်ဖျဲးထီၣ်လၢတၢ်ဒုးဃာ်ပူၤဘျီဒုန့ၣ် အဝဲယူၤသဘျ့ဘၣ်ဒ်သိးဒီးထိၣ်ဖိတဘ့ၣ်အသိးန့ၣ်လီၤနီၤ. ဖဲန့ၣ် မ့မ့ၢ်လၢတၢ်သးဝံၣ်ဟီဒုန့ၣ် သီၣ်ထီၣ်ဝဲဒၣ်လၢ ထူအ့ၣ်သ့ၣ်တၢ်သးဝံၣ်မးနီၤ, သီၣ်ထီၣ်ဝဲဒၣ်လၢမူခိၣ်လိၤန့ၣ် ဆၣ်ဖိသ့ၣ်တဖၣ် အိၣ်ဖှိၣ်ရိဖှိၣ်သးမးနီၤ. နၤတနၤလၢဆၣ်ဖိသ့ၣ်တဖၣ် အိၣ်ဝဲဒၣ်အါအါဂီၢ်ဂီၢ်ယၤဒီးနီၤ, မ့မ့ၢ်လၢ အသးဝံၣ်ဝဲဒၣ်လၢပယီၤကျိာ်ဒု ဝံသးစူၤ ယတသးဝံၣ်ဘၣ်မးနီၤ, ခဲကီးကဘၣ်ဒီး copyright ဒီးမးနီၤ. အဝဲမိၢ်မိၢ်န့ၣ် အဝဲကနၣ်ဝဲဒၣ်ဒီး ထူအ့ၣ်သ့ၣ်တၢ်သးဝံၣ်တယံာ်ဃီဃီဒီး အဝဲဟးကွၢ်တၢ်လၢလ့မ့ၣ်အူအပဲတြီ လၢတၢ်ချၢတကပၤန့ၣ်လီၤ. မိၢ်မိၢ်တဂၤ အဝဲမံကမၣ်သးတရ့ဘျီဒုန့ၣ် အဝဲနီၣ်ထီၣ်သး, အနီၣ်ထီၣ်သးဘျီဒုန့ၣ် အတထံၣ်လၢအဖိခွါကီကီလၢၤဘၣ်. ဖဲန့ၣ် မိၢ်မိၢ်န့ၣ် အဝဲဂဲၤဆၢထၢၣ်လီၤဒုန့ၣ် အဝဲဟးထီၣ်လၢဟံၣ်မဲာ်ညါ, အဝဲဟးဃုဝဲဒၣ်အဖိခွါကီကီမးနီၤ. ဖဲန့ၣ် အဝဲထံၣ်ဝဲဒၣ်အဖိခွါကီကီန့ၣ် ဆ့ၣ်နီၤဝဲဒၣ်လၢဟံၣ်မဲာ်ညါကရၢၢ်ပူၤ, အိၣ်ဒီးတၢ်ဆ့ၣ်နီၤလီၢ်န့ၣ်မးနီၤ, အဖိခွါန့ၣ် ဆ့ၣ်နီၤဖဲန့ၣ်. မ့မ့ၢ်လၢအမိၢ်သးပှၢ်ဟီဒုန့ၣ် အိၣ်ဝဲဒၣ်လၢဟံၣ်ကရၢၢ်ပူၤလီၤဒုန့ၣ် ဟးက့ၤနုာ်လီၤလၢဟံၣ် ကဲ, ဖိမုၣ်မိၢ်မိၢ်ဧၢ, မိၢ်မိၢ်ဟးက့ၤကၠီၤကိၣ်လၢ မိၢ်မိၢ်လံၤခွါကအီၣ်အဂီၢ်မး. ဖဲန့ၣ်နီၤ မိၢ်မိၢ်န့ၣ်ဟံးန့ၢ်ဝဲဒၣ် အမိၢ်ဟ့ၣ်လီၤအီၤ သတင်းစာက့မးနီၤ, လံာ်တၢ်ကစီၣ်အက့တက့န့ၣ် ဘၣ်တၢ်ဘိၣ်ထီၣ်ဃာ်တၢ်တခါမးနီၤ. တုၤလၢမိၢ်မိၢ်ဟံးန့ၢ်ဝဲဒၣ်လံာ် သတင်းစာက့ ဘိၣ်ထီၣ်ဃာ်သးတဘိအံၤဘျီဒုန့ၣ် တုၤလၢမိၢ်မိၢ်အိးထီၣ်ကွၢ်ဘျီဒုန့ၣ် အိၣ်ဝဲဒၣ်လၢ ကိၣ်မံၤဃ့သ့ၣ်မးနီၤ, ကိၣ်ထံဖှံသ့ၣ်ယၤဒီး ကိၣ်မံၤဃ့ဟီဒုန့ၣ် အဝဲသ့ၣ်ကိးဝဲဒၣ်လၢမယ့ခွဲးယၤဒီးနီၤ. မ့မ့ၢ်လၢပှၤကညီဟီဒုန့ၣ် အါတက့ၢ်ပလဲၤလၢဘူၣ်ပူၤသ့ၣ် ပလဲၤကွၢ်စးသ့ၣ်နၤသ့ၣ်န့ၣ် ပှၤဆါအီၣ်ကထံပီၤ ကိၣ်မံၤတိၢ်ဘ့ ကိၣ်မံၤဃ့, ကိၣ်မံၤဃ့အလိၤန့ၣ် အိၣ်ဒီးနီၢ်ကွံအ့ၣ်တပျ့ၤဖိတပျ့ၤဖိန့ၣ်ဧါနီၤ. ကိၣ်ထံဖှံလိၤနၤအံၤသ့ၣ်န့ၣ် နီၢ်ကွံအ့ၣ်အိၣ်က့ၤနီၤ. ဝဲန့ၣ် မိၢ်မိၢ်အမိၢ်န့ၣ် ဟဲက့ၤကၠီၤန့ၢ်ဝဲဒၣ်အလံၤခွါကအီၣ်ဂီၢ်ယၤဒီးနီၤ. မိၢ်မိၢ်န့ၣ် ဟ့ၣ်လီၤဝဲဒၣ်အဖိခွါကီကီန့ၣ်, ဖိခွါဧၢ, အံၤ နဖံဟဲက့ၤကၠီၤဒုးအီၣ်နၤကိၣ်. မ့မ့ၢ်လၢအဖိခွါကီကီဟီဒုဒီး ကိၣ်ကကါအံၤ အဝဲတထံၣ်ဘၣ်ဝဲနီတဘျီဘၣ်မးနီၤ. အတထံၣ်ဘၣ်နီတဘျီဘၣ်အဃိသတးန့ၣ် အဝဲ ဟးကွၢ်ထံကွၢ်ဆးဝဲဒၣ်လဲၤလိၤယၤဒီး မ့မ့ၢ်လၢမိၢ်မိၢ်ဟီဒုန့ၣ် စံးဝဲဒၣ်အမိၢ်လၢ မိၢ်ဧၢ, မုၢ်ဂၤဒီပုၢ်မၢ်န့ၣ်အိၣ်ဒံးဧါ. မုၢ်ဂၤဒီပုၢ်မၢ်န့ၣ် အသံဖးယံာ်လံ ဖိမုၣ်, အခါအံၤန့ၣ် ပှၤတ့ဆါကိၣ်န့ၣ် တမ့ၢ်အီၤလၢၤဘၣ်. ပှၤတ့ဆါအံၤကိၣ်န့ၣ် ကဲဝဲဒၣ်အဖိမုၣ်အဆံးကတၢၢ်တဂၤန့ၣ်မး. အံၤခါအံၤမိၢ်မိၢ်လဲၤပှ့ၤလၢအအိၣ်လီၤ ကိၣ်သ့ၣ်တဖၣ်အံၤန့ၣ်. ဟါ, မိၢ်ဧၢ, နတဲ ဒီပုၢ်မၢ်အဖိမုၣ်အဆံးကတၢၢ်တဂၤန့ၣ် လၢညါခါ ပကွၢ်ဘၣ်အီၤက့ၤတမ့ၢ်ဧါ. အဟဲလိာ်ကွဲလၢပကျါန့ၣ်, ဒီးနၤဒ်အ့ၣ်လီၤကစိၣ်လီၤကစဲၤတဂၤန့ၣ်, တၢ်တဂၤန့ၣ်ဧါမိၢ်. တၢ်တဂၤန့ၣ်လီၤယၤဒီးဖိမုၣ်ဧၢ, အခါအံၤန့ၣ်ယၤ, အဖိအိၣ်သၢဂၤလံ. အီ sorry နီၤ, လၢကိၣ်ကျါန့ၣ် ပၣ်ဝဲဒၣ်ဒီး ကိၣ်ပျါသလဲၣ်တခါမးနီၤ, မုၣ်ပျါသလဲၣ်န့ၣ်, ကိၣ်တခါအံၤန့ၣ် ယကကိးလၢပှၤကညီကျိာ်ဒီး ယကိးတဘၣ်က့ဘၣ်နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် နသုမ့ၢ်သ့ၣ်ညါဒီး comment လီၤသ့နီၤ, တၢ်ဘျုးလီၤ. လၢကိၣ်ကျါန့ၣ် ပၣ်ဒီးကိၣ်ပျါသလဲၣ်တခါက့, တဲဒၣ်ကိၣ်ပျါသလဲၣ်တခါအံၤန့ၣ် အဖီခိၣ်အချၢတကပၤန့ၣ် အလွဲၢ်မၤသးအဝါမးနီၤ, လၢအကိာ်ပူၤဟီဒုန့ၣ် ပၣ်ဝဲဒၣ်ဒီး ပဲပြုတ်မးနီၤ, ပဲပြုတ်ဘျီဒုန့ၣ် ပၣ်ဝဲဒၣ်ဒီး ပသၢဝါသၣ်က့မးနီၤ, မ့ၢ်ဘျီဒုန့ၣ် တချုးလၢ ဖိခွါကီကီအီၣ်ဒံးဘၣ်န့ၣ် အဖံန့ၣ် ဖှံလီၤန့ၢ်အီၤဒီးနံၣ်သိဝဲး, နံၣ်သိကမူၣ် တစဲးတမှဲၤဖိက့ယၤဒီး ဖဲန့ၣ်ဆၢကတီၢ်န့ၣ် မ့ၢ်လၢဖိခွါဖိကီကီဟီဒုန့ၣ် စံးဝဲဒၣ်အမိၢ်ယါဒီးနီၤ, မိၢ်ဧၢ, ကိၣ်တခါအံၤကိၣ်မနုၤဒ်လဲၣ်. မ့မ့ၢ်လၢအမိၢ်အီၤဒုန့ၣ် ဆိကမိၣ်ထီၣ်က့ၤဝဲဒၣ်လၢ တၢ်အဖိခွါတထံၣ်ဘၣ်နီတဘျီအံၤနီၤ ကိၣ်သ့ၣ်တဖၣ်အံၤန့ၣ် ကိၣ်သ့ၣ်တဖၣ်အံၤ မ့မ့ၢ်လၢခူပူၤဝ့ၢ်ပူၤန့ၣ် ပှၤတတ့ဆါအီၣ်အါအါလၢၤဘၣ်မ့ၢ်နီၤ, ပှၤဆါတအိၣ်ကကြီလၢၤဘၣ်. အဃိသတးန့ၣ်နီၤ အဖိခွါကကီန့ၣ် တထံၣ်ဘၣ်ဝဲဒၣ်နီတဘျီဘၣ်ယၤဒီး တထံၣ်ဘၣ်ဝဲဘၣ်ဒီးနီၢ်ကီၢ်လီၤ. တၢ်အဖိခွါကီကီန့ၣ် အဝဲအိၣ်ဒီးအပၢ်သ့ၣ်ခါန့ၣ်မ့ၢ်နီၤ, တဲယလဲၣ် ထီၣ်ဘၣ်ကၠိနၤအံၤသ့ၣ်န့ၣ် ထီၣ်ဘၣ်လၢ ထီၣ်ဘၣ်ကၠိလၢအပတီၢ်ထီ, ဘျီဒုန့ၣ် ကိၣ်ဖိနီၢ်ဖိသ့ၣ်န့ၣ် အဝဲမ့ၢ်ကအီၣ်န့ၣ် အီၣ်ဝဲဒၣ်လၢကိၣ်လၢပတီၢ်ထီလီၤ. ဒ်သိး donut သ့ၣ်နီၤ, မ့ၢ်ဘျီဒုန့ၣ် hamburger သ့ၣ်, မ့ၢ်ဘျီဒုန့ၣ် pizza သ့ၣ်နၤသ့ၣ် အဖိခွါကီကီန့ၣ် အိၣ်လၢခူပူၤဝ့ၢ်ပူၤ အိၣ်ဒီးအပၢ်ခါန့ၣ်ဒုး အီၣ်ဘၣ်တၢ်သ့ၣ်တဖၣ်န့ၣ်မ့ၢ်နီၤ, အီၣ်ဘၣ်ကိၣ်လၢအပတီၢ်ထီလဲၤလဲၤလီၤယၤဒီး အဃိသတးန့ၣ်န့ၣ် ကိၣ်ကိးဝဲဒၣ်ဖဲမုၢ်က မုၢ်ပျါကလၢ်တခါန့ၣ်ဒုး ကိၣ်ပျါကလၢ်တခါန့ၣ်ဒုး တမ့ၢ်လၢအဖိခွါကီကီ တအီၣ်ဘူးဘၣ်ဝဲ တထံၣ်ဘူးဘၣ်ဝဲနီတဘျီဘၣ်မ့ၢ်နီၤ, ကကဲထီၣ်တၢ်လီၤဆီလၢဖိသၣ်ဖိတဂၤအံၤအဂီၢ်ဖးဒိၣ်လီၤ. မ့မ့ၢ်လၢကိၣ်ထံဖှံၣ်ဖိမနုၤဖိ ကိၣ်လၢဃၣ်ဃၢၤဒုး အဖိခွါန့ၣ်ထံၣ်ဘၣ်မ့ၢ်နီၤ, ကိၣ်မ့ၤဃ့သ့ၣ်တဖၣ်န့ၣ်ထံၣ်ဘၣ်ဝဲဒၣ်. မ့မ့ၢ်လၢကိးဝဲဒၣ် ကိၣ်ပျါသလဲၣ်တခါန့ၣ်ဒုး မုၢ်ပျါသလဲၣ်တခါန့ၣ်ဒုး အဝဲတထံၣ်ဘူးဘၣ်ဝဲနီတဘျီဘၣ်. အဃိသတးန့ၣ် အစးကွၢ်ဝဲဒၣ်အမိၢ်ယၤဒီးနီၤ မ့မ့ၢ်လၢမိၢ်မိၢ်သ့ၣ်အနီၢ်ဆံးခါန့ၣ်နီၤ, မ့မ့ၢ်လၢအဝဲသ့ၣ်အနီၢ်ဆံးခါဒီး ကိၣ်မုၢ်ပျါသလဲၣ်သ့ၣ် ကိၣ်မ့ၤဃ့ ကိၣ်မ့ၤယွ့ခွဲးသ့ၣ် ကိၣ်ထံဖှံၣ်သ့ၣ်တဖၣ်အံၤနီၤ, မ့ၢ်ဝဲဒၣ်ကိၣ်သ့ၣ်တဖၣ်လၢ မိၢ်မိၢ်သ့ၣ်အီၣ်တဘျဲၣ်, မိၢ်မိၢ်သ့ၣ်အီၣ်တယၢထီၣ်ဘၣ်. တကးဒံးဘၣ်န့ၣ် ကဲဝဲဒၣ်မ့ၢ်ဝဲဒၣ်ကိၣ်သ့ၣ်တဖၣ်လၢ မိၢ်မိၢ်သ့ၣ်ဘၣ်ဂုာ်အီၣ်လိာ်သးဒီးအဒီပုၢ်ဝဲၢ်သ့ၣ်တဖၣ်ဒၣ် ဖဲန့ၣ်ဆၢကတီၢ်န့ၣ်နီၤ, ဖဲလၢမိၢ်မိၢ်ဆိကမိၣ်ထီၣ်တၢ်အဆၢကတီၢ်န့ၣ် အဖိခွါကီကီဒုန့ၣ် တဲဝဲဒၣ်အမိၢ်လၢ မိၢ်ဧၢ, ကိၣ်တခါအံၤအလီၤဂာ်လၢ pizza ဟီဒီးနီၤ, မ့ၢ်ကန့ၣ်ကဲဒၣ် pizza လၢသဝီပူၤယၤဒီးနီၤမိၢ်နီၤ. ဖဲလၢမိၢ်မိၢ်အဆိကမိၣ်တၢ်ဆၢကတီၢ်န့ၣ်နီၤ အဖိခွါကီကီန့ၣ် ယုၢ်န့ၢ်ဝဲဒၣ် ကိၣ်မုၢ်ပျါသလဲၣ်တခါအံၤအမံၤလၢ သဝီ pizza န့ၣ်လီၤ. ဖဲန့ၣ်နီၤ အဖိခွါကီကီန့ၣ် တဲဝဲဒၣ်ကန့ၣ်ဝံၤလီၤဒုန့ၣ် အ့ၣ်ထီၣ်ဝဲဒၣ် သဝီ pizza ကိၣ်တခါအံၤတမီမ့ၢ်နီၤ, မုၢ်ပျါသလဲၣ်တခါအံၤတမီဘျီဒုန့ၣ် တဲထီၣ်က့ၤဝဲဒၣ်လၢ မိၢ်ဧၢ, ကိၣ် pizza လၢသဝီတခါအံၤန့ၣ် အတဝံၣ်ဒ်သိး pizza လၢဝ့ၢ်ပူၤလဲၣ်နီၤ. အတဲဝဲဒၣ်ကန့ၣ်ဝံၤလီၤဒုန့ၣ် အဝဲစဲးအီၣ်ကဒီးဝဲဒၣ်ကိၣ်တခါအံၤ ဘၣ်မနုၤဃိလဲၣ် လၢဖဲမုၢ်ဆါန့ၣ် ဖိခွါကီကီန့ၣ် အဝဲအီၣ်မ့ၤလၢာ်တကဲလီၤအဃိသတးန့ၣ် ယကွၢ်ဒုးအလီၤဘဲအဃိသတးန့ၣ် အဝဲအီၣ်ဝဲဒၣ် သဝီ pizza မ့ၢ်နီၤ ကစၢ်ကိးဝဲဒၣ် ကိၣ် pizza လၢသဝီတခါအံၤ အီၣ်ဝဲဒၣ်တမီဝံၤတမီ အီၣ်ဝဲဒၣ်လဲၤလိာ်ယၤဒီး ဖိမုၣ်, မိၢ်မိၢ်, နၤနာ်က့သ့ၣ်န့ၣ် နအီၣ် ကိၣ်ပျါသလဲၣ်တခါအံၤဝံၤက့ၤတမ့ၢ်ဧါ. အံၤ အီၣ်မးဖိမုၣ်. ယမိၢ်န့ၣ် မိၢ်မိၢ်အမိၢ်န့ၣ် တဲဝဲဒၣ်အီၤဒ်န့ၣ်ဝံၤလီၤဒ်န့ၣ် ဟ့ၣ်လီၤအီၤလၢ ကိၣ်ပျါသလဲၣ်တခါန့ၣ်လီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် ဟံးန့ၢ်ဝဲဒၣ်ကိၣ်တခါအံၤလီၤဒ်န့ၣ် အဝဲအ့ၣ်ထီၣ်ဝဲဒၣ်ကိၣ်မုၢ်ပျါသလဲၣ်တခါအံၤတမီဘျီဒ်န့ၣ် မိၢ်မိၢ်တဂၤ အဝဲနီၣ်ထီၣ်ဘၣ်က့ၤလၢအပၢ် လၢအဖိမုၣ်သ့ၣ်တဖၣ်အကျါန့ၣ်နီၤ အပၢ်န့ၣ် အဲၣ်ဝဲဒၣ်မိၢ်မိၢ်ဒိၣ်ကတၢၢ်လီၤ. မိၢ်မိၢ်န့ၣ် အဝဲပလၢၢ်ဘၣ်ဝဲဒၣ်ကန့ၣ်မ့ၢ်နီၤ, ပလၢၢ်ဘၣ်ဝဲဒၣ်လၢအဒီပုၢ်ဝဲၢ်အကျါန့ၣ် လီၤဂာ်ဒ်သိးဒီးအပၢ်န့ၣ် အဲၣ်အီၤဒိၣ်ကတၢၢ်လီၤမ့ၢ်နီၤ. ဘၣ်သ့ၣ်သ့ၣ် ဒ်သိးဒီးအဝဲတူၢ်ဘၣ်ဝဲဒၣ်ပလၢၢ်ဘၣ်ဝဲဒၣ်န့ၣ် ကမ့ၢ်က့ၤနီၤ. မိၢ်မိၢ်န့ၣ် လၢအဒီပုၢ်ဝဲၢ်ပိာ်မုၣ်အကျါန့ၣ် အဝဲကဲဝဲဒၣ်ဖိဝဲၢ်ကိမ့ၢ်နီၤ, ပိာ်မုၣ်အဒိၣ်ကတၢၢ်ယၤဒီး ဖဲလၢအမိၢ်ဒီးအပၢ်ထီၣ်ပှၢ်ဝံၤအလီၢ်ခံန့ၣ် အပၢ်န့ၣ် လီၤကီဝဲဒၣ်အဖိပိာ်မုၣ်လဲၤလိၤ, ဘၣ်ဆၣ်သနာ်က့ မ့မ့ၢ်လၢအမိၢ်ဟီဒုန့ၣ် အိၣ်ဖျဲၣ်လီၤန့ၢ်ဝဲဒၣ်ထဲအဖိပိာ်ခွါသၢဂၤတဘျီဃီန့ၣ်မ့ၢ်နီၤ. ခီပညီန့ၣ် ဖိပိာ်ခွါတဂၤဝံၤတဂၤ တဂၤဝံၤတဂၤ ပှဲၤထီၣ်ဝဲဒၣ်သၢဂၤ. ဖဲန့ၣ်မ့မ့ၢ်လၢမိၢ်မိၢ်အပၢ်ဒု လီၤကီသးအဖိပိာ်မုၣ်လဲၤလိၤယၤဒီး ဖဲန့ၣ်ခါန့ၣ်နီၤ အပၢ်န့ၣ်လီၤကီဖိပိာ်မုၣ်ညါန့ၣ် အမိၢ်န့ၣ်မ့ၢ်အိၣ်ဖျဲၣ်လီၤဝဲဒၣ်အဖိတဂၤန့ၣ် အပၢ်န့ၣ် စံးဝဲဒၣ်ညါ မ့ၢ်ဖိပိာ်မုၣ်ဧါ, မ့ၢ်ကမ့ၢ်ဘၣ်ဖုးဖိပိာ်မုၣ်ဧါ ယၤဒီးနီၤ. ပှၤလၢအဖီၣ်ကွၢ်ဟၢဖၢ နီၤ အစၢကွၢ်ဟၢဖၢ အံၤမဲာ်မုၣ်သ့ၣ်တဖၣ်န့ၣ် မ့ၢ်တဲယပၢ်လၢ တၢ်တဒၢအံၤနၤအံၤသ့ၣ်န့ၣ် ပိာ်ခွါလီၤန့ၣ်မးန့ၣ် ယပၢ်န့ၣ်နီၤ တအဲၣ်ဒိးတူၢ်လိာ်ဝဲဒၣ်ဘၣ်. တၢ်ကၠိဆၢကတီၢ်ဖဲန့ၣ်အခါ ultrasound သ့ၣ်နၤသ့ၣ် ပိာ်မုၣ်ပိာ်ခွါ နကဒိကွၢ် ဓာတ်မှန် သ့ၣ်မနုၤသ့ၣ်န့ၣ် တအိၣ်ဒံးက့ၢ်ဘၣ်မ့ၢ်နီၤ. အဃိသတးန့ၣ် အံၤမ့ၢ်မုၢ်နီၤ ပှၤလၢဒုးအိၣ်ဖျဲၣ်ဖိသ့ၣ်တဖၣ်န့ၣ်လီၤ အဝဲသ့ၣ်တယာ်ဝဲဒၣ်ယၤဒီးနီၤ. မ့မ့ၢ်လၢယပၢ်ဒီး အဝဲတဲထီၣ်တူၢ်လိာ်ဝဲဘၣ်မးနီၤ လၢအံၤမ့ၢ်မုၢ်တဲဝဲဒၣ်လၢတၢ်တဒၢအံၤနၤအံၤသ့ၣ် ပိာ်ခွါလီၤ နီၢ်တဒၢထီၣ်ဒီးပိာ်ခွါလီၤန့ၣ် ယကွၢ်န့ၣ် ကၢ်သိးပှၤတဲပျးဝဲန့ၣ်မးနီၤ ယပၢ်န့ၣ် တဲထီၣ်တူၢ်လိာ်ဝဲနီတစဲးဘၣ်. တုၤဒၣ်လဲာ်လၢယပၢ်န့ၣ် အဝဲဆိကမိၣ်ဝဲဒၣ်လၢအဝဲတန့ၢ်ဘၣ်ဖိပိာ်မုၣ်လၢၤဘၣ်နီၤ. ဘၣ်ဆၣ်သနာ်က့ ဖဲယမိၢ်ဒၢထီၣ်ဝဲလွံၢ်ဒၢတဒၢ ယၤန့ၣ်ယၤဒီးနီၤ ဖဲန့ၣ် အံၤမ့ၢ်မုၢ်သ့ၣ်ဖီၣ်ကွၢ်လီၤဒုန့ၣ် အံၤမ့ၢ်မုၢ်သ့ၣ်တဲလၢ တၢ်တဒၢအံၤဒု အပိာ်မုၣ်လီၤ. တုၤလၢယပၢ်နၢ်ဟူဒီး အပိာ်မုၣ်တထံၣ်ဃီန့ၣ်နီၤ ပှၤလၢအသူၣ်ခုသးခုကတၢၢ်ဒု မ့ၢ်ဝဲဒၣ်ယပၢ်လီၤယၤဒီး ဖဲလၢယမိၢ်ဒၢဃာ်ယၤ ဘၣ်ဝံဃာ်ယၤလၢအဟၢဖၢပူၤခါန့ၣ် ယပၢ်န့ၣ် ဘၣ်ယိၣ်ဘၣ်ဘှီတၢ်တပှၢ်လီၤ. ဖဲန့ၣ်ယမိၢ်န့ၣ်တဲအီၤ ယပၢ်အီၤဒုအမံၤလၢကိးမီၤမးနီၤ အဃိသတးန့ၣ် ယမိၢ်န့ၣ်တဲအီၤလၢ ကိးမီၤဧၢ နၤတဂၤအံၤ နပိာ်တလၢဘၣ်ဒၣ်အံၤ နဖိအိၣ်သၢဂၤလံက့ဒီး ယအိၣ်ဖျဲၣ်လီၤဘၣ်မုာ်ညီညီလီၤမုာ် တၢ်တဂၤအံၤမးမ့ၢ် နပိာ်တလၢနၤတဂၤအံၤ. မ့မ့ၢ်လၢယပၢ်အီၤဒုန့ၣ် တဲက့ၤဝဲဒၣ်ယမိၢ်လၢ အတမ့ၢ်ဘၣ် ယမါဧၢနီၤ. ဘၣ်မနုၤဃိလဲၣ်န့ၣ် သၢဒၢန့ၣ်ပိာ်ခွါလဲၤလဲၤလီၤမ့ၢ်ဧါ, အခါအံၤတဒၢမးပိာ်မုၣ်ဒီး အဃိသတးန့ၣ် ယဘၣ်ယိၣ်ကကဲထီၣ်တၢ်တလံၤတပျၢ်တမံၤမံၤဒၣ်လီၤ. ဘျီဒုန့ၣ် အမါဧၢ, ယတအဲၣ်ဒိးလၢနကအိၣ်ဖျဲၣ်ဖဲဖဲအံၤဘၣ်မး, ယအဲၣ်ဒိးလၢနလဲၤထီၣ်အိၣ်ဖျဲၣ်လၢဝ့ၢ်ပူၤ. ဝါဧၢ, နၤတဂၤအံၤသ့ၣ် နပိာ်တလၢ ယတဲနၤ နဘၣ်ကိၢ်ဘၣ်ဂီၤဒၣ်န့ၣ် နပိာ်တလၢမးလီၤ. ဒ်လဲၣ်ဒ်လီၤဂ့ၤန့ၣ်နီၤ, ယပၢ်န့ၣ် မၢဝဲဒၣ်ယမိၢ်လဲၤထီၣ်အိၣ်ဖျဲၣ်ယၤလၢဝ့ၢ်ပူၤယၤဒီးနီၤ, မ့ၢ်ဘၣ်တဲန့ၣ် ယၤန့ၣ် ယအိၣ်ဖျဲၣ်လီၤဘၣ်လၢဝ့ၢ်ပူၤတၢ်ဆါဟံၣ်ယၤဒီး တုၤလၢယမိၢ်အိၣ်ဖျဲၣ်လီၤယၤဝံၤဘျီဒုန့ၣ်နီၤ, မ့မ့ၢ်လၢယပၢ်အီၤဒုန့ၣ် အကၠီၤယၤညါန့ၣ် အတပာ်လီၤယၤနီတစဲးဘၣ်, ကၠီၤထီဃာ်ယၤလၢအစုလိၤမးလီၤ. အဃိသတးန့ၣ် တုၤလၢယကျၢၤထီၣ်တၢ်တစဲးဖိဘျီဒုဒီး ယၤန့ၣ် ယပာ်ကဖၢလၢလီၤယသးက့မး, လၢယဒီပုၢ်ဝဲၢ်အကျါန့ၣ် ယပၢ်အဲၣ်ယၤဒိၣ်ကတၢၢ်လီၤယၤဒီး ဘၣ်တနံၤဘျီဒုန့ၣ်နီၤ, ယမိၢ်သးပှၢ်တဂၤအံၤ အဝဲ လဲၤပှ့ၤဝဲဒၣ်ကိၣ်ပၠါသလၣ်တခါန့ၣ်မးနီၤ, ကိၣ်ပၠါသလၣ်တခါန့ၣ် တၢ်လၢဒီပုၢ်မၢ်အစဲၣ်န့ၣ် ဘၣ်လဲၤအဘၢၣ်စၢၤအိၣ်တစဲးဖိတဲဝဲဒၣ်, နကဘၣ်စံၣ်လီၤလၢအဝဲသ့ၣ်အိၣ်တၢ်လူၢ်အံၤမးနီၤ, VIP အတၢ်လူၢ်တလိၣ်အံၤဘျီဒုန့ၣ် နကဘၣ်လဲၤလီၤလၢကါကျဲကပၤဘျီဒုန့ၣ် နကဘၣ်ဆဲးလဲၤဒံးလၢ ဒီပုၢ်မၢ်အစဲၣ်န့ၣ်မးနီၤ, အဆါအီၣ်ကိၣ်စဲၣ်ဒံးတဲဝဲဒၣ်. တၢ်တနံၤန့ၣ် ယမိၢ်န့ၣ် အဝဲလဲၤပှ့ၤဝဲဒၣ် ဟံၣ်လီၢ်ခံဖးကပူၤ တၢ်အီၣ်တၢ်အီနီၤ, ဒ့ၣ်ဖိညၣ်ဖိသ့ၣ်ဝံၤဘျီဒုန့ၣ် အစ့တအိၣ်ပိၢ်အါလၢၤဘၣ်အဃိသတးန့ၣ် အဝဲဟးက့ၤပှ့ၤဝဲဒၣ် ဖဲမုၢ်ကကိၣ်ပၠါသလၣ်တခါန့ၣ်မးနီၤ, ဟးက့ၤပှ့ၤဝဲဒၣ်န့ၢ်တအါဘၣ်, ဟးက့ၤပှ့ၤဝဲဒၣ်တက့ခံက့ဖိလီၤယၤဒီး ယမိၢ်န့ၣ် ဒီပုၢ်မၢ်န့ၣ် ဟ့ၣ်လီၤအီၤက့ၤကၠီဟီ က့ၤကၠီဝဲနီၢ်လွံၢ်က့ယဲၢ်က့ဘၣ်လဲၣ်, ဘၣ်ဆၣ်သနာ်က့ ယမိၢ်န့ၣ်တက့ၤကၠီဘၣ်နီၤ. ယမိၢ်န့ၣ်မ့ၢ်မိၢ်တဂၤလၢအတမၤထီၣ်ဒ့ၣ်ကမၣ်နီတဘျီဘၣ်, တဘးခံဘး လွံၢ်ပၢယဲၢ်ပၢတသ့းမးန့ၣ် အတမၤထီၣ်ဝဲဒၣ်နီတဘျီဘၣ်. တုၤလၢယမိၢ်ဟးက့ၤတုၤဘျီဒုန့ၣ် ယမိၢ်န့ၣ် ထုးထီၣ်ဝဲဒၣ်ကိၣ်မိၢ်ပၠါသလၣ်သ့ၣ်တဖၣ်န့ၣ်ဘျီဒုဒီး ဒုးအီၣ်ဝဲဒၣ်လၢယပုၢ်သ့ၣ်န့ၣ်နီၤ. မ့မ့ၢ်လၢယၤဟီဒုန့ၣ် ယမိၢ်တဲယၤလၢ နၤန့ၣ် နနီၢ်ဒိၣ်ထီၣ်လံ, နကဲပှၤဒိၣ်အဃိသတးန့ၣ် နကဘၣ်ဟ့ၣ်ဆိတၢ်လၢနပုၢ်သ့ၣ်နၤသ့ၣ်တမ့ၢ်ဧါ, နကဘၣ်အူစါပ့နပုၢ်သ့ၣ် နပုၢ်ဆံးသ့ၣ်ဒံးတမ့ၢ်ဧါ. ဖဲန့ၣ်ယမိၢ်ဒုအတဲယၤကန့ၣ် မ့မ့ၢ်လၢယၤဟီဒုန့ၣ် ဖဲန့ၣ်အခါန့ၣ် ယမုၣ်ကနီၤထီၣ်တစဲးဖိလံနီၤ, မုၣ်ကနီၤထီၣ်သီကယီကယီလံ. ဘၣ်ဆၣ်သနာ်က့န့ၣ် ယသးလၢအဲၣ်ဒိးအီၣ်ကိၣ်န့ၣ်အိၣ်ဒံးန့ၣ်မးနီၤ. ယဆိကမိၣ်လၢ သးလၢအဲၣ်ဒိးအီၣ်ကိၣ် အီၣ်ကိၣ်အီၣ်နီသ့ၣ်တဖၣ်အံၤဒု တဘၣ်ဆၢလိာ်သးဒီး မုၣ်ကနီၤဒိၣ်ထီၣ်သီဘၣ်ပၠးလဲၣ်နီၤ. ဘၣ်ဆၣ်သနာ်က့ ခီဖျိလၢယမိၢ်သိၣ်ပှၤ သိၣ်ယၤတဲယၤကန့ၣ်အဃိန့ၣ် ယအီၣ်ဝဲဒၣ် ကိၣ်ပၠါသလၣ်တက့လီၤမးနီၤ, ယအီၣ်ဘၣ်တက့လီၤ. ဘၣ်ဆၣ်သနာ်က့န့ၣ် ယအီၣ်တဘျဲဘၣ်, ယဘၣ်သးအီၣ်ဒံး. ဖဲန့ၣ် ယဆ့ၣ်နီၤဝဲဒၣ်ဖဲ ဟံၣ်မဲာ်ညါကရၢၢ်ပူၤလၢ ဖိသၣ်သ့ၣ်ဆ့ၣ်နီၤလိာ်ကွဲခးဆ့ၣ်နီၤအလီၢ်န့ၣ်ယၤဒီးနီၤ. ဖဲန့ၣ် ယကွၢ်ဃီၤဒၣ်လၢယပုၢ်မုၣ်သ့ၣ် ဆ့ၣ်နီၤအီၣ်ဝဲဒၣ်ကိၣ်မိၢ်ပၠါသလၣ်အံၤဘျီဒုန့ၣ် ယသးန့ၣ် ဘၣ်သးအီၣ်ဒံးကိၣ်ဒံးနၤ. ဖဲန့ၣ်အဆၢကတီၢ်န့ၣ် ယပၢ်န့ၣ် အဝဲဟဲဃီၤလၢယအိၣ်ဘျီဒုန့ၣ်နီၤ, လၢယပၢ်အစုလိၤန့ၣ် အကၠီၤဃာ်ဝဲဒၣ်ဒီး ကိၣ်ပၠါသလၣ်တဘ့ၣ်က့ၤ ယပၢ်န့ၣ်နီၤ အဝဲနဲၣ်ဃီၤယၤ ကိၣ်ပၠါသလၣ်တက့ၢ်အံၤမးနီၤ, အဝဲဒုးအီၣ်ယၤ. ဘျီဒု ယၤဟီဒုန့ၣ် ယကွၢ်ထီၣ်က့ၤယပၢ်မဲာ်ဘျီဒု, ပၢ်ဧၢ, နတအီၣ်ယၤ. တၢ်လၢယပၢ်အဂ့ၢ်န့ၣ် ယသ့ၣ်ညါမးနီၤ, ယ ပၢ်န့ၣ် မ့မ့ၢ်ကိၣ်ပၠါသလၣ် မုၣ်ပၠါသလၣ်တခါအံၤန့ၣ် အဝဲအီၣ်ဝဲဒၣ်ဝံၣ်မး, အဝဲစဲးဝဲဒၣ်တပှၢ်က့လီၤ. ယမိၢ်မ့ၢ်လဲၤလၢစ့ပူၤ မ့ၢ်ဟးက့ၤပှ့ၤကိၣ်ပၠါသလၣ်လၢဒီးပူမးအဆၣ်န့ၣ် ဟးက့ၤပှ့ၤန့ၢ်ဒီးယပၢ်ဂီၢ်တဘ့ၣ်ခံဘ့ၣ်မးမးလီၤနီၤ. တၢ်တနံၤန့ၣ် ယမိၢ်ပှ့ၤတၢ်လၢဖၣ်ကပူၤဂီၢ်အါတလၢအဃိသတးန့ၣ် စ့အိၣ်တီၢ်အံၤစှၤမးနီၤ. အဃိသတးန့ၣ် ယမိၢ်နၤအံၤသ့ၣ်န့ၣ် ဘၣ်ဒီးကဟးက့ၤပှ့ၤန့ၢ်ယပၢ်ဂီၢ် ကိၣ်ပၠါသလၣ်တဘ့ၣ်က့လီၤမးနီၤ. အဝဲနၤအံၤသ့ၣ် အဝဲကအီၣ်ဘၣ်ဝဲဒၣ်တဘ့ၣ်လီၤ တၢ်တနံၤန့ၣ်. တုၤလၢယစးယပၢ်ကၢ်န့ၣ်ဘျီဒုန့ၣ် ယပၢ်န့ၣ်တဲက့ၤယၤလၢ အိ ဖိမုၣ်, ပပၢ်အီၣ်မ့ၤဖဲမုၢ်ကၢၤ ပပၢ်ဟၢဖၢကၢလံ, ပပၢ်ဟၢဖၢကးလံ, ပၢ်တဘၣ်သးအီၣ်လၢၤဘၣ်. အဃိသတးန့ၣ် အီၣ်ဂ့ၤလၢနၤဟီနီၤ ဖိမုၣ်နီၤ. မိၢ်မိၢ်ဟ့ၣ်ဒုးအီၣ်ယၤ အကိၣ်ပၠါသလဲၣ်ဒီး ပပၢ်ဟ့ၣ်ဒုးအီၣ်ယၤ ကိၣ်ပၠါသလဲၣ်အံၤန့ၣ် လီၤဂာ်ဒ်သိးဒီး ပပၢ်ဒုးအီၣ်ယၤအကိၣ်ပၠါသလဲၣ်တခါအံၤန့ၣ် အဝံၣ်ဒိၣ်မ့ၢ်ဒံး ယမိၢ်ဒုးအီၣ်ယၤကိၣ်ပၠါသလဲၣ်ဒံးနီၤ, ယပလၢၢ်ဘၣ်ကၢ်န့ၣ်ယၤဒီး မိၢ်မိၢ်န့ၣ် အဝဲနီၣ်ထီၣ်ဘၣ်အံၤဝဲဒၣ်လၢအပၢ်ဘျီဒုန့ၣ် ဖဲန့ၣ် အဝဲအ့ၣ်အီၣ်ကဒီးဝဲဒၣ်မုၣ်ပၠါသလဲၣ်တက့ဘျီဒုန့ၣ်နီၤ, မၤသး အကိၣ်ပၠါသလဲၣ်တခါအံၤန့ၣ် အယၣ်သးအဝံၣ်အဆၢ လူၤထီၣ်ဝဲဒၣ် မုၢ်ဂၤဒီးပူၣ် အကိၣ်ပၠါသလဲၣ်တချုးဘၣ်မးနီၤ. တၢ်အခါအံၤဒုန့ၣ် မုၢ်ဂၤဒီးပူၣ်အဖိမုၣ် တ့ဆါအီၣ်က့ၤဝဲဒၣ်န့ၣ်ဧါနီၤ. မ့မ့ၢ်လၢမုၢ်ဂၤဒီးပူၣ်ဟီဒုန့ၣ်သံလံဒီး ဖဲန့ၣ်နီၤ မိၢ်မိၢ်န့ၣ် ဆိကမိၣ်ထီၣ်ကဒီးဝဲဒၣ်လၢ လၢအတၢ်အိၣ်မူပူၤ ကယဲၢ်မ့ၢ်ကိၣ်ပၠါသလၣ်လၢအအီၣ်ဘၣ်ဝဲဒၣ်သ့ၣ်တဖၣ်န့ၣ်မးနီၤ, ဘၣ်ဒီးတဝံၣ်ထဲသိးဒီး မုၢ်တနံၤဖဲလၢအပၢ်ဒုးအီၣ် ကိၣ်ပၠါသလၣ်တက့န့ၣ်ဘၣ်နီၤ. အပၢ်ဒုးအီၣ်ကိၣ်ပၠါသလၣ်တက့န့ၣ်န့ၣ် လၢအတၢ်အိၣ်မူပူၤတစိၤညါအံၤဘၣ်ဒီး အဝံၣ်ကတၢၢ်လီၤ. ဖဲန့ၣ်အဆၢကတီၢ်န့ၣ် ယဖိခွါကီကီဒု အဝဲအ့ၣ်ထုးအီၣ်ဝဲဒၣ်ကိၣ်ပၠါသလၣ်လဲၤလိၤလီၤယၤဒီးနီၤ. မ့မ့ၢ်လၢအဖံအီၤဒုန့ၣ် ကွၢ်ဝဲဒၣ်အလံၤအီၣ်ကိၣ်ပၠါသလၣ်အံၤအဃိသတးန့ၣ် အဖံန့ၣ် နံၤကမှံထီၣ်ဘျီဒုန့ၣ် သူၣ်ခုသးခုဒိၣ်မး. အဝဲသ့ၣ်အိၣ်ကဒံအိၣ်ကဒါ ဃၣ်ကဒံဃၣ်ကဒါသးဘျီဒုန့ၣ်နီၤ တၢ်ခံးလီၤလံ. ဖဲမုၢ်ဟါလီၤခီတၢ်အီၣ်ဟီဒုန့ၣ် မိၢ်မိၢ်အကစၢ်ဖီထီၣ်တ့ထီၣ်ဝဲလီၤ. မိၢ်မိၢ်န့ၣ်နီၤ အဝဲဘျၢၣ်ထီၣ်ဝဲဒၣ်ဃုသးလၢပူပူၤဘျီဒုန့ၣ် အဝဲကွၢ်ဝဲဒၣ်ဃုသးသ့ၣ်တဖၣ်အံၤ ထီၣ်ဃးထီၣ်ဘှဲၣ်လၢာ်လံ. မ့ၢ်ပှၤပာ်ဃာ်ညါလၢပူပူၤ ပှၤဒုးဃာ်ညါ ဖးယံာ်လံဧါသၢနီၤ. ဖဲန့ၣ် မိၢ်မိၢ်တဂၤ အဝဲအိးထီၣ်ဝဲဒၣ်မ့ၣ်အူမးနီၤ, တထံၣ်တၢ်နီတမံၤဘၣ် အကဖီထီၣ်တၢ်န့ၣ် အဝဲအိးထီၣ်မ့ၣ်အူဘျီဒု မ့ၣ်အူတဟဲ. ဖဲန့ၣ်မိၢ်မိၢ်န့ၣ်စံးဝဲဒၣ်, မိၢ်ဧၢ, မ့ၣ်အူတဟဲလဲၣ်. အိ ဖိမုၣ်ဧၢ, မိၢ်မိၢ်တလဲၤဟ့ၣ်လီၤမ့ၣ်အူလဲဘၣ်, မံထၢၣ်အလဲဘၣ်ဖးယံာ်လံ. မိၢ်မိၢ်ဟးထီၣ်လၢတၢ်ချၢယံာ်ယံာ်အီၤဒီးတကဲယ့ၢ်ဘၣ်. မိၢ်မိၢ်အီၤဒီး မိၢ်သးပှၢ်ထီၣ်လံ, လၢဟံၣ်ဖးဒိၣ်တဖျၢၣ်ပူၤအံၤ မိၢ်မိၢ်အိၣ်တဂၤလီၤအဃိသတးန့ၣ်, မိၢ်မိၢ်တမၤညီမ့ၣ်အူလၢၤဘၣ်မးနီၤ. မိၢ်မိၢ်ဒွဲၣ်ထီၣ်ဒီးပနဲဘျီဒုဒီး မုၢ်မ့ၢ်ဟါထီၣ်ဘျီဒုန့ၣ် မုၢ်မ့ၢ်ဟါလီၤဘျီဒုန့ၣ် မိၢ်မိၢ်ဝၢ်လီၤမံဂ့ၤလၢဆိဆိလီၤ. တုၤလၢမိၢ်မိၢ်အမိၢ်န့ၣ်နီၤ တဲက့ၤအီၤကန့ၣ်ဘျီဒုန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲဂ့ၤဂုၤဘၣ်ညီအခိၣ်နၤ အဝဲသ့ၣ်ဟံၣ်ဖးဒိၣ်ခံကထြၢတဖျၢၣ်အံၤန့ၣ် မ့ၢ်တုၤလီၤလၢမုၢ်နၤခီဘျီဒုန့ၣ် ဟံၣ်ဖးဒိၣ်တဖျၢၣ်အံၤ နကွၢ်အီၤဒီး လီၤပျံၤဒိၣ်မး. မိၢ်မိၢ်ဟီဒုအိၣ်လၢဖၣ်ကပူၤ ကဖီထီၣ်တ့ထီၣ်ဒၣ်ယၤဒီး မ့မ့ၢ်လၢအဖံဒီးအလံၤခံဂၤဟီဒုန့ၣ် အဝဲသ့ၣ်ဟးထီၣ်ဆ့ၣ်နီၤလၢဟံၣ်မဲာ်ညါ တၢ်ဆ့ၣ်နီၤလီၢ်လၢ veranda အိၣ်တကပၤန့ၣ်ဧါဒီးနီၤ. ဘျီဒုန့ၣ် ကလံၤလၢတၢ်ချၢသ့ၣ်တဖၣ်မးနီၤ ဟဲအူဘၣ်ဝဲဒၣ် ဟဲအူနုာ်ဝဲဒၣ်လၢဟံၣ်ပူၤက့ၤ ဖဲန့ၣ်ဆၢကတီၢ်န့ၣ်နီၤ မိၢ်မိၢ်အမိၢ်န့ၣ်မးနီၤ ကီကီအဖံန့ၣ် တဲထီၣ်ဝဲဒၣ်လၢ ဖိမုၣ်ဧၢ, နဖိခွါတဂၤအံၤ အတဲကိၤလၤဝါဖးသ့ညါနီၤ. မ့ၢ်အိၣ်ဒီးအဖုဖးဒိၣ်တဂၤဒီး အဝဲသ့ၣ်ကတဲလီၤသးတၢ်လၢကိၤလၤဝါကျိာ်ဃးဃ့နၤ. ယမိၢ်န့ၣ်နီၤ တဲဝဲဒၣ်ယၤကန့ၣ်ဘျီဒုန့ၣ် နံၤထီၣ်ဝဲဒၣ်ဒီးအကလုၢ်ဖးဒိၣ်ယၤဒီး အမ့ၢ်န့ၣ်လီၤ. တၢ်ယဖိခွါကီကီဟီဒုန့ၣ် အိၣ်လၢခူပူၤဝ့ၢ်ပူၤခါန့ၣ် အဝဲထီၣ်ကၠိလၢပတီၢ်ထီလီၤနီၤ, ထီၣ်ဝဲဒၣ်လၢကိၤလၤဝါကၠိမးနီၤ. အဃိသတးန့ၣ် အဝဲမ့ၢ်တဲတၢ် အဝဲမ့ၢ်တဲတၢ်သ့ၣ်န့ၣ် အဝဲ ပြံးလီၤဝဲဒၣ်ဒီး ကိၤလၤဝါပူၤတိၢ်ပူၤတိၢ်မးနီၤ လၢတၢ်တဲအဘၢၣ်စၢၤဘၢၣ်စၢၤန့ၣ် တဲဝဲဒၣ် တၢ်တဲဘၣ်ကီးတိၢ်တိၢ်မးန့ၣ် အဝဲတဲဝဲဒၣ်လၢ အကစၢ်ကျိာ်န့ၣ်တဘၣ်ဘၣ်မးနီၤ. မ့မ့ၢ်လၢကိၤလၤဝါကျိာ်ဒီး ပာ်ဝဲဒၣ်ကၢ်သိးဒီး အီၣ်မ့ၤအီထံကၢ်သိးဒီးအကစၢ်ကျိာ်လီၤမးနီၤ. ဖဲမုၢ်ကအဖံယၢၤထီၣ်ဝဲဒၣ်လၢအဖုဖးဒိၣ်န့ၣ် အကဲဝဲဒၣ်မိၢ်မိၢ်သ့ၣ်အဖုလီၤမးနီၤ. လိၤလၢပဖုယါဒီး မ့မ့ၢ်လၢယဖိခွါကီကီဒုး လိၤဝဲဒၣ်လၢအဖုဖးဒိၣ်လံမးနီၤ. ဖုဖးဒိၣ်အမံၤလၢအဖုဖ့းယါဒီးနီၤ. မိၢ်မိၢ်သ့ၣ်အဖုန့ၣ် ယတဲပၠးနသုလံတမ့ၢ်ဧါနီၤ. ယဖုန့ၣ် လၢကိးလီၤဝါသ့ၣ်ဟဲနုာ်လီၤပၢဝဲဒၣ်ကီၢ်ပယီၤစိၤခါန့ၣ်လံ. အဝဲသ့ၣ်န့ၣ် ကဲဘၣ်ဝဲဒၣ် ဝန်ထောက်မင်း န့ၣ် ခီပညီန့ၣ် အဝဲမၤဘၣ်တၢ်လၢကိးလီၤဝါသ့ၣ်တဖၣ်အစုဒုၣ်စုတီၤဖီလာ်မးနီၤ. အဃိသတးန့ၣ် ယဖုန့ၣ် အတဲကိးလီၤဝါကျိာ် အနၢၤကိးလီၤဝါကျိာ်ယံမးနီၤ. အိၣ်န့ၣ် ဟူးထီၣ်န့ၣ်ထဲကိးလီၤဝါကျိာ်လဲၤလဲၤလီၤ. မ့မ့ၢ်လၢယပၢ်န့ၣ် အတဲကိးလီၤဝါဘၣ်, ဘၣ်ဆၣ်သနာ်က့န့ၣ် အဝဲတတဲဝဲဒၣ်အါအါဘၣ်မးနီၤ. မ့ၢ်လိၣ်မ့ၢ်အရ့ဒိၣ်မး အဝဲတဲဝဲဒၣ်ကန့ၣ် တုၤလၢပဖီတၢ်တ့တၢ်ဟးလီၤကီတၢ်အီၣ်ဝံၤ ပအီၣ်မ့ၤအီထံဝံၤဘျီဒုန့ၣ် ဖိခွါ, ဖိခွါကီကီ, ဟးက့ၤနုာ်လီၤလၢဟံၣ်ပူၤ, ပကမံလီၤ, မိၢ်တဲ. မ့မ့ၢ်လၢအဖိခွါဒုန့ၣ် တဲက့ၤအီၤလၢ မိၢ်ဧၢ, ဖိခွါပျံၤတၢ်ဒိၣ်မး, ဘၣ်မနုၤလဲၣ် နပျံၤမနုၤလဲၣ်. မိၢ်ဧၢ, ဖံဖံဟံၣ်တဖျၢၣ်အံၤ လီၤဂာ်လၢတဲပြဲၢ်ဟံၣ်အီၤဒီးမိၢ်. ဖဲန့ၣ်နီၤ, အမိၢ်မိၢ်မိၢ်ဒီးအဖံန့ၣ် နံၤထီၣ်ဝဲဒၣ်ဖးဒိၣ်န့ၣ်လီၤ. ဝံၤဘျီဒုန့ၣ် အဝဲသ့ၣ်က့ၤဝဲလီၤလၢဟံၣ်ပူၤယါဒီးနီၤ. ဖဲန့ၣ်မိၢ်မိၢ်န့ၣ် စံးဝဲဒၣ်အမိၢ်လၢ မိၢ်ဧၢ, နတပ့ၤဟံၣ်မဲာ်ညါပဲတြီယၤ. မ့မ့ၢ်လၢအမိၢ်ဟီဒုန့ၣ် တဲက့ၤအီၤလၢ ယတပ့ၤဘၣ် ဖိမုၣ်, မိၢ်မိၢ်တပ့ၤဘၣ်, ဟံၣ်မဲာ်ညါပဲတြီအံၤ မိၢ်မိၢ်အိးထီၣ်ဃာ်ကၢ်န့ၣ်လီၤ. တမ့ၢ်ဘၣ်မိၢ်ဧၢ, ခဲကီးတၢ်ဟုၣ်တၢ်ဘျၣ်သ့ၣ် မ့ၢ်ဟဲအီၣ်ဃုာ်တၢ်န့ၣ် ကမၤကၢ်လဲၣ်. ဖံသးပှၢ်အိၣ်တဂၤလီၤ. မတဂၤလၢကဟဲအီၣ်ဃုာ်တၢ်လဲၣ်, မ့ၢ်ဟဲအီၣ်ဃုာ်တၢ်နၤအံၤသ့ၣ်ဒီး က့ၤကၠီဝဲတၢ်ခဲလၢာ်န့ၣ်, တၢ်ထူးတၢ်တီၤဒီးတမ့ၢ်လၢအိၣ်နီတမံၤက့ဘၣ်. ဖဲန့ၣ်နီၤ မိၢ်မိၢ်ဒီးအမိၢ်သ့ၣ်န့ၣ် နုာ်လီၤမံဝဲဒၣ်လၢတဂၤလၢကစၢ်လီၢ်မံန့ၣ်, တုၤလၢတၢ်သီၣ်ထီၣ်တၢ်တၢ်လီၤဒုန့ၣ်နီၤ, မိၢ်မိၢ်န့ၣ် အဝဲနီၣ်ထီၣ်အသးလီၤဒုဒီး အဝဲကၠီၣ်ထီၣ်အမဲာ်မးနီၤ. လၢမိၢ်မိၢ်မံဝဲဒၣ်အလီၢ်မံအဒၢးကိးပူၤတဖျၢၣ်အပူၤအံၤန့ၣ် နၣ်ရံၣ်တအိၣ်ဘၣ်. ဘၣ်ဆၣ်သနာ်က့ တၢ်ကလုၢ်ဝဲအံၤန့ၣ် လၢမိၢ်မိၢ်အတၢ်အိၣ်မူပူၤဒီတစိၤညါအံၤန့ၣ် အဝဲနၢ်ဟူဘၣ်ဝဲဒၣ်ဘျဲၣ်လံမးနီၤ. လၢအနီၢ်ဆံးခါန့ၣ် တၢ်ကလုၢ်ဝဲအံၤ ဒၢလွဲကလုၢ်ဝဲအံၤမ့ၢ်သီၣ်ထီၣ်န့ၣ် အဝဲသ့ၣ်ဘၣ်နီၣ်ထီၣ်သးထီဘိလီၤ. တအဲၣ်ဒိးပၢထီၣ်ဘၣ်, တအဲၣ်ဒိးဂဲၤဆၢထၢၣ်ဘၣ်, တအဲၣ်ဒိးနီၣ်ထီၣ်သးဘၣ်နၤအံၤသ့ၣ်န့ၣ် အမိၢ်ဒီးအပၢ်သ့ၣ်န့ၣ် ကိးဂဲၤဆၢထၢၣ်အဝဲသ့ၣ်ထီဘိလီၤနီၤ. တၢ်ဆၢကတီၢ်ဝဲအံၤန့ၣ် ဘၣ်ဝဲဒၣ်လၢဂီၤခီ 6 နၣ်ရံၣ်အဆၢကတီၢ်လီၤ. တၢ်သီၣ်ဝဲအံၤန့ၣ် သီၣ်ထီၣ်ဝဲဒၣ်လၢ တၢ်ဘါယွၤတရီးတဖျၢၣ်လီၤနီၤ. တၢ်ဘါယွၤတရီးတဖျၢၣ်အံၤန့ၣ် တၢ်ဆၢကတီၢ်မ့ၢ်တုၤလၢ 6 နၣ်ရံၣ်ဂီၤခီ, ဆၢကတီၢ်မ့ၢ်ဘၣ်လၢ 6 နၣ်ရံၣ်လံန့ၣ် ညီနုၢ်နီၤ ထီဘိန့ၣ် အဝဲသ့ၣ်ဒိဝဲဒၣ်ဒၢလွဲမးနီၤ. မ့မ့ၢ်လၢမိၢ်မိၢ်သ့ၣ်အနီၢ်ဆံးခါန့ၣ် ဒၢလွဲကလုၢ်ဝဲအံၤမ့ၢ်သီၣ်ထီၣ်လံန့ၣ် အဝဲသ့ၣ်မ့ၢ်တအဲၣ်ဒိးဂဲၤဆၢထၢၣ်ဘၣ်နၤအံၤသ့ၣ်န့ၣ် တန့ၢ်ဘၣ်နီၤ. အမိၢ်န့ၣ် ဟဲကိးဂဲၤဆၢထၢၣ်အဝဲသ့ၣ်တုၤလၢအန့ၣ်, အဝဲသ့ၣ်မ့ၢ်တုၤလၢ 6 နၣ်ရံၣ်သ့ၣ်န့ၣ် ဘၣ်ဂဲၤဆၢထၢၣ်ကိးဂၤဒဲး. အဝဲသ့ၣ်ဟံၣ်ဖိဃီဖိ ပှၤအိၣ်ဖဲဟံၣ်ပူၤသ့ၣ်တဖၣ်န့ၣ် ဘၣ်ဂဲၤဆၢထၢၣ်ဖဲ 6 နၣ်ရံၣ်န့ၣ်ကိးဂၤဒဲးလီၤ. အခါအံၤနာ်က့သ့ၣ်န့ၣ်နီၤ မိၢ်မိၢ်န့ၣ် တုၤလၢအဝဲနၢ်ဟူဝဲဒၣ်ဒၢလွဲကလုၢ်သီၣ်ဘျီဒုန့ၣ် အဝဲတအဲၣ်ဒိးဟူးထီၣ်ဘၣ်နၤအံၤသ့ၣ်န့ၣ် အဝဲဂုာ်ကျဲးစၢးဟူးထီၣ်ဘျီဒု ကွၢ်လီၤက့ၤဝဲဒၣ်အဖိခွါကီကီန့ၣ်နီၤ, ကီကီဒုန့ၣ် အတၢ်မံကမၣ်သးဒံးဘၣ်ဖၢဒံးလီၤယၤဒီး မိၢ်မိၢ်န့ၣ် အတကိးဂဲၤဆၢထၢၣ်ဝဲဒၣ်အဖိခွါကီကီဘၣ်. ညီနုၢ်န့ၣ်နီၤ အဝဲသ့ၣ်အိၣ်လၢဝ့ၢ်ပူၤန့ၣ် အဖိခွါကီကီန့ၣ် ဂဲၤဆၢထၢၣ်ညီနုၢ်လၢ 8 နၣ်ရံၣ်မးမးနီၤ. မိၢ်မိၢ်န့ၣ် အဝဲဂဲၤဆၢထၢၣ်ဘျီဒု အဝဲဆိကမိၣ်ထီၣ်ဝဲဒၣ်လၢ သးကဘၣ်လဲၤလၢစ့ဒံးမုၢ်, သးကဘၣ်လဲၤပှ့ၤတၢ်ဒံးမုၢ်. ဖဲန့ၣ်အဆၢကတီၢ်န့ၣ် အဖိခွါကီကီတဂၤ အနီၣ်ထီၣ်သးက့ၤ ဘၣ်ဒီးအဖိခွါကီကီန့ၣ် အနုာ်လီၤမံ, အနုာ်လီၤမံဆိအဃိသတးန့ၣ် နီၣ်ထီၣ်သးဆိက့ၤ. ဖိခွါ, မိၢ်မိၢ်ကလဲၤလၢစ့ပူၤ, နကလဲၤပိာ်မိၢ်မိၢ်ခံက့ၤဧါ. ဖဲန့ၣ်နီၤ ဖိခွါကီကီန့ၣ် ကျၢၢ်ကျၢ်လီၤခိၣ်က့ၤ. ဖဲန့ၣ် အဝဲသ့ၣ်ဒီဖိမိၢ်ခံဂၤ လဲၤဝဲဒၣ်လၢစ့ပူၤန့ၣ်နီၤ. ဖဲလၢအဝဲဟးထီၣ်လၢဟံၣ်ပူၤဆၢကတီၢ်န့ၣ်နီၤ မိၢ်မိၢ်န့ၣ် အဝဲကွၢ်ဝဲဒၣ် ဟံၣ်တဖျၢၣ်အံၤဒီး အိၣ်ထဲတၢ်ကမှံၤတၢ်ကမီၤ အိၣ်ထဲကပီၤလူၤကပီၤဒၢသ့ၣ်လဲၤလဲၤလီၤ. မုၢ်ဝါထီၣ် 6 နၣ်ရံၣ် အတထံၣ်အမိၢ်လဲၣ်နီၤ, အမိၢ်တဂၤမ့ၢ်အလဲၤက့ၤဖဲလဲၣ်. ဒီဖိမိၢ်ခံဂၤ ဟးထီၣ်ဝဲဒၣ်လၢတၢ်လူၢ် VIP အတၢ်လူၢ်အံၤယါဒီးနီၤ, အဝဲသ့ၣ်ဟဲလီၤဝဲဒၣ်လၢကျဲ ဘံလၣ်မံၤအကျဲလီၢ်လံၤတဘိအံၤ အဖီခိၣ်ယါဒီးနီၤ. ကွၢ်ဝဲဒၣ်ဘံလၣ်မံၤအကျဲတဘိအံၤနၤအံၤသ့ၣ်န့ၣ် သ့ၣ်လၣ်အူသ့ၣ်လၣ်ဃ့သ့ၣ်မနုၤသ့ၣ် ဘၢကွံာ်အီၤလၢာ်လံ. အဝဲကွၢ်လီၤက့ၤဝဲဒၣ်အဟံၣ်ကရၢၢ်တဖျၢၣ်အံၤန့ၣ် ဖးလဲၢ်ဘျီဒုန့ၣ်နီၤ, လၢအဟံၣ်ကပိာ်ကပၤသ့ၣ်ထူၣ်သ့ၣ်တဖၣ်အံၤန့ၣ် လီၤကဟုလီၤကညီၢ်မးလီၤ, တထူၣ်ထူၣ်ဖးဒိၣ်. အဝဲကွၢ်ကဒီးဝဲဒၣ်လၢအဟံၣ်ကပိာ်ဟံၣ်ကပၤဖဲ ပှၤဟံၣ်ကရၢၢ်လၢအဂုၤအဂၤသ့ၣ်တဖၣ်န့ၣ်မ့ၢ်နီၤ, လီၤဂာ်ဒ်သိးဒီး ပှၤတဟဲအိၣ်ဘၣ်ယံာ်လံ, လီၤဂာ်ဒ်သိးဒီးအကစိာ်ကစၢ်န့ၣ် ယံာ်ယံာ်မး ဟဲတုၤတဘျီဒ်န့ၣ်မ့ၢ်နီၤ. လၢတၢ်လူၢ်ဒီတလူၢ်ညါအံၤန့ၣ်နီၤ, တၢ်ခဲလၢာ်န့ၣ် ဘှ့ၣ်ပြံ, တၢ်ခဲလၢာ်န့ၣ် အိၣ်ဘှ့ၣ်ဘှီၣ်သးခဲလၢာ်လီၤ. လီၤဂာ်ဒ်သိးဒီး တၢ်လူၢ်တလူၢ်အံၤန့ၣ် အဝဲသ့ၣ်ဒီဖိမိၢ်အိၣ်ခံဂၤလီၤနီၤ. ဘျီဒုန့ၣ် အဝဲသ့ၣ်ပိာ်ထီၣ်ဝဲဒၣ်ကျဲဖိတဘိအံၤ ဟဲလီၤဝဲဒၣ်လၢတၢ်လူၢ်ဘျီဒုန့ၣ် လၢကျဲတဘိအံၤပူၤန့ၣ် အိၣ်ဝဲဒၣ်ထဲအဝဲသ့ၣ်ဒီဖိမိၢ်ခံဂၤလီၤ. အဝဲသ့ၣ်ဟဲစံၣ်လီၤဝဲဒၣ်လၢကစၢၢ် တၢ်လူၢ်အကျဲ ဘံလၣ်မံၤအကျဲအလီၢ်လံၤတဘိအံၤဘျီဒုန့ၣ် အဝဲသ့ၣ်ဘၣ်ဆဲးလဲၤကဒီးဝဲဒၣ်လၢ ကါကျဲတကပၤမ့ၢ်နီၤ. ဖဲကါကျဲကပၤန့ၣ် အဝဲသ့ၣ်ဒီဖိမိၢ်ခံဂၤအံၤထံၣ်ဝဲဒၣ်ပှၤတဂၤ, ပှၤတဂၤအံၤအဝဲ ခွဲးဖှိၣ်ဝဲဒၣ်သ့ၣ်လၣ်ဃ့သ့ၣ်ဘျီဒုန့ၣ် အဒွဲၣ်ကဲၤထီၣ်ဝဲဒၣ်သ့ၣ်လၣ်ဃ့သ့ၣ်တဖၣ်အံၤဒီးနီၤ. တုၤလၢအဝဲသ့ၣ်ဒီဖိမိၢ်ခံဂၤဟဲစံၣ်လီၤလၢတၢ်လူၢ်ခီဃီၤလၢကျဲလီၤဒုန့ၣ်နီၤ, တုၤလၢ ပှၤမၤပျီတၢ်ပှၤဒွဲၣ်ကဲၤထီၣ်သ့ၣ်လၣ်အူတဂၤအံၤ ထံၣ်အဝဲသ့ၣ် ထံၣ်ပဒီဖိမိၢ်ဘျီဒုန့ၣ် လီၤဂာ်ဒ်သိးဒီးပှၤတဂၤအံၤ အကဲတၢ်လီၤဆီလၢအဂီၢ်မ့ၢ်နီၤ, ဒ်သိးအလီၤကမၢကမၣ်လီၤဒုန့ၣ် အကွၢ်ထံကွၢ်ဆးဝဲဒၣ်ယၤဒီးယဖိခွါယၤဒီး အဝဲသ့ၣ်ကလဲၤပှ့ၤဒၣ်အံၤန့ၣ် ကဲဝဲဒၣ် မြို့မဈေး မ့ၢ်နီၤ, တၢ်ဆါတၢ်ပှ့ၤအမံၤအလီၢ်အမံၤလၢ မြို့မဈေး မြို့မကျး ယၤဒီးနီၤ, တၢ်ဆါတၢ်ပှ့ၤအလီၢ်. မ့မ့ၢ်လၢအဝဲသ့ၣ် ဝ့ၢ်ဖိတဖျၢၣ်အံၤပူၤဒု ဂီၤခီ 6 နၣ်ရံၣ်အဆၢကတီၢ်န့ၣ် ကဲဝဲဒၣ် တၢ်ဆၢကတီၢ်လဲၤဖးယံာ်လံမ့ၢ်နီၤ, ခီပညီန့ၣ် ပှၤဟဲဆါတၢ်န့ၣ်လၢ 3 နၣ်ရံၣ် 2 နၣ်ရံၣ်သ့ၣ်အဆၢကတီၢ်န့ၣ်လံမ့ၢ်နီၤ. ခီပညီန့ၣ် လၢအဝဲသ့ၣ် ဝ့ၢ်ဖိတဖျၢၣ်အံၤအဂီၢ်န့ၣ် ကဲဒၣ်မုၢ်ထီၣ်ဖးထီလံယၤဒီးနီၤ, 6 နၣ်ရံၣ်အဆၢကတီၢ်န့ၣ်နီၤ. တုၤလၢအဝဲသ့ၣ်လဲၤတုၤလၢဈေးပူၤလီၤဒုန့ၣ် ပှၤပှ့ၤတၢ်နီၤ, ပှၤဟဲပှ့ၤတၢ်သ့ၣ်မနုၤသ့ၣ်န့ၣ် ဘံဘူကၠီၤသၢပြးနီၤ, စံၣ်ဒိၣ်မးယၤဒီးနီၤ လၢဈေးတဖျၢၣ်အံၤပူၤန့ၣ်. မ့မ့ၢ်လၢ ဖိခွါကီကီဒု ကဲထီၣ်ဝဲဒၣ်တၢ်လီၤတိၢ်လီၤဆီလၢအဂီၢ်ဘျီဒုန့ၣ် အဝဲဟးကွၢ်တၢ်လဲၤလိၤ လၢဈေးဒီတဖျၢၣ်အပူၤအံၤန့ၣ် ပှၤတသ့ၣ်ညါမိၢ်မိၢ်နီတဂၤဘၣ်. မိၢ်မိၢ်အကစၢ်နာ်က့ၤသ့ၣ်န့ၣ်နီၤ အဝဲတသ့ၣ်ညါပှၤနီတဂၤက့ဘၣ်. နီၢ်ကီၢ်ကၢ်အီၤဒု ဝ့ၢ်ဖိတဖျၢၣ်အံၤ အဝဲအိၣ်ဘၣ်လၢအနီၢ်ဆံးခါလံတမ့ၢ်ဧါ. ကြၢးလၢပှၤသ့ၣ်ညါအီၤတဂၤဂၤက့, ဘျီဒုန့ၣ် အဝဲနာ်က့ၤသ့ၣ်န့ၣ် ကြၢးလၢအဝဲသ့ၣ်ညါပှၤတဂၤဂၤက့. မိၢ်မိၢ်, နၤမိၢ်မိၢ်တမ့ၢ်ဧါ. အဝဲနၢ်ဟူပှၤကိးအီၤလၢအလီၢ်ခံအဃိသတးန့ၣ် မိၢ်မိၢ်န့ၣ် အဝဲဃၣ်ကွၢ်လီၤဝဲဒၣ်. ဟါ, ကၠီအီၤ. မိၢ်မိၢ်တဂၤ တုၤလၢအဝဲထံၣ်ဝဲဒၣ်ပှၤကိးလၢအလီၢ်ခံတဂၤအံၤဘျီဒုန့ၣ်နီၤ, အမဲာ်ကျိၣ်အနါကျိၣ်ထီၣ်ဘျီဒုန့ၣ် ကဲထီၣ်ဝဲဒၣ်တၢ်လီၤကမၢကမၣ် တၢ်လီၤတိၢ်လီၤဆီလၢအဂီၢ်ဖးဒိၣ်ညါယၤဒီး တၢ်လၢမိၢ်မိၢ်ဒီးအကၠီအီၤန့ၣ် ပမ့ၢ်ဘၣ်တဲန့ၣ်နီၤ လၢအဝဲသ့ၣ်အဒိၣ်ထီၣ်သီခါန့ၣ် ကဲဘၣ်ဒီးတၢ်အဲၣ်တီတဘျီက့, ပမ့ၢ်ဘၣ်တဲဒု မိၢ်မိၢ်အတၢ်အဲၣ်ဆိဒု အကၠီအီၤလီၤယၤဒီးနီၤ, အတၢ်အဲၣ်ဆိန့ၣ်မ့ၢ်ဝဲဒၣ်အကၠီအီၤလီၤ. အ့ ယကွၢ်နၤလီၤဂာ်မိၢ်မိၢ်ဒီး မ့ၢ်အမ့ၢ်မိၢ်မိၢ်ဧါန့ၣ်ဧါ, ယဘၣ်ဂုာ်ကျဲးစၢး တယၤထံၣ်က့ၤနၤပှၢ်တဃဲးညါဒီး ယၤမိၢ်မိၢ်လီၤ. ကၠီအီၤ, မ့မ့ၢ်လၢနၤဒုနတပှၢ်ထီၣ်ဘၣ်နီၤ, လၢပူၤကွံာ်အီၤဒီးကၠီလီၤ, အခါအံၤဒီးကၠီလီၤ. လီၤဂာ်ဒ်သိးဒီးနပာ်ပတုာ်ဂၤတၢ်ဆၢကတီၢ်သ့ၣ်ဟီဧါသၢ. မိၢ်မိၢ်တဲဝဲဒၣ်ကၠီအီၤဒ်န့ၣ်ဘျီဒုန့ၣ်, မိၢ်မိၢ်န့ၣ်နံၤကမှံထီၣ်ဝဲဒၣ်တထံၣ်ဖိ. တမ့ၢ်ဘၣ်မိၢ်ဧၢ, နဟးက့ၤဟးဟီဧါ. မ့မ့ၢ်လၢမိၢ်မိၢ်ဟီဒုန့ၣ် တအဲၣ်ဒိးတဲထီဒါအါအါဘၣ်အဃိသတးန့ၣ်နီၤ, မိၢ်မိၢ်န့ၣ် တတဲတၢ်နီတမံၤဘၣ်ဘျီဒုန့ၣ် မိၢ်မိၢ်ကျၢကျးလီၤပၠးအီၤခိၣ်န့ၣ်. မ့ၢ်ကၢ်န့ၣ်မိၢ်မိၢ်ဧၢ, အခါအံၤနဟးက့ၤအိၣ်ဖဲလဲၣ်, နဟးက့ၤအိၣ်ပတုာ်ဖဲလဲၣ်. အါ, ကၠီအီၤတဂၤအံၤသ့ၣ် နဟးစးဒၣ်န့ၣ်, ဝ့ၢ်တဖျၢၣ်အံၤန့ၣ် အကဲပဝ့ၢ်, ဘျီဒုန့ၣ် ပအိၣ်ဖျဲၣ်ထီၣ်အကဲပဒ့ပီၣ်လီၤလီၤ. ပမ့ၢ်တအိၣ်လၢပဟံၣ်ဘၣ် ပကလဲၤအိၣ်ဒီးဖဲလဲၣ် ကၠီအီၤ. တုၤလၢအကၠီအီၤန့ၣ် အဝဲနၢ်ဟူဝဲဒၣ်ယတဲအီၤလၢယအိၣ်ဖဲယကစၢ်ဟံၣ်ဘျီဒုန့ၣ်, လီၤဂာ်ဒ်သိးဒီးအကၠီအီၤန့ၣ် အမဲာ်အနါဟးဂီၤဝဲဒၣ်တထံၣ်ဖိနၤ. ကၠီအီၤန့ၣ်တဲက့ၤယၤလၢ တဘၣ်နီတမံၤဘၣ်. ကၢ်သိးယသ့ၣ်ညါန့ၣ် VIP တၢ်လူၢ် လၢနမိၢ်နပၢ်ဟံၣ်နဟံၣ်တဖျၢၣ်န့ၣ်မး, တၢ်လီၢ်ဟီၣ်ကဝီၤဖဲတၢ်လူၢ်တဖၣ်ပၢ်န့ၣ် ပှၤတအိၣ်လၢၤဘၣ်ဖးယံာ်လံတမ့ၢ်ဧါ. ယမိၢ်အိၣ်ဒံးဒီး ကၠီအီၤဧၢ. အီ, နမိၢ်အိၣ်ဒံးဧါ. ယတန့ၢ်လဲၤထံၣ်လိာ်သးဒီး အမုၢ်ဂၤဘၣ်ဖးယံာ်လံ. မိၢ်မိၢ်, ကဲ ပထံၣ်လိာ်သးတဘျီတခီၣ်, ဟဲပိာ်အံၤခံလၢအံၤ. အကၠီအီၤန့ၣ် လဲၤကိးဝဲဒၣ်မိၢ်မိၢ်လၢ ဃုသးစဲတဖျၢၣ်မးနီၤ. စဲတဖျၢၣ်အံၤန့ၣ် အဆါဝဲဒၣ်ဘၣ်ဃးလၢ တၢ်အဃ့ထီမးနီၤ, ညၣ်ဃ့ဧါ မ့ၢ်အံသၣ်ဆိကမိၣ်သိ ပသီဂီၤပသီဝါ ညၣ်ဒူညၣ်ဒၢ မနုၤဒုသ့ၣ်မးနီၤ, ကိၣ်စိၤ ခီပညီန့ၣ် ဆါတၢ်စိၣ်လီၤနီၤ. ဘျီဒုန့ၣ် ဆါပၠးဝဲဒၣ်ဒီးဃုသးယါဒီး အကၠီအီၤန့ၣ် ကိးဝဲဒၣ်မိၢ်မိၢ်လၢအစဲပူၤ. ဖဲန့ၣ်မိၢ်မိၢ်ကွၢ်ဝဲဒၣ်အစဲန့ၣ် အိၣ်ဝဲဒၣ်ဒီးအစဲဘိးမးနီၤ, ကျးလီၤဝဲဒၣ်ဒီးအမံၤအခိၣ်တီယါဒီး မိၢ်မိၢ်န့ၣ် အဝဲကွၢ်ဝဲဒၣ်စဲအမံၤအခိၣ်တီလီၤဒုန့ၣ် ဖးဝဲဒၣ် အကၠီအီၤ ဃုသးစဲ တၢ်လီၢ်ဃၢၤ အကၠီအီၤနၤအံၤသ့ၣ်န့ၣ် စံးဘှါအံၤလဲၤထီၣ်လဲၤထီ တၢ်ဖံးအီၣ်မၤအီၣ် လဲၤထီၣ်လဲၤထီဖးဒိၣ်လံမုၢ်နီၤ, ပာ်လီၤဆါဝဲဒၣ်ဒီးဃုသး ဒီးတၢ်ဖိတၢ်လံၤအဃ့ထီသ့ၣ်တဖၣ်မးနီၤ. ဘျီဒုန့ၣ် အကၠီအီၤန့ၣ် အိၣ်ဒီးအပျဲၢ်ခံဂၤသၢဂၤ, ပှၤဟဲပှ့ၤတၢ်ညါန့ၣ် ဘံဘူကၠီသၢပြးက့လီၤနၤ. မိၢ်မိၢ်န့ၣ် တဲဝဲဒၣ်အကၠီအီၤလၢ အ့ဟ့ၣ် ကၠီအီၤဧၢ, ယကွၢ်ဒုးနၤဒုး နစံးဘှါယံၤကဲထီၣ်က့နီၤ. စံးဘှါယံၤကဲထီၣ်ဝဲယၤ, မိၢ်မိၢ်ဧၢ, စံးဘှါယံၤကဲထီၣ်မးတကးဘၣ် အခါအံၤန့ၣ်ယၤ, ဘၣ်ဃးလၢ ယန့ၢ်မါနၤအံၤသ့ၣ်န့ၣ် ယတၢ်ဘူၣ်ဂ့ၤက့မး, အခါအံၤန့ၣ်ယၤ မိၢ်မိၢ်, ယန့ၢ်ဝဲဒၣ်ဖိသၢဂၤဒီး လၢအသီတဒၢဒီးလံ. အ့ဟ့ၣ် ကစၢ်ကျီဘီ, မိၢ်မိၢ်န့ၣ်နီၤ, တဲဝဲဒၣ်အကၠီအီၤဒ်န့ၣ်ဘျီဒုန့ၣ် နံၤထီၣ်ဝဲဒၣ်လၢတၢ်သူၣ်ဖှံသးညီပူၤ, ကၠီအီၤနၤအံၤသ့ၣ်န့ၣ် နံၤကဝဲၢ်ပျီၢ်ကဒီထီၣ်ဝဲဒၣ်ဖးဒိၣ်က့. ကၠီအီၤဧၢ, နဆါဃုသးဒ်အံၤဒုးဘၣ်မဲာ်လီၤ, မိၢ်မိၢ်နၤအံၤသ့ၣ်န့ၣ် ကဘၣ်ပှ့ၤပာ်ဃုသးက့. ကၠီအီၤန့ၣ်တဲက့ၤအီၤလၢ အၢဒီးမိၢ်မိၢ်ဧၢ, နမ့ၢ်ပှ့ၤဒီးပှ့ၤသ့, ပှ့ၤဝံၤနီတတဲာ်, ကၠီအီၤကလဲၤဆှၢန့ၢ်နၤဒၣ်ဝဲ. ကၠီအီၤဧၢ, တတဲာ်ဒုးအါတလၢဧါ, လၢဟံၣ်န့ၣ် ပှၤကအီၣ်မ့ၤကလၢၤညီတထဲအံၤတအိၣ်ဘၣ်. အိၣ်ဒၣ်ဝဲ ယကဟံးအတလီၤ 10 ဘးလီၤ. ဘျီဒုန့ၣ် ယလိၣ်ဘၣ်ပဲသိနီၣ်အကၠီၤခံပီၢ်ပှ့ၤက့. မ့ၢ်ကၢ်န့ၣ် မိၢ်မိၢ်ဧၢ, နဟဲက့ၤဖဲအံၤ နကအိၣ်ပှဲၤသီလဲၣ်. ဘၣ်ဒီး ယကဟဲက့ၤအိၣ်ဖဲအံၤလီၤ ကၠီအီၤ, ယအိၣ်ကကဲထီၣ်ဖဲအံၤလီၤမးနီၤ. ဘၣ်သ့ၣ်သ့ၣ် ယတဟးပျီလၢၤနီတကၠိၢ်လၢၤဘၣ်. တုၤလၢယတဲကၠီအီၤဒ်န့ၣ်ဘျီဒုန့ၣ် မ့မ့ၢ်လၢကၠီအီၤဟီဒုန့ၣ် လီၤဂာ်ဒ်သိးဒီး ကဲထီၣ်တၢ်လီၤတိၢ်လီၤဆီလၢအဂီၢ်ဘျီဒုန့ၣ် အဝဲကွဲးလီၤဝဲဒၣ်ဃုသးပှ့ၤဒီး ပဲသိပှ့ၤလၢ အဝဲ ဘီဆါပူၤမးနီၤ, လၢဘံပူၤယါဒီးဘၣ်တဲ ကၠီအီၤန့ၣ် တဲထီၣ်ကဒီးဝဲဒၣ်မိၢ်လၢ မိၢ်ဧၢ, နတၢ်ပှ့ၤလၢအခါဃၢၤမ့ၢ်အိၣ်န့ၣ် လဲၤပှ့ၤပာ်စၢၤသ့လီၤနီၤ. မ့မ့ၢ်လၢဃုသးဒီးပဲသိန့ၣ် ခဲကိးမးကၠီအီၤကမၢ ပှၤလဲၤဆှၢန့ၢ်နၤတဂၤဂၤ. မိၢ်မိၢ်န့ၣ်နီၤ အဝဲ ဦးစားပေး ပှ့ၤဝဲဒၣ်လၢ တၢ်အီၣ်တၢ်အီလၢပာ်တူၢ်သ့ၣ်တဖၣ်ယါဒီးနီၤ, ဒ်သိးညၣ်ဒၢသ့ၣ်ညၣ်ဃ့ဆါသ့ၣ်မးနီၤ. မ့မ့ၢ်လၢတၢ်ဖံးတၢ်ညၣ်သံသိဟီဒုန့ၣ် အဝဲပှ့ၤဝဲဒၣ်ခံသီဂီၤလီၤ. ဘၣ်မနုၤဃိလဲၣ်လၢအဟံၣ်န့ၣ် တၢ်ပာ်ချံၣ်ဒၣ်အလီၢ်တအိၣ်ဘၣ်မးနီၤ, တူၢ်ယ့ ယကဲသ့ၣ်တၢ်တအိၣ်ဘၣ်အဃိသတးန့ၣ် အဝဲပှ့ၤပာ်ဝဲဒၣ်တၢ်ဖံးတၢ်ညၣ်ခံသီဂီၤလီၤနီၤ. ဝံၤဘျီဒုန့ၣ် မိၢ်မိၢ်န့ၣ် ပှ့ၤပာ်ဝဲဒၣ်ကိၣ်လၢအဖိခွါကီကီအဂီၢ်က့ၤ လၢပကတဲဒ်လဲၣ် ဝ့ၢ်နၤအံၤသ့ၣ်န့ၣ် တမ့ၢ်လၢဝ့ၢ်လၢဝ့ၢ်ဖးဒိၣ်ပူၤဘၣ်မးနီၤ, ဝ့ၢ်လၢကစၢၢ်ခိၣ် ကစၢၢ်ခိၣ်အဝ့ၢ်ယါအံၤန့ၣ် ကိၣ်တအိၣ်အါဒ်သိးဒီး လၢခူပူၤဝ့ၢ်ပူၤလၢဝ့ၢ်ဖးဒိၣ်ပူၤဘၣ်ယါဒီး အဝဲသ့ၣ်ပှ့ၤဝဲဒၣ် ဟံၣ်ဃီတၢ်ဖိတၢ်လံၤ ဖးကပူၤဂီၢ်တၢ်ဖိတၢ်လံၤဝံၤ ပှ့ၤန့ၢ်အဖိကိၣ်ဝံၤဘျီဒုန့ၣ် မိၢ်မိၢ်န့ၣ်နီၤ ငါထီၣ်ဝဲဒၣ်ဒီး စဲးကါမးနီၤ, စဲးကါ အပၢ်အိၣ်သၢပၢ်န့ၣ်န့ၣ်ဧါနီၤ, ပှၤယီၢ်ဝဲဒၣ်ဒီးပှၤကညီန့ၣ်မး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ. မိၢ်မိၢ်န့ၣ် အဝဲငါထီၣ်ဝဲဒၣ် စဲးကါဘျီဒုန့ၣ် အဟးက့ၤဝဲဒၣ်န့ၣ်နီၤ. ဖဲန့ၣ် ဘူးဒီးကတုၤလၢအဝဲသ့ၣ်အိၣ်ဝဲဒၣ် VIP အတၢ်လူၢ်န့ၣ်ဘျီဒုန့ၣ် ပှၤယီၢ်စဲးကါကစၢ်န့ၣ် အတၢ်စံးအီၤလၢ နီၢ်ဧၢ, နသုအိၣ်ဖဲတၢ်လူၢ်တလူၢ်အံၤဧါ. မိၢ်မိၢ်ဟီဒုန့ၣ် ယၤန့ၣ် ယကဲပှၤဝ့ၢ်ဖိဖဲဖဲအံၤလီၤ. ယဒိၣ်ထီၣ်ဖဲဖဲအံၤ ယအိၣ်ဖျဲၣ်လီၤဖဲအံၤလီၤ. ယအိၣ်ဖဲအံၤလၢယနီၢ်ဆံးခါလံ. ဘၣ်မနုၤဒ်လဲၣ်. ပှၤယီၢ်စဲးကါကစၢ်တဂၤအံၤတဲက့ၤမိၢ်မိၢ်လၢ အီ တဘၣ်ဒုးတဘၣ်နီတမံၤဘၣ်. တၢ်မ့ၢ်သး ယအဲၣ်ဒိးန့ၢ်စဲးကါအပှ့ၤအဃိသတးန့ၣ်ဒၣ်လီၤ. ယဟဲယီၢ် ယဟဲဆၢနၤအံၤမးနီၤ. ယဟဲပိာ်နခံနၤဂ့ၤသ့ၣ်န့ၣ် ယချၢဃံသုၣ် ယသးသုၣ်ရၤမး. ပှၤတဲဝဲဒၣ်တၢ်လီၢ်တလီၢ်အံၤ တဲပြဲၢ်လီၤတၢ်တပှၢ်လီၤ. တုၤလၢ ပှၤယီၢ်စဲးကါကစၢ်တဂၤအံၤတဲအီၤဒ်န့ၣ်ဘျီဒုန့ၣ် မိၢ်မိၢ်န့ၣ်နီၤ အဝဲဆဲးက့ၤလီၤမဲာ် ဆဲးကဒုလီၤမဲာ်ဘျီဒုန့ၣ် အဝဲတဲက့ၤဝဲဒၣ်စဲးကါကစၢ်လၢ နဟးတဲကြီတမီၢ်တၢ်ဒ်န့ၣ်ဘၣ်လဲၣ်. တၢ်လီၢ်ဝဲအံၤ ပအိၣ်လၢပနီၢ်ဆံးဂၤလံ တဘၣ်တၢ်နီတမံၤဘၣ်. လီၤဂာ်ဒ်သိးဒီးမိၢ်မိၢ်န့ၣ် ခီဖျိလၢ စဲးကါကစၢ်တဲတၢ်ဒ်န့ၣ်အဃိသတးန့ၣ်နီၤ အဝဲသးပှံၢ်ထီၣ်ညီတၢ်တစဲးဖိက့ၤ. မ့မ့ၢ်လၢအဖိခွါကီကီဟီဒုန့ၣ် ကွၢ်ဝဲဒၣ်ဒီးအကိၢ်သ့ၣ်တဖၣ်ဘျီဒုန့ၣ် အီၣ်ဝဲဒၣ်အကိၢ်သ့ၣ်တဖၣ်န့ၣ်ယါဒီး စဲးကါဖိတခိၣ်အံၤဟဲထီၣ်ဝဲဒၣ်လၢ VIP အတၢ်လူၢ် ဘံလၣ်မံၤကျဲလီၢ်လံၤဖိတဘိအံၤယါဒီးနီၤ မိၢ်မိၢ်န့ၣ် အဝဲကွၢ်ဃီၤဒၣ်လၢအဟံၣ်တကပၤ အဟံၣ်တဖျၢၣ်အံၤန့ၣ် ဟံၣ်ခံကထၢဟံၣ်ဖးဒိၣ် ကရၢၢ်ဖးလဲၢ်မးနီၤ လၢအဟံၣ်ကပီၤကပၤ ပၣ်ဝူကၠ့ၣ် ဟံၣ်ဃီသ့ၣ်တဖၣ်န့ၣ် နၤအံၤသ့ၣ်န့ၣ် တဂၤလၢဟံၣ်ကရၢၢ်ဖးလဲၢ်မးနီၤ ဟံၣ်ဖးဒိၣ် လီၤဘီလီၤမုၢ်လဲၤလဲၤလီၤ. ဘၣ်ဆၣ်သနာ်က့ မ့မ့ၢ်လၢအဟံၣ်အခိၣ်အဃၢၤအပၣ်ဝူကၠ့ၣ်သ့ၣ်တဖၣ်န့ၣ်ဒုး ပှၤတအိၣ်နီတဂၤဘၣ်. ဘျီဒုန့ၣ် ဟံၣ်တဖျၢၣ်ဒီးတဖျၢၣ်န့ၣ် အကၠီၤစုၤအဘၢၣ်စၢၤဖးယံာ်ညါက့ၤ ထဲအဝဲသ့ၣ်ကရၢၢ်တကရၢၢ်တကရၢၢ်န့ၣ် ဘၣ်ဒီးကအိၣ်ထဲသိး ပှၤထူဘီ ground ဖျၢၣ်ထူပျီ ခံပျီသၢပျီညါမးနီၤ ကဘၣ်လၢခံဘ့ၣ်သၢဘ့ၣ်ညါနီၤ အဝဲသ့ၣ်ကရၢၢ်တဖျၢၣ်တဖျၢၣ်န့ၣ် ဖးလဲၢ်ဖးကွၢ်မးလီၤ. ဘျီဒုန့ၣ် တၢ်ဘှ့ၣ်တၢ်ဘှီၣ်တၢ်တသီတသဲနီတမံၤဘၣ်. ကလံၤမ့ၢ်ဟဲထီၣ်သ့ၣ်လၣ်အူမ့ၢ်လီၤမးန့ၣ် နနၢ်ဟူလီၤသီၣ်ညါ ခြီခြီခြးခြးနီၤ သ့ၣ်လၣ်အူသ့ၣ်တဖၣ်န့ၣ် စဲးကါတခိၣ်အံၤဟဲထီၣ်ဝဲဒၣ်လၢတၢ်လူၢ်ဘျီဒုန့ၣ် ဟဲဆှၢဝဲဒၣ် မိၢ်မိၢ်လၢ မိၢ်မိၢ်သ့ၣ်အဟံၣ်မဲာ်ညါန့ၣ်ယါဒီးနီၤ တုၤလၢမိၢ်မိၢ်သ့ၣ်အဟံၣ်မဲာ်ညါဘျီဒုန့ၣ် စဲးကါကစၢ်တဂၤအံၤ ကရီကဒးပာ်လီၤန့ၢ်ဝဲဒၣ် တၢ်ဖိတၢ်လံၤသ့ၣ်အံၤဘျီဒုန့ၣ် စဲးကါကစၢ်တဂၤအံၤ ကရီကဒးက့ၤယီၢ်စံၣ်ဝဲဒၣ်အစဲးကါတထံၣ်န့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် ကွၢ်ဝဲဒၣ်အၢနီၤ စဲးကါကစၢ်တဂၤအံၤမ့ၢ်ဘၣ်က့မနုၤဒ်လဲၣ် ကရီပဲပီတၢ်တဘၢဘၢန့ၣ် မိၢ်မိၢ်န့ၣ် အခါအံၤမး အဝဲနၤအံၤသ့ၣ်န့ၣ် အဝဲ ပာ်သူၣ်ပာ်သးဘၣ်ဝဲဒၣ် တၢ်လီၢ်ဃၢၤလၢ VIP လၢအဝဲသ့ၣ်အိၣ်တၢ်လူၢ်တလူၢ်အံၤန့ၣ် မတဂၤမးတအိၣ်ဘၣ်မးနီၤ အိၣ်ဝဲဒၣ်အဒီဖိမိၢ်ခံဂၤဒီးအမိၢ်သၢဂၤလီၤမးနီၤ. မ့ၢ်အံၤဘျီဒုန့ၣ် တၢ်လူၢ်အကျဲတဘိအံၤနၤအံၤသ့ၣ်န့ၣ်နီၤ ဘံလၣ်မံၤကျဲလီၢ်လံၤဖိတဘိအံၤနၤအံၤသ့ၣ်န့ၣ် နီၣ်သ့ၣ်နၤသ့ၣ်ထီၣ်ဘၢတနီၤ ဘျီဒုန့ၣ် သ့ၣ်လၣ်ဃ့သ့ၣ်အီၤဒီး လီၤစုဘျီဒုန့ၣ် ဘၢဝဲဒၣ်အကျဲဖိတဘိအံၤက့ၤ လီၤဂာ်ဒ်သိးဒီး တၢ်လူၢ်တလူၢ်အံၤ အိၣ်ထဲအဝဲသ့ၣ်ဒီဖိမိၢ်ခံဂၤလီၤ. မိၢ်မိၢ်ဒီးအဖိခွါန့ၣ် က့ၤဝၢ်လီၤလၢဟံၣ်ပူၤဘျီဒုန့ၣ်နီၤ မ့မ့ၢ်လၢအမိၢ်သးပှၢ်ဟီဒုန့ၣ် အိၣ်လၢဖၣ်ကပူၤဘျီဒုန့ၣ် ဖီၣ်ထီၣ်တ့ၢ်ထီၣ်တၢ်လံ. အဲ မိၢ်ဧၢ, နသးပှၢ်လံဒီးအိၣ်ဘှံးအိၣ်သါဟီ, ဖီတၢ်တဂ့ၤ, ဖိမုၣ်ကဖီတၢ်ဝဲ. မိၢ်မိၢ်န့ၣ် အတဲဝဲဒၣ်အမိၢ်ကန့ၣ်ဝံၤဘျီဒုန့ၣ် အဟူးထီၣ်ဂဲၤထီၣ်ဒ်သိးဒီး အကဖီအီၣ်တ့ၢ်အီၣ်တၢ်န့ၣ်လီၤ. မ့မ့ၢ်လၢအဖိခွါကီကီဟီဒုန့ၣ် ဆ့ၣ်နီၤလၢဟံၣ်မဲာ်ညါဝရန်ဒါဘျီဒုန့ၣ် အီၣ်ပၠးဝဲဒၣ်ဒီးကိၣ်တခီခီ, ဖးပၠးဝဲဒၣ်ဒီး ကာတွန်းအလံာ်လီၢ်လံၤတဘ့ၣ်အံၤတခီခီယါဒီးနီၤ. မ့မ့ၢ်လၢ မိၢ်မိၢ်တဂၤအီၤဒုန့ၣ် မ့ၢ်အလဲၤဖဲလဲၣ်, မ့ၢ်အိၣ်လၢဟံၣ်ပူၤဧါ, က့ၤဝၢ်လီၤလၢအဒၢးကိးပူၤဧါ တဲတဘၣ်ဘၣ်. အိၣ်တကၠိၢ်ဘျီဒုန့ၣ် နၢ်ဟူဆိုင်ကယ်, ပှၤဘ့ၣ်ကီးဆိုင်ကယ် ဟွန်းအကလုၢ်လၢဟံၣ်မဲာ်ညါ. မိၢ်မိၢ်န့ၣ် တုၤလၢအနၢ်ဟူဝဲဒၣ် ဆိုင်ကယ်ကလုၢ်သီၣ်လၢဟံၣ်မဲာ်ညါဘျီဒုန့ၣ် မိၢ်မိၢ်န့ၣ် ဟဲကံၣ်ဟးထီၣ်ဝဲဒၣ်လၢဟံၣ်မဲာ်ညါဘျီဒုန့ၣ် အဝဲထံၣ်ဝဲဒၣ်အကၠီအီၤတဂၤ ဟဲအိၣ်ပတုာ်ဃာ်ဝဲဒၣ် အဆိုင်ကယ်လၢ မိၢ်မိၢ်သ့ၣ်အဟံၣ်ကရၢၢ်ပဲတြီအမဲာ်ညါန့ၣ်လံနီၤ. ဟါ, ကၠီအီၤဧၢ, နဟဲဆှၢဒီးနနီၢ်ကစၢ်လီၤမုၢ်နီၤ. ဘၣ်လီၤ ပှၤတဟဲဆှၢနီတဂၤယါ ပှၤလၢဃၣ်ဃၢၤ. အိ, မိၢ်မိၢ်ဧၢ, ယပျဲၢ်တဒူၣ်န့ၣ်ယါ, ယမၢဟဲဆှၢတၢ်လၢ VIP တၢ်လူၢ်တလိၣ်အံၤဘျီဒုန့ၣ် အဝဲသ့ၣ်ဟဲဆှၢတၢ်တပူၤနီတဂၤဘျီဒု, ယဘၣ်ဟဲဆှၢဝဲလၢယကစၢ်အံၤန့ၣ်. ကၠီအီၤန့ၣ် တဲယၤကန့ၣ်ဘျီဒုန့ၣ် အဝဲကၠီၤလီၤဝဲဒၣ်ဃုသးတဲလၢ အဆိုင်ကယ်လိၤမးနီၤ. မ့ၢ်ဘျီဒုန့ၣ် အကၠီအီၤန့ၣ် လီၤဂာ်ဒ်သိးဒီး အဝဲကွၢ်ကၠိတၢ်လၢယဟံၣ်ပူၤမးနီၤ. အဝဲကွၢ်ကၠိထီၣ်တၢ်လၢဟံၣ်ပူၤလီၤ. မ့ၢ်မနုၤဒုအိၣ်မ့ၢ်ဒ်သိးဒီး ကၠီအီၤန့ၣ် လီၤဂာ်ဒ်သိးဒီး ပကတဲယါလဲၣ်, အဝဲတသင်္ကာတၢ်ဘၣ်မးနီၤ. မ့ၢ်တၢ်အိၣ်တမံၤမံၤဟီမ့ၢ်နီၤ, အမဲာ်ချံတၢ်ကွၢ်သ့ၣ်တဖၣ်န့ၣ် တမံၤတပၢ်က့ၤ. ကိးအီၤန့ၣ်နီၤ ကွၢ်ကၠိထီၣ်တၢ်လၢ မိၢ်မိၢ်သ့ၣ်အဟံၣ်ပူၤတပျၢ်ဘျီဒုန့ၣ် တဲထီၣ်ဝဲဒၣ်လၢ မိၢ်မိၢ်ဧၢ, နဟံၣ်တဖျၢၣ်အံၤန့ၣ် တဆီတလဲသးနီတမံၤဘၣ်နီၤ, လီၤဂာ်ကၢ်သိးဒီးလၢပနီၢ်ဆံးခါလီၤနီၤ. ဖဲန့ၣ် မိၢ်မိၢ်ဟီဒုနံၤထီၣ်ဘျီဒုန့ၣ်, အၢယၤဒီးကၠီအီၤဧၢ, ဟံၣ်တဖျၢၣ်အံၤဒု တဆီတလဲသးနီတကၠိၢ်ဘၣ်, လၢပှဲၤဒၣ်ဟီ ပဒိၣ်ထီၣ်ပပှၢ်ထီၣ်ဟီနီၤ. မိၢ်မိၢ်န့ၣ် အဝဲကွၢ်ဃီၤဒၣ်လၢအဟံၣ်ဘျီဒုန့ၣ်, မိၢ်ဧၢ, မိၢ်, နဟဲဒိးကွၢ်ပၠးဝဲတထံၣ်မး, အံၤ လၢပဟံၣ်မဲာ်ညါအံၤ မတဂၤဟဲတုၤလဲၣ်န့ၣ် မိၢ်. မိၢ်မိၢ်န့ၣ် အဝဲကိးဝဲဒၣ်အမိၢ်န့ၣ်နီၤ, လီၤဂာ်ကၢ်သိးဒီးမ့ၢ်အမိၢ်တနၢ်ဟူဘၣ်ဟီ. မိၢ်မိၢ်န့ၣ် အဝဲဟူးထီၣ်ကၢ်သိးဒီး အဝဲကက့ၤနုာ်လီၤဃုဝဲဒၣ်အမိၢ်ဘျီ ကက့ၤကိးအမိၢ်မးနီၤ. ဖဲန့ၣ်ဆၢကတီၢ်န့ၣ် အကၠီအီၤဒုန့ၣ် တဲအီၤလၢ အၢ တဘၣ်နီတမံၤဘၣ်, တလိၣ်ကိးလီၤဘၣ်, အိၣ်ဒၣ်ဝဲ. တမ့ၢ်ဘၣ်မိၢ်ဧၢ, နဟးက့ၤအိၣ်ဒၣ်အံၤန့ၣ် နဝၤမး, နဝၤတပၣ်ယၤ. တုၤလၢအစံးဝဲဒၣ်မိၢ်မိၢ်ကန့ၣ်ဘျီဒုန့ၣ်နီၤ, မ့မ့ၢ်လၢမိၢ်မိၢ်ဟီဒုန့ၣ် ဆဲးကဒုလီၤမဲာ်ဘျီဒုန့ၣ် စိလီၤအခိၣ်ဘျီဒုန့ၣ် မိၢ်မိၢ်န့ၣ်တဲက့ၤအီၤလၢ ယလီၤဖးဒီးယဝၤလံ ကၠီအီၤဧၢ. မ့မ့ၢ်လၢအကၠီအီၤဟီဒုန့ၣ် ကျၢကျါလီၤအခိၣ်ဘျီဒုန့ၣ် လီၤဂာ်ကၢ်သိးဒီးအဝဲ တယာ်ဝဲဘၣ်မးနီၤ, လီၤဂာ်ကၢ်သိးဒီးအဝဲနၢ်ပၢၢ်န့ၢ်ဝဲဒၣ် မိၢ်မိၢ်ဘျီဒုန့ၣ် အဝဲကျၢကျါလီၤဝဲဒၣ်အခိၣ်ကန့ၣ်နီၤ. မ့ၢ်ကန့ၣ် မိၢ်မိၢ်ဟးက့ၤအိၣ်ဖဲဖဲအံၤန့ၣ် မိၢ်မိၢ်ဒီး နဖိခွါခံဂၤလီၤသုနီၤ. ဖဲန့ၣ်နီၤ မိၢ်မိၢ်န့ၣ် တတဲဆၢအကၠီအီၤတၢ်နီတမံၤလၢၤဘၣ်ဘျီဒုန့ၣ်နီၤ ကျၢကျါလီၤဝဲဒၣ်အခိၣ်ကဒီးန့ၣ်လီၤ. ဖဲန့ၣ် အကၠီအီၤန့ၣ်နီၤ လီၤဂာ်ကၢ်သိးဒီးအဝဲဆိကမိၣ်တၢ်တခါခါ ဝံၤမးဘျီဒုန့ၣ် ကၠီအီၤန့ၣ် ဟဲသုးဘူးဃီၤသးလၢမိၢ်မိၢ်အကပၤ. အကၠီအီၤန့ၣ် အသုးဘူးလီၤသးလၢမိၢ်မိၢ်ကပၤဝံၤဘျီဒုန့ၣ် တဲဝဲဒၣ်မိၢ်မိၢ်လၢ မိၢ်ဧၢ, နသုမ့ၢ်ကဟဲက့ၤအိၣ်ဖဲဖဲအံၤလီၤတံၢ်လီၤဆဲးဟီဒုန့ၣ် ငါအိၣ်ဝဲဟံၣ်ဖိနီတဖျၢၣ်မး, ငါဝဲဟံၣ်ဖိလၢဝ့ၢ်ပူၤနီတဖျၢၣ်မး. နမ့ၢ်ကငါအိၣ်ဟံၣ်ဟီဒုန့ၣ် တၢ်လိၣ်မနုၤဒ်လဲၣ်န့ၣ် ကၠီအီၤ ကကျဲးစၢးနၤဒၣ်ဝဲမးနီၤ, ကမၤစၢၤနၤဒၣ်ဝဲ. ဖဲန့ၣ်နီၤ မိၢ်မိၢ်ဟီဒုန့ၣ် တဲက့ၤဝဲဒၣ်အကၠီအီၤလၢ ဘၣ်မနုၤဃိလဲၣ်ကၠီအီၤ, မိၢ်သ့ၣ်အိၣ်ဖဲဖဲအံၤ အဆင်ပြေလီၤမုၢ်, ပဟးက့ၤဒီးအိၣ်လၢပကစၢ်ဟံၣ်ကစၢ်ဃီလံဘျီဒု ပကလိၣ်ငါအိၣ်ဒံးဟံၣ်ဒံးဧါ ကၠီအီၤဧၢ. ကၠီအီၤန့ၣ် တဲကဒီးဝဲဒၣ်မိၢ်မိၢ်လၢ မိၢ်မိၢ်ဧၢ, ကၠီအီၤကတဲနၤနီၤ, သးဟဲထီၣ်ကၠီအီၤတဂ့ၤနီၤ, VIP တၢ်လူၢ်တလူၢ်အံၤန့ၣ်ယါ, မုၢ်ဆါခီလံတကံမးန့ၣ် တဲပြဲၢ်လီၤတၢ်ဒံး, ပှၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် မတဂၤမးဟဲဖဲ VIP တၢ်လူၢ်တလူၢ်အံၤ ပှၤဟဲတဘူၣ်နီတဂၤဘၣ်. ဘျီဒုန့ၣ် တၢ်လူၢ်တလူၢ်အံၤ အအိၣ်ကၠီၤစုယံၤဒီး ဝ့ၢ်ယံၤတမ့ၢ်ဧါ. အဃိသတးန့ၣ် တတီၤညါအံၤမးန့ၣ် ပှၤလ့ၣ်ထီၣ်လ့ၣ်လိၤမးတအိၣ်ဘၣ်. ကၠီအီၤတဲနၤကါအံၤန့ၣ် ကၠီအီၤဘၣ်ယိၣ်လၢ နၤဒီးနဖိခွါ ကဘၣ်တၢ်တမံၤမံၤအဃိသတးန့ၣ် ကၠီအီၤ ဟ့ၣ်ပလီၢ်နၤ ဟ့ၣ်ကူၣ်နၤ တဲပၠးနၤဒၣ်လီၤနီၤ. ခီဖျိလၢ နတဲပၠးယၤကါအံၤအဃိန့ၣ် တၢ်ဘျုးလီၤကၠီအီၤဧၢ. ဘၣ်ဆၣ်သနာ်က့ ဟံၣ်တဖျၢၣ်အံၤန့ၣ် အကဲဝဲဒၣ် မိၢ်ဟံၣ်လီၤမး. မ့ၢ်ဘျီဒုန့ၣ် ဟံၣ်တဖျၢၣ်အံၤန့ၣ် မိၢ်ဖံဖုသ့ၣ်တဖၣ် အိၣ်တ့ၢ်ဃာ်လၢပျၢၤလံၤလံၤလံမး. အဃိသတးန့ၣ် မိၢ်နၤအံၤသ့ၣ်န့ၣ် ဘၣ်သးအိၣ်ဖဲဖဲအံၤလီၤ. မိၢ်ကအိၣ်ဖဲအံၤလီၤ ကၠီအီၤဧၢ. ကိးအီၤန့ၣ်နီၤ တုၤလၢအဝဲ ဟ့ၣ်ကူၣ်ဟ့ၣ်ဖးဝဲတဲဝဲဒၣ်တန့ၢ်ဘၣ်ဘျီဒုန့ၣ် အကၠီအီၤန့ၣ် အဝဲကျၢကျါလီၤဝဲဒၣ်အခိၣ်န့ၣ်နီၤ. ကၠီအီၤန့ၣ် အသ့ၣ်ညါဝဲဒၣ်မိၢ်မိၢ်အဂ့ၢ်အဒိၣ်ကတၢၢ်လီၤ, အဂ့ၤကတၢၢ်လီၤ. ဘၣ်မနုၤဃိလဲၣ်န့ၣ် တၢ်လၢမိၢ်မိၢ်န့ၣ် မ့ၢ်ပိာ်မုၣ်တဂၤလၢ အခိၣ်ကူာ်တဂၤလီၤ. ဂ့ၤလံယၤဒီးမိၢ်မိၢ်ဧၢ, အဒိ နတၢ်လိၣ်မ့ၢ်အိၣ်တခါခါ တမံၤတမံၤဂ့ၤဒီး စဲးဖိလၢကၠီအီၤအိၣ်ယၤဒီးနီၤ. တုၤလၢကၠီအီၤန့ၣ် တဲဝဲဒၣ်ဖိမးဒီး မိၢ်မိၢ်န့ၣ် အဝဲနီၣ်ဘၣ်ဝဲဒၣ်အဖိ အဝဲအိၣ်လၢဝ့ၢ်တကူၣ် အဝဲဟးက့ၤလၢ အကစၢ်ဝ့ၢ်အံၤန့ၣ်နီၤ, အဖိတဖျၢၣ်အံၤန့ၣ် အဝဲပံးဃာ်ဝဲဒၣ် တုၤလၢအခါအံၤမးန့ၣ် အဝဲတအိးထီၣ်ဘၣ်အဖိဒံးဘၣ်. ကၠီအီၤန့ၣ် ဟ့ၣ်လီၤဝဲဒၣ်အကး အ SIM ကးမးနီၤ, လၢအ SIM ကးလိၤန့ၣ် အိၣ်ဒီးအဖိနီၣ်ဂံၢ်အ address သ့ၣ်ခဲလၢာ်လီၤယၤဒီး ကၠီအီၤန့ၣ် ဟ့ၣ်လီၤဝဲဒၣ်မိၢ်မိၢ်န့ၣ်, အဟ့ၣ်လီၤမိၢ်မိၢ်ဝံၤလီၤဒုန့ၣ် ကၠီအီၤန့ၣ် နိထီၣ်ဝဲဒၣ်အ ဆိုင်ကယ် လီၤဒုးန့ၣ် အကက့ၤလီၤယၤဒီးနီၤ. ကၠီအီၤဧၢ, တကၠိၢ်ဖိ, ဘၣ်လဲၣ်မိၢ်မိၢ်. ကၠီအီၤဧၢ, ဝံသးစူၤမၤစၢၤယၤတၢ်တခါမး. မနုၤဒ်လဲၣ်. အီ, လၢဟံၣ်အံၤမ့ၣ်အူတဟဲဘၣ် ကၠီအီၤ. အီ, ကၠီအီၤန့ၣ်နီၤ ကျၢၢ်ကျးလီၤခိၣ်ဘျီဒုးန့ၣ် နီၣ်ဟးထီၣ်ဝဲဒၣ်အဆိုင်ကယ်ဖဲန့ၣ်လီၤ. မ့မ့ၢ်လၢမိၢ်မိၢ်ဟီဒုးန့ၣ်နီၤ အဝဲကွၢ်ထွဲဝဲဒၣ်ကၠီအီၤခံဘျီဒုးန့ၣ် အဝဲကးဘၢက့ၤဝဲဒၣ် အဟံၣ်ကရၢၢ်အပဲတြီလၢထးတဘ့ၣ်န့ၣ်မးနီၤ. အဟံၣ်ကရၢၢ်အပဲတြီထးတဘ့ၣ်နာ်သ့ၣ်န့ၣ် ထးအ့ၣ်ထီၣ် ထီၣ်အ့ၣ်ထီၣ်ကျါလၢာ်လံနီၤ. အဝဲပ့ၤဝဲဒၣ် ပဲတြီထီၣ်အ့ၣ်တဘ့ၣ်အံၤအဆၢကတီၢ်န့ၣ်နီၤ ပဲတြီန့ၣ်ကးဘၢသးဖူးတထံၣ်ဃီန့ၣ် sign board လၢဘၣ်တၢ်ဘျးလီၤဃာ်လၢအပဲတြီမဲာ်ညါတဘ့ၣ် လီၤတဲာ်ဝဲဒၣ်ဖူးကလး. မိၢ်မိၢ်န့ၣ် အဝဲကရီကဒါလဲၤထၢထီၣ်ဝဲဒၣ် sign board တဘ့ၣ်ဘျီဒုးန့ၣ် အဝဲဖးကွၢ်ဝဲဒၣ် လၢ sign board လိၤန့ၣ် ဘၣ်တၢ်ကွဲးလီၤအသးလၢ အတံၤမီၣ်ဖ့ ဟံၣ်ကရၢၢ်အနီၣ်ဂံၢ် 13 ကဲဝဲဒၣ် sign board တဘ့ၣ် ဘၣ်တၢ်တ့ဃာ်အီၤဒီး သ့ၣ်ဘၣ်က့မးနီၤ. မိၢ်မိၢ်န့ၣ် ထၢထီၣ်ဝဲဒၣ် sign board သ့ၣ်ဘၣ်က့တဘ့ၣ်ဘျီဒုးန့ၣ် အဝဲဖးကွၢ်ဝဲဝံၤဘျီဒုး အဝဲကၠီၤထီၣ်ဝဲဒၣ်ဒီး sign board တဘ့ၣ်ဘျီဒုး အဝဲက့ၤနုာ်လီၤလၢဟံၣ်ပူၤ. မုၢ်ဟါလီၤဘျီဒုးန့ၣ် အမ့ၣ်အူဟဲကပီၤထီၣ်က့ၤနၤ. တၢ်မ့ၢ်သးအမ့ၣ်အူတၢ်ကပီၤတခါအံၤ ကပီၤဝဲဒၣ် ဂီၤကၠီကလးမးနီၤ. ဒ်သိးမ့ၣ်အူအစိၤလၢညါ မ့ၣ်အူခံးလၢညါမးနီၤ. မ့ၣ်အူကပီၤထီၣ်ဘျီမၤသးဘီဂီၤဘီဂီၤသ့ၣ်တဖၣ်န့ၣ်ယါဒီးနီၤ. တကးဒံးဘၣ် တဲဝဲဒၣ် အမ့ၣ်အူတဖျၢၣ်အံၤန့ၣ် ကဲထဲဟီၣ်ခိၣ်ကမူၣ်ဘျီဒုးန့ၣ် မ့ၣ်အူန့ၣ် တကပီၤဆှံဆှံဘၣ်မးနီၤ. တကပီၤမီၢ်ဘၣ် ကပီၤဝဲဒၣ်ပံၣ်လ့လ့ ပံၣ်လ့လ့. တုၤလၢမ့ၣ်အူဟဲလံဘျီဒုးန့ၣ် မိၢ်မိၢ်တဂၤ ပှဲၤဒီးတၢ်သူၣ်ခုသးခု အဝဲ ဟးအိးထီၣ်ဝဲဒၣ်မ့ၣ်အူလၢဟံၣ်ဒီတဖျၢၣ်ပူၤယါဒီးနီၤ. တၢ်မ့ၢ်သးအမ့ၣ်အူသ့ၣ်တဖၣ်န့ၣ် တကဲထီၣ်နီတဖျၢၣ်ဘၣ်. တၢ်အမ့ၣ်အူသ့ၣ်တဖၣ်အံၤနီၤ အမ့ၣ်အူဖျၢၣ် အမ့ၣ်အူဘိသ့ၣ်တဖၣ်အံၤန့ၣ် အနံၣ်ယံာ်လံမးနီၤ. ပှၤတဒွဲၣ်ဘၣ်ဖးယံာ်လံအဃိသတးန့ၣ် အတၢ်ကၠိလၢာ်လံမးနီၤ အတၢ်ဟးဂီၤလၢာ်လံ. တုၤလၢအဝဲအိးထီၣ်ဝဲဒၣ်တန့ၢ်နီတဖျၢၣ်ဘၣ်ဘျီဒုး မိၢ်မိၢ်တဂၤ အဝဲကသါတဖိလီၤဘၣ်က့ၤ. ဖဲန့ၣ်မိၢ်မိၢ်န့ၣ် နီၣ်ဘၣ်က့ၤလၢအ phone အဝဲပ့ၤဃာ်အ phone ဖးယံာ်လံ. ဖဲန့ၣ်မိၢ်မိၢ်န့ၣ် ကရီကဒါဟံးထီၣ်ဝဲဒၣ်အ phone ဘျီဒုးန့ၣ် အိးထီၣ်က့ၤဝဲဒၣ်အ phone မးနီၤ. အဝဲအိးထီၣ်အ phone ဘျီဒုးန့ၣ် ပှၤတကိးဃာ်အီၤနီတဂၤက့ၢ်ဘၣ်. အ phone နာ်က့သ့ၣ်န့ၣ် အဂံၢ်တအိၣ်လၢၤဘၣ်, အဂံၢ်ဘိကလၢာ်လံ. မိၢ်မိၢ်န့ၣ် က့ၤသွီလီၤဝဲဒၣ်အ phone လၢအဒိးခိၣ်ပူၤန့ၣ်ယါဒီးနီၤ လၢအလီၢ်မံန့ၣ်. ဘျီဒုးန့ၣ် မိၢ်မိၢ်ဟံးန့ၢ်ကဒီးဝဲဒၣ်အဖိခွါအ phone မးနီၤ အ phone tablet တဖျၢၣ်န့ၣ်ဝံၤဘျီဒုး အဝဲသွံၣ်ထီၣ်ဝဲဒၣ်အဂံၢ်ဖဲ အဝဲသ့ၣ်လီၢ်မံအဒိးခိၣ်ပူၤပလးပီးန့ၣ်ယါဒီးနီၤ. မုၢ်ဟါလီၤဘျီဒုးန့ၣ် အဝဲသ့ၣ်အီၣ်မ့ၤ, မ့မ့ၢ်လၢအမိၢ်သးပှၢ်ဒုး အီၣ်မ့ၤတလၢာ်အါဘၣ်. မ့မ့ၢ်လၢအဖိခွါကီကီဒုး ကသူထီးညၣ်ဒ်အံၤ အဝဲအီၣ်ညါန့ၣ်နီၤ အီၣ်ဝဲဒၣ်လၢကျၢၤသူၣ်ကျၢၤသး. မိၢ်မိၢ်န့ၣ် စံးဝဲဒၣ်အမိၢ်လၢ မိၢ်ဧၢ, တၢ်ဘၣ်နၤတမုာ်ဘၣ်တမ့ၢ်ဧါ. မ့ၢ်တၢ်ဆူးတၢ်ဆါအိၣ်ဒီးနၤမနုၤဒ်လဲၣ်မိၢ်. အိ ဖိမုၣ်ဧၢ, တၢ်ဆူးတၢ်ဆါတအိၣ်နီတမံၤဘၣ်. တဘၣ်လိၣ်ကိၢ်သူၣ်ဂီၤသးလၢမိၢ်မိၢ်ဂီၢ်တဂ့ၤ. တဘျီတခီၣ်အိၣ်တၢ်ဘှံးသးတစဲးတမှဲၤဖိ ကန့ၣ်လီၤ. အိ ဖိမုၣ်မိၢ်မိၢ်ဧၢ, မိၢ်မိၢ်ကဘၣ်တဲပာ်စၢၤနသုတၢ်တခါ. မ့မ့ၢ်လၢမိၢ်မိၢ်ဟီဒုးန့ၣ် ကျၢၢ်ကျးလီၤဝဲဒၣ်အခိၣ်ယါဒီး လၢမုၢ်နၤခီ တၢ်ခံးဖီဖီမုၢ်တကွၢ်မုၢ်အဆၢကတီၢ်န့ၣ် တဘၣ်ဟးထီၣ်လၢတၢ်ချၢအါအါဘၣ်. မ့ၢ်ဘျီဒုးန့ၣ် လၢဟံၣ်ပူၤအံၤန့ၣ် တၢ်မ့ၢ်သီၣ်တမံၤဂ့ၤတမံၤဂ့ၤန့ၣ် တလိၣ်နဟူးထီၣ်ကွၢ်ဘၣ်နီၤ. ပ့ၤဃာ်နသုပဲတြီမ့ၢ်ဂ့ၤ, ဘျီဒုးန့ၣ် မံလၢဒိးခိၣ်ပူၤန့ၣ်ဘၣ်လံ. နၢ်ဟူဧါဖိမုၣ်. အမိၢ်တဲအီၤဒ်န့ၣ်ဘျီဒုးန့ၣ် မ့မ့ၢ်လၢမိၢ်မိၢ်ဟီဒုးန့ၣ် အမိၢ်ရၤဘၣ်လဲၣ်ဘၣ်တဲအီၤဒ်န့ၣ်နီၤ ကဲထီၣ်တၢ်လီၤဆီလၢအဂီၢ်က့ၤ. အဃိသတးန့ၣ် အဝဲစံးက့ၤဝဲဒၣ်အမိၢ်လၢ ဘၣ်မနုၤဒ်လဲၣ်မိၢ်ဧၢ, လၢဟံၣ် ဖဲပဟံၣ်အံၤန့ၣ် ဘၣ်မနုၤဒ်လဲၣ်. ပဟံၣ်အံၤန့ၣ် တဘၣ်တၢ်နီတမံၤဘၣ်ဖိမုၣ်. ပဟံၣ်အံၤန့ၣ် ပှၤတအိၣ်လၢၤဘၣ်ယံာ်လံမ့ၢ်ဧါ, မိၢ်မိၢ်အီၤဒီးအိၣ်တဂၤလီၤ. ဟံၣ်အီၤဒီး လီၢ်လံၤထီၣ်လံက့ၤ, မိၢ်မိၢ်အိၣ်တဂၤလီၤအဃိသတးန့ၣ် ထိၣ်ဖိလံၣ်ဖိ နၤဒုးသ့ၣ် ဟဲအိၣ်ကဒုက့ၤမး. အဃိန့ၣ် တၢ်မ့ၢ်သီၣ်မ့ၢ်သဲန့ၣ် မိၢ်မိၢ်ဘၣ်ယိၣ်လၢနသုကပျံၤတၢ်အဃိသတးန့ၣ် မိၢ်မိၢ်တဲပလီၢ်ပာ်စၢၤကၠိနသုဒၣ်လီၤ. အိ မိၢ်ဧၢ, တဘၣ်နီတမံၤဘၣ်, ဖိမုၣ်တပျံၤဘၣ်. အဝဲသ့ၣ်အီၣ်သကိးမ့ၤဘျီဒုန့ၣ် တတဲတၢ်နီတဖျၢၣ်လၢၤဘၣ်နီၤ. တုၤလၢအီၣ်မ့ၤဝံၤဘျီဒုန့ၣ် မိၢ်မိၢ်န့ၣ် ဟူးထီၣ်ဂဲၤထီၣ်ဝဲဒၣ်ကၠီသးဒီး အဝဲသ့ၣ်ကနုာ်လီၤမံလီၤမး. အမိၢ်နၤအံၤသ့ၣ်န့ၣ်နီၤ က့ၤနုာ်လီၤလၢအကစၢ်လီၢ်မံပူၤက့ၤ. ဖဲန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် ခီဖျိလၢမ့ၣ်အူဟဲလံအဃိသတးန့ၣ် အဝဲစံးကူစံးသါထီၣ်ဝဲဒၣ်လၢ အကထီထီၣ်က့ၤမ့ၣ်အူလၢအသီယါဒီးနီၤ. တၢ်မ့ၢ်သးအဟံၣ်တဖျၢၣ်အံၤန့ၣ် အခန်းအိၣ်တဘျုးဖျၢၣ်ညါနၤ အခန်းအါမး. အဝဲမ့ၢ်ထီထီၣ်က့ၤမ့ၣ်အူအခန်းကိးဖျၢၣ်ဒဲးဒု တၢ်လၢာ်ဘူၣ်လၢာ်စ့ၤကလၢာ်ဒီဒူၣ်ညါ. မိၢ်မိၢ်န့ၣ် ကွၢ်လီၤဝဲဒၣ်လၢအဖိခွါကီကီဟီဒုန့ၣ် အတၢ်ဆ့ၣ်နီၤကွၢ်ဝဲဒၣ်အ tablet မးနီၤ, ကွၢ်ဝဲဒၣ်အ phone. ဖဲန့ၣ်နီၤ မိၢ်မိၢ်န့ၣ် ဟံးန့ၢ်ဝဲဒၣ်အ phone ဘျီဒုန့ၣ် ထုးထီၣ်ဝဲဒၣ်ဖဲမဆါအကၠီအီၤ ဟ့ၣ်လီၤအီၤ အ sign address အလိပ်စာသ့ၣ်တဖၣ်န့ၣ်ဘျီဒု ဆီၣ်လီၤဝဲဒၣ်ကၠီအီၤအ phone နီၣ်ဂံၢ်အ sign address သ့ၣ်ဘျီဒုန့ၣ် မၤနီၣ်ဃာ်ဝဲဒၣ်လၢအ phone ပူၤ မၤကဒံမၤကဒါ မုၢ်ဝါထီၣ်ကဒီးလၢအသီတဘ့ၣ်ဒီး ဖဲန့ၣ် ဒၢလွဲသီၣ်ထီၣ်တၢ်တၢ်အဃိသတးန့ၣ် မိၢ်မိၢ်န့ၣ် ဂုာ်ကျဲးစၢးဂဲၤဆၢထၢၣ်ယၤဒီးနီၤ, 6 နၣ်ရံၣ်မ့ၢ်ဘၣ်န့ၣ် ဒၢလွဲဝဲန့ၣ်သီၣ်မးမးလီၤနီၤ. မိၢ်မိၢ်န့ၣ် အဝဲဂဲၤဆၢထၢၣ်လီၤဒုန့ၣ် အဝဲဟးထီၣ်ဝဲဒၣ်လၢအဟံၣ်ပူၤဘျီဒုန့ၣ် ဟးကွၢ်တၢ်လၢအဟံၣ်ကရၢၢ်. ဖဲန့ၣ် ထိၣ်ဖိလံၣ်ဖိသ့ၣ်တဖၣ် ကမဲာ်စံၣ်စိၤထီၣ်လၢဂီၤဂီၤသီသီအဆၢကတီၢ်ကါအံၤန့ၣ် ကဲထီၣ်ဝဲဒၣ် တၢ်သူၣ်မံသးမုာ်မးနီၤ, ကဲထီၣ်ဝဲဒၣ် တၢ် relax အသးလၢမိၢ်မိၢ်အဂီၢ်ဖးဒိၣ်ညါယၤဒီးနီၤ. လၢအဟံၣ်ကရၢၢ်ပူၤအံၤန့ၣ်နီၤ သ့ၣ်ဒိၣ်ဝၣ်ထီသ့ၣ်အီၤဒီးအိၣ်တကးဒံးဘၣ်န့ၣ်နီၤ လၢတၢ်ပျီလီၤဟိတပဲတပဲသ့ၣ်တဖၣ်န့ၣ်န့ၣ် နီၣ်သ့ၣ်မနုၤသ့ၣ် ထီၣ်ဘျီဒုန့ၣ် တၢ်မဲတၢ်မါလၢ အကစၢ်မဲထီၣ်လၢအကစၢ်န့ဆၢၣ်သ့ၣ်တဖၣ်န့ၣ် မဲထီၣ်ကယၢ်ပာ် လၢအဟံၣ်ကရၢၢ်အမဲာ်ညါန့ၣ် အိၣ်ဝဲဒၣ်ဒီးတၢ်ပျီဖိတပဲယ့ၣ်, တၢ်ပျီဖိတပဲအံၤန့ၣ် လၢမိၢ်မိၢ်သ့ၣ်အနီၢ်ဆံးခါန့ၣ်နီၤ အဝဲသ့ၣ် အဒီပုၢ်ဝဲၢ်တဖုန့ၣ်နီၤ ဂဲၤလိာ်ကွဲဖဲ ဟံၣ်ကရၢၢ်မဲာ်ညါတၢ်ပျီတပဲအံၤလီၤ. မ့မ့ၢ်အခါအံၤ အဟံၣ်မဲာ်ညါ တၢ်ပျီတပဲအံၤန့ၣ်နီၤ နီၣ်မံၤသ့ၣ်တဖၣ်မဲထီၣ်ဘျီဒုန့ၣ် ခဲဝဲဒၣ်လၢာ်လံနီၤ. မိၢ်မိၢ်န့ၣ် အဝဲဟံးန့ၢ်ဝဲဒၣ်ဃဲးဘျီဒုန့ၣ် အဝဲကျီပျီတၢ်, မ့ၢ်ဘျီဒုန့ၣ် အဝဲခွဲပျီတၢ်, ဘျီဒုန့ၣ်နီၤ အဝဲပာ်ပူၣ်ဝဲဒၣ်တၢ်ကမှံၤသ့ၣ်တဖၣ်န့ၣ်ဘျီဒုန့ၣ် အဝဲဒွဲၣ်အူထီၣ်က့ၤတၢ်ကမှံၤ, အဝဲဒွဲၣ်ထီၣ်တၢ်ကမှံၤသ့ၣ်ဝံၤဘျီဒုန့ၣ် အဝဲက့ၤဝဲလီၤလၢဟံၣ်ပူၤ, အဝဲကွၢ်ဝဲဒၣ် ဘၣ်ဒီး အမိၢ်တဂဲၤဆၢထၢၣ်ဒံးဘၣ်နီၤ, အမိၢ်အဒၢးပူၤန့ၣ် အပဲတြီပ့ၤသးဒံး, တၢ်အမိၢ်န့ၣ် လီၤဂာ်ဒ်သိးဒီးအမံလီၤဒုန့ၣ် အပ့ၤဃာ်ဝဲဒၣ် ပ့ၤဃာ်ဝဲဒၣ်ဘိၣ်လၢအကိာ်ပူၤတကပၤအဃိသတးန့ၣ်နီၤ, ဘၣ်ဒီးအမိၢ်တနီၣ်ထီၣ်သးဒံးဘၣ်. ဖဲန့ၣ်မိၢ်မိၢ်န့ၣ် အဝဲဝါလီၤဝဲဒၣ်လၢဖၣ်ကပူၤန့ၣ်နီၤ, လီၤဒုး အဝဲဟူးထီၣ်ဂဲၤထီၣ်ဝဲဒၣ်ဒ်သိးဒီး အကဖီထီၣ်မ့ၤဖီထီၣ်ထံယါဒီး မိၢ်မိၢ်န့ၣ် မၤကဲၤလီၤဝဲဒၣ် မ့ၣ်အူပၢ်ဆါမးနီၤ, ဝံၤဘျီဒုန့ၣ် ဒိထီၣ်ဝဲဒၣ်မ့ၤတကပၤ မ့ၢ်တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. ပျဲယပာ်ပတုာ်ဆိအီၤဖဲအံၤနီၤ. ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, အိၣ်ခိးဒိကနၣ်ကဒီးအကူးနီၣ်ဂံၢ်သၢဒီးနီၤ. မ့ၢ်ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ သူၣ်ခုသးခု သူၣ်ဖှံသးညီ ပူၤဒုၣ်ပူၤဒါ နဒုၣ်နဒါကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်. ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံနီၢ်ဂၤဒဲး, မ်နသုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီ တၢ်သူၣ်မံသးမုာ်ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် ယကတဲဝဲဒၣ်တၢ်တဲဘၣ်ဃးဒီးပဟံၣ်ဖိဃီဖိ အကူးနီၣ်ဂံၢ်သၢန့ၣ်လီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲလီၤနီၤ. ပဟံၣ်ပဃီ တုၤလီၤလၢမုၢ်ဆါခီဘျီဒုန့ၣ် အကၠီအီၤတဂၤ အဝဲဟဲတုၤ, အဝဲဟဲကၠီၤဝဲဒၣ်ဒီးမံလိသ့ၣ်မးနီၤ, မ့ၣ်အူအဘိသ့ၣ်ဘျီဒုန့ၣ် အိၣ်ဒီးပရၤယၤသ့ၣ်နီၤ, ဒီးဝဲၢ်အူလဲၣ်ဒီးတၢ်ဝံၤတၢ်သ့ၣ်ဘျီဒုန့ၣ် လၢအဆိုင်ကယ်လိၤန့ၣ် ဟဲတီၢ်ဝဲဒၣ်ဒီး မ့ၣ်အူပျံၤသ့ၣ်နၤသ့ၣ်, တၢ်လၢအလိၣ်သ့ၣ်တဖၣ်ယါဒီးနီၤ. ဟၢ, ကၠီအီၤဧၢ, နဟဲဒီးနကစၢ်လီၤမုၢ်နီၤ. ယဘၣ်ဟဲဒီးယကစၢ်ဝဲ, နသုအိၣ်တၢ်လူၢ်တလူၢ်အံၤန့ၣ်ယါ, ပှၤဃၣ်ဃၢၤတဟဲနီတဂၤဘၣ်, ပှၤဟဲတဘူၣ်နီတဂၤဘၣ်, ယၤတဂၤလီၤယဟဲဘူၣ်. ကၠီအောင်န့ၣ် အတဲယၤကန့ၣ်ဝံၤဘျီဒုး အစံၣ်လီၤလၢ ဆိုင်ကယ် လိၤ, ဘျီဒုးန့ၣ် အဝဲဘှီထီၣ်န့ၢ်ယၤမ့ၣ်အူလၢဟံၣ်ပူၤ, မ့ၣ်အူပျံၤသ့ၣ်နာ်က့ၤသ့ၣ်န့ၣ် အဖျိအညၣ်လၢာ်လံ. ကၠီအောင်တဂၤလဲက့ၤဝဲဒၣ်မ့ၣ်အူအပျံၤလီၢ်လံၤလၢအသီမ့ၢ်နီၤ. ဘျီဒုးန့ၣ် အဝဲဆီတလဲက့ၤဝဲဒၣ်မ့ၣ်အူအသၣ်ဖျၢၣ် မ့ၣ်အူတီၤ မ့ၣ်အူအဖျၢၣ်သ့ၣ်တဖၣ်န့ၣ်ယါဒီးနီၤ လဲထီၣ်က့ၤဝဲဒၣ်လၢအသီခဲလၢာ်. တုၤလၢအထီထီၣ်တၢ်ဝံၤခဲလၢာ်ဘျီဒုးန့ၣ် ကၠီအောင်န့ၣ် အဝဲဆီၣ်လီၤဝဲဒၣ်မ့ၣ်အူအခလိာ်မ့ၢ်နီၤ. အဝဲဆီၣ်အိးထီၣ်မ့ၣ်အူကျဲဘျီဒုးန့ၣ် ကၠီအောင်တဂၤမ့ၢ်ဒၣ်လဲာ်အဟီဧါတဲတဘၣ်ဘၣ်. ဒ်သိးဒီးအဝဲထုးက့ၤဝဲဒၣ်အစုချ့ချ့ဘျီဒုးန့ၣ် အဝဲဂုၤလီၤလၢအလီၢ်ခံ မ့ၣ်အူအတၢ်ဆီၣ်မ့ၢ်နီၤ မ့ၣ်အူအခလိာ်ခါအံၤန့ၣ် ကဲဝဲဒၣ်ကိၤလၢပျၢၤလံ, ပှၤသူဝဲဒၣ်လၢညါလၢကီၤလၤဝါသ့ၣ်ဟဲပၢတၢ်ကိၤလံဒုးတၢ်ဖးယံာ်လံကဲနီၤ. ဖဲန့ၣ်ကၠီအောင်န့ၣ် အဝဲဂုၤဂုၤဝဲဒၣ်အခိၣ်ဘျီဒုးန့ၣ် အဝဲတဲယၤလၢ သုမ့ၣ်အူဒူၣ်အံၤဒုးတန့ၢ်လၢၤဘၣ်. ကဘၣ်လဲက့ၤလၢအသီခဲလၢာ်လီၤ. အပျံၤဖးဒိၣ် အပျံၤမိၢ်ပှၢ် အခလိာ်အလီၢ်သ့ၣ်တဖၣ်အံၤန့ၣ် ဘၣ်လဲက့ၤခဲလၢာ်လီၤ. ဘျီဒုးန့ၣ် မိၢ်မိၢ်ဧၢ, နပျံၤနစါဘ့ၣ်အပျံၤဖးဒိၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် အဖျိအညၣ်လၢာ်လံ. မၤကကါအံၤမိၢ်မိၢ်, အဝဲဒၣ်နစဲးဖိလၢပှၤထီမ့ၣ်အူအလီၢ်ဘျီဒုးန့ၣ် ပှၤထီမ့ၣ်အူအရူဘျီဒုးန့ၣ် မၢဟဲထီန့ၢ်က့ၤနၤမ့ၣ်အူခဲလၢာ်ခဲဆ့, မၤကန့ၣ်ကဂ့ၤဒိၣ်တၢ်ဟီ. မ့မ့ၢ်လၢမိၢ်မိၢ်ဟီဒုးန့ၣ် အဝဲဆိကမိၣ်တၢ်တဘျးဘျီဒုးန့ၣ် အဝဲကျၢၢ်ကျါလီၤက့ၤအခိၣ်မးနီၤ. ဖဲန့ၣ်မ့မ့ၢ်လၢကၠီအောင်ဟီဒုးန့ၣ် ပာ်တီၢ်က့ၤဝဲဒၣ်တၢ်ဖိတၢ်လံၤလၢအဝဲဟဲကၠီၤသ့ၣ်တဖၣ်အံၤဘျီဒုးန့ၣ် အဝဲဟးထီၣ်ဝဲဒၣ်လၢဟံၣ်မဲာ်ညါ, ဟးထီၣ်ဝဲဒၣ်လၢဟံၣ်ချၢယါဒီးနီၤ. ဖဲန့ၣ်အဆၢကတီၢ်န့ၣ် ကၠီအောင်န့ၣ် အဝဲထံၣ်ဝဲဒၣ်လ့ၣ်ယီၢ်တခိၣ်, လ့ၣ်ယီၢ်လီၢ်လံၤတခိၣ်မးနီၤ, ဖဲဟံၣ်ကပၤန့ၣ်ယါဒီး ဟံၣ်မဲာ်ညါတၢ်ကပၤန့ၣ် ကၠီအောင်န့ၣ် အထံၣ်လ့ၣ်ယီၢ်တခိၣ်အံၤဘျီဒုးန့ၣ် စံးဝဲဒၣ်လၢ မိၢ်မိၢ်, လ့ၣ်ယီၢ်တခိၣ်အံၤန့ၣ် နလ့ၣ်ယီၢ်တမ့ၢ်ဧါ. အၢဒီးကၠီအောင်, လ့ၣ်ယီၢ်တခိၣ်န့ၣ် ယလ့ၣ်ယီၢ်လီၤ. အခါအံၤဒုး အ brake တဟးဂီၤဘၣ်. တၢ်မ့ၢ်သး ဟးဂီၤဒီတခိၣ်လၢာ်လံမး ကၠီအောင်. တုၤလၢမိၢ်မိၢ်တဲအီၤဒ်န့ၣ်ဘျီဒုးန့ၣ် ကၠီအောင်တဂၤနံၤထီၣ်ဝဲဒၣ်ဖးဒိၣ်ယါဒီး ကၠီအောင်န့ၣ် လီၤဂာ်ဒ်သိးဒီး အနီၣ်ဘၣ်က့ၤတၢ်ဖးယံာ်ဘျီဒုးန့ၣ် အဝဲနံၤထီၣ်လၢအကလုၢ်ဖးဒိၣ်ဘျီဒုးန့ၣ် အဝဲတဲက့ၤဝဲဒၣ်မိၢ်မိၢ်လၢ ဖဲန့ၣ်ခါ, ဖဲန့ၣ်တဘျီန့ၣ် ယတသးပ့ၤနီၣ်နီတဘျီဘၣ်မး. နမဲာ်နနါဖဲန့ၣ်ခါန့ၣ် ယတိၢ်နီၣ်ဘၣ်တုၤလၢအခါအံၤဒံး. ဖဲန့ၣ်မိၢ်မိၢ်နၤအံၤသ့ၣ်န့ၣ် အဝဲနီၣ်ထီၣ်ဘၣ်အံၤတၢ်လၢပူၤကွံာ်ဖးယံာ်ဘျီဒုးဒီး အဝဲနံၤထီၣ်ဝဲဒၣ်က့ၤနီၤ. ဖဲန့ၣ် အကၠီအောင်န့ၣ် စံးဝဲဒၣ်မိၢ်မိၢ်လၢ မိၢ်မိၢ်, ဒီးနလ့ၣ်ယီၢ်ဟးဂီၤတခိၣ်အံၤ နကမၤမနုၤဒ်လဲၣ်. အိ ကၠီအောင်ဧၢ, မိၢ်ကအဲၣ်ဒိးဒိးက့ၤလ့ၣ်ယီၢ်တခိၣ်အံၤမး. ပအိၣ်ဖဲ VIP တၢ်လူၢ်အံၤဒီး စ့ပူၤဒီးဝ့ၢ်ပူၤန့ၣ် အကၠီၤစူၤအိၣ်တစဲးဖိက့ၤတမ့ၢ်ဧါ. မ့ၢ်အိၣ်ဒီးလ့ၣ်ယီၢ်တခိၣ်ဘျီဒုးဒီး လဲၤဘၣ်က့ၤဘၣ်ကိးညါလီၤဝဲတစဲးဖိ, တမ့ၢ်ဧါ ကၠီအောင်. အဲ မိၢ်မိၢ်ဧၢ, ဆိုင်ကယ် အိၣ်ဒီဒူၣ်ဒီး ပှၤဆါက့ၤ ဆိုင်ကယ် second hand ပှၤဆါက့ၤ တလါဂီၢ်တလါဂီၢ်ဒူၣ်န့ၣ်မး, နလီၤတလါဂီၢ်တလါဂီၢ်ဒူၣ်န့ၣ် second hand ဒူၣ်န့ၣ် အိၣ်ဒီဒူၣ်. နမ့ၢ်ကပှ့ၤန့ၣ်, နမ့ၢ်ကဒုန့ၢ်န့ၣ် ကၠီအောင် ကအမၣ်ခန့ၢ်နၤဒၣ်ဝဲ. တမ့ၢ်ဘၣ် ကၠီအောင်, မိၢ်မိၢ်အဲၣ်ဒိးဒိးက့ၤ လ့ၣ်ယီၢ်တခိၣ်အံၤလီၤ. မ့မ့ၢ်လၢ ဆိုင်ကယ် ဟီဒုန့ၣ် အဆင်တပြေဒီးယၤဒိၣ်ဒိၣ်ဘၣ်အံၤ. ဂ့ၤလံယၤဒီးမိၢ်မိၢ်ဧၢ, မ့ၢ်ကန့ၣ် ကၠီအောင် ကက့ၤကၠီၤနလ့ၣ်ယီၢ်ဟးဂီၤတခိၣ်အံၤနီၤ. ကၠီအောင် ကက့ၤပာ်တ့ၢ်န့ၢ်နၤလၢ ပှၤဘှီ ဆိုင်ကယ် ဆိုင်, ပှၤဘှီမ့ၢ်ဝံၤမး ကၠီအောင် ကဟဲက့ၤကၠီၤန့ၢ်က့ၤနၤနီၤ. မ့ၢ်ကၠီအောင် တၢ်ဘျုးဖးဒိၣ်လီၤ. ကၠီအောင်န့ၣ် အဝဲကဘၣ်က့ၤနီဝဲဒၣ်အ ဆိုင်ကယ် တခီခီဘျီဒုန့ၣ် အကဘၣ်က့ၤကၠီၤဝဲဒၣ်လ့ၣ်ယီၢ်တခီခီမးနီၤ. တၢ်မ့ၢ်သးကၠီအောင်သ့ၣ်န့ၣ် အဝဲသ့ၣ်နီၢ်ညီနုၢ်ဝဲဒၣ်လ့ၣ်ယီၢ်လံမးနီၤ. Sorry, နီၢ်ညီနုၢ်ဝဲဒၣ် ဆိုင်ကယ် လံ. ဘျီဒုန့ၣ် လ့ၣ်ယီၢ်နၤအံၤသ့ၣ်န့ၣ် အဝဲဖီၣ်ဝဲဒၣ်လၢစုလၢအံၤတကပၤ, နီဝဲဒၣ် ဆိုင်ကယ် န့ၣ် အဝဲသ့ၣ်နီဝဲဒၣ်သ့နီၤ. မ့ၢ်နီဝဲကလဲၣ်ဒုး ယတသ့ၣ်ညါက့ဘၣ်. ကၠီအောင်န့ၣ် အဝဲဆီၣ်ထီၣ်ဝဲဒၣ်လ့ၣ်ယီၢ်ကယီကယီဘျီဒုန့ၣ် အဝဲတဲထီၣ်ယၤလၢ တမ့ၢ်ဘၣ်မိၢ်မိၢ်, ယတထံၣ်မုၢ်ဂၤလဲၣ်, မုၢ်ဂၤတအိၣ်ယၤ. မ့မ့ၢ်လၢယၤဟီဒုး ယတဲက့ၤကၠီအောင်လၢ တမ့ၢ်ဘၣ်ကၠီအောင်, မိၢ်အိၣ်ဧါသၢ, မိၢ်တဂၤမ့ၢ်လဲၤဖဲလဲၣ်. မိၢ်ဧၢ, မိၢ်, ဘၣ်ဒီး ယမိၢ်အိၣ်လၢဒိးကိပူၤဧါသၢ ကၠီအောင်. ကၠီအီၤဟီဒုန့ၣ်တဲယၤ အိ တဘၣ်နီတမံၤဘၣ် မိၢ်မိၢ်, အိၣ်ယကးကွၢ်ကါန့ၣ်ဒၣ်လီၤ. ဖဲန့ၣ်ကၠီအီၤန့ၣ် ဖီၣ်ထီၣ်ဝဲဒၣ်ဒီးလ့ၣ်ယီၢ်ဘျီဒု နီၣ်ဟးထီၣ်ဝဲဒၣ်အဆိုင်ကယ်. မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲက့ၤနုာ်လီၤလၢဟံၣ်ပူၤဘျီဒု အဝဲကိးဝဲဒၣ် ဝ့ၢ်မိၢ်, မိၢ်ဧၢ. ဖဲန့ၣ် အဝဲနီၣ်ထီၣ်ဘၣ်အံၤလၢအဖိခွါကီကီတဂၤ, ဖိခွါ, ဖိခွါကီကီ. အဖိခွါတကိးဆၢက့ၤအီၤဘၣ်အဃိသတးန့ၣ် မိၢ်မိၢ်တဂၤ အဝဲ တၢ်ကိၢ်တၢ်ဂီၤဘၣ်အီၤဖးဒိၣ်ယၤဒီးနီၤ. အဝဲဟးဃုကွၢ်ဝဲဒၣ်အဖိလၢဟံၣ်ဒီတဖျၢၣ်ပူၤနၤအံၤသ့ၣ်န့ၣ် အဝဲဟးဃုဝဲဒၣ်တထံၣ်ဘၣ်, အဝဲတထံၣ်ဖိဘၣ်. ဖဲန့ၣ် မိၢ်မိၢ်န့ၣ် အဝဲဆၢတဲာ်လီၤသးလၢအဝဲကလဲၤထီၣ်ကွၢ်အဖိခွါလၢဟံၣ်ဖီခိၣ်တကထြၢမးနီၤ. ဘၣ်ဆၣ်သနာ်က့ တချုးလၢအဝဲထီၣ်ကွၢ်လၢဟံၣ်ဖီခိၣ်တကထြၢဒံးဘၣ်န့ၣ် အဝဲကိးကၠိကွၢ်မးနီၤ. ဖိခွါ, ဖိခွါကီကီ, မိၢ်ဧၢ, ယအိၣ်လၢယဲမိၢ်. အဖိခွါကိးဆၢက့ၤအီၤသီၣ်လၢဟံၣ်အချၢတကပၤအီၤမးနီၤ. မိၢ်မိၢ်နၤအံၤသ့ၣ်န့ၣ် အဝဲဟးထီၣ်လၢဟံၣ်ချၢဘျီဒုန့ၣ် အဝဲလဲၤစံၣ်ဃီၤဝဲဒၣ်လၢအဖိခွါကိးကၠိအီၤသီၣ်ဟံၣ်ကရၢၢ်ကပၤတလိၣ်န့ၣ်နီၤ. ဖဲအဝဲသ့ၣ်ဟံၣ်ကရၢၢ်အကိပူၤ, ဖဲအဝဲသ့ၣ်ဟံၣ်လီၢ်ခံတၢ်ကပၤန့ၣ် အိၣ်ဒီးသခိးသးပှၢ်တထူၣ်မးနီၤ. ဖဲသခိးသးပှၢ်တထူၣ်န့ၣ် အဖီလာ်န့ၣ် နီၣ်သ့ၣ်နၤသ့ၣ်ထီၣ်ဖးထီညါ. မိၢ်မိၢ်န့ၣ် အဝဲထံၣ်ဝဲဒၣ်အဖိခွါ ကီကီဒီး ပှၤဖိသၣ်လၢအဃၣ်ဃၢၤတဂၤ အဂဲၤဆၢထၢၣ်လၢ သခိးထူၣ်ဖီလာ်န့ၣ်နီၤ. မိၢ်မိၢ်လဲၤစံၣ်ဃီၤဝဲဒၣ်န့ၣ်နီၤ. တၢ်ဖိသၣ်လၢအဂဲၤလိာ်ကွဲဒီး မိၢ်မိၢ်အဖိခွါကီကီန့ၣ် အသးနံၣ်ဒုးတကွၢ်လီၤသးအါအါဘၣ်. ဖိသၣ်လၢအလိာ်ကွဲဒီးအဖိခွါကီကီအံၤန့ၣ် အသိးဃာ်ဝဲဒၣ်ဆ့ကၤ sport shirt အစုဖုၣ်လီၤဒုန့ၣ် ကူဃာ်ဝဲဒၣ်ဒီးဖျီၣ်ခံဖုၣ်ခီၣ်တကုာ်မးနီၤ. ဖိသၣ်တဂၤအံၤ အဆ့ကူဆ့ကၤသ့ၣ်တဖၣ်န့ၣ် အလီၢ်လံၤလံ. အခိၣ်သၣ်ဂံၢ်ဆူၣ်နၤအံၤသ့ၣ်န့ၣ် အလီၤတုၤလၢအဖံဘၣ်ခိၣ်လံ. လီၤဒုန့ၣ် ခိၣ်သၣ်ဂံၢ်ဆူၣ်န့ၣ် လီၤဂာ်ကၢ်သိးဒီးတခွံဝဲနီတဘျီဘၣ်နီၤ, ဖုရူဖးရၣ်. တမ့ၢ်ဘၣ်, ဖိဒိၣ်ခွါ, နၤန့ၣ်မတၤတဂၤလဲၣ်. မိၢ်ဧၢ, ယသကိးတဂၤအမံၤလၢဖိမီၤမး. အိ, မ့ၢ်ကန့ၣ် ဖိဒိၣ်ခွါဖိမီၤ, နအိၣ်ဖဲလဲၣ်မငါတဲ. ယအိၣ်လၢကရၢၢ်ခံဖျၢၣ်အတလၢထီၣ် လၢဟံၣ်ကရၢၢ်လၢန့ၣ်တဖျၢၣ်န့ၣ်မငါ, ပှၤကိးဝဲဒၣ်လၢပဒိၣ်အကရၢၢ်န့ၣ်မး. ယပၢ်န့ၣ် အကဲဝဲဒၣ်ပဒိၣ်အကရၢၢ် ပှၤအိၣ်ခိးပဒိၣ်အကရၢၢ်မး. တနံၤညါယပၢ်မၤတၢ်မၤဘျီဒုး ယလိာ်ကွဲလိာ်ကွဲဘျီ ယထံၣ်လိာ်သးဒီး ကီကီဘျီဒုး ယဟဲလိာ်ကွဲဒီးကီကီ. အိ, မ့ၢ်ဧါဖိဒိၣ်ခွါ. မိၢ်မိၢ်န့ၣ် ကျၢၤကျးလီၤဝဲဒၣ်ခိၣ်သၣ်ဃံဘျီဒုန့ၣ်နီၤ. အခါအံၤမး မိၢ်မိၢ်တဂၤ အဝဲစံးဆးဝဲဒၣ်ယၤဒီးနီၤ, စံးဆးဝဲဒၣ် အသူၣ်နၢၤသးနၢၤဝဲဒၣ်လၢအဖိခွါအသကိးတဂၤအံၤ အိၣ်ဖဲဖဲအံၤလီၤယၤဒီးနီၤ. မိၢ်မိၢ်န့ၣ် ဆိကမိၣ်ထီၣ်ဝဲဒၣ်လၢ အိ, ယဆိကမိၣ်ခီၣ်ထံးခါ အိၣ်ယၤဒီးယဖိခွါဒီးယမိၢ်သၢဂၤလီၤဧါဒီးနီၤ. အခါအံၤလၢပဟံၣ်ဆၢခိၣ်ကရၢၢ်ခံဖျၢၣ်တလၢထီၣ်န့ၣ် ဖဲပဒိၣ်ဟံၣ်ကရၢၢ်တကရၢၢ်န့ၣ် ခီပညီန့ၣ် ပှၤအိၣ်ဒီးယၤဒီးနီၤ, ကိးညါဒီးယၤဒီး. မိၢ်မိၢ်န့ၣ် အဝဲဆိကမိၣ်ထီၣ်ကန့ၣ်ဘျီဒုန့ၣ် အဝဲတဲဝဲဒၣ်အဖိလၢ ဖိခွါကီကီ, ဖိဒိၣ်ခွါ, ဟဲလိာ်ကွဲလၢဟံၣ်မဲာ်ညါတၢ်ပျီပူၤအံၤဟီ. ဖဲဖဲအံၤန့ၣ် နီၣ်သ့ၣ်နၤသ့ၣ်ထီရၤမး ခဲကီးဂုၢ်ကအ့ၣ်ဘၣ်ဖုးနသုနီၤ. ဟဲလိာ်ကွဲလၢဟံၣ်မဲာ်ညါတကပၤအံၤ. ဖဲန့ၣ်နီၤ ဖိမီၤနၤအံၤသ့ၣ်န့ၣ် ဟဲပိာ်ဝဲဒၣ်အဖိခွါခံန့ၣ်, ဖဲန့ၣ် အဝဲသ့ၣ်ဖိသၣ်ခံဂၤဂဲၤလိာ်ကွဲဝဲဒၣ်လၢဟံၣ်မဲာ်ညါဟံၣ်ကရၢၢ် ပဲတြီအခိၣ်ထံးန့ၣ်. မ့မ့ၢ်လၢမိၢ်မိၢ်ဟီဒုန့ၣ်နီၤ အဝဲက့ၤဝဲလီၤလၢဟံၣ်လီၢ်ခံလီၤဒုန့ၣ် အကဖီတ့ၢ်အီၣ်ဒၣ်ယၤဒီး တၢ်လၢပှၤကိးဝဲဒၣ်ပဒိၣ်ကရၢၢ်န့ၣ်နီၤ ကၠိဖဲန့ၣ်ခါန့ၣ် ဖဲမၢ်ဆလအစိၤခါန့ၣ်မးနီၤ ပယီၤမၢ်ဆလအစိၤခါန့ၣ် ပကတဲလၢဖဲန့ၣ်ခါန့ၣ် ကလီၤဝါသ့ၣ်န့ၣ် ဟဲနုာ်လီၤပၢတၢ်ဘျီဒုန့ၣ် အိၣ်ဒီး ဝန်ကြီး, ဝန်ကြီး အီၤဒုန့ၣ် ပကတဲလၢပဒိၣ်ဘၣ်ဃးလၢ ဝန်ကြီး ဘၣ်ဃးလၢ တၢ်ကိးလၢပဒိၣ်သ့ၣ်နၤသ့ၣ်တကပၤယါဒီးနီၤ တၢ်ဒ်န့ၣ် ယတနၢ်ပၢၢ်ခဲလၢာ်ခဲဆ့ဘၣ်. အဲၣ်ဒိးတဲဝဲဒၣ်ကၠိဖဲန့ၣ်ခါန့ၣ် ခီဖျိလၢဟံၣ်ကရၢၢ်တဖျၢၣ်န့ၣ်နီၤ အဝဲဒၣ်ကလီၤဝါအ ဝန်ကြီး သ့ၣ် အဝဲပဒိၣ်သ့ၣ်အိၣ်အဃိသတးန့ၣ်နီၤ တုၤလၢမုၢ်မဆါတနံၤညါအံၤန့ၣ် အဝဲသ့ၣ်ကိးဝဲဒၣ် ဝန်ကြီး အကရၢၢ်မးနီၤ ပဒိၣ်ဟံၣ်ကရၢၢ်ယါဒီး အခါအံၤန့ၣ် ယဆိကမိၣ်လၢအကစၢ်ကအိၣ်, ဘၣ်ဆၣ်သနာ်က့န့ၣ် အကစၢ်သ့ၣ်တဖၣ်န့ၣ် တဟဲအိၣ်လၢၤဘၣ်မး, အိၣ်လၢခူပူၤဝ့ၢ်ပူၤလီၤ. လီၤဒုး အကစၢ်သ့ၣ်တဖၣ်န့ၣ် ငါဝဲဒၣ်ပှၤအိၣ်ခိးဟံၣ်ကရၢၢ်ဟဲမၤပျီတၢ်သ့ၣ်နၤသ့ၣ်လီၤယါဒီးနီၤ. ဖဲလၢမိၢ်မိၢ်ဖီအီၣ်တ့ၤအီၣ်တၢ်လၢဖၣ်ကပူၤဟံၣ်လီၢ်ခံအဆၢကတီၢ်န့ၣ် မိၢ်မိၢ်အမိၢ်န့ၣ် ဟဲတုၤဝဲဒၣ်လၢမိၢ်မိၢ်အိၣ်လီၤဒုးန့ၣ် တဲဝဲဒၣ်, တၢ်လံၤခွါတဂၤန့ၣ် လီၤသးကညီၤတပှၢ်လီၤ. အပၢ်ဟီဒုးန့ၣ် ဘၣ်အိၣ်ခိးန့ၢ်ပှၤဟံၣ်ကရၢၢ်, ဘၣ်မၤပျီန့ၢ်ပှၤဟံၣ်ကရၢၢ်န့ၣ်ဧါ. မ့မ့ၢ်လၢအမိၢ်ဟီဒုးန့ၣ် ဘၣ်ဟးတီဆါတၢ်လၢဝ့ၢ်ပူၤန့ၣ် ဘၣ်ဟးတီဆါတၢ်ညါ ဘၣ်ဟးညါန့ၣ် ပှၤတဃဲးမးလီၤ. မ့မ့ၢ်လၢတၢ်လံၤခွါတဂၤအံၤဟီဒုးဒီး အပၢ်အီၤဒီးကွၢ်အီၤတချုး အမိၢ်အီၤဒီးကွၢ်အီၤတချုးဘၣ်ဘျီဒုး ဘၣ်ဟးလိာ်ကွဲဝဲဒၣ်တဂၤန့ၣ် မိၢ်မိၢ်အမိၢ်န့ၣ် ဟဲဒ့လီၤစၢၤဝဲဒၣ်ကစၢ်ယွဲၣ်မ့ၢ်နီၤ ကီၢ်စိဒီး, ဟဲဒ့လီၤစၢၤဝဲဒၣ်ကစၢ်ယွဲၣ်ကီၢ်စိဒီးဘျီဒုးန့ၣ် တဲဝဲဒၣ်အဖိမုၣ်မိၢ်မိၢ်ယၤန့ၣ်မ့ၢ်နီၤ တဲပျးဝဲဒၣ်ယၤဒီး တုၤလၢမုၢ်နၤခီဘျီဒုးန့ၣ် ဒ်အညီနုၢ်န့ၣ် လၢအဝဲသ့ၣ်ဟံၣ်မဲာ်ညါဃီထီၣ်အလီၢ်န့ၣ် မ့ၣ်အူကပီၤပံၣ်လ့လ့တဖျၢၣ်. မ့မ့ၢ်လၢမိၢ်မိၢ်သ့ၣ်ဟီဒုးန့ၣ် ဒွဲၣ်ကပီၤထီၣ်ဝဲဒၣ်ပနဲလီၤဒုးဒီး တုၤလၢပနဲလၢာ်လီၤဒုး အဝဲသ့ၣ်ဒီဖိမိၢ်မံ မ့မ့ၢ်လၢမိၢ်မိၢ်န့ၣ် အဝဲဘံၣ်လီၤမဲာ်နၤအံၤသ့ၣ်န့ၣ် အနၢ်တလီၤဘၣ်, အမံတန့ၢ်ဘၣ်. မိၢ်မိၢ်န့ၣ် မိၢ်မိၢ်န့ၣ် အတၢ်ဆိကမိၣ်ဒံဝံၤဒံဝီၤမ့ၢ်နီၤ. မိၢ်မိၢ်တဂၤ အဝဲမံတန့ၢ်ဘၣ်ဘျီ အဝဲအိးထီၣ်ကွၢ်ဝဲအ phone, အဝဲကွၢ်လီၤအ phone တၢ်လီၢ်ဃၢၤအနၣ်ရံၣ် 10 ဘျဲၣ်လံ. အကွၢ်လီၤက့ၤလၢအဖိဟီဒုးန့ၣ် အဖိတဂၤ မံဝဲဒၣ်အနၢ်လီၤတုၤလီၤတီၤလီၤလံ. ဖဲန့ၣ်အဆၢကတီၢ်န့ၣ် အဝဲနၢ်ဟူဝဲဒၣ် လီၤဂာ်ကၢ်သိးဒီး ဟံၣ်ဖီခိၣ်တကထၢန့ၣ်မ့ၢ်နီၤ, လီၤဂာ်ကၢ်သိးဒီးပှၤစံၣ်သီၣ်တဂၤ ဖဲန့ၣ်နီၤ မ့မ့ၢ်လၢမိၢ်မိၢ်ဟီဒုးန့ၣ် အခိၣ်ကဖီနၢ်ကဖီထီၣ်မးလီၤ. ပှၤစံၣ်သီၣ်တဂၤအံၤန့ၣ် လီၤဂာ်ကၢ်သိးဒီး အဝဲဟဲစံၣ်လီၤလၢတၢ်ဖီလာ်တကထၢမ့ၢ်နီၤ, ဟဲစံၣ်လီၤဝဲဒၣ်လၢဃီလိၤသီၣ်ညါ ကရူၢ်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 , အိၣ်တကၠိၢ်ဘျီဒုးန့ၣ် လီၤဂာ်ကၢ်သိးဒီး ပှၤစံၣ်လီၤလၢဃီလိၤတဂၤ က့ၤထီၣ်စံၣ်ကဒါအံၤလၢဟံၣ်ဖီခိၣ်မ့ၢ်နီၤ. အက့ၤထီၣ်စံၣ်ကဒါအံၤ အတၢ်သီၣ်ဒီး ဒူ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 နီၤ, က့ၤထီၣ်စံၣ်လၢဃီလိၤန့ၣ် မ့မ့ၢ်လၢမိၢ်မိၢ်ဟီဒုးန့ၣ် ခီၣ်ထံးခါအဝဲဆိကမိၣ်လၢမ့ၢ်အမိၢ်ဟီဧါ, ဒီးအမိၢ်ဒီးသးပှၢ်လံဒုး တမ့ၢ်လၢစံၣ်ထီၣ်စံၣ်လီၤဃီကကါအံၤ တမ့ၢ်လၢစံၣ်ဝဲဒၣ်ကကဲဘၣ်နီၤ. ဖဲန့ၣ် မိၢ်မိၢ်န့ၣ် တၢ်အံၤဒုးကဘၣ်မ့ၢ်တၢ်ဘျၣ်လီၤ. တၢ်ဘျၣ်ဟဲဃုာ်ဒၣ်လၢပဟံၣ်တီတီ. မိၢ်မိၢ်န့ၣ် ကရီကဒါဟးဃုဝဲဒၣ် နီၣ်လဲၤတကုာ်ကုာ်မ့ၢ်နီၤ, သ့ၣ်တကုာ်ကုာ်လၢကတီၢ်တၢ်ဘျၣ်အဂီၢ်ယၤဒီး အဝဲဟးဃုဖဲအဒၢးကနၢ်ပူၤလီၤ အဝဲထံၣ်ဝဲဒၣ်လၢထးကုာ်တကုာ်. မိၢ်မိၢ်န့ၣ် ဟံးထီၣ်ဝဲဒၣ်ထးကုာ်တကုာ်န့ၣ်နီၤ. မိၢ်မိၢ်န့ၣ် အဝဲအိးထီၣ်ဝဲဒၣ်အ phone အမ့ၣ်အူတၢ်ကပီၤလီၤဒုးန့ၣ် အဝဲလ့ဒၣ်လၢအစုလၢန့ၣ်တကပၤ, မ့မ့ၢ်လၢအစုလၢအံၤတကပၤဟီဒုးန့ၣ် ဖီၣ်ဃာ်ဝဲဒၣ်ဒီး ထးကုာ်န့ၣ်ယါဒီးနီၤ. ဘျီဒုးန့ၣ် မိၢ်မိၢ်န့ၣ် အဝဲအိးထီၣ်ဝဲဒၣ်အဒၢးကိးပူၤပဲတြီကယီကယီဘျီဒုးန့ၣ် အဝဲဟးထီၣ်ကွၢ်တၢ်လၢအဟံၣ်အဃီတကပၤန့ၣ်ယါဒီးနီၤ, ဟံၣ်ဖီခိၣ်အဃီတကပၤန့ၣ်နီၤ. မ့မ့ၢ်လၢအမိၢ်အလီၢ်မံအဒၢးကိးပူၤအပဲတြီန့ၣ် ပံးအသးမ့ၢ်နီၤ. မိၢ်မိၢ်န့ၣ် ကိးကွၢ်ဝဲဒၣ်အမိၢ်ဒံး, ကိးဝဲဒၣ်မိၢ်ဧၢ, မိၢ်, မိၢ်, ကိးကွၢ်ဝဲဒၣ်ကယီကယီနၤအံၤသ့ၣ်န့ၣ်နီၤ. အမိၢ်န့ၣ်တကိးဆၢက့ၤအီၤဘၣ်. မိၢ်မိၢ်န့ၣ် အဝဲပာ်ဆူၣ်ထီၣ်သးဘျီဒုးန့ၣ် အဝဲလဲၤဃီၤဝဲဒၣ်လၢဃီခီၣ်ထံး လၢဃီလၢအထီၣ်လၢဟံၣ်ဖီခိၣ်တကထြၢန့ၣ်မ့ၢ်နီၤ. အဝဲလဲၤသုးဘူးလီၤသးလၢဃီခီၣ်ထံးဘျီဒုးန့ၣ် ဖဲန့ၣ်နီၤ လၢတဖျးမဲာ်တီၢ်ပူၤန့ၣ် တၢ်ဘျၣ်န့ၣ် အိၣ်လၢတၢ်ဖီခိၣ်တကထြၢဘျီဒုးန့ၣ် ဟးက့ၤစံၣ်လီၤလၢအစ့ၣ်ဖးဆူၣ်ညါမ့ၢ်နီၤ, ဟးက့ၤစံၣ်လီၤတၢ်န့ၣ်ဖးချ့ညါ. မိၢ်မိၢ်န့ၣ်ထံၣ်ဝဲဒၣ်တၢ်ဘျၣ်တဂၤအံၤ, တၢ်ဘျၣ်တဂၤအံၤန့ၣ်နီၤ အဝဲသိးဃာ်ဝဲဒၣ်ဒီးတၢ်သူဒီတဂၤလၢာ်မ့ၢ်နီၤ. ဘျီဒုးန့ၣ် တၢ်ကီတမံၤဟီဒုးလၢဟံၣ်ပူၤအံၤနၤအံၤသ့ၣ်န့ၣ် မ့ၣ်အူအီၤဒီးတဟဲယ့ၢ်ဘၣ်မ့ၢ်နီၤ. လၢဟံၣ်ဒီတဖျၢၣ်ပူၤအံၤန့ၣ် တၢ်ခံးသူပံဝံၤနီၤ. ဖဲလၢတၢ်ဘျၣ်တဂၤအံၤ ဟးက့ၤစံၣ်လီၤလၢအစ့ၣ်တထံၣ်ဃီန့ၣ်နီၤ, မိၢ်မိၢ်နၤအံၤသ့ၣ်န့ၣ် တဆိကမိၣ်ထံဆိကမိၣ်ထီတၢ်နီတမံၤလၢၤဘၣ်. ဖဲန့ၣ်မိၢ်မိၢ်န့ၣ်နီၤ ယၤထီၣ်ဝဲဒၣ်အစုလၢလၢလၢယၤလီၤဘျီဒုးန့ၣ် တီၢ်လီၤဝဲဒၣ်တၢ်ဘျၣ်တဂၤအံၤ. မိၢ်မိၢ်န့ၣ် တီၢ်လီၤဝဲဒၣ်ပှၤတဂၤအံၤဘျီဒုးန့ၣ်နီၤ ဘၣ်ဝဲဒၣ်ပီကလးယါဒီး မ့ၢ်ပှၤတဂၤအံၤဟီဒုးန့ၣ် တၢ်ဘျၣ်တဂၤအံၤဟီဒုးန့ၣ် အဘၣ်ဒီးနီၣ်လဲၤလီၤဒုးန့ၣ် အဝဲကရီကဒါ က့ၤစံၣ်နုာ်ဝဲဒၣ်လၢ ဟံၣ်အကျဲကဆိးမ့ၢ်နီၤ. မ့မ့ၢ်လၢမိၢ်မိၢ်ဟီဒုးန့ၣ် အပျံၤတၢ်တသ့ဘၣ်အဃိသတးန့ၣ် အဝဲလဲၤစံၣ်လူၤပျးဝဲဒၣ်တၢ်ဘျၣ်တဂၤအံၤအခံ ဘျီဒုးန့ၣ် တၢ်ဘျၣ်တဂၤအံၤ အလဲၤစံၣ်နုာ်ကဒါအံၤလၢ ဖၣ်ကပူၤတၢ်ဖီအီၣ်မ့ၤလီၢ်တကပၤမ့ၢ်နီၤ. မိၢ်မိၢ်နၤအံၤသ့ၣ်န့ၣ် လဲၤစံၣ်လူၤဝဲအီၤလၢဖၣ်ကပူၤန့ၣ် ဘျီဒုးန့ၣ် မိၢ်မိၢ်တထံၣ်တၢ်နီတမံၤဘၣ်လၢဖၣ်ကပူၤတကပၤအံၤ. ဖၣ်ကပူၤအပဲတြီဟးထီၣ်လၢတၢ်လီၢ်ခံတဘ့ၣ်အံၤန့ၣ်မ့ၢ်နီၤ, လီၤဃာ်သးမ့ၢ်နီၤ. ဘျီဒုးန့ၣ် မ့မ့ၢ်လၢဖၣ်ကပူၤဟံၣ်ခိၣ်ဒိးဒီး အိၣ်ပျါမ့ၢ်နီၤ, အိၣ်က့သ့ၣ်တဖၣ်န့ၣ် အဖျိဒုးအဖျိမ့ၢ်နီၤ, ကၢ်ဒုးကၢ်အိၣ်တနီၤ, တၢ်မ့ၢ်သးဖျိတုၤဒၣ်လဲာ်လၢ ပှၤကညီဟးထီၣ်ကန့ၢ်အဂီၢ်ဒုးတအိၣ်ဘၣ်မး. ဖဲန့ၣ်မး မိၢ်မိၢ်န့ၣ် အဝဲပလၢၢ်ဘၣ်ဝဲဒၣ်ကၢ်သိးဒီး အခိၣ်ကဖီနၢ်ကဖီထီၣ်ဘျီဒီး အချၢချံၣ်လီၤဘၣ်အီၤက့ၤ. မိၢ်မိၢ်န့ၣ် အဝဲလဲၤနုာ်လီၤကွၢ်ဝဲဒၣ်လၢတၢ်အီၣ်မ့ၤလီၢ်တကပၤဒံး, တၢ်မ့ၢ်သးအဝဲတထံၣ်တၢ်နီတမံၤက့ၤဘၣ်. တၢ်ခဲလၢာ်ခဲဆ့န့ၣ် အိၣ်ဘှ့ၣ်ခဲလၢာ်လီၤနီၤ. မိၢ်မိၢ်န့ၣ် အဆိကမိၣ်ထီၣ်ကဒီးဝဲဒၣ်လၢအဟံၣ်ဖီလာ်အခန်းလၢအိၣ်တ့ၢ်သ့ၣ်တဖၣ်န့ၣ် အဝဲသ့ၣ်ပံးဃာ်ဝဲဒၣ်ဒီးသီးခဲလၢာ်လီၤမးနီၤ. အဃိသတးန့ၣ် တမ့ၢ်လၢနကလဲၤနုာ်လီၤညီညီအဂီၢ်ဒီး နကနုာ်လီၤတသ့က့ၤဘၣ်. မိၢ်မိၢ်န့ၣ်နီၤ တုၤလၢအဝဲတထံၣ်တၢ်နီတမံၤဘၣ်ဘျီဒီး အဝဲဟးက့ၤနုာ်လီၤဝဲဒၣ်လၢအကစၢ်အခန်းပူၤန့ၣ်နီၤ. ဘျီဒုန့ၣ် အဝဲထီၣ်ဝဲဒၣ်လၢအကဒ့ၣ်လိာ်လၢအလီၢ်မံပူၤဘျီဒုန့ၣ် အဝဲစူၢ်ကံၢ်ထီၣ်နီၤ, ဒ်သိးဒီးအခိၣ်ကဖီနၢ်ကဖီလီၤ စူၢ်ကံၢ်ထီၣ်လီၤဒုန့ၣ် မိၢ်မိၢ်န့ၣ်လီၤ ဒ်သိးဒီးအပျံၤတၢ်မး. ဘၣ်ဆၣ်သနာ်က့ မ့ၢ်အပျံၤမနုၤဒုလဲၣ်ဒီး အကစၢ်နၤအံၤသ့ၣ်န့ၣ် တသ့ၣ်ညါလီၤတံၢ်ဘၣ်. ဖဲမုၢ်ကၢၤအဝဲတီၢ်တၢ်အံၤန့ၣ် မ့ၢ်တၢ်ဘျၣ်ဧါ, မ့ၢ်ပှၤကညီဧါ, မ့ၢ်တဲပြဲၢ်ဟီဧါ. မိၢ်မိၢ်န့ၣ်နီၤ အဝဲဆိကမိၣ်တၢ်သ့ၣ်တဖၣ်န့ၣ် မၤကဒံမၤကဒါ မုၢ်ဝါထီၣ်ဒီးလံ. မုၢ်အတၢ်ကပီၤသ့ၣ်တဖၣ်န့ၣ်နီၤ ဟဲနုာ်လီၤဝဲဒၣ်လၢပဲတြီဖိပူၤဘျီဒုန့ၣ် မုၢ်အတၢ်ကပီၤသ့ၣ်တဖၣ်အံၤနုာ်လီၤဝဲဒၣ်လၢဟံၣ်ပူၤလံ. ဖဲမနၤန့ၣ် မိၢ်မိၢ် အမံကမၣ်သးစဲးခံအဃိသတးန့ၣ်နီၤ အဝဲဂဲၤဆၢထၢၣ်စဲးခံက့ၤ. အဝဲဂဲၤဆၢထၢၣ်စဲးခံဘျီဒုဒီး အဝဲကွၢ်လီၤဝဲဒၣ်လၢအကပၤန့ၣ်မးနီၤ. အဝဲကွၢ်လီၤဘျီဒု အဝဲတထံၣ်အဖိခွါကီကီလၢၤဒီး ဖဲန့ၣ်မိၢ်မိၢ်တဂၤ အဝဲဘၣ်ယိၣ်ဒၣ်ယ့ၤနီၤ. အဝဲဟးထီၣ်ကရီကဒါဂဲၤဆၢထၢၣ်ဟးထီၣ်လၢအခန်းချၢဘျီဒုန့ၣ် အဝဲဟးဃုကိးကဒီးဝဲဒၣ်အဖိခွါန့ၣ်နီၤ. အဝဲဟးဃုကိးလၢဟံၣ်ကပီၤဟံၣ်ကပၤလၢကရၢၢ်ချၢမနၤ အဝဲတထံၣ်ဘၣ်. အဝဲလဲၤဝၢ်လီၤလၢအဟံၣ်အဲၣ်ခန်းမးနီၤ, ဖဲပှၤတူၢ်လိာ်ပှၤတမှံၤအလီၢ်မး အဝဲထံၣ်ဝဲဒၣ် အဖိခွါကီကီဒီး ဖိဒိၣ်ခွါဖိတဂၤန့ၣ် ဆ့ၣ်နီၤဂဲၤလိာ်ကွဲလၢအဲၣ်ခန်းပူၤဃဲဃဲဃဲ. ဖဲန့ၣ်မးမိၢ်မိၢ်န့ၣ် အဝဲအသးခုလီၤက့ၤမးနီၤ. မ့မ့ၢ်လၢအမိၢ်ဟီဒုန့ၣ် ဖီဒၣ်တ့ၤဒၣ်သီၣ်လၢဖၣ်ကပူၤတကပၤ မိၢ်မိၢ်န့ၣ် အဝဲဟဲဃီၤလၢဖၣ်ကပူၤတကပၤလီၤဒုန့ၣ် အဝဲလဲၤအိးထီၣ်ကွၢ်ပဲတြီလၢဖၣ်ကပူၤတကပၤအံၤယါဒီးနီၤ, အဝဲဖျိးလီၤဝဲဒၣ်လီးတခါန့ၣ်မးနီၤ. လီၤဒုန့ၣ် အဝဲကူၣ်ထီၣ်ကွၢ်ဝဲဒၣ်ဖၣ်ကပူၤဟံၣ်လီၢ်ခံပဲတြီအံၤန့ၣ်, ဖဲန့ၣ်အဝဲထံၣ်ဝဲဒၣ်ဖဲဟံၣ်လီၢ်ခံတၢ်ချၢတကပၤန့ၣ် အိၣ်ဝဲဒၣ်ထဲ ဒ်သိးဂ့ၢ်အထူၣ်သ့ၣ်မးနီၤ. လီၤဒုန့ၣ် ဒ်သိးဒီး ကထံပီၤအထူၣ်ယ့ၤ တၢ်မ့ၢ်သးတလီၤဂာ်ကထံပီၤယ့ၢ်ဘၣ်, နီၣ်သ့ၣ်နၤသ့ၣ် ခဲဘံၣ်ခဲဘၢ, သ့ၣ်ဂံၢ်သ့ၣ်နၤသ့ၣ် ထီၣ်ကယၢ်ပာ်နီၤ. မိၢ်မိၢ်န့ၣ် အဝဲဟးဃုကွၢ်တၢ်လၢတၢ်ချၢတပျၢ်ဖိဘျီဒုန့ၣ်နီၤ, အဝဲပံးက့ၤဝဲဒၣ်ဟံၣ်လီၢ်ခံဖၣ်ကပူၤအပဲတြီတဘ့ၣ်အံၤ. ဘျီဒုန့ၣ် မိၢ်မိၢ်န့ၣ် တဲပျးဝဲဒၣ်အမိၢ်လၢ မိၢ်ဧၢ, ဖဲမနၤန့ၣ် တၢ်ဘျၣ်ထီၣ်ပဟံၣ်လီၤ. မ့ၢ်ဧါဖိမုၣ်, မိၢ်မိၢ်ဘၣ်သ့ၣ်ညါနီတမံၤလဲၣ်. မိၢ်မိၢ်အမိၢ်န့ၣ်နီၤ တၢ်တဲက့ၤအီၤမုာ်ကစု, ဒ်သိးတၢ်ကိၢ်တၢ်ဂီၤတအိၣ်နီတမံၤဘၣ်ယါဒီးနီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် လီၤဂာ်ဒ်သိးဒီး တၢ်တဘၣ်သူၣ်ဘၣ်သးအီၤဘၣ်တခါ, ဘၣ်ဆၣ်နာ်အံၤ အဝဲတတဲနီတမံၤဘၣ်. အဝဲက့ၤစဲးမၤဝဲဒၣ်တၢ်မၤလၢအဘၣ်မၤသ့ၣ်တဖၣ်န့ၣ်နီၤ. တုၤလၢမုၢ်ထူၣ်ထီၣ်ဘျီဒုန့ၣ် အဝဲသ့ၣ်အီၣ်မ့ၤအီထံယါဒီးနီၤ. ဖဲန့ၣ် မိၢ်မိၢ်န့ၣ် ဒုးအီၣ်ဝဲဒၣ်မုၢ်ထူၣ်တၢ်အီၣ် အဖိခွါကီကီအသကိးဖိမီၤနၤအံၤသ့ၣ်န့ၣ် အီၣ်သကိးမုၢ်ထူၣ်တၢ်အီၣ်ဒီးအဝဲသ့ၣ်ဖဲန့ၣ်လီၤ. အဖိခွါကီကီအသကိးဖိမီၤတဂၤအံၤန့ၣ် အဝဲလဲၤဆ့ၣ်နီၤဝဲဒၣ်, ဆ့ၣ်နီၤဝဲဒၣ်လၢခးလိာ်မးနီၤ. ခးနၤအံၤသ့ၣ်န့ၣ် ဘၣ်လၢမိၢ်မိၢ်အပၢ်ဆ့ၣ်နီၤခးတဖျၢၣ်န့ၣ်ဟီမးနီၤ. အဃိသတးန့ၣ် မိၢ်မိၢ်န့ၣ် ဆိကမိၣ်ထီၣ်ဝဲဒၣ်လၢ တၢ်အံၤအကတဲဝဲဒၣ်သုနီၤ, တၢ်အံၤယပၢ်ခးဆ့ၣ်နီၤတဂ့ၤမးနီၤ. အဝဲကတဲဒ်န့ၣ်ဒီး အဝဲဆိကမိၣ်ထီၣ်ဝဲဒၣ် အီ ခးတၢ်လီၤနီၤ, ကွၢ်ဖဲပှၤကဆ့ၣ်နီၤတဂၤဂၤဒီး ဆ့ၣ်နီၤဒၣ်ဝဲယါဒီး မိၢ်မိၢ်န့ၣ် အဝဲတတဲလၢၤဘၣ်. မ့မ့ၢ်လၢကီကီအသကိးဖိမီၤဟီဒု ဆ့ၣ်နီၤအီၣ်ဝဲဒၣ်မ့ၤဖဲ မိၢ်မိၢ်အပၢ်ခးအလီၢ်န့ၣ်နီၤ. အဖိခွါကီကီအသကိးဖိမီၤန့ၣ် အသီၣ်ဃာ်ဝဲဒၣ်ဒီး ဆ့ကၤစိၣ်စဲးမးနီၤ, ဆ့ကၤလဲၤပျးလီၢ်လံၤတဘ့ၣ်. လီၤဒုန့ၣ် ဆ့ၣ်နီၤအီၣ်မ့ၤဃဲဃဲဃဲယါဒီး မိၢ်မိၢ်န့ၣ် အဝဲကွၢ်ထံကွၢ်ဆးဝဲဒၣ် အဖိခွါကီကီအသကိးဖိမီၤအံၤဘျီဒုန့ၣ် လီၤဂာ်ဒ်သိးဒီး အပိၢ်ဝးပိၢ်ယကါအံၤန့ၣ် လီၤဂာ်ကၢ်သိးဒီး အဝဲထံၣ်ဘၣ်တဘျီ အလီၤဂာ်ဒီးပှၤတဂၤဂၤ, ဘၣ်ဆၣ်သနာ်က့ မ့ၢ်အလီၤဂာ်ဒီးမတၤတဂၤလဲၤဟီဒုန့ၣ် အဆိကမိၣ်ဝဲတဘၣ်က့ဘၣ်. ဖဲလၢအဝဲသ့ၣ်ခံဂၤအံၤအီၣ်မ့ၤအဆၢကတီၢ်န့ၣ်, မ့မ့ၢ်လၢမိၢ်မိၢ်အဖိခွါကီကီဟီဒုန့ၣ် ဒ်အမ့ၢ်ဖိသၣ်တဂၤဒု အီၣ်ဝဲဒၣ်မ့ၤဒီးနီၣ်တၢၤမးနီၤ, နီၣ်တၢၤခံဘ့ၣ်တၢ် အဝဲသ့ၣ်အိၣ်လၢဝ့ၢ်ပူၤဝဲနီၤ, ခူပူၤဝ့ၢ်ပူၤဒု အဝဲသ့ၣ်အီၣ်နီၣ်တၢၤသ့. ဘၣ်ဆၣ်သနာ်က့ ဒ်အမ့ၢ်ဖိသၣ်တဂၤဒု အီၣ်ဝဲဒၣ်မ့ၤသီၣ်ဝဲဒၣ်ကျ့ကျ့ကျါကျါမးနီၤ, နီၣ်တၢၤဘၣ်လိာ်သးဒီးလီခီကွံာ် လီခီလၢပှၤတ့ဒီးဟီၣ်ခိၣ်လၢအညၣ်တဒူၣ်န့ၣ်မးနီၤ, အညၣ်ဂ့ၤဂ့ၤသ့ၣ်တဖၣ်န့ၣ် သီၣ်ဝဲကျ့ကျ့ကျါကျါန့ၣ်, မ့မ့ၢ်လၢ အဖိခွါကီကီ အဖိခွါကီကီအသကိးဖိမီၤဟီဒုန့ၣ် အအီၣ်မ့ၤန့ၣ် အနီၣ်တၢၤကလုၢ်န့ၣ် သီၣ်နၤသီၣ်ကယီကယီလီၤနၤ. အဆ့ၣ်နီၤအီၣ်မ့ၤညါန့ၣ်နီၤ အမ့ၤသ့ၣ်တလီၤဆံၣ်ဘၣ်. ဘျီဒုန့ၣ် အီၣ်မ့ၤန့ၣ် လီၤဂာ်ကၢ်သိးဒီး ပှၤဒိၣ်တုာ်ခိၣ်ပှဲၤဆ့ၣ်နီၤအီၣ်မ့ၤတဂၤလီၤမးနီၤ. အီၣ်ဝဲဒၣ်န့ၣ် အခွးခိၣ်ဒူသ့ၣ်ဧါမနုၤသ့ၣ်ဧါန့ၣ် ကဆှဲကဆှီယၤဒီး တုၤလၢအဝဲသ့ၣ်ဒီသကိးခံဂၤအီၣ်မ့ၤဝံၤဘျီဒုဒီး ဝဲလိာ်ကွဲသကိးဝဲဒၣ်န့ၣ်နီၤ. ဖဲန့ၣ် မ့မ့ၢ်လၢမိၢ်မိၢ်အမိၢ်ဟီဒုန့ၣ် ဆ့ၣ်နီၤဝဲဒၣ်လၢခးဆ့ၣ်နီၤဖးထီလိၤ လၢအစ့ၣ်တကပၤမးနီၤ. ဖဲန့ၣ် မိၢ်မိၢ်နၤအံၤသ့ၣ်န့ၣ် လဲၤဆ့ၣ်နီၤဝဲဒၣ်လၢအထွဲတကပၤ, လဲၤဆ့ၣ်နီၤဝဲဒၣ်လၢအမိၢ်ကပၤန့ၣ်မးနီၤ, လၢခးဆ့ၣ်နီၤအလိၤန့ၣ်. နဒ့မုၣ်အဆံးကတၢၢ်မး, နတိၢ်လိာ်သးဒီးအီၤတဘျီဘျီဒံးဧါ, နသုန့ၢ်အစဲးသွဲးဒံးဧါ. အီ မ့မ့ၢ်ဒ့မုၣ်အဆံးကတၢၢ်မ့ၢ်မ့ၢ်န့ၣ် အခါအဝဲအိၣ်လၢစ့ၣ်ကပူၤ, အဝဲမၤတၢ်မၤလၢန့ၣ်. ဘျီဒုန့ၣ် ဒ့မုၣ်သဒါန့ၣ် အတထီၣ်ပှၢ်ဒံးဘၣ်, အကဲမုၣ်ကနီၤပှၢ်ဒံးလီၤ. လၢညါခါဒု ပန့ၢ်တၢ်ဆဲးကျိးမုၢ်ဖိမုၣ်, လၢညါခါန့ၣ် အဆၢန့ၢ်ဒံး မိၢ်မိၢ်ကျိၣ်ဖိစ့ဖိဒံး, အဝဲဆၢလီၤဝဲဒၣ်တဆီဘျီဒုန့ၣ် ပှၤလဲၤဟံးန့ၢ်က့ၤမိၢ်မိၢ်တဆီမး. တဘျီတခီၣ်န့ၣ် ဆဲးကျိးမိၢ်မိၢ်ဒံး, တၢ်သးမ့မ့ၢ်တတီၤညါအံၤဒု အတဆဲးကျိးမိၢ်မိၢ်လၢၤဘၣ်ဖးယံာ်လံ. အဘၢၣ်စၢၤဒုကအိၣ်လၢဃုလါလံဖိမုၣ်. ဖဲန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲကွၢ်ဝဲဒၣ်အမိၢ်မဲာ်ဘျီဒုန့ၣ် အဝဲကသါတဖိလီၤဘၣ်ဝဲတထံၣ်က့ၤ. မိၢ်မိၢ်န့ၣ် ဆိကမိၣ်ထီၣ်ဝဲဒၣ်လၢ ယမိၢ်တဂၤအံၤမ့ၢ်ဘၣ်ဒီး အဖိမုၣ်ဖိခွါအိၣ်ဖျဲၣ်လီၤဖိအံၤ တၢ်ဘူၣ်တဂ့ၤဘၣ်ပျးလဲၣ်, တၢ်ဘူၣ်တဂ့ၤဘၣ်ဟီဧါနီၤ. ခီပညီန့ၣ် အိၣ်ဖျဲၣ်လီၤဖိအကၠိတပ့ဘၣ်မးနီၤ. မ့ၢ်က့ၤဆိကမိၣ်ဂ့ၤန့ၣ် ယမိၢ်န့ၣ် အိၣ်ဖျဲၣ်လီၤဝဲဒၣ်ပဒီပုၢ်ဝဲၢ်နွံဂၤညါနီၤ. ပဒီပုၢ်ဝဲၢ်နွံဂၤအံၤန့ၣ် တုၤလၢဒိၣ်တုာ်ခိၣ်ပှဲၤအဒံးထီၣ်ပှဲၤထီၣ်ဘျီဒုန့ၣ်နီၤ, ထူပဃာ်အမိၢ်သးနါပှၢ်ဘျီဒုန့ၣ် ဟးထီၣ်ဝဲဒၣ်ခဲလၢာ်, တဟးက့ၤကနၣ်ဃုာ်ဂ့ၤမိၢ်သးပှၢ်နီတဂၤလၢၤဘၣ်. မိၢ်မိၢ်အကၠီအဒိၣ်ကတၢၢ်တဂၤန့ၣ် ခီဖျိလၢတၢ်ဆူးတၢ်ဆါအဃိန့ၣ် သံလံ. မ့မ့ၢ်လၢအကၠီခံဂၤတဂၤဟီဒုန့ၣ် အအိၣ်လၢယိၤကီၢ်မးနီၤ, လၢထံတကပၤလီၤဒုန့ၣ် အန့ၢ်အဖိမါထီၣ်ပှၢ်ဒီး ဒီဟံၣ်ဒီဃီ အိၣ်ဝဲဒၣ်အ့ၣ်အ့ၣ်စ့စ့လီၤမးနီၤ, ခုခုယုၢ်ယုၢ်လီၤ. မ့မ့ၢ်လၢအကၠီအဆံးကတၢၢ်တဂၤန့ၣ်ဟီဒုန့ၣ် အိၣ်ဝဲဒၣ်လၢမူစဲးတကပၤ လီၤဒုန့ၣ် အဖံးအီၣ်မၤအီၣ်ဘၣ်ဃးဒီး ကိၣ်သွဲၣ်မးနီၤ, တၢ်ဆၢထီၣ်ဆၢလီၤ တၢ်ဖိတၢ်လံၤသ့ၣ်မနုၤသ့ၣ်ဘျီဒုန့ၣ် ဒီးအဟံၣ်ဖိဃီဖိဒီးအဖိအမါအိၣ်ဝဲဒၣ်မုာ်မုာ်ခုၣ်ခုၣ်က့လီၤ. မ့မ့ၢ်လၢမိၢ်မိၢ်နၤအံၤသ့ၣ်န့ၣ် ကန့ၣ်လီၤ. ထီၣ်ပှၢ်လၢဝ့ၢ်တကူၣ်ဝံၤဘျီဒုန့ၣ်ဒီး အဖိဒီးအဝၤကနိလိာ်သးန့ၣ် က့ၤကွၢ်က့ၤဝဲဒၣ်အမိၢ်တချုးက့ဘၣ်. အခါအံၤခီဖျိလၢအဝၤန့ၣ် အဲၣ်မါလၢသီအဲၣ်ဘီဟးက့ၤကိးပၠး မါလၢဟံၣ်ပူၤဃီပူၤဖျိဖျိဖျါဖျါလီၤဒီး မိၢ်မိၢ်န့ၣ် တူၢ်တန့ၢ်လၢၤဘၣ်ဘျီဒုန့ၣ် ဟးက့ၤဒၣ်လီၤမးနီၤ, ဟးက့ၤအိၣ်ဂ့ၤဒီးအမိၢ်ဒၣ်လီၤ. မ့ၢ်အဆင်မ့ၢ်ပျ့ၢ်ဘၣ်ဖုး အဟံၣ်ဖိဃီဖိမ့ၢ်မုာ်မ့ၢ်ခုၣ်ဘၣ်ဖုးန့ၣ် ဘၣ်သ့ၣ်သ့ၣ်မိၢ်မိၢ်န့ၣ်မးန့ၣ် အတဟးက့ၤတုၤလၢအမိၢ်အိၣ်ဒံးက့ဘၣ်နီၤ. မ့မ့ၢ်လၢမိၢ်မိၢ်အဖီလာ်အဒ့မုၣ်န့ၣ်မးနီၤ, ဖဲအဖီလာ်အဒ့မုၣ်တဂၤန့ၣ်ဟီဒုန့ၣ် အဝဲသ့ၣ်ကဲထီၣ်ဝဲဒၣ်ကါ accident ကါတကျၢၢ်လီၤဒုန့ၣ် အဟံၣ်ဖိဃီဖိအမိသားစုအ family သ့ၣ်န့ၣ် သံလၢာ်ကၠီနီၤ. မ့မ့ၢ်လၢ မိၢ်မိၢ်အဖီလာ်အသဒါကတၢၢ်တဂၤန့ၣ်ဟီဒုန့ၣ်နီၤ, အဝဲစံၣ်ပိာ်ဝဲဒၣ်အဝၤခံ, စံၣ်ပိာ်ပိာ်ခွါခံလၢ မိၢ်မိၢ်သ့ၣ်အမိၢ်အပၢ်တဘၣ်သးဘၣ်အဃိသတးန့ၣ် မိၢ်မိၢ်အပၢ်န့ၣ်မးနီၤ ဖျးဝဲဒၣ်အမှ့ၢ်မးနီၤ. ခီပညီန့ၣ် တဟ့ၣ်လီၤအမှ့ၢ်နီတစဲးလၢၤဘၣ်, ဖျးဝဲဒၣ်အမှ့ၢ်ဘျီဒုန့ၣ် တမၤတၢ်ဆဲးကျိးသ့ၣ်နၤသ့ၣ်လၢၤက့ဘၣ်, မ့ၢ်အလဲၤတုၤက့ၤတုၤဖဲလဲၣ်အီၤဒီး တသ့ၣ်ညါလၢၤက့ဘၣ်. မိၢ်မိၢ်န့ၣ် အဝဲနီၣ်ထီၣ်ဘၣ်က့ၤ အဆိကမိၣ်ထီၣ်က့ၤတၢ်သ့ၣ်တဖၣ်အံၤဘျီဒုန့ၣ်နီၤ, ဖဲန့ၣ်မိၢ်မိၢ်အမိၢ်န့ၣ် တဲထီၣ်ဝဲဒၣ် ဖိမုၣ်ဧၢ, တချုးလၢနပၢ်သံဒံးဘၣ်အခါန့ၣ်ဧါ, နပၢ်ဆ့ၣ်နီၤဝဲဒၣ်ဖဲခိၣ်လၢပဆ့ၣ်နီၤအခါအံၤတဖျၢၣ်အံၤအလိၤန့ၣ်, လီၤဒုန့ၣ် နပၢ်န့ၣ် အိၣ်ခိးကွၢ်လၢ်လီၤဝဲဒၣ်နသုခိၣ်န့ၣ်ယါဒီး, မ့ၢ်အဖိဖဲလဲၣ်တဂၤလဲၣ် ကဟးက့ၤဟါ, ယဖိခွါယဖိမုၣ်သ့ၣ် မ့ၢ်ကဟးက့ၤပၢၢ်ထီၣ်ဘၣ်ဖုးစ့လဲၣ်, မ့ၢ်ကဟးက့ၤဟးလၢယအိၣ်တဂၤဂၤက့ဧါ, မ့ၢ်ကပၢၢ်ထီၣ်ဖုးလၢအပိာ်ခွါတဒူၣ်န့ၣ်ဟီဧါ, ယဖိမုၣ်ဒါ ယဖိမုၣ်မိၢ်မိၢ်သ့ၣ်မး မ့ၢ်ကဟးက့ၤဟးလိာ်ကွဲလၢအအိၣ်က့ဧါန့ၣ်, အဝဲ နပၢ်န့ၣ်ယါ, တနံၤဘၣ်တနံၤ တနံၤဘၣ်တနံၤန့ၣ် ဟဲဆ့ၣ်နီၤဝဲဘျီဒု ဟဲဆ့ၣ်နီၤဖဲခးတဖျၢၣ်အံၤဘျီဒုန့ၣ်, ကွၢ်လီၤဒၣ်လၢအဟံၣ်မဲာ်ညါ ကရၢၢ်မဲာ်ညါလၢမိၢ်ဝါခိၣ်ထီၣ်, ပဲတြီခိၣ်ထီၣ်န့ၣ်, ခိးကွၢ်လၢ်လီၤနသုခိၣ်ကိးနံၤဒဲးလီၤ. အမိၢ်တဲအီၤကန့ၣ်ဝံၤဘျီဒုန့ၣ်, မ့မ့ၢ်လၢမိၢ်မိၢ်ဟီဒုန့ၣ်, အမဲာ်ထံလီၤနီၤ, ဘၣ်မနုၤဃိလဲၣ်, မိၢ်မိၢ်န့ၣ် အဝဲအဲၣ်ကတၢၢ် အဝဲအဲၣ်ဒိၣ်ကတၢၢ်န့ၣ်အပၢ်လီၤမးနီၤ, အပၢ်သံမးန့ၣ် အဟးက့ၤတတုၤဘၣ်. အခါအံၤအပၢ်န့ၣ်သံပူၤကွံာ် 5 နံၣ်လံမးနီၤ, အပၢ်သံန့ၣ် သံဝဲဒၣ်ဒီးတၢ်ဆါ cancer အဃိမးနီၤ. ဖဲန့ၣ်အမိၢ်န့ၣ်တဲအီၤလၢ နပၢ်သံန့ၣ် သံဝဲဒၣ်ဒီး cancer တၢ်ဆါအဃိမးနီၤ, အတၢ်ဆါစးထီၣ်ကဲထီၣ်သးသီသီခါန့ၣ်, အတအဲၣ်ဒိးတဲပၠးနသုဘၣ်, တဲအီၤဒီးတဲတထီၣ်ယဲၢ်ဘၣ်. အဖိမုၣ်ဖိခွါလၢအဂုၤအဂၤသ့ၣ်တဖၣ်န့ၣ် အသ့ၣ်ညါလံ လၢအပၢ်ဘၣ်ဝဲဒၣ် cancer တၢ်ဆါန့ၣ်, တၢ်မ့ၢ်သးမ့မ့ၢ်လၢနၤအီၤဒုန့ၣ်ဧါ နပၢ်န့ၣ် တြီဝဲဒၣ် တမၢအဖိသ့ၣ်လၢဃၣ်ဃၢၤန့ၣ် တဲပၠးနၤနီတဂၤဘၣ်. ယမိၢ်တဂၤ အတဲပၠးယၤကန့ၣ်ဘျီဒုန့ၣ် အကစၢ်ထိးလီၤဝဲဒၣ်အမဲာ်တထံၣ်ဖိက့ၤ, ဖိမုၣ်ဧၢ, နပၢ်န့ၣ်ဧါ, အကစၢ်လီၤဃိၣ်လီၤဃဲၤဒီး မဲာ်လီၤကအိၣ် နါလီၤကအိၣ်, အကစၢ်ဟးကူစါယါဘျါဝဲအသးဖဲအံၤတထံၣ်ထံၣ် လၢဝ့ၢ်ပူၤတထံၣ်, လၢခံလီၤဒုန့ၣ် အဝဲလဲၤကူစါယါဘျါသးလၢဝ့ၢ်ပူၤမး, ဘၣ်ယိၣ်လၢနကသ့ၣ်ညါအဃိသတးန့ၣ်, လဲၤဘျီဒုန့ၣ် လဲၤအိၣ်ပတုာ်ဝဲဒၣ်လၢသီခါဖၠၣ်န့ၣ် ဖဲန့ၣ်ဆၢကတီၢ်ဒု ကျိၣ်ဖိစ့ဖိလၢာ်ဒီဒူၣ်ယၤဒီးဖိမုၣ်, နပၢ်န့ၣ် အအဲၣ်အဖိ အအဲၣ်အဒံၣ်ဖိထဲလဲၣ်ညါလဲၣ်န့ၣ် အတၢ်ဂ့ၢ်ကီတၢ်ကီတၢ်ခဲသ့ၣ်တဖၣ်အံၤန့ၣ် အတတဲပၠးအဖိဘၣ်. ကျိၣ်ဖိစ့ဖိလၢာ်နၤအံၤသ့ၣ်န့ၣ် အဝဲတဃ့လၢအဒံၣ်အဖိအိၣ်, တဃ့တၢ်မၤစၢၤလၢအဖိအလံၤအိၣ်နီတဂၤဘၣ်. တၢ်ဖိတၢ်လံၤ ထူဖိလွဲဖိလၢညါခါ အဝဲဖံးတၢ်မၤတၢ်န့ၣ် ပှ့ၤစူၤပာ်သ့ၣ်တဖၣ်န့ၣ်လီၤ. အဝဲဆါအီၣ်က့ၤဝဲဒၣ်, ဆါလီၤဝဲဒၣ်တခါတခါဘျီဒုန့ၣ် အကစၢ်ကူစါယါဘျါအသးလီၤ. လၢခံဘျီဒုန့ၣ် ကသံၣ်သရၣ်တဲဝဲဒၣ်လၢ မၤတန့ၢ်လၢၤဘၣ်, ခီပညီန့ၣ် အပတီၢ်ထီလံမး, တၢ်ဆါအံၤန့ၣ် ဝးလၢပသိၣ်ပူၤလၢာ်လံ. ဖဲန့ၣ် နပၢ်န့ၣ် ဃ့ဟးက့ၤဃ့စံၣ်လီၤလၢတၢ်ဆါဟံၣ်လီၤ. တဲဝဲဒၣ် မ့ၢ်စဲးကူစါယါဘျါသး မ့ၢ်စဲးအိၣ်လၢတၢ်ဆါဟံၣ်ပူၤန့ၣ် စ့ကလၢၤအါထီၣ်ခီလီၤလီၤလီၤမးနီၤ. အဃိသတးန့ၣ် နပၢ်န့ၣ် ဟးက့ၤဝဲဒၣ်လၢဟံၣ်န့ၣ် အိၣ်ခိးဝဲဒၣ်မုၢ်နံၤလၢအကသံန့ၣ်ယါဒီး အကစၢ်အိၣ်ဘၣ်က့ၤဝဲဒၣ် 4 လါဘျီဒုန့ၣ် အသးသမူဟးထီၣ်ဝဲဒၣ်ယၤဒီးဖိမုၣ် မိၢ်မိၢ်န့ၣ်နီၤ ကနၣ်ဝဲဒၣ်အမိၢ်တဲပၠးအီၤတၢ်သ့ၣ်တဖၣ်အံၤဝံၤဘျီဒုန့ၣ် မိၢ်မိၢ်တဂၤ အမဲာ်ထံသ့ၣ်တဖၣ်လီၤစုညါ လီၤဂာ်ကၢ်သိးဒီးမူခိၣ်စူၤမးလီၤ. မိၢ်မိၢ်န့ၣ်တဲဂ့ၤဝဲဒၣ်အမိၢ်လၢ မိၢ်ဧၢ, ဆၢကတီၢ်ဖဲန့ၣ်အခါန့ၣ် ယစဲး phone ဒံးလၢဟံၣ်ဒံး, တၢ်မ့ၢ်သး ယစဲးတန့ၢ်ဘၣ်. နစဲးကန့ၢ်ကလဲၣ် ဖိမုၣ်, နစဲးကန့ၢ်ဝဲလဲၣ်. နပၢ်န့ၣ် အထုးတပျၢ်ဃာ်ဝဲဒၣ် phone အပျံၤ, အဝဲဘၣ်ယိၣ်လၢနသုကစဲး phone လီၤဒုန့ၣ် နသုမ့ၢ်သ့ၣ်ညါတၢ်ဂ့ၢ်န့ၣ် ကကဲထီၣ်တၢ်ကိၢ်တၢ်ဂီၤလၢနသုဂီၢ်အဃိသတးန့ၣ် နပၢ်န့ၣ် အဝဲ ထုးတပျၢ်ဃာ်ဝဲဒၣ် phone အပျံၤမး. တုၤလၢနပၢ်သံဝံၤအလီၢ်ခံမး မိၢ်မိၢ်ထီထီၣ်က့ၤ phone အပျံၤ ဝံၤလီၤဒုန့ၣ် ဖဲန့ၣ် ပဒိၣ်သ့ၣ်နၤသ့ၣ်ထီၣ်က့ၤလၢသီလီၤဒု မ့ၢ်ဆီတလဲက့ၤဝဲဒၣ် phone အကျိၤအကွာ်ဟီ မ့ၢ်မနုၤဒ်လဲၣ် တဲတဘၣ်ဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် phone လၢဟံၣ်ပူၤတဖျၢၣ်အံၤ ပသူအီၤတသ့လၢၤ. တၢ်တနၤန့ၣ် မိၢ်မိၢ်တဂၤ အဝဲဘၣ်ဟီၣ်ဝဲဒၣ်သီတနၤကျၢၤ ဘျီဒုန့ၣ် မိၢ်မိၢ်န့ၣ် အဝဲ တက့ၢ်နာ်လီၤအသးတမံလီၤအသးဘၣ်မးနီၤ, ကစၢ်ပာ်ဒ့ၣ်ပာ်ကမၣ်လီၤအကစၢ်သးလဲၤလိၤ. ဖဲန့ၣ်အဆၢကတီၢ်န့ၣ် မိၢ်မိၢ်န့ၣ် အဝဲကွၢ်ဃီၤဒၣ်ဘျီဒုန့ၣ် အဝဲထံၣ်ဝဲဒၣ်လၢအဖိခွါကီကီဒီး ဖိခွါအသကိး ဖိမီၤခံဂၤဂဲၤလိာ်ကွဲ အဃိ အဝဲကွၢ်ဝဲဒၣ် အဖိခွါသကိးဖိမီၤတဂၤအံၤ အဆ့ကၤသ့ၣ်တဖၣ်န့ၣ် လီၢ်လံၤဖီဃးလၢာ်လံမးနီၤ. ဖဲန့ၣ်မိၢ်မိၢ်န့ၣ် ဟံးန့ၢ်ဝဲဒၣ်အဖိခွါကီကီဆ့ကၤလီၤဒုန့ၣ် ဟ့ၣ်ဒုးသီးဝဲဒၣ်အဖိခွါအသကိးဖိမီၤယါဒီးနီၤ. တုၤလၢဖိမီၤတဂၤသီးထီၣ်ဝဲဒၣ်ဆ့ကၤ ဘျီဒုန့ၣ်နီၤ, ဆ့ကၤသီဖျီၣ်ခံသီ, ဆ့ကၤအပှ့ၤဒိၣ်ဖျီၣ်ခံပှ့ၤဒိၣ်ဘျီဒုန့ၣ် မၤသးဖျါကပီၤထီၣ်တစဲးဖိမးနီၤ. ဘၣ်ဆၣ်သနာ်က့ မ့မ့ၢ်လၢ အခိၣ်သၣ်ဃံဆူၣ်ပိာ်အမဲာ်အနါဖံးအညၣ်ဟီဒုန့ၣ် ဖျါဝဲဒၣ်ဃ့ထးဒ့မးနီၤ, ဖျါဝဲဒၣ်ဘၣ်အၢဘၣ်သီဒံး. ဖဲန့ၣ်နီၤ ဖိမီၤန့ၣ် အကွၢ်လိာ်သးဘျီဒု လီၤဂာ်ကၢ်သိးဒီး တၢ်တဘၣ်သူၣ်ဘၣ်သးအီၤဘၣ်အိၣ်တခါ ဘျီဒုန့ၣ် တဲဝဲဒၣ်အသကိး, ကီကီ, ဆ့ကၤတဘ့ၣ် ယတဘၣ်သးသီးဘၣ်, ယအဲၣ်ဒိးအိၣ် free free လီၤမးနီၤ, ယအဲၣ်ဒိးသီးဆ့ကၤလၢ ယကစၢ်ဆ့ကၤလီၤ, အိၣ်ဘၣ်လိၤလိၤလၤလၤ free free လီၤမး. ခီဖျိလၢ ယဖိခွါသကိးဖိမီၤန့ၣ် အတဲဝဲဒၣ်ကန့ၣ်အဃိသတးန့ၣ် ဆ့ကၤလၢယဒုးသီးတဘ့ၣ်အံၤန့ၣ် ယဘၣ်က့ၤဟံးက့ၤဝဲန့ၣ် တုၤလၢဟါလီၤခီဘျီဒုန့ၣ် မိၢ်မိၢ်န့ၣ် တဲဝဲဒၣ်ဖိမီၤလၢ ဖိဒိၣ်ခွါ, လၢနဟံၣ်န့ၣ် နမိၢ်နပၢ်အိၣ်တမ့ၢ်ဧါ. အံၤ က့ၤကၠီၤန့ၢ်နမိၢ်နပၢ်ကသူတခွးအံၤ. ဖဲန့ၣ်ဖိမီၤဟီဒုန့ၣ် ဟံးန့ၢ်ဝဲဒၣ်ကသူတခွးအံၤဘျီဒုန့ၣ် ဟးထီၣ်ဝဲဒၣ်လၢအဝဲသ့ၣ်ဟံၣ်ကရၢၢ်န့ၣ်နီၤ. ဖဲန့ၣ်ဘၣ်ဝဲဒၣ်လၢဟါလီၤခီမုၢ်ဘိကလီၤနုာ်လံ. မ့မ့ၢ်လၢမိၢ်မိၢ်အမိၢ်ဟီဒုန့ၣ်နီၤ, မုၢ်မ့ၢ်ဟါလီၤမုၢ်မ့ၢ်ဘိကလီၤနုာ်ထီၣ်န့ၣ် ညီနုၢ်အဝဲက့ၤဝၢ်လီၤဆိလၢအဒၢးပူၤ မးမးလီၤယၤဒီးနီၤ. မိၢ်မိၢ်အမိၢ်န့ၣ် အဝဲမ့ၢ်နုာ်လီၤလၢအလီၢ်မံအဒၢးကိးပူၤဘျီဒုန့ၣ်နီၤ, အဝဲ ညီနုၢ်န့ၣ် အဝဲပံးဝဲဒၣ် သီးမးနီၤ, အဝဲပံးဝဲဒၣ်ဘီၣ်လၢ အဒၢးကိးပူၤတကပၤယၤဒီးနီၤ. မိၢ်မိၢ်န့ၣ်မ့ၢ် အဲၣ်ဒိးလဲၤနုာ်လီၤခွဲပျီန့ၢ်အမိၢ်အဒၢးကိးပူၤမးနီၤ, အဲၣ်ဒိးလဲၤမၤပျီန့ၢ်အမိၢ်အလီၢ်မံနၤအံၤသ့ၣ်န့ၣ် လဲၤဝၢ်လီၤဝဲဒၣ်တန့ၢ်ဘၣ်. မိၢ်မိၢ်န့ၣ် ဘျၢၣ်လီၤခွဲးလီၤဝဲဒၣ်ကသူလၢ တၢ်အီၣ်မ့ၤလီၢ်ဘျီဒုန့ၣ် အဝဲသ့ၣ်ဒီဖိမိၢ်ခံဂၤ အီၣ်ဝဲဒၣ်မ့ၤလၢစပွဲခိၣ်လိၤန့ၣ်နီၤ. လၢအဝဲသ့ၣ်တၢ်အီၣ်မ့ၤလီၢ်အခန်းတဖျၢၣ်အံၤပူၤန့ၣ် ခီဖျိလၢဘၣ်တၢ်ပံးဃာ်ဝဲဒၣ်ပဲတြီသ့ၣ်နၤသ့ၣ်အဃိန့ၣ် တၢ်အိၣ်ဝဲဒၣ်ခံးကွံာ်ယၤဒီး မိၢ်မိၢ်န့ၣ် ဟံးန့ၢ်ဝဲဒၣ်တၢ်ဒွဲၣ်ထီၣ်ပနဲအတၢၢ်မးနီၤ. မ့ၢ်ဘၣ်တဲန့ၣ် တၢ်ဒွဲၣ်ထီၣ်ပနဲအခီၣ်ယၤဒီးနီၤ. ခီပညီန့ၣ် ဝဲဒၣ်ပမ့ၢ်ဒွဲၣ်ထီၣ်ပနဲန့ၣ် ပဟးဒွဲၣ်ထီၣ်လၢအခီပညီ ထးဒၢလိၤသ့ၣ်လၢအူအီၣ်တညီဘၣ်န့ၣ်မးနီၤ. ဒ်သိးလၢ နူၢ်စံၤအဒၢလိၤသ့ၣ်ယၤဒီးနီၤ, လၢတၢ်ခိၣ်ပံးလိၤလၢအူအီၣ်တညီဘၣ်သ့ၣ်မးနီၤ. အတၢၢ်တအိၣ်ဘၣ်ယၤဒီး အတၢၢ်အလီၢ်န့ၣ် ပသူဝဲဒၣ်နူၢ်စံၤဘူထးဒၢသ့ၣ်နၤသ့ၣ်. မ့မ့ၢ်လၢမိၢ်မိၢ်သ့ၣ်ဟီဒုန့ၣ် အဝဲသ့ၣ်အိၣ်ဒီးအပနဲအခီၣ်မးနီၤ, အတၢၢ်လၢဘၣ်တၢ်တ့ဃာ်အီၤဒီးစ့ လၢစ့အလွဲၢ်မးနီၤ, တိၢ်ဘီဒီးစ့သ့ၣ်ဘၣ်တၢ်ယီဃာ်အီၤမးနီၤ, အပနဲအခီၣ်ဃီန့ၣ်. မိၢ်မိၢ်န့ၣ်ဟံးန့ၢ်ဝဲဒၣ်ပနဲခီၣ်ဘၣ်တၢ်တ့ဃာ်အီၤဒီးစ့ဒီးတိၢ်ဘီတခါအံၤ လွံၢ်တၢၢ်ယဲၢ်တၢၢ်ဘျီဒုန့ၣ် ကၠီၤလီၤဝဲဒၣ်ပနဲသၢတၢၢ်လီၤမးနီၤ. ဒွဲၣ်ကပီၤထီၣ်ဝဲဒၣ်မ့ၣ်အူသၢတၢၢ် သၢဘိယၤဒီးနီၤ. ခီဖျိလၢ ပနဲမ့ၣ်အူအတၢ်ကပီၤတခါအံၤအဃိသတးန့ၣ်နီၤ, အဝဲသ့ၣ် အဒၢးကိးပူၤအဟံၣ်ပူၤတဝးန့ၣ် ကပီၤထီၣ်ညီက့ၤ. ဖိခွါဧၢ, လဲၤကိးနဖံဒံးမး တဲအီၤလၢကအီၣ်မ့ၤ. မိၢ်ဧၢ, ဖံဖံမံလံတမ့ၢ်ဧါ. ဖိခွါဧၢ, မံဒၣ်ဝဲ လၢမိၢ်မိၢ်သ့ၣ်နီၢ်ဆံးခါန့ၣ်ဧါ. ဖိသၣ်လီၤ ဘၣ်ဟးကိးဝဲသူၣ်က့သးပှၢ်လၢကဟဲအီၣ်မ့ၤန့ၣ် နီၢ်ဖိခွါနီၤ. မိၢ်မိၢ်တဲအီၤကန့ၣ်အဃိသတးန့ၣ်နီၤ, မ့မ့ၢ်လၢအဖိခွါကီကီန့ၣ် ကံၣ်ဟးထီၣ်ဝဲဒၣ်လၢတၢ်အီၣ်မ့ၤအလီၢ်လီၤဒီး လဲၤစံၣ်ဃီၤဝဲဒၣ်လၢအဖံအလီၢ်မံအဒၢးကိးပူၤန့ၣ်ယါဒီးနီၤ, အခန်းမဲာ်ညါန့ၣ် အဖံအလီၢ်မံအခန်းတဖျၢၣ်အံၤဟီဒုန့ၣ် အိၣ်ဘူးဝဲဒၣ်ဒီး ဃီလၢနကထီၣ်လၢဟံၣ်ဖီခိၣ်တကထြၢ အဃီအကပၤဃီဖီလာ်န့ၣ်ယါဒီးနီၤ. ဖဲဃီဖီလာ်တခွဲၣ်တခွါန့ၣ် မိၢ်မိၢ်ဒွဲၣ်ထီၣ်ဃာ်ဝဲဒၣ်ဒီးပနဲတဘိခံဘိယံၤအဃိသတးန့ၣ်နီၤ, ပနဲမ့ၣ်အူတၢ်ကပီၤ ကပီၤထီၣ်အဃိသတးန့ၣ် နကွၢ်တၢ်ဖျါက့ၤ ဖျါမုာ်ဖျါနီၢ်လီၤယါဒီးနီၤ, အဲၣ်ဒိးတဲဝဲဒၣ်န့ၣ်. မိၢ်မိၢ်န့ၣ် အဝဲနၢ်ဟူမးနီၤ, အဖိခွါလဲၤကိးအဖံသီၣ်န့ၣ်. ဖဲန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် ဘုးလီၤဝဲဒၣ် ခွဲးလီၤဝဲဒၣ်မ့ၤယါဒီး ဖဲန့ၣ် မိၢ်မိၢ်န့ၣ်နီၤ, အဝဲထံၣ်ဝဲဒၣ် တၢ်စုကဒုလာ်, စုန့ၣ်အဖျါထဲအကဒုလာ် ဒ်သိးဒီး မ့ၣ်အူမ့ၢ်ကပီၤလီၤ နယိာ်ထီၣ်နစုလီၤဒုန့ၣ်နီၤ, နစုန့ၣ်လဲၤဖျါလၢတၢ်ဒူၣ်ကပၤသ့ၣ် အကဒုလာ်ဖျါထီၣ်ကန့ၣ်မးနီၤ. ဖဲန့ၣ်စုလွံၢ်ခီယဲၢ်ခီန့ၣ်မးနီၤ, အဝဲဟဲဖျါထီၣ်ဘျီဒုန့ၣ် လီၤဂာ်ဒ်သိးဒီး စုသ့ၣ်တဖၣ်အံၤန့ၣ် ဟဲဘူးလီၤဝဲဒၣ်လၢ တၢ်အီၣ်မ့ၤစပွဲခိၣ်အအိၣ်ယါဒီးနီၤ. မိၢ်မိၢ်န့ၣ် တုၤလၢအဝဲထံၣ်စုသ့ၣ်တဖၣ်အံၤနီၤ, စုကဒုလာ်သ့ၣ်တဖၣ်အံၤဘျီဒုန့ၣ် မိၢ်မိၢ်တဂၤ သူၣ်ပျံၤသးဖုးတၢ်ဒိၣ်မးနီၤ, အဝဲဖုးသံပျီၢ်ဂီၤဘၣ်အသးယဲဧါဒီး တၢ်လၢမိၢ်မိၢ်န့ၣ် ပမ့ၢ်ဘၣ်တဲလၢကိၣ်ညၣ်ဖးဒိၣ်ညါနီၤ, အဝဲမ့ၢ်ပှၤတဂၤလၢအပျံၤတဲပြဲၢ်တသ့ဘၣ်. ဘၣ်မနုၤဃိလဲၣ်န့ၣ် မိၢ်မိၢ်အပၢ်န့ၣ် လၢညါန့ၣ် အကဲဝဲဒၣ် socialist အခိၣ်, socialist party အခိၣ်တဂၤ ဘၣ်ဃးဒီးတဲပြဲၢ်တၢ်ဝံတၢ်ကလးနီၤ, တရဲတခးပျုၤအဖိးအပ့ၤတၢ်မနုၤဒုန့ၣ် အဝဲသိၣ်လိဃာ်ဝဲဒၣ်မိၢ်မိၢ်လၢ တၢ်သ့ၣ်တဖၣ်န့ၣ် တအိၣ်နီၢ်ကီၢ်ဘၣ်, ကဲဝဲဒၣ်တၢ်တဲမုာ်နၢ်လီၤယၤဒီးနီၤ. အဃိသတးန့ၣ် မိၢ်မိၢ်န့ၣ် တိၢ်သံဃာ်ဝဲဒၣ်အပၢ်တၢ်သိၣ်တၢ်သီသ့ၣ်တဖၣ်အံၤအဃိသတးန့ၣ် အဝဲတပျံၤတဲပြဲၢ်ဘၣ်မးနီၤ, တဲပြဲၢ်တၢ်ဝံတၢ်ကလးန့ၣ် တအိၣ်ဘၣ်ယၤဒီး မ့ၢ်ဝံၤလီၤဒုန့ၣ် အပၢ်သိၣ်ပာ်စၢၤအီၤလၢ တဲပြဲၢ်မ့ၢ်အိၣ်ဘၣ်ဖုးနီၢ်ကီၢ်နၤအံၤသ့ၣ်န့ၣ် တၢ်လၢတၢ်ဝံတၢ်ကလးသ့ၣ်န့ၣ် အမၤပှၤကညီတန့ၢ်, အမၤပှၤကညီတၢ်တန့ၢ်နီတမံၤဘၣ်. တဲပြဲၢ်သ့ၣ်န့ၣ် အဘၣ်ပျံၤက့ၤလၢပှၤကညီနီၢ်ဆါဒံးယၤဒီးနီၤ. အပၢ်န့ၣ် သိၣ်ပာ်စၢၤအီၤန့ၣ်နီၤ. အခါအံၤမိၢ်မိၢ်န့ၣ်နီၤ အဝဲတယာ်ဝဲဘၣ်လံ, တၢ်အံၤဒုးကဘၣ်မ့ၢ်တဲပြဲၢ်လီၤ. မိၢ်မိၢ်န့ၣ် တမ့ၢ်အပျံၤတၢ်ဘၣ်. တဲဝဲဒၣ်လၢမိၢ်မိၢ်န့ၣ် လၢအသးပှံၢ်ထီၣ်တၢ်ဟီ. ဖဲန့ၣ်နီၤ မိၢ်မိၢ်န့ၣ် ဟံးန့ၢ်ဝဲဒၣ်နီၣ်တၢၤဘၣ်တၢ်တ့ဃာ်ဒီးတိၢ်ဘီတဘ့ၣ်အံၤလီၤဒုန့ၣ်နီၤ, ကွံာ်ဒီးဝဲဒၣ်တၢ်စုဒုကလးဒီးနီၣ်တၢၤတိၢ်ဘီတဘ့ၣ်အံၤ, ကွံာ်ဒီးဝဲဒၣ်ချ့ကလး. မ့မ့ၢ်လၢအဖိခွါကီကီဟီဒုန့ၣ် တုၤလၢနၢ်ဟူဝဲဒၣ်အမိၢ်ကွံာ်တၢ်သီၣ်ဘျီဒုန့ၣ်နီၤ, အဝဲဟဲက့ၤစံၣ်ဃီၤလၢအမိၢ်အိၣ်ဘျီဒုန့ၣ် ဖီၣ်ဃုဃာ်ဝဲဒၣ်အမိၢ်န့ၣ်ဧါဒီး ဖဲန့ၣ် အဝဲသ့ၣ်တၢ်အီၣ်မ့ၤလီၢ် အဝဲသ့ၣ်ဟံၣ်ဒီတဖျၢၣ်အပူၤအံၤန့ၣ် တၢ်ခဲလၢာ်န့ၣ် တၢ်ဘှ့ၣ်တၢ်ဘှီၣ်ခဲလၢာ်လီၤ. ဖဲမုၢ်က အဝဲကွံာ်ဒီးဝဲဒၣ်တၢ်စု တၢ်ဒုကလးသ့ၣ်တဖၣ်အံၤနၤအံၤသ့ၣ်န့ၣ် လီၤမၢ်လၢာ်လံ, တၢ်တအိၣ်နီတမံၤလၢၤဘၣ်. မိၢ်မိၢ်န့ၣ် လီၤဂာ်ကၢ်သိးဒီး အသးသုးဘျီဒုန့ၣ်နီၤ အပျံၤတၢ်ဒံး, ဘၣ်ဆၣ်နာ်က့န့ၣ် အဝဲဘၣ်ယိၣ်ဝဲဒၣ်လၢအဖိခွါကီကီကပျံၤတၢ်အဃိသတးန့ၣ်နီၤ, အဝဲပၢၤသူၣ်ပၢၤသးလီၤဒုန့ၣ် ဆ့ၣ်နီၤဝဲဒၣ်လၢတၢ်အီၣ်မ့ၤအခးဆ့ၣ်နီၤလိၤန့ၣ်နီၤ. ဖဲန့ၣ်ဒီဖိမိၢ်ခံဂၤ ဆ့ၣ်နီၤအီၣ်ဝဲဒၣ်မ့ၤန့ၣ် မိၢ်မိၢ်န့ၣ် ပာ်ဃာ်ဝဲဒၣ်ဃဲၤကျီဝဲဒၣ် ပိာ်မုၣ်သ့ၣ်မးနီၤ, ဃဲၤစီလီၤကိၣ်ခ့သ့ၣ်န့ၣ် ပာ်ဝဲဒၣ်လၢအကပၤလီၤဒုန့ၣ် အီၣ်မ့ၤမးနီၤ. လီၤဒုန့ၣ် မိၢ်မိၢ်န့ၣ် ဟးကွၢ်တၢ်လၢအကပိာ်ကပၤအခိၣ်အဃၢၤ, မ့မ့ၢ်လၢအဖိခွါကီကီဒု တကျၢၤနီတမံၤဘၣ်, အီၣ်ဝဲဒၣ်မ့ၤ ကျၢၤသူၣ်ကျၢၤသးယါဒီးနီၤ. မိၢ်မိၢ်န့ၣ် အဝဲဆိကမိၣ်ထီၣ်တၢ်တခါ, တၢ်လီၤတၢ်တခါအံၤမ့ၢ် ယမိၢ်တဂၤတသ့ၣ်ညါဘၣ်ဟီဧါ, မ့တမ့ၢ်ဘၣ်န့ၣ် အဝဲတဘၣ်တၢ်လီၤနီတဘျီဘၣ်ဟီဧါ, မ့ၢ်အတကျၢၤဘၣ်ဟီဧါနီၤ, မ့ၢ်အတပျံၤတၢ်ဘၣ်ဟီဧါ, မ့တမ့ၢ်ဘၣ်ဟီဒုန့ၣ် တဲပြဲၢ်လီၤတၢ်အံၤန့ၣ် အဝဲအပျံၤတၢ်အဃိသတးန့ၣ် အဝဲနုာ်လီၤမံဆိဆိဟီဧါယါဒီးနီၤ. မိၢ်မိၢ်န့ၣ် အဝဲဟးဆိကမိၣ်တၢ်လဲၤလိာ်က့ၤ ဖဲန့ၣ် phone ဟဲသီၣ်ဝဲဒၣ်တဖျၢၣ်, တုၤလၢ phone ဟဲသီၣ်တထံၣ်ဃီန့ၣ် မိၢ်မိၢ်တဂၤဖုးဆၢဖုးနီၤ, လီၤဂာ်ကၢ်သိးဒီးအ phone ကလုၢ်အံၤန့ၣ် မၤဟးဂီၤကွံာ်ဝဲဒၣ်တၢ်ဘှ့ၣ်တၢ်ဘှီၣ်သ့ၣ်တဖၣ်အံၤခဲလၢာ်. မိၢ်မိၢ်န့ၣ် ဖီၣ်ထီၣ်ဝဲဒၣ် phone ဘျီဒုန့ၣ် Hello, Hello မိၢ်မိၢ်ဧါ, ယၤကၠီအီၣ်လီၤ. အီ, မ့ၢ်ကၠီအီၣ်, တဲသု နကတဲမနုၤဒ်လဲၣ်. ကကါအံၤ မိၢ်မိၢ်, ခဲတဂီၤဟါလီၤခီန့ၣ် ပဒိၣ်ပှၤထီမ့ၣ်အူဖိသ့ၣ်တဖၣ်န့ၣ် အကလဲၤထီန့ၢ်နမ့ၣ်အူနီၤ. အီ, မ့ၢ်ကၠီအီၣ်, ခဲတဂီၤဟါန့ၣ် ယက ready ဃာ်ဒၣ်ဝဲ. ဖဲန့ၣ်ကၠီအီၣ်န့ၣ် ပာ်လီၤဝဲဒၣ်အ phone, တုၤလၢအဝဲသ့ၣ်နုာ်လီၤမံလၢအလီၢ်မံပူၤဘျီဒုန့ၣ် မိၢ်မိၢ်န့ၣ် ပာ်ဃာ်ဝဲဒၣ်ဃဲးဖိတဘ့ၣ်, ပာ်ဘၣ်ဝဲဒၣ်တၢ်ပလီၢ်ပဒီယါဒီးနီၤ, တၢ်မ့ၢ်ကဲထီၣ်သးတမံၤမံၤခဲကီး ကဲထီၣ်ဝဲဒၣ်တၢ်ဒီသဒၢလၢအဂီၢ်က့ၤယါဒီး ကွၢ်က့ၤဝဲဒၣ်လၢအဖိခွါကီကီဒုတကျၢၤနီတမံၤဘၣ်. မံနီၤလီၤဒုန့ၣ် ကွၢ်ဝဲဒၣ် tablet ဆီၣ်ဝဲဒၣ် game ဃဲဃဲဃဲ. မိၢ်မိၢ်န့ၣ် မုၢ်နၤတၢ်ခံး အဝဲကဘၣ်ဟူးထီၣ်လဲၤဟးဖှံဟးဃၢသ့ၣ်န့ၣ် တၢ်ကၢၣ်အသးယမးနီၤ. အဃိသတးန့ၣ် အဝဲဟံးန့ၢ်ဝဲဒၣ် တၢ်ဆံၣ်ဒၢမးနီၤ, ကလီကလီနီၤ, ဝံသးစူၤဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, အဝဲဟံးန့ၢ်ဝဲဒၣ် တၢ်ဟးဖှံဟးဃၢအဒၢတဖျၢၣ်လီၤဒီး အဝဲပာ်ဝဲဒၣ်လၢအလီၢ်မံကပၤန့ၣ်နီၤ. တနၤအံၤနာ်က့သ့ၣ်န့ၣ် မိၢ်မိၢ်မံတန့ၢ်ဘၣ်. အဝဲနီၣ်ထီၣ်သးတလီၢ်လီၢ်, အဝဲကွၢ်လီၤက့ၤအဖိတထံၣ်ထံၣ်, အဝဲဟးကွၢ်တၢ်လၢအဒၢးကိးပူၤတထံၣ်ထံၣ်, လီၤဂာ်ကၢ်သိးဒီး အသးန့ၣ်အိၣ်ခုၣ်တလိၣ်နွဲၣ်တလိၣ်မးနီၤ, ကၢ်သိးဒီး အသးန့ၣ် အဘၣ်ယိၣ်တၢ်တခါခါယါန့ၣ် မၤကဒံမၤကဒါ မုၢ်ဘိကဝါမး မိၢ်မိၢ်န့ၣ် အမံအနၢ်လီၤမးနီၤ. အိၣ်တစိၢ်ဖိဘျီဒုန့ၣ် မုၢ်ဝါထီၣ်, မုၢ်ဝါဘျီဒုန့ၣ် မိၢ်မိၢ်န့ၣ်တဟူးထီၣ်ဒံးဘၣ်. အဝဲကွၢ်လီၤဆိဝဲဒၣ်အ phone ဖဲမနၤခီဖျိလၢမိၢ်မိၢ်မံတန့ၢ်ဘၣ် တၢ်မံတၢ်ဂဲၤဟးဂီၤအဃိသတးန့ၣ် တၢ်လၢသီၣ်တ့တ့မးန့ၣ် မိၢ်မိၢ်တနၢ်ဟူဝဲဒၣ်လၢၤဘၣ်. တုၤလၢအနီၣ်ထီၣ်သးဘျီဒုန့ၣ် ကွၢ်လီၤတၢ်ဆၢကတီၢ်န့ၣ် ဘၣ်ဝဲဒၣ်လၢဂီၤခီ 7 နၣ်ရံၣ်လံ. ဖဲန့ၣ်အဆၢကတီၢ်န့ၣ် မိၢ်မိၢ်နၢ်ဟူဝဲဒၣ်တၢ်သီၣ်လၢအဟံၣ်မဲာ်ညါတခါမးနီၤ. မ့ၢ်ဝဲဒၣ်ပှၤဟးတီဆါပဲပြုတ်, ပဲပြုတ်ကစၢ်အကလုၢ်လီၤ. မိၢ်မိၢ်န့ၣ်တုၤလၢနၢ်ဟူဝဲဒၣ်ပဲပြုတ်ကစၢ်ကလုၢ်လီၤဒုန့ၣ် အဝဲကရီကဒါဟူးထီၣ်လၢအလီၢ်မံပူၤယါဒီး ကွၢ်လီၤဝဲဒၣ်အဖိကီကီဒု တနီၣ်ထီၣ်သးဒံးဘၣ်နီၤ, မံမုာ်ဘၣ်ဖၢဒံးလီၤ. မိၢ်မိၢ်န့ၣ်ဟူးထီၣ်ဘျီဒုန့ၣ် အဝဲပာ်လီၤသးလၢအဝဲကပှ့ၤအီၣ်ဝဲဒၣ်ပဲပြုတ်လီၤဒုန့ၣ် ကခွဲးဃ့ထီၣ်က့ၤ, ကခွဲးကိၢ်ထီၣ်က့ၤဝဲဒၣ်အမ့ၤဆွံသ့ၣ်တဖၣ်န့ၣ်ဘျီဒုန့ၣ် ကအီၣ်ဝဲဒၣ်ဒီးပဲပြုတ်ဒီးသိဒီးအံသၣ်ကန့ၣ်ယါဒီးနီၤ. မိၢ်မိၢ်န့ၣ် အဝဲကရီကဒါ စံၣ်ဟးထီၣ်လၢအဟံၣ်ချၢဘျီဒုန့ၣ် အဝဲကကိးဝဲဒၣ်ပဲပြုတ်အကစၢ်ယါဒီးနီၤ, ပှၤဟးတီဆါပဲပြုတ်ကစၢ်န့ၣ်. မ့မ့ၢ်လၢပဲပြုတ်ကစၢ်ဟီဒုန့ၣ် အကလုၢ်ဒုသီလၢဟံၣ်မဲာ်ညါ ဟံၣ်ကရၢၢ်မဲာ်ညါန့ၣ် လီၤဂာ်ဒ်သိးဒီးပဲပြုတ်ကစၢ်တဂၤအံၤန့ၣ် အဝဲဟးက့ၤတီဆါဝဲဒၣ်ပဲပြုတ် ဝဲဟးက့ၤစံၣ်လီၤဝဲဒၣ်လၢမိၢ်မိၢ်သ့ၣ်ဟံၣ်မဲာ်ညါလီၤဒုန့ၣ် စံၣ်ပိာ်လီၤဝဲဒၣ်ခီပညီန့ၣ် အဝဲက့ၤလီၤပိာ်လီၤဝဲဒၣ်ကျဲ ဖဲမိၢ်မိၢ်သ့ၣ်ဟံၣ်မဲာ်ညါန့ၣ်မးနီၤ, ကျဲဖိကျဲဘံလၣ်မံၤလီၢ်လံၤတဘိအံၤမးနီၤ. ပဲပြုတ်ကစၢ်န့ၣ် အက့ၤလီၤလၢန့ၣ်တကပၤလံ. ဖဲန့ၣ် မိၢ်မိၢ်န့ၣ် ကရီကဒါဟးထီၣ်လၢအဟံၣ်ကရၢၢ်ချၢဘျီဒုန့ၣ် အဝဲကိးကၠိဝဲဒၣ် ပဲပြုတ်ကစၢ်န့ၣ်, ပဲပြုတ်ကစၢ်, ပဲပြုတ်ကစၢ်, လၢအံၤ လၢအံၤ. တုၤလၢအဝဲစံၣ်ဟးထီၣ်လၢဟံၣ်ကရၢၢ်ချၢဘျီဒုန့ၣ်နီၤ အဝဲလဲၤစံၣ်ပိာ်လီၤဝဲဒၣ် ဘံလၣ်မံၤကျဲလီၢ်လံၤတဘိန့ၣ်မးနီၤ. အဝဲလဲၤစံၣ်ပိာ်လီၤဝဲဒၣ်နၤအံၤသ့ၣ်န့ၣ် မိၢ်မိၢ်တဂၤ ဖဲန့ၣ်နီၤ အကစၢ်မဲာ်ချံမးန့ၣ် အကစၢ်တနာ်လီၤအီၣ်ဝဲဒၣ်လၢၤဘၣ်. လၢဟံၣ်ကရၢၢ်အချၢအံၤန့ၣ် ပှၤကညီန့ၣ်တဲတဂ့ၤနီၤ, ဆၣ်ဖိကီၢ်ဖိတဒုမးန့ၣ်တထံၣ်ဘၣ်. တၢ်ခဲလၢာ်န့ၣ် အိၣ်ဝဲဒၣ်ဘှ့ၣ်ပြံကလး. နမ့ၢ်အိၣ်လၢမိၢ်မိၢ်သ့ၣ်အဟံၣ်မဲာ်ညါမးနီၤ, ဟံၣ်ကရၢၢ်အမဲာ်ညါန့ၣ် လီၤဂာ်ဒ်သိးဒီး နအိၣ်လၢတၢ်လူၢ်ခိၣ်ဘျီဒုန့ၣ် ကျဲလၢအစံၣ်လီၤလၢတၢ်လူၢ်ဖီလာ် ဘၣ်တၢ်ဒါဃာ်အီၤဒီး ဘံလၣ်မံၤကျဲလီၢ်လံၤတဘိအံၤန့ၣ် နထံၣ်နကွၢ်ဖျါခဲလၢာ်လီၤမးနီၤ. ခီပညီန့ၣ် တနီၤတဘျးတသဒၢသးဒီးတၢ်နီတမံၤဘၣ်. နီၢ်ကီၢ်ကၢ်န့ၣ် ကျဲစံၣ်လီၤကျဲလီၢ်လံၤတဘိအံၤန့ၣ် နမ့ၢ်ကက့ၤဒု နမ့ၢ်ကလဲၤတလၢကွံာ် ကလိၤလိၤကတုၤလၢကျဲမုၢ်ကပၤဒု နကဘၣ်လဲၤစံၣ်လီၤအဘၢၣ်စၢၤအိၣ်လၢအမံးနံး 10 ညါ. မိၢ်မိၢ်န့ၣ် ဆိကမိၣ်ထီၣ်ဝဲဒၣ် ပှၤတီဆါအီၣ်ပဲပြုတ်ကစၢ်တဂၤအံၤ အဟးချ့ညီတဘၢဘၢအံၤမ့ၢ်ဝဲလဲၣ်. ဖဲန့ၣ်မး မိၢ်မိၢ်န့ၣ် အဝဲက့ၤနၢ်ဟူတမှံက့ၤဝဲဒၣ် ကၠီအီၤတဲအီၤလၢ တၢ်လီၢ်တလီၢ်အံၤန့ၣ် မုၢ်ဆါခီလံတက့ၢ်မးန့ၣ် တဲပြဲၢ်လီၤတၢ်ဒံးနီၤ. အခါအံၤ မိၢ်မိၢ်နၤအံၤသ့ၣ်န့ၣ် တဲပြဲၢ်လီၤအီၤလံဧါဒီး မိၢ်မိၢ်န့ၣ်နီၤ လီၤဂာ်ဒ်သိးဒီး အပလၢၢ်ဘၣ်ဝဲဒၣ် အသးသုးဘၣ်အီၤမးနီၤ, အချၢချံလီၤဘၣ်အီၤဘျီဒုန့ၣ် မိၢ်မိၢ်န့ၣ် ကရီကဒါပ့ၤဝဲဒၣ်အဟံၣ်ကရၢၢ်ပဲတြီဘျီဒုန့ၣ် ကရီကဒါက့ၤစံၣ်နုာ်ဝဲဒၣ်လၢဟံၣ်ပူၤ. အဝဲက့ၤထီၣ်စံၣ်လၢဟံၣ်ပူၤဘျီဒုန့ၣ် အဝဲနၢ်ဟူတၢ်သီၣ်တၢ်သဲလၢ ဖၣ်ကပူၤမးနီၤ, တၢ်ဖီအီၣ်မ့ၤလီၢ်တကပၤ. မိၢ်မိၢ်ဆိကမိၣ်ဝဲဒၣ်လၢ အီ ဘၣ်ဒီးယမိၢ်နီၣ်ထီၣ်သးလံ တၢ်လီၢ်ဃၢၤယမိၢ်ဝၢ်လီၤဖၣ်ကပူၤဖီအီၣ်တ့ၤအီၣ်ဒၣ်လံမ့ၢ်နီၤ. ဖဲန့ၣ်မိၢ်မိၢ်န့ၣ် ကရီကဒါက့ၤလၢဟံၣ်လီၢ်ခံလၢဖၣ်ကပူၤဘျီ က့ၤဃီၤဝဲဒၣ်လၢအမိၢ်အိၣ်န့ၣ်, မိၢ်ဧၢ, ပဟံၣ်တဖျၢၣ်အပူၤအံၤဒုး တဲပြဲၢ်လီၤတၢ်လံမး, တဲပြဲၢ်အိၣ်. မ့ၢ်ကဲအဖိမုၣ်, မိၢ်မိၢ်အိၣ်ဖဲအံၤဖးယံာ်လံ, တဲပြဲၢ်တလီၤမိၢ်မိၢ်နီတဘျီမုၢ်. ဖဲန့ၣ်မိၢ်မိၢ်န့ၣ် မၤသးဒ်သိးဒီးအသးပှံၢ်ထီၣ်ညီတၢ်တစဲးဖိ, အဝဲဆိကမိၣ်ထီၣ်ဝဲဒၣ်လၢတၢ်အံၤ အဝဲကပာ်ဒ့ၣ်ပာ်ကမၣ်အမိၢ်မးနီၤ, ဘၣ်ဆၣ်သနာ်က့ အဝဲတပာ်ဒ့ၣ်ပာ်ကမၣ်အမိၢ်လၢၤဘၣ်. အဝဲတဲက့ၤဝဲဒၣ်တၢ်တဲအကျိၤလၢအဃၣ်ဃၢၤမးနီၤ, အဝဲဆီတလဲတဲက့ၤဝဲဒၣ်တၢ်တဲလၢအဃၣ်ဃၢၤ. ဖဲန့ၣ်မး မိၢ်မိၢ်န့ၣ်တဲထီၣ်ဝဲဒၣ်, မိၢ်ဧၢ, တနံၤညါယကမၤပျီလီၤဟံၣ်ဖီခိၣ်တကထြၢန့ၣ်, မ့ၢ်ဘျီဒုန့ၣ် ဖယါကဲၣ်နၤအံၤသ့ၣ်န့ၣ် ယကမၤပျီလီၤဘျီဒုန့ၣ် ယကတီၣ်ထီၣ်က့ၤဖီသ့ၣ်ထံသ့ၣ်နၤသ့ၣ်လၢအသီခဲလၢာ်လီၤ. မိၢ်မိၢ်န့ၣ်တဲဝဲဒၣ်အမိၢ်ကန့ၣ်နီၤ, မ့မ့ၢ်အမိၢ်အီၤဒုန့ၣ် တတဲက့ၤအီၤတၢ်နီတမံၤဘၣ်. တုၤလၢအဖိခွါကီကီနီၣ်ထီၣ်သးဘျီဒုန့ၣ် အဝဲသ့ၣ်အီၣ်ဝဲဒၣ်ဂီၤခီတၢ်အီၣ်န့ၣ်နီၤ. ဖဲလၢအဝဲသ့ၣ်အီၣ်မ့ၤဆၢကတီၢ်န့ၣ် မိၢ်မိၢ်အဖိခွါကီကီ အသကိးခွါဖိမီၤဟဲတုၤမးနီၤ. ဖ ဖဲန့ၣ်မၢဝဲဒၣ်ဖိမီၤ အဝဲသ့ၣ်အိးထီၣ်ဝဲဒၣ်ပဲတြီန့ၣ်နီၤ, တၢ်အီၣ်မ့ၤလီၢ်အခန်းပဲတြီန့ၣ်ယါဒီးနီၤ, တုၤလၢပဲတြီသ့ၣ်အိးထီၣ်သးလီၤဒုးန့ၣ် တၢ်ကပီၤဟဲနုာ်လီၤဘျီဒုး တၢ်အီၣ်မ့ၤလီၢ်တလိၣ်အံၤ အတလီၤပျံၤယါသိးဒီးအပူၤကွံာ်လၢၤဘၣ်. ဖဲန့ၣ်နီၤ မိၢ်မိၢ်ဒီးအဖိခွါကီကီဒီးဖိမီၤသ့ၣ်ဒီးအမိၢ်သ့ၣ်ယါဒီးနီၤ, ဆ့ၣ်နီၤအီၣ်ဝဲဒၣ်မ့ၤယါဒီး တုၤလၢအဝဲသ့ၣ်အီၣ်မ့ၤဝံၤလီၤဒုးန့ၣ် အဝဲသ့ၣ်ပာ်လီၤသးလၢ ကမၤပျီဝဲဒၣ်ဟံၣ်ဖီခိၣ်တကထြၢမးနီၤ. ဖဲန့ၣ်မိၢ်မိၢ်န့ၣ်ဟံးန့ၢ်ဝဲဒၣ်ထံပိဒီးတၢ်က့ညါသ့ၣ်မးနီၤ ဒီးတၢ်ထိးလီၤတၢ်သ့ၣ် ဝံၤလီၤဒုးန့ၣ် အဘံထီၣ်န့ၢ်ဝဲဒၣ်အဖိခွါနါဒ့ဒီးတၢ်က့ညါမးနီၤ, ကၢ်သိးတၢ်ကမူၣ်သ့ၣ် မ့ၢ်ခုၣ်ထီၣ်ဘျီဒုးဒီး ကၢ်သိးဒီးအသုတနၢဘၣ်တဂ့ၤယါဒီး စးထီၣ်ဖဲန့ၣ်နီၤ မိၢ်မိၢ်န့ၣ် အဝဲ ဆိကမိၣ်ထီၣ်ဝဲဒၣ်လၢ တၢ်ဟဲက့ၤတုၤလၢဟံၣ်ဖးယံာ်လံ, ဟံၣ်ဖီခိၣ်တကထြၢအံၤန့ၣ် အဝဲ တလဲၤထီၣ်ဘၣ်ဒံးနီတထံၣ်ဒံးဘၣ်. ဟံၣ်ဖီခိၣ်တကထြၢအံၤန့ၣ် ဟးဂီၤအါမ့ၢ်ဒံးဟံၣ်ဖီလာ်တကထြၢဒံးမးနီၤ, ဟံၣ်ခိၣ်ဒိးမျက်နှာကျက်သ့ၣ်တဖၣ်န့ၣ် လီၤအီၤလၢာ်လံ, မ့ၢ်လီၤဒုးန့ၣ် ဟံၣ်ခိၣ်ဒိးလၢအလီၤဖျိသ့ၣ်တဖၣ်န့ၣ် လၢတၢ်စူၤခါန့ၣ် တၢ်စူၤလီၤကၠီၤမးနီၤ, ထံသ့ၣ်ယွၤလီၤအဃိသတးန့ၣ် သ့ၣ်ဘၣ်သ့ၣ်တဖၣ်န့ၣ် အိၣ်ညါတပဲတပဲတကွီၤတကွီၤ ကၢ်သိးဒီးထံဘၣ်ပာ်အလီၢ်မးနီၤ. ပဲတြီဖိလၢဟံၣ်ဖီခိၣ်တကထြၢအံၤနာ်က့သ့ၣ်န့ၣ် တဲဝဲဒၣ် ဘၣ်ကနီၤနီၤန့ၣ် အမဲာ်ကလၤသ့ၣ်တဖၣ် တဲဖးတဲာ်ထီၣ်ဒီးအိၣ်တနီၤက့ၤ, ဘၣ်ကနီၤနီၤဟီဒုးန့ၣ် အဝဲအမဲာ်ကလၤသ့ၣ်တဖၣ်န့ၣ် သဲဖးလၢာ်ကၠီမးနီၤ, တၢ်တဂ့ၤနီတမံၤလၢၤဘၣ်. မုၢ်ဂီၤဒီးဆဲးလီၤလံ, မုၢ်ဆဲးလီၤလၢပဲတြီပူၤသ့ၣ်တဖၣ်အံၤအဃိသတးန့ၣ် လၢအဝဲသ့ၣ်ဟံၣ်ဖီခိၣ်တကထြၢအံၤန့ၣ် တၢ်ကပီၤကယီကယီယၤဒီးနီၤ အဝဲသ့ၣ်ထီၣ်တုၤလၢဟံၣ်ဖီခိၣ်တကထြၢန့ၣ် တထံၣ်ဃီန့ၣ်နီၤ, မိၢ်မိၢ်န့ၣ် အဝဲကရီကဒါဟးအိးထီၣ်ဝဲဒၣ် ဟံၣ်ဖီခိၣ်တကထြၢအံၤ ပဲတြီဖိသ့ၣ်တဖၣ်န့ၣ် ခဲလၢာ်ခဲဆ့ယၤဒီးနီၤ, မိၢ်မိၢ်န့ၣ်ဃ့န့ၢ်ဝဲဒၣ်သီးလၢအမိၢ်အိၣ်ဘျီဒုးန့ၣ် အဝဲသ့ၣ် ကဟးအိးထီၣ်ဝဲဒၣ်ဒၢးကိးပူၤလၢဟံၣ်ဖီခိၣ်တကထြၢအံၤယၤဒီး ဖဲန့ၣ်အဖိခွါကီကီန့ၣ် တဲထီၣ်ဝဲဒၣ်လၢ မိၢ်ဧၢ, နဟံၣ်တဖျၢၣ်အံၤဖးဒိၣ်ညါနီၤမိၢ်နီၤ, အခန်းသ့ၣ်အိၣ်ဒီဒူၣ်ညါ. အၢယၤဒီးဖိခွါဧၢ, ဟံၣ်တဖျၢၣ်အံၤန့ၣ်လၢကိးလီၤဝါကၠိလံ, အဃိသတးန့ၣ်ဒိၣ်ဝဲယၤဒီးဖိခွါ. အံၤ မိၢ်မိၢ်ကဟးဒုးနဲၣ်နၤ. ဖဲဖဲန့ၣ်နီၤ, မိၢ်မိၢ်န့ၣ် အိးထီၣ်ဆိဝဲဒၣ် ဖယါအခန်းမးနီၤ, ဖယါကၠ့ၣ်န့ၣ် တ့ဝဲဒၣ်ဒီးအကစၢ်အခန်းလီၤလီၤဆီဆီတဖျၢၣ်ယဲယၤဒီးနီၤ, ခီပညီနမ့ၢ်ကဘါလီၤဖယါဟီဒုးန့ၣ် နကဘၣ်လဲၤဝဲဒၣ်လၢ ဖယါအခန်းလီၤဆီလီၤယၤဒီးနီၤ. ဖဲန့ၣ်မိၢ်မိၢ်အိးထီၣ်ဝဲဒၣ် မံၤတၢ်ခိၣ်ယၤဒီးနီၤ, ဖယါအခန်းဘျီဒုးန့ၣ် ကွၢ်ဝဲဒၣ်အံၤ မံၤတၢ်ခိၣ်ဖယါကၠ့ၣ်အံၤန့ၣ် လီၤတပှံလီၤတပှီညါ လၢဖယါအခန်းဒီတဖျၢၣ်ပူၤအံၤန့ၣ် အိၣ်ဝဲဒၣ်ဒီးကပီၤလုာ်သ့ၣ်ဒီးဟီၣ်ခိၣ်ကမူၣ်သ့ၣ်ဘျီဒုးန့ၣ်ဒီး ဒီလံၣ်အ့ၣ်ဧါနီၤ, မ့ၢ်မနုၤဒုးအ့ၣ်မနုၤဒုးဆံၣ်ဧါ, နၢတမုာ်နၢတယုၢ်နၢအုးကယၢ်ပၢ် ဘျီဒုးန့ၣ် ဖယါကၠ့ၣ်မံၤတၢ်ခိၣ်အဖီသ့ၣ်တဖၣ်န့ၣ် နာ်က့သ့ၣ်န့ၣ် လီၤညွံးလီၤဘဲဃ့ထီဃ့ထးလၢာ်လံ မံၤတၢ်ခိၣ်လိၤဖဲနၤမ့ၢ်ဂ့ၤမးနီၤ, ဖယါဖိအဂီၤမ့ၢ်ဂ့ၤ, မ့ၢ်ဘျီဒုးန့ၣ် ထံအီထံဒၢးနုၢ်သ့ၣ်တဖၣ်န့ၣ် နာ်က့သ့ၣ်န့ၣ်နီၤ အိၣ်ဝဲဃ့ထီကျီ, ဘၣ်ဆၣ်နာ်မ့မ့ၢ်လၢ ဖယါအလံာ်အိၣ်မးနီၤ, လံာ်တၢ်ထုကဖၣ်အလံာ်သ့ၣ် ဖဲနၤသ့ၣ်နၤသ့ၣ်ဟီဒုးန့ၣ် ကုာ်ထီၣ်ဖ့ထီၣ် တၢ်ကမှံၤထီၣ်နီၤ ဟီၣ်ခိၣ်ကမူၣ်ထီၣ် ဘၣ်ဆၣ်နာ်အံၤန့ၣ် အအိၣ်လၢအကစၢ်လီၢ်လီၤမးနီၤ, လီၤဂာ်ကၢ်သိးဒီးပှၤတဟံးထီၣ်ဖီၣ်ထီၣ်နီတဘျီဘၣ်. ဖဲန့ၣ်နီၤ အမိၢ်တဲအီၤလၢ အၢ ဖိမုၣ်ဧၢ, စးထီၣ်ဖဲမိၢ်မိၢ်ခီၣ်လ့ၢ်ခိၣ်တဂ့ၤလၢၤဘၣ်န့ၣ် မိၢ်မိၢ်တလဲၤထီၣ်ဘၣ်လၢဟံၣ်ဖီခိၣ်တကထြၢလၢၤဘၣ်ဖးယံာ်လံ. မိၢ်မိၢ်ထီၣ်တကဲလၢၤဘၣ်ဘျီဒုဒီး မိၢ်မိၢ်ပ့ၤက့ၤဝဲဒၣ်ဟံၣ်ဖီခိၣ်အခန်းသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်, အဃိသတးန့ၣ် လီၤတပှီၤကၢ်ဃၣ်ဃ့အသး မိၢ်မိၢ်န့ၣ်နီၤ အမိၢ်တဲကၠိအီၤလၢတၢ်ဖီလာ်အီၤ, အမိၢ်န့ၣ်တဟဲထီၣ်လၢဖီခိၣ်တကထြၢဘၣ်, အိၣ်လၢတၢ်ဖီလာ် အိၣ်လၢအဃီထီၣ်နါလီၤဒုန့ၣ် အတၢ်တဲကၠိထီၣ်အီၤကန့ၣ်နီၤ. မ့မ့ၢ်လၢ အဖိခွါကီကီဒီးဖိမးဟီဒုန့ၣ် အဝဲသ့ၣ် လိာ်ကွဲတခီခီထိးလီၤဝဲဒၣ် ဃီအသွါသ့ၣ်တဖၣ်န့ၣ်မးနီၤ, ဟီၣ်ခိၣ်ကမူၣ်သ့ၣ်တခီခီယၤဒီး မ့မ့ၢ်လၢမိၢ်မိၢ်ဟီဒုန့ၣ် ခွဲးလီၤဝဲဒၣ်ဖယါအခန်း မံၤတၢ်ခိၣ်အခန်း, ဘၣ်ခွဲးလီၤဝဲဒၣ် ဒီလ့အ့ၣ်ဧါ မ့ၢ်ဘျါကၣ်နါအအ့ၣ်ဧါမးနီၤ. ဖဲန့ၣ်အဆၢကတီၢ်န့ၣ် မိၢ်မိၢ်နၢ်ဟူဝဲဒၣ် ကါအကလုၢ်သီၣ်လၢဟံၣ်မဲာ်ညါတခိၣ်မးနီၤ. ကါတခိၣ်အံၤဘ့ၣ်ကိးဝဲဒၣ်ကံကံအဃိသတးန့ၣ် မိၢ်မိၢ်န့ၣ် ကရီကဒးလဲၤစံၣ်ဃီၤဝဲဒၣ်လၢ ပဲတြီဖိအကပၤလီၤဒုန့ၣ် အဝဲကွၢ်ကၠိလီၤဝဲဒၣ်လၢ တၢ်ဖီလာ်မးနီၤ လၢအဟံၣ်မဲာ်ညါကါဟဲအိၣ်ပတုာ်လီၢ်န့ၣ် မိၢ်မိၢ်န့ၣ် အဝဲကွၢ်လီၤဝဲဒၣ်လၢအဟံၣ်ကရၢၢ်မဲာ်ညါလီၤဒုန့ၣ် ထံၣ်ဝဲဒၣ်လၢကါဟဲအိၣ်ပတုာ်တခိၣ်, ကါတခိၣ်အံၤန့ၣ် အကဲဝဲဒၣ် စလူကါမးနီၤ, ကါဖိဆံးကိာ်ဖိလၢပှၤဒိးဝဲဒၣ်လၢ family အဂီၢ်မးနီၤ. တုၤလၢမိၢ်မိၢ်ကွၢ်လီၤကါတခိၣ်အံၤဘျီဒုန့ၣ် မိၢ်မိၢ်န့ၣ် အဝဲဆဲးဝံၤဒီးအကိာ်ပူၤဘျီဒုန့ၣ်နီၤ, အဝဲဆဲးကဒုလီၤအမဲာ်တထံၣ်ဘျီဒုန့ၣ် မိၢ်မိၢ်န့ၣ်သ့ၣ်ညါဝဲဒၣ်လံ ကါတခိၣ်အံၤတမ့ၢ်ပှၤဂုၤပှၤဂၤအကါဘၣ်, မ့ၢ်ဝဲဒၣ်အဝၤ ကၠီၤစီအကါလီၤ. ဖဲမုၢ်ဂီၤန့ၣ် မိၢ်မိၢ်တပံးဘၣ်ဝဲဒၣ်အဟံၣ်ကရၢၢ်အပဲတြီဘၣ်, တခးတံၢ်ဃာ်ဝဲဒၣ်ဘၣ်ယၤဒီးနီၤ, ပံးဃာ်ဝဲဒၣ်ကန့ၣ်လီၤအဃိသတးန့ၣ် အဝၤကၠီၤစီန့ၣ် ဟဲနုာ်လီၤဝဲဒၣ်လၢဟံၣ်ကရၢၢ်ပူၤယၤဒီး မ့မ့ၢ်လၢမိၢ်မိၢ်အမိၢ်ဟီဒုန့ၣ် ဆ့ၣ်နီၤဝဲဒၣ်လၢဟံၣ်ဖီလာ် ဟံၣ်မဲာ်ညါတၢ်ဆ့ၣ်နီၤအလီၢ်န့ၣ်. ဖဲန့ၣ်မး မိၢ်မိၢ်ဒီး အဖိခွါကီကီခံဂၤ အဝဲသ့ၣ်လဲၤစံၣ်လီၤလၢဟံၣ်ဖီလာ်. မုၢ်ဂၤဧၢ, မိၢ်, နအိၣ်ဆူၣ်လီၤယၤ. မိၢ်မိၢ်အဝၤကၠီၤစီန့ၣ်နီၤ, ဃဲၣ်လီၤဝဲဒၣ်အမဲာ်ဒီးသူသူတဘ့ၣ်ဘျီဒုန့ၣ်, နံၤထီၣ်ပၠးဝဲဒၣ်မိၢ်မိၢ်အမိၢ်ဘျီဒုန့ၣ်, တဲဝဲဒၣ်လၢနအိၣ်ဆူၣ်ဧါယၤဒီး မ့မ့ၢ်လၢယမိၢ်န့ၣ် တက့ၤတဲက့ၤဝဲဒၣ်ယဝၤကၠီၤစီတၢ်နီတမံၤဘၣ်. ယမိၢ်တဂၤအဆဲးအုၣ်ပိာ်လီၤအမဲာ်ဘျီဒုန့ၣ်, က့ၤဝၢ်လီၤလၢအဒၢးကိပူၤ. ယမိၢ်ဒီးယဝၤကၠီၤစီန့ၣ် လၢအပူၤကွံာ်လၢညါလံၤလံၤလံ, အဝဲသ့ၣ် တတဲသကိးလိာ်သးတၢ်ကကြီယဲၢ်ဘၣ်. ခီပညီန့ၣ် ယမိၢ်န့ၣ် တစဲးတဘၣ်သးဝဲဒၣ် ယဝၤကူကၠီၤစီဒိၣ်ဒိၣ်ဘၣ်မးနီၤ. အခါအံၤနၤအံၤသ့ၣ်န့ၣ် ယမိၢ်န့ၣ်သ့ၣ်ညါဝဲဒၣ် လၢယတဲအါတၢ်ဒီးယဝၤဝံၤယဟးက့ၤန့ၣ်မးနီၤ, ပလီၤဖးဒီးယဝၤန့ၣ် ယဟးက့ၤန့ၣ်, အခါအံၤယမိၢ်န့ၣ် လီၤဂာ်ကၢ်သိးဒီး အဝဲဟးပလဲၤ, အဝဲဟးပလဲၤန့ၢ်ယၤဒ်သိးဒီး ယကစၢ်တၢ်ဂ့ၢ်န့ၣ် ယကစၢ်ကဘၣ်ရှင်းလီၤမးနီၤ. မိၢ်မိၢ်န့ၣ် တဲဝဲဒၣ်အဝၤကၠီၤစီလၢ ဟဲထီၣ်လံ, ဟဲဆ့ၣ်နီၤအိၣ်ဘှံးလံ. မိၢ်မိၢ်န့ၣ် လဲၤကိးဝဲဒၣ်အဝၤလၢ တၢ်ဆ့ၣ်နီၤအိၣ်ဘှံးလီၢ်ပှၤတမှံၤသ့ၣ်လၢအဲၣ်ခါန့ၣ်ယါဒီးနီၤ. ဖဲန့ၣ်မ့မ့ၢ်လၢ မိၢ်မိၢ်အဝၤဟီဒုန့ၣ်နီၤ, ကၠီၤစီန့ၣ် တဲထီၣ်ဝဲဒၣ်လၢ ယသးသယုၢ်ဘၣ်ယဖိခွါကီကီညါ, အဃိသတးန့ၣ် ယဘၣ်သးထံၣ်သးယဖိခွါညါ, ယစးထီၣ်ဟးထီၣ်လၢဝ့ၢ်တကူၣ်န့ၣ် လၢဂီၤခီဆၢကတီၢ်ခါန့ၣ်လံ. အံၤဖိခွါ, ကီကီ, ပၢ်ပၢ်ဟဲကၠီၤန့ၢ်နၤ ကိၣ်ဒိးနၢး. အဝၤကူကၠီၤစီန့ၣ် ဟ့ၣ်လီၤဝဲဒၣ်ဒိးနၢးကိၣ်ဘျီဒုန့ၣ်နီၤ, မ့မ့ၢ်လၢယဖိခွါကီကီဒီးအသကိး ခံဂၤဟီဒုဒီး အဝဲသ့ၣ်န့ၢ်ထီၣ်ဝဲဒၣ်ကိၣ်ဒိးနၢးဘျီဒုန့ၣ် ဟးထီၣ်ဝဲဒၣ်လၢတၢ်ချၢဒီး သူၣ်ခုသးခုယါဒီး ကၠီစီဧၢ, နဟဲမၤမနုၤဒုလၢယအိၣ်လဲၣ်. ယသးသယုၢ်ဘၣ်ယဖိအဃိသတးန့ၣ် ယဟဲလၢယဖိအိၣ်လီၤ. ကဲ, မ့ၢ်ကန့ၣ်အခါအံၤ နထံၣ်လိာ်သးဒီးနဖိဝံၤလံတမ့ၢ်ဧါ. နထံၣ်လိာ်သးဒီးနဖိမ့ၢ်ဝံၤဘျီဒုန့ၣ် က့ၤအီၤ. တၢ်လီၢ်ဝဲအံၤန့ၣ် တတၢ်လိာ်သးဒီးနၤဘၣ်. ဖဲန့ၣ် ကၠီကၠီစီန့ၣ် အဝဲနံၤထီၣ်လၢအကလုၢ်ဖးဒိၣ်ဘျီဒုန့ၣ် အမဲာ်ချံသ့ၣ်တဖၣ်န့ၣ် ဟးကွၢ်တၢ်လၢဟံၣ်ပူၤတထံၣ်, ဘျီဒုန့ၣ် တဲထီၣ်ဝဲဒၣ်လၢ လၢညါခါဒု ယဆိကမိၣ်လၢတတၢ်ဘၣ်. အခါအံၤဒု ဟံၣ်တဖျၢၣ်အံၤဖးတၢ်ညါ. ကၠီစီန့ၣ် အဝဲတဲဝဲဒၣ်ကန့ၣ်ဝံၤဘျီဒုန့ၣ် အဝဲဂဲၤဆၢထၢၣ်လီၤဒု အဝဲလဲၤဝဲဒၣ်လၢဃီခီၣ်ထံးမးနီၤ. ဃီခီၣ်ထံးအံၤန့ၣ် ဃီတဘိအံၤန့ၣ် ဘၣ်တၢ်တ့ဃာ်အီၤဒီး သ့ၣ်ပဟံၣ်တဖျၢၣ်တဖျၢၣ်ဖးဒိၣ်မးနီၤ. လီၤဒုန့ၣ် ဘၣ်တၢ်မၤဃာ်ဝဲဒၣ်အမိၢ်လိၣ်တလိၣ်တလိၣ်တလိၣ်မးနီၤ, ဒ်သိးပူၣ်လိ သ့ၣ်ဝဲကိးဝဲဒၣ်မးနီၤ, ဒ်သိး brick ဘီကၢ်ဝဲတ့ဝဲဖူဘျ့ဃာ်ဝဲဒၣ်တလိၣ်တလိၣ်န့ၣ် နကွၢ်ဂ့ၤမးနီၤ. မ့မ့ၢ်လၢဃီသွါနၤအံၤသ့ၣ်န့ၣ် ဘၣ်တၢ်တ့ဃာ်ဒီးသ့ၣ်ပဟံၣ်ညါန့ၣ်နီၤ, သ့ၣ်ဘၣ်ဖးလဲၢ်တဘ့ၣ်တဘ့ၣ်န့ၣ် ဖျါ ပှၤထိးဝံၤထိးကၠီလီၤဝံၤတထံၣ်ဃီန့ၣ် ဖျါကတြ့ၣ်မးလီၤနီၤ. အဝၤကၠီစီန့ၣ် ကွၢ်တၢ်သ့ၣ်တဖၣ်အံၤလီၤဒုန့ၣ် အကျၢၢ်ကျးလီၤခိၣ်မဲာ်မဲာ်မဲာ်. ဖဲန့ၣ်အဝၤကၠီစီန့ၣ် ကျၢၢ်ကျးလီၤခိၣ်ဘျီဒုန့ၣ် တဲထီၣ်ဝဲဒၣ်လၢ ပှၤဟံၣ်တဖျၢၣ်အံၤ စုလီၢ်စုကျဲတညးဘၣ်နၤ ပှၤတ့တၢ်သ့ၣ်တဖၣ်အံၤ, တၢ်အံၤလၢကိလိာ်နံၤအခ့ခါ စုလီၢ်စုကျဲလီၤ. ဟံၣ်တဖျၢၣ်အံၤ မ့ၢ်က့ၤဘှီဘၣ်ထီၣ်က့ၤ မ့ၢ်တ့ဂ့ၤထီၣ်က့ၤ မ့ၢ်ပျ့ၣ်ဘၣ်ထီၣ်က့ၤ ဘျီဒုန့ၣ် မ့ၢ်ဒုးကဲထီၣ်က့ၤ hotel မ့ၢ်ငါလီၤလၢကီၤလၤဝါသ့ၣ်တဖၣ် ဟဲအိၣ်ဘှံးအိၣ်သါ ဟဲအိၣ်ကသုၣ်ကသီအဂီၢ်ဒီး စံးဘှါယ့ အကျိၤအကျဲ ကန့ၢ်စ့ဒီဒူၣ်နၤ. မ့တမ့ၢ်ဘၣ် မ့ၢ်က့ၤဆါက့ၤနာ်က့ၤသ့ၣ်ဒီး စံးဘှါယ့ကစၢ်သ့ၣ်တဖၣ်န့ၣ် ကပာ်ဝဲဒၣ်လၢဟံၣ်ဝဲအံၤန့ၣ် ဟံၣ်ခံးလၢညါမးနီၤ, ဟံၣ်စိၤလၢပျၢၤအဃိသတးန့ၣ် အဝဲသ့ၣ်ကဟ့ၣ်ဝဲဒၣ်အပှ့ၤဖးဒိၣ်ညါ, အဝဲသ့ၣ်မ့ၢ်ပှ့ၤဘျီဒုန့ၣ် ကပှ့ၤပာ်ဃာ်ဝဲဒၣ်ဘျီဒုန့ၣ် ကပာ်ဝဲဒၣ်လၢ တၢ်လုၢ်ဒိၣ်ပှ့ၤဒိၣ်လၢအဝဲသ့ၣ်ဂီၢ်ယၤဒီး ဖဲန့ၣ်အဝၤကၠီၤစီန့ၣ် တဲဝဲဒၣ်ကန့ၣ်ဝံၤဘျီဒုန့ၣ် အဝဲဟးဆှၣ်တရံးကွၢ်ဝဲဒၣ်ဟံၣ်တဖျၢၣ်အံၤယၤဒီးနီၤ. ဘျီဒုန့ၣ် လီၤဂာ်ကၢ်သိးဒီး အဝဲက့ၣ်နးမးနီၤ, အဝဲသးမံလဲၤလိၤလီၤနီၤ. ဖဲန့ၣ်အဝၤကၠီၤစီန့ၣ် တဲထီၣ်ကဒီးဝဲဒၣ် တၢ်လီၢ်ဃၢၤ ယမံၤပှၢ်သ့ၣ်တဖၣ်အံၤ ပာ်တီၢ်န့ၢ်ယၤထူထံကမျၢၢ်ဒီတဆူညါမုၢ်. ကၠီၤစီန့ၣ် တဲဝဲဒၣ်ဒ်န့ၣ်ဘျီဒုန့ၣ် အဝဲလဲၤဝၢ်လီၤကဒီးဝဲဒၣ်လၢ တၢ်အီၣ်မ့ၤအခန်းပူၤမးနီၤ, လၢတၢ်အီၣ်မ့ၤစပွဲခိၣ်အိၣ်တကပၤန့ၣ်. ဖဲန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် လဲၤစံၣ်လူၤဝဲဒၣ်အဝၤကၠီၤစီန့ၣ်ယၤဒီးနီၤ, လဲၤပိာ်ဝဲဒၣ်အဝၤကၠီၤစီခံန့ၣ်ယၤဒီး အံၤအံၤ နကွၢ်ယၤဝဲလီခီသ့ၣ်တဖၣ်အံၤန့ၣ်ဧါ, လီခီလၢဘံဒိးပူၤသ့ၣ်တဖၣ်အံၤန့ၣ် တၢ်လီၢ်ဃၢၤ တမ့ၢ်လီခီဖဲဖဲအံၤဘၣ်, လီခီလၢကီၢ်မုၢ်နုာ်သ့ၣ်တကပၤမုၢ်. ပမ့ၢ်ဒွးက့ၤဒီးစိၤဆၢကတီၢ်ခါအံၤ ထဲလီခီတဘ့ၣ်အပှ့ၤန့ၣ် ကအိၣ်လၢယဲၢ်ကလီၢ်လံ. လီခီသ့ၣ်တဖၣ်အံၤကဲဝဲဒၣ် လီခီစိၤလၢညါစိၤလၢပျၢၤလံမုၢ်. မ့ၢ်လဲၤဆါပူၤလီခီသ့ၣ်တဖၣ်အံၤလၢ ပှၤဟးပှ့ၤတၢ်လီၢ်လံၤ တၢ်စိၤလၢပျၢၤ ပှၤလၢဟးပာ်ဃာ်တၢ်စိၤလၢညါ တၢ်ဖိတၢ်လံၤလၢပျၢၤသ့ၣ်တဖၣ်န့ၣ် အိၣ်ဒီး ကန့ၢ်စ့ဒီဒူၣ်နၤဝဲအံၤ. မ့မ့ၢ်လၢမိၢ်မိၢ်ဟီဒုန့ၣ်နီၤ, အဝဲနၢ်ဟူဝဲဒၣ်အဝၤကၠီၤစီတဲတၢ်သ့ၣ်တဖၣ်အံၤဘျီဒုန့ၣ် အသးပှံၢ်ထီၣ်တၢ်ဖးဒိၣ်လံ. မိၢ်မိၢ်န့ၣ်တဲဝဲဒၣ် လၢအံၤ ကၠီၤစီ ယကတဲနၤ, ဟံၣ်တဖျၢၣ်အံၤန့ၣ် အကဲဝဲဒၣ်ပဟံၣ်, ယမိၢ်တသံဒံးဘၣ်. မ့ၢ်ဝံၤဘျီဒုန့ၣ် ဟံၣ်တဖျၢၣ်အံၤန့ၣ် တမ့ၢ်ယပၢ်တဂၤဘၣ်, တမ့ၢ်ယတၢ်တဂၤဘၣ်. ဟံၣ်တဖျၢၣ်အံၤန့ၣ် ပဝဲဒၣ်ပဒီပုၢ်ဝဲၢ်ကိးဂၤဒဲး, အကဲဝဲဒၣ်ပတၢ်လီၤ, ပဟံၣ်လီၤ. မိၢ်ဧၢ, နကဲယမါဒီတဂၤညါနၤတဂၤအံၤ နအီပီရၤလဲၣ်. တၢ်သ့ၣ်တဖၣ်အံၤ ပမ့ၢ်ရဲၣ်ကျဲၤဒီး ရှ့န့ၣ်သ့ၣ်မနုၤသ့ၣ်, ဒီးပဒိၣ်ပပှၢ်ဒီး ဥပဒေသ့ၣ်မနုၤသ့ၣ်, လၢရူလၢတ့ ကကနနန့ၣ်, ဟံၣ်တဖျၢၣ်အံၤန့ၣ် ကတုၤလီၤလၢပစုပူၤလီၤ, ကကဲထီၣ်ပတၢ်လီၤ. ဘၣ်လံကၠီၤစီ, ဘၣ်လံကၠီၤကၠီၤစီ, နက့ၤသ့လံ, နၤဒီးယၤတဘၣ်ဆၢတၢ်နီတမံၤလၢၤဘၣ်, နၤဒီးယၤန့ၣ်တဲာ်လံ ပျးလံ. နၤဒီးယၤန့ၣ် ပျးလံမ့ၢ်ဧါ. လံာ်ဖိတဘ့ၣ်နကွဲးလၢကလဲၣ်, ကၠီကၠီၤစီဧၢ, ယနုာ်ဆဲးနၤလီၤ, ယဟးထီၣ်လၢဟံၣ်ပူၤလံ. လံာ်ဖိတဘ့ၣ်န့ၣ်အဃိန့ၣ် နၤဒီးယၤပဒီမိၢ်ဝၤလီၤဖးအီၤ. လၢအံၤမိၢ်မိၢ် ယကတဲနၤ, ယတထိလီၤလဲၤမးလၢ လံာ်လီၤဖှၣ်အပူၤဒံးဘၣ်. လၢကွၢ်စ့အလံာ်ပူၤ လံာ်လီၤဖှၣ်အပူၤန့ၣ် ယတဆဲးဘၣ်လဲၤ ယတထိလီၤဘၣ်ယလဲၤမးဘၣ်. နၤနာ်က့ၤသ့ၣ်န့ၣ် လၢလံာ်လီၤဖးအပူၤန့ၣ် နတထိဘၣ်လဲၤမးနီတထံၣ်ဘၣ်. နမ့ၢ်ထိလဲၤမးနာ်က့ၤသ့ၣ်န့ၣ် ယမ့ၢ်တထိဘၣ်န့ၣ် နၤဒီးယၤ ပလီၤဖးတန့ၢ်ဘၣ်. ပကဲဝဲဒၣ်ဒီမိၢ်ဝၤနီၢ်ကီၢ်, ပကဲဝဲဒၣ်တယဲၢ်ဝ့ၢ်ဒီမိၢ်ဝၤလၢ အိၣ်ဒီးအလံာ်ဃံဃာ်သ့ၣ်မနုၤသ့ၣ်ခဲလၢာ်ခဲဆ့လီၤ. အဃိသတးန့ၣ် အခါအံၤနၤန့ၣ် နမ့ၢ်ယမါလီၤန့ၣ် နတိၢ်နီၣ်ဃာ် နသ့ၣ်ညါပာ်စၢၤလၢနခိၣ်နူာ်ပူၤ လၢနသးပူၤန့ၣ် နကဲဒံးယမါဒံးန့ၣ်. မ့မ့ၢ်ကန့ၣ်ဟီဒုန့ၣ် နကွၢ်ရှင်းန့ၢ်ယၤ, နလီၤဖှၣ်ဒီးယၤမ့ၢ်ချ့, ယတအဲၣ်ဒိးစဲးပီဒီးနၤနီတစဲးလၢၤဘၣ်, နီတစဲးကၣ်ဖိ, နီတစဲးဖိလၢၤဘၣ်. မ့မ့ၢ်ကန့ၣ်ဟီဒုန့ၣ် ယကက့ၤကိးယဖိခွါ, တသ့ဘၣ်, တန့ၢ်နီတစဲးဘၣ်. ယတဆွံလီၤယဖိခွါလၢနစုပူၤနီတစဲးဘၣ်. ဘၣ်မနုၤဒုဃိလဲၣ် မိၢ်မိၢ်, ယၤန့ၣ် ယတၢ်အိၣ်တၢ်ယၢၤမ့ၢ်ဒံးနသုဒံး, ယကဲဒိၣ်မ့ၢ်ဒံးနသုကၢတလၢ အကသုၣ်လၢအဆံလၢအကယၤပူၤဒံး. ဘၣ်မနုၤဃိလၢနဆွံလီၤဖိခွါကီကီလၢယစုပူၤတကဲဘၣ်လဲၣ်. ယကတဲနၤတၢ်ကတိၤခဲလၢာ်မိၢ်မိၢ်, ယဖိခွါန့ၣ်ယၤ ယကမၤန့ၢ်အီၤတၢ်လၢအဂ့ၤကတၢၢ်ခဲလၢာ်လီၤ. အတၢ်အိၣ်မူန့ၣ် ဒ်သိးဒီးကဖျါဃံဖျါလၤအဂီၢ်န့ၣ် ယမၤန့ၢ်အီၤန့ၢ်န့ၣ် အိၣ်ယၤလီၤ. ဖဲန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲဂံၤဃုာ်ခိၣ်လီၤဒုန့ၣ် အဝဲဟီၣ်တခီခီလီၤဒုန့ၣ် တဲက့ၤဝဲဒၣ်အဝၤကၠီၤစီလၢ နီတစဲးဘၣ်. ယဟ့ၣ်လီၤနၤတကဲနီတစဲးဘၣ်. ယဖိခွါန့ၣ် ယတအဲၣ်ဒိးလၢအလီၤဂာ်နၤနီတစဲးဘၣ်. ယတအဲၣ်ဒိးယဖိခွါကဲထီၣ်ကၢ်သိးနၤနီတစဲးဘၣ်. ယတအဲၣ်ဒိးလၢယဖိခွါ ကဲထီၣ်ဖိခွါတဂၤလၢ အပၢ်သံနာ်က့ၤသ့ၣ်န့ၣ် အသးခုဘၣ်. ယတအဲၣ်ဒိးဒုးလီၤဂာ်ယဖိခွါဒီးနၤနီတစဲးဘၣ်. တုၤလၢမိၢ်မိၢ်တဲအီၤဒ်န့ၣ်ဘျီဒုန့ၣ် က ကၠီစီန့ၣ်နီၤ အမဲာ်အနါဟးဂီၤဝဲဒၣ်တထံၣ်ဖိဘျီဒုန့ၣ် ကၠီစီန့ၣ် အဝဲဟးထီၣ်ဝဲဒၣ်လၢဟံၣ်ချၢမ့ၢ်နီၤ. ဖဲန့ၣ် မိၢ်မိၢ်အဝၤကၠီစီန့ၣ် နံၤကမှံဆဲးအဲၣ်ထီၣ်ဝဲဒၣ်တထံၣ်ဖိဘျီဒုန့ၣ် တဲက့ၤဝဲဒၣ်အမါမိၢ်မိၢ်လၢ ယကက့ၤဒၣ်ဝဲ တလိၣ်နီၢ်နီၢ်လဲၤနီၢ်က့ၤယၤတဘၢဘၢန့ၣ်ညါဘၣ်. ယက့ၤမ့ၢ်တုၤလၢဝ့ၢ်တကူၣ်ဒု ယကဘၣ်တဲသကိးတၢ်ဒီး တၢ်ဆါတၢ်ပှ့ၤဘၣ်ဃးဒီးဟံၣ်ဃီသ့ၣ်မနုၤသ့ၣ်အဂ့ၢ်အကျိၤဒံး. အီ, ဘျီဒုန့ၣ် ယကတဲနၤတခါဒံး. ဟံၣ်တဖျၢၣ်အံၤန့ၣ်ဧါ, ယမါမိၢ်မိၢ်ဧၢ, ယကဟံးပၠးနၤတုၤလၢအန့ၢ်, ယကသ့ပၠးနၤတုၤလၢအန့ၢ်. တၢ်လၢပှၤကညီကၢ်သိးယၤအံၤန့ၣ်ဧါ, တၢ်လၢတန့ၢ်ဘၣ်န့ၣ်တသ့ဘၣ်. ယမ့ၢ်လီကီ ယမ့ၢ်အဲၣ်ဒိးလံန့ၣ်, ယကျဲယဟံးတုၤလၢအန့ၢ်န့ၣ် နထံၣ်ဘၣ်လံတမ့ၢ်ဧါ, နဝၤအဂ့ၢ်အကျိၤန့ၣ် နသ့ၣ်ညါအဂ့ၤကတၢၢ်လီၤတမ့ၢ်ဧါ မိၢ်မိၢ်. ဖဲန့ၣ်နီၤ ကၠီကၠီစီန့ၣ် တဲဝဲဒၣ်ဒ်န့ၣ်ဝံၤဘျီဒုန့ၣ် နံၤထီၣ်ဝဲဒၣ်ဒီးအကလုၢ်ဖးဒိၣ်ဘျီဒုန့ၣ် အဝဲက့ၤဟးထီၣ်ဝဲဒၣ်လၢဟံၣ်ကရၢၢ်ချၢန့ၣ်, ဘျီဒုန့ၣ် ကိကၠီစီန့ၣ် ဃဲၣ်လီၤဝဲဒၣ်အမဲာ်ဒိးတခီခီ, ထီထီၣ်က့ၤဝဲဒၣ်အမဲာ်ဒိးတထံၣ်ထံၣ်, ဝံၤဘျီဒုန့ၣ် အဝဲဒိးထီၣ်ဝဲဒၣ်အကါန့ၣ်ယါဒီးနီၤ. မိၢ်မိၢ်နၤအံၤသ့ၣ်န့ၣ်နီၤ ကရီကဒးစံၣ်လီၤလၢအဟံၣ်ကရၢၢ်ပူၤဘျီဒုန့ၣ် အဝဲကလဲၤပံးဝဲဒၣ်အဟံၣ်ကရၢၢ်အပဲတြီယါဒီး ကိကၠီစီန့ၣ်နီၤ တုၤလၢအဝဲထံၣ်ဝဲဒၣ် အကါအပၢ်အကါဘ့သ့ၣ်တဖၣ်န့ၣ်ဘျီဒုန့ၣ် အဝဲဖုးဆၢဖုးနၤ, ဟၢ, ယကါဘ့ ယကါပၢ်သ့ၣ်တဖၣ်အံၤ ဘၣ်မနုၤဒ်လဲၣ်. အကါဘ့န့ၣ် အတၢ်လီၤဂာ်ကၢ်သိးဒီး ထွံၣ်အ့ၣ်ဘျီဒုန့ၣ်နီၤ လီၤဂာ်ကၢ်သိးဒီးတၢ်ဝၤဘၣ်ဘျီဒုန့ၣ် အကါဘ့သ့ၣ်တဖၣ်န့ၣ် ညၣ်ပြူၣ်ညၣ်ပြဲးဘျီဒုန့ၣ် အဖျိလၢာ်လံနီၤ အကလံၤအီၤဒီးတအိၣ်နီတစဲးလၢၤဘၣ်. အကါဘ့န့ၣ် ဘံၣ်တၢ်မးတကးဘၣ်, အတၢ်ညၣ်ပၠးနီၢ်ဆါဒံးနီၤ. ဘျီဒုန့ၣ် အကါမဲာ်ကလၤ, မဲာ်ကလၤတဘ့ၣ်လၢကွၢ်လီၤလီၢ်ခံနၤအံၤသ့ၣ်န့ၣ် အတၢ်တဲာ်ထီၣ်မးနီၤ ဘူးကသဲဖးညီ, မ့ၢ်ဘျီဒုန့ၣ် လၢအကါကိပူၤ ကါခးဆ့ၣ်နီၤသ့ၣ်မနုၤသ့ၣ်နီၤ အကါကပိာ်ကပၤသ့ၣ်န့ၣ် အတၢ်ဘံၣ်တူၢ်ဘံၣ်တၢ်ပၠးဒံး. ဖဲန့ၣ်နီၤ ကိကၠီစီန့ၣ် အဝဲနိထီၣ်ကွၢ်ဝဲဒၣ်အကါမး, အဝဲနိထီၣ်နၤအံၤသ့ၣ်န့ၣ် နိထီၣ်အကါတန့ၢ်ဘၣ်. ဖဲန့ၣ် ကၠီစီန့ၣ် အဝဲတကျးဝဲဒၣ်ထးခိၣ်, မ့ၢ်မတဂၤစုအိၣ်ဃိဒိတသ့ဘၣ်တဂၤလဲၣ် တၢ်အံၤ. ကိကၠီစီန့ၣ် အဝဲတဲထီၣ်ဝဲဒၣ်ကန့ၣ်ဝံၤဘျီဒုန့ၣ် အဝဲဟးဃုကွၢ်တၢ်လၢ အကါအကပိာ်ကပၤအခိၣ်အဃၢၤမးနီၤ, အဝဲဟးကွၢ်တၢ်လၢအပၢ်ဝန်းကျင်န့ၣ်, ဘၣ်ဆၣ်သနာ်က့လၢအခိၣ်အဃၢၤအပၢ်ဝန်းကျင်အံၤန့ၣ် တၢ်တအိၣ်နီတမံၤဘၣ်. ပှၤကညီန့ၣ်တဲတဂ့ၤနီၤ, တၢ်ဖိတၢ်လံၤထိၣ်ဖိလံၣ်ဖိတဘ့ၣ်မးန့ၣ် တအိၣ်ဘၣ်မးနီၤ, တၢ်ခဲလၢာ်ခဲဆ့န့ၣ် တၢ်အိၣ်ဝဲဒၣ်ဘှ့ၣ်ယုၢ်ကလာ်. မ့ၢ်တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်နီၤ, ကအိၣ်ဒံးဝဲဒၣ်အကူးနီၣ်ဂံၢ်လွံၢ်ဒံးနီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နုာ်ဒုၣ်နုာ်ဒါကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးန့ၣ်တက့ၢ်. ပကထံၣ်လီၤကဒီးပသးလၢ တၢ်တဲအကူးနီၣ်ဂံၢ်လွံၢ်ကဒီးနီၤ. နၤလၢအဂ့ၤ, နၤလၢအမုာ်. ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နုာ်ဒုၣ်နုာ်ဒါ ကိးဒံနီၢ်ဂၤဒဲးန့ၣ်တက့ၢ်. ကဲ ဒီပုၢ်ဝဲၢ်သ့ၣ်ဧၢနီၤ, အခါအံၤဒုး ယကတဲစဲးက့ၤဝဲဒၣ် ပဟံၣ်ပဃီအကူးနီၣ်ဂံၢ်လွံၢ် တုၤလၢအကတၢၢ်မးနီၤ. တၢ်တကူးအံၤဒုးကတၢၢ်လီၤနီၤ, ကူးနီၣ်ဂံၢ်လွံၢ်အံၤန့ၣ်. ကဲမ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ပဟံၣ်ပဃီ ယကတဲက့ၤအလီၢ်ခံတစဲးဖိနီၤ, ဒ်သိးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနီၣ်ဘၣ်က့ၤအဂီၢ်ယၤဒီးနီၤ. ကိကၠီစီန့ၣ် အဝဲသးပှံၢ်ထီၣ်တၢ်လဲၤလိၤနီၤ, မ့ၢ်မတဂၤလၢစုအိၣ်ဃိဒိတသ့ဘၣ်လဲၣ်နီၤ, မ့ၢ်မတဂၤလၢစုဖးဘၣ်ကတိၤညါတဂၤလဲၣ်. အဝဲကွၢ်လီၤလၢအကါပူၤအီၤဒီး ဘံၣ်တူၢ်ဘံၣ်တၢ်, အဝဲဟးဃုကွၢ်တၢ်လၢတၢ်ချၢတကပၤအီၤဒီး ပှၤတအိၣ်နီတဂၤက့ဘၣ်. တၢ်ခဲလၢာ်န့ၣ် အိၣ်ဘှ့ၣ်အိၣ်ဘှီၣ်ဝဲဒၣ်လီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် မိၢ်မိၢ်န့ၣ် ဆဲးကံးလီၤဝဲဒၣ်အမဲာ်တထံၣ်ဘျီဒုန့ၣ်နီၤ, မိၢ်မိၢ်န့ၣ် က့ၤဝါလီၤက့ၤဝဲဒၣ်လၢအဟံၣ်ပူၤန့ၣ် ကိကၠီၤစီၤနၣ်ရံၣ်သ့ၣ်န့ၣ် တဲဝဲဒၣ် အစံၣ်လီၤလၢကါပူၤလီၤဒုန့ၣ် အဝဲဝၤခိၣ်ဝၤနၢ်ဘျီဒုန့ၣ် အဝဲပျးထီၣ်ဝဲဒၣ်မိၢ်မိၢ်ခံဘျီဒုန့ၣ်နီၤ, ဟးက့ၤဝါလီၤပိာ်ဝဲဒၣ်မိၢ်မိၢ်အခံလၢဟံၣ်ကရၢၢ်အပူၤန့ၣ်လီၤ. ပၢ်ဧၢ, ဟဲလိာ်ကွဲဒီးပှၤဒ်သိးသိးမး. ခီဖျိလၢအဖိခွါကီကီကိးအဃိသတးန့ၣ် ကိကၠီၤစီၤန့ၣ်နီၤ လဲၤစံၣ်ဃီၤဝဲဒၣ်လၢအဖိခွါကီကီအအိၣ်ယၤဒီး မုၢ်ဘူးကထူၣ်လံအဃိသတးန့ၣ် မိၢ်မိၢ်တဂၤက့ၤဝါလီၤလၢဟံၣ်လီၢ်ခံဘျီဒုန့ၣ် ကက့ၤမၤအီၣ်မၤအီဝဲဒၣ် မုၢ်ထူၣ်တၢ်အီၣ်ယၤဒီးနီၤ. မ့မ့ၢ်လၢကိကၠီၤစီၤဟီဒုန့ၣ် အဝဲလဲၤလၢအဖိခွါကီကီအိၣ်ဘျီဒုန့ၣ် အဝဲထံၣ်ဝဲဒၣ်အဖိခွါကီကီန့ၣ် လိာ်ကွဲဝဲဒၣ်ဒီးအသကိးတဂၤမးနီၤ. ဖဲန့ၣ် အဝဲစံးဝဲဒၣ် ဖိခွါကီကီ, တၢ်တဂၤအံၤဟီဒုန့ၣ်မး ဖိဒိၣ်ခွါတဂၤအံၤမတဂၤလဲၣ်. အဖိခွါကီကီတဲအီၤလၢ တၢ်အံၤန့ၣ် ယသကိးဖိမီၤလီၤ ပၢ်. မ့မ့ၢ်လၢကီကီအသကိးဖိမီၤဟီဒုန့ၣ် ကွၢ်ဟ့ ကွၢ်ထံဝဲဒၣ် ကိကၠီၤစီၤယၤဒီးနီၤ. ဖဲန့ၣ် ကိကၠီၤစီၤန့ၣ် ဂဲၤလိာ်ကွဲဝဲဒၣ်ဒီးအဖိခွါကီကီန့ၣ်ယၤဒီးနီၤ, အဝဲသ့ၣ် လိာ်ကွဲဝဲဒၣ်တၢ်စံၣ်လူၤလိာ်သး. ဖိခွါဧၢ, ကအီၣ်မုၢ်ထူၣ်တၢ်အီၣ်လီၤ မိၢ်တဲ. ဖိမီၤ, မုၢ်ဂၤတဲ, နၤနာ်က့ၤသ့ၣ်န့ၣ်, ဟဲအီၣ်မုၢ်ထူၣ်တၢ်အီၣ်. ဟ့ၣ်, ယမါ, မိၢ်မိၢ်ဧၢ, ယၤမ့ၢ်နတကိးယၤဧါ. မ့မ့ၢ်လၢမိၢ်မိၢ်ဟီဒုန့ၣ်နီၤ ကွၢ်ဟ့ဝဲဒၣ်ကိကၠီၤစီၤအမဲာ်တထံၣ်, လၢအဖိခွါကီကီအမဲာ်ညါန့ၣ် မိၢ်မိၢ်န့ၣ် တအဲၣ်ဒိးအ့ၣ်လိာ်သးဒီးအဝၤဘၣ်မးနီၤ. တအဲၣ်ဒိးအ့ၣ်လိာ်သးဒီးကိကၠီၤစီၤဘၣ်အဃိသတးန့ၣ် အဝဲတတဲတၢ်နီတမံၤဘၣ်. အဝဲကိးထီၣ်ဝဲဒၣ်အဖိခွါကီကီဒီးအဖိခွါသကိးဖိမီၤလီၤဒုန့ၣ် အဝဲသ့ၣ်က့ၤဝါလီၤလၢဟံၣ်ပူၤမးနီၤ. ကိကၠီၤစီၤဒုန့ၣ် ပှၤလံတကံလီၤမးနီၤ, ပကတဲယၤလဲၣ် မ့ၢ်ဘၣ်အါနၢ် ဘၣ်မဲာ်ဆှး ဘၣ်ကိးသူၣ်ကိးသးတကျၢၤနီတမံၤဘၣ်. အဝဲလဲၤဝါလီၤပိာ်ဝၤခံ အကလဲၤအီၣ်မ့ၤက့ၤယၤဒီး တုၤလၢအဝဲသ့ၣ်လဲၤနုာ်လီၤဝဲဒၣ်လၢတၢ်အီၣ်မ့ၤအခန်းပူၤဘျီဒုန့ၣ်နီၤ, ကိကၠီၤစီၤန့ၣ် အဝဲဟးထီၣ်ဝဲဒၣ်ဘျီဒုန့ၣ် အဝဲကလဲၤဆ့ၣ်နီၤဝဲဒၣ်လၢခးအခိၣ်ထံးမးနီၤ. ဖဲန့ၣ်ဆၢကတီၢ်န့ၣ် ဖိသၣ်ဖိကီကီအသကိးအမံၤလၢဖိမီၤတဂၤအံၤ တဲဝဲဒၣ်လၢ တၢ်လီၢ်တလီၢ်အံၤ နတဘၣ်ဆ့ၣ်နီၤနီတစဲးဘၣ်, ယကဆ့ၣ်နီၤ. ဖဲန့ၣ်နီၤ ကီကီအသကိးအမံၤလၢဖိမီၤတဂၤအံၤ ကရီကဒါလဲၤနုာ်လီၤဆ့ၣ်နီၤဝဲဒၣ်လၢ ခးဆ့ၣ်နီၤတဖျၢၣ်လၢဘၣ်တၢ်ဆီလီၤအီၤလၢ ခိၣ်စပွဲခိၣ်အခိၣ်ထံးတကပၤန့ၣ်လီၤနီၤ. ဖဲန့ၣ် ကိကၠီၤစီၤန့ၣ် အသးပှံၢ်ထီၣ်တၢ်ဖးဒိၣ်ယၤဒီးနီၤ, အ့ဟ့ၣ် မ့ၢ်မတဂၤဒ်မတဂၤဖိလဲၣ်, ဖိသၣ်တဂၤအံၤနီၢ်ဟီဒုး နဲသိးတဖံသၣ်ဒံးလီၤ, ဃးဃ့မုာ်ဒၣ်အံၤ. ပၢ်ဧၢ, တၢ်န့ၣ်ယသကိး အမံၤလၢဖိမီၤလီၤ. အဝဲအိၣ်လၢ ဟံၣ်ကရၢၢ်တဖျၢၣ်ခံဖျၢၣ်လၢန့ၣ်တကပၤန့ၣ်မး, အကဲဝဲဒၣ် ပှၤမၤတၢ်ဖိအဖိခွါ, ပှၤဟဲအိၣ်ခိးကျိးအဖိခွါမး. အိ, တၢ်လီၢ်ဃၢၤပှၤအိၣ်ခိးကျိးကစၢ်, ပှၤဟဲတူၢ်ငါအဖိဒၣ်လီၤမုၢ်, ပှၤတူၢ်ငါဖိတဂၤအံၤ ဘၣ်က့ၤတဲဆၢက့ၤယၤ. ဖဲန့ၣ်နီၤ ကိကၠီၤစီၤန့ၣ် အသးပှံၢ်ထီၣ်တၢ်ဘျီ အဝဲတဲဝဲဒၣ်ကန့ၣ်ဘျီဒုန့ၣ်, အဝဲယၤထီၣ်ဝဲဒၣ်အစုဘျီဒု ကတီၢ်ဝဲဒၣ် အဖိခွါကီကီအသကိးဖိမီၤယၤဒီးနီၤ. ဖဲန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် ကွၢ်ဟ့ဝဲဒၣ်ကိကၠီၤစီၤတထံၣ်ဘျီဒုန့ၣ်နီၤ, မိၢ်မိၢ်န့ၣ် က့ၤကွၢ်ဃီၤဝဲဒၣ်လၢအဖိခွါကီကီအိၣ်တထံၣ်. ဖဲန့ၣ်မး ကိကၠီၤစီၤန့ၣ် လီၤဂာ်ဒ်သိးဒီး အဝဲသ့ၣ်ညါလီၤအသးဘျီဒုန့ၣ်, အဝဲထုးက့ၤဝဲဒၣ်အစုလၢအယၤထီၣ်ဃာ်ဝဲဒၣ်လၢအကတီၢ်ဖိမီၤအံၤမးနီၤ. မိၢ်မိၢ်န့ၣ် ဘုးလီၤဝဲဒၣ်မ့ၤ ခွဲးလီၤဝဲဒၣ်ကသူသ့ၣ်နၤသ့ၣ်ဝံၤလီၤဒုန့ၣ်နီၤ, ကိကၠီၤစီၤတဂၤ စံၣ်ဘီးလီၤဝဲဒၣ်မ့ၤတထံၣ်န့ၣ် အီၣ်ဝဲဒၣ်ညါန့ၣ် ကျၢၤသူၣ်ကျၢၤသး ဘျီဒုန့ၣ် တဲထီၣ်ဝဲဒၣ်လၢ ဝံၣ်ဒၣ်ဒုးယမါဧၢ, ဘၣ်ဒီး ယၤအံၤ ယတအီၣ်ဘၣ်ယမါစုလီၢ်လီၤဘၣ်ယ့ၣ်လံအဃိသတးန့ၣ် ပှၢ်အီၣ်ဖုးအီၣ်ပျီၢ်ဘၣ်ဂ့ၤတဘျီတခီၣ်ဒ်ဝံၣ်ဒၣ်ဒုး. မ့မ့ၢ်လၢမိၢ်မိၢ်ဟီဒုန့ၣ် တဲက့ၤဝဲဒၣ်အဝၤကၠီၤစီၤလၢ ယစုလီၢ်ဒုး တဝံၣ်ထဲသိးဒီးနမါဖိသၣ်သ့ၣ်အစုလီၢ်ဘၣ်ပၠးလဲၣ်. မိၢ်မိၢ်တဲအီၤဒ်န့ၣ်အဃိသတးန့ၣ်နီၤ ကၠီၤစီၤန့ၣ် ပှၢ် အဝဲကသါဃိကသါဃဲၤထီၣ်လီၤဂာ်ဒ်သိးဒီး သးပှံၢ်ထီၣ်ဒၣ်က့နၤ. ကၠီစီန့ၣ် အဝဲကသါဃိကသါဃဲၤထီၣ်ဘျီဒုန့ၣ် အဝဲကျ့ၣ်ဃီၤတၢ်လၢအဖိခွါအိၣ်မးနီၤ. ခီပညီန့ၣ် အဝဲအဲၣ်ဒိးတဲဝဲဒၣ်အမါလၢ လၢဖိခွါအမဲာ်ညါန့ၣ် ခီပညီန့ၣ် တဘၣ်တဲယၤကန့ၣ်တဂ့ၤသု. ဖဲန့ၣ်မိၢ်မိၢ်န့ၣ်နီၤ တယာ်ဝဲဒၣ်ဘၣ်ဘျီဒုန့ၣ် အဝဲတတဲတၢ်နီတမံၤလၢၤဘၣ်. အဝဲဆဲးအီၣ်ဝဲဒၣ်မ့ၤ တၢ်လၢမိၢ်မိၢ်န့ၣ် မ့ၢ်ပိာ်မုၣ်တဂၤလၢအိၣ်ဒီးစံကၢမးနီၤ. လၢနီၢ်ဆံးခါန့ၣ် အမိၢ်ပၢ်သိၣ်သီလၢ စံကၢသ့ၣ်တဖၣ်မးနီၤ, တၢ်သိၣ်တၢ်သီသ့ၣ်တဖၣ်ဃံးမးအဃိသတးဒီး တုၤလၢအဒိၣ်ထီၣ်ဘျီဒုန့ၣ် ပကတဲဒ်လဲၣ်နီၤ, အဝဲကဲဝဲဒၣ်ပိာ်မုၣ်တဂၤလၢ အိၣ်ဒီးစံကၢဒီး ကဲဒၣ်ဖိမုၣ်တဂၤလၢအနၢ်လိၤက့မးနီၤ. ဘၣ်မနုၤအဃိလဲၣ်န့ၣ် မိၢ်မိၢ်န့ၣ် မ့ၢ်ဘၣ်ဃးဒီးလၢပိာ်ခွါမးနီၤ အဝၤန့ၣ် automatic န့ၣ် ပကတဲဒ်လဲၣ် အဝဲသ့ၣ်ပာ်ကဲဝဲဒၣ်လံမးနီၤ. အဝဲပာ်ကဲဝဲဒၣ်လံ ဘၣ်မနုၤအဃိလဲၣ် အနီၢ်ဆံးခါန့ၣ် အမိၢ်န့ၣ် သိၣ်လိပာ်ဝဲသ့ၣ်လံ တၢ်လၢပိာ်ခွါန့ၣ် အပတီၢ်ထီမ့ၢ်ဒံး ပိာ်မုၣ်ဒီးယၤဒီးနီၤ ခီပညီန့ၣ် သိၣ်သီဝဲဒၣ်မိၢ်မိၢ်သ့ၣ်မးနီၤ. ခီပညီတိၢ်တံၢ်လီၤဝဲဒၣ် တြီတံၢ်ဃာ်ဝဲဒၣ်လၢအ memory ပူၤကန့ၣ်အဃိသတးန့ၣ် မိၢ်မိၢ်န့ၣ် ခီပညီန့ၣ် အဝၤန့ၣ် ဘၣ်ပာ်ကဲဝဲနီၤ ကယဲၢ်မ့ၢ်ဝၤတဲန့ၣ် ဘၣ်ကနၣ်အုး တၢ်သ့ၣ်တဖၣ်န့ၣ် အိၣ်သံဃာ်လၢအဝဲသ့ၣ်ခိၣ်သၣ်ဃံပူၤလၢအသးပူၤမးနီၤ. တချုးလၢအထီၣ်ပှၢ်ဒံးဘၣ်န့ၣ် မိၢ်မိၢ်န့ၣ်နီၤ ဘၣ်တၢ်သိၣ်သီဃာ်အီၤပာ်စၢၤလၢ ဘၣ်ဖီမ့ၤဖီထံ ဘၣ်ဃးလၢဟံၣ်ဃီတၢ်ဖံးတၢ်မၤန့ၣ် ကဘၣ်နၢၤခဲလၢာ်မးနီၤ. ပိာ်မုၣ်တၢ်ဖံးတၢ်မၤန့ၣ် ကဘၣ်သ့ပာ်ခဲလၢာ်ခဲဆ့. တုၤလၢထီၣ်ပှၢ်ဝံၤ န့ၢ်ဖိဘျီဒုန့ၣ် ဖိန့ၣ် ဘၣ်ပာ်ဒ်သိးကစၢ်, မ့မ့ၢ်ဝၤဟီဒုန့ၣ် ဘၣ်ပာ်ဒိၣ်ပာ်ကဲအီၤ ဒ်သိးဒီးဖယါညါနီၤ, တဲဝဲဒၣ် သားကိုသခင် လင်ကိုဘုရား မးနီၤ, အဝဲသ့ၣ်တၢ်ကတိၤဒိအိၣ်ဝဲဒ်န့ၣ်မးနီၤ. အဃိသတးန့ၣ် မိၢ်မိၢ်သ့ၣ်န့ၣ် အဝဲသ့ၣ်ဒိၣ်ထီၣ်န့ၣ်လၢတၢ်သိၣ်တၢ်သီပူၤန့ၣ် သံဃာ်လံမးနီၤ. တၢ်လၢဝၤမ့ၢ်တဲန့ၣ်အဘၣ်, ဝၤမ့ၢ်တဲန့ၣ်လီၤအမ့ၢ်အတီ, ဝၤတဲတမံၤဂ့ၤတမံၤဂ့ၤန့ၣ် ကဘၣ်ကနၣ်မးနီၤ. ခီပညီန့ၣ် အမိၢ်သ့ၣ်ဟီဒု ကဲဝဲဒၣ်ပှၤလၢညါ ခံးလၢညါစိၤလၢပျၢၤမးနီၤ, ပှၤလၢညါဖးယံာ်လံအဃိသတးန့ၣ် အသိၣ်သီဝဲဒၣ်မိၢ်မိၢ်ယၤန့ၣ်နီၤ. တၢ်မ့ၢ်သးလၢအဝဲသ့ၣ်စိၤခါဒု ဘၣ်ယံာ်မးနီၤ, ခီပညီပိာ်ခွါလၢပကတဲယၤလဲၣ် ကအဲၣ်ဘၢအမါသ့ၣ်အီၤဒီး ဘၣ်သ့ၣ်သ့ၣ် အိၣ်ဒုကအိၣ် ကအိၣ်စှၤဒုတဲတဘၣ်ယံာ်ဘၣ်မးနီၤ. အဝဲသ့ၣ်န့ၣ် ပာ်ဒိၣ်ပာ်ကဲဝဲဒၣ်အဝၤတပှၢ်လီၤမးနီၤ. အဃိသတးန့ၣ် မိၢ်မိၢ်န့ၣ်နီၤ တုၤလီၤလၢခံးလၢအဝဲသ့ၣ် မုၣ်ကနီၤဒီးခံးနၤအံၤသ့ၣ်န့ၣ် ပမ့ၢ်ဘၣ်တဲ ပမ့ၢ်ထိၣ်သတြီၤက့ၤလၢပခံးခါအံၤဒု ကွၢ်လိာ်သးတထံတသိဖးယံာ်ဒံးနီၤ, ဘၢၣ်စၢၤဖးယံာ်ဒံးယၤဒီးနီၤ. ဘၣ်ဆၣ်နၤဖဲန့ၣ်ခါဒု phone ဒုအိၣ်လံ, phone သ့ၣ်နၤသ့ၣ် ဘၣ်တဲဒု phone သ့ၣ်လဲၤထီၣ်လဲၤထီလံမးနီၤ. ခီဖျိလၢအမိၢ်သ့ၣ်သိၣ်အီၤကန့ၣ်အဃိန့ၣ်နီၤ, အမိၢ်သိၣ်အီၤကန့ၣ်အဃိန့ၣ် မိၢ်မိၢ်န့ၣ် တုၤလၢအထီၣ်ပှၢ်အန့ၢ်ဝၤတထံၣ်ဃီန့ၣ်နီၤ, အဝဲကနၣ်ဝဲဒၣ်အဝၤကလုၢ် အဲၣ်အဝၤတပှၢ်နီၤ, ပာ်ကဲအဝၤတပှၢ်, အဝၤတဲဒီးတတဲဆၢယ့ၢ်ဘၣ်နီၤ. အဃိသတးန့ၣ် မိၢ်မိၢ်တဂၤ ခီဖျိလၢ စည်းကမ်းသ့ၣ်တဖၣ် တၢ်သိၣ်တၢ်သီသ့ၣ်တဖၣ်အံၤအဃိန့ၣ်ဧါဒု ပတဲတဘၣ်ဘၣ်မးနီၤ. အတၢ်အိၣ်မူန့ၣ် လီၤဂာ်ဒ်သိးဒီး ဘၣ်တၢ်ကံၢ်တိၤဂ့ၤ အခိၣ်ကၠီးလီၤမးနီၤ. လီၤဂာ်ဒ်သိးဒီး တၢ်အမုၢ်တမုၢ် ဟဲထီၣ်ဂ့ၤဝဲဒၣ်အဖၢမုၢ်န့ၣ်မးနီၤ, ဟဲထီၣ်ဝဲဒၣ်အစ့ၣ်ဆူၣ်ဖၢမုၢ်န့ၣ် လီၤဂာ်ဒ်သိးဒီးပှၤလဲၤကံၢ်တိၤဂ့ၤဝဲဒၣ်အခိၣ်ကၠီးလီၤဒုန့ၣ် စဲးထီၣ်တန့ၢ်လၢၤဘၣ်နီၤ. မိၢ်မိၢ်န့ၣ်ကန့ၣ်လီၤ. အတၢ်အိၣ်မူန့ၣ် လီၤဂာ်ဒ်သိးတၢ်မုၢ်တမုၢ်လၢဟဲထီၣ်ဘျီဒု ပှၤကံၢ်တိၤလီၤ. အဝဲ ဒိကနၣ်ဝၤကလုၢ် တက့ၤတဲက့ၤဝဲတၢ်နီတမံၤဘၣ်. အတၢ်အိၣ်မူန့ၣ် ဒ်ယံာ်ထီၣ်ဒီးဒ် လီၤဒးမးနီၤ, ဒ်ယံာ်ထီၣ်ဒီးဒ်ယံာ်ထီၣ်ဒီးပှၤကူပှၤကညီ, ဒ်ယံာ်ထီၣ်ဒီးဒ်နးထီၣ်ယၤဒီး တုၤလၢအန့ၢ်အဖိဘျီဒုန့ၣ် အဝဲဘၣ်ကွၢ်ထီၣ်ဝဲဒၣ်အဖိမဲာ်ဒီး တၢ်ခွဲးတၢ်ယာ်လၢဃၣ်ဃၢၤ တၢ်ဖံးတၢ်မၤလၢဃၣ်ဃၢၤန့ၣ်အိၣ်ဒီဒူၣ်, ခီဖျိလၢအကွၢ်က့ၤဝဲဒၣ်အဖိမဲာ်သၣ်အဃိသတးန့ၣ် အဝဲဂုၤက့ၤလၢအလီၢ်ခံ. စးထီၣ်ဖဲန့ၣ် မိၢ်မိၢ်န့ၣ်နီၤ ဒီးအဝၤတၢ်ဖံးတၢ်မၤတခီခီနီၤ လၢဟံၣ်ပူၤဃီပူၤတၢ်ဖံးတၢ်မၤတခီခီလၢဘၣ်ကွၢ်က့ၤအဖိ တၢ်ဖံးတၢ်မၤဘၣ်ဆၢလၢကၠိဆၢလၢကီၢ်အၢနီၤ လၢဟံၣ်ပူၤဃီပူၤန့ၣ် အဝဲကနိလိာ်သးဒီး ဟံၣ်ပူၤဃီပူၤတၢ်ဖံးတၢ်မၤအဝၤ တၢ်ကူတၢ်သိး အဖိတၢ်ကူတၢ်သိးအၢ လၢဟံၣ်ပူၤန့ၣ်နီၤ အဝဲကနိဝဲတပှၢ်ကတၢၢ်န့ၣ် အတၢ်အိၣ်မူန့ၣ် ဒ်ယံာ်ဒီးဒ်နးထီၣ်မးနးထီၣ်လီၤ. လီၤဂာ်ဒ်သိးဒီးပှၤအိၣ်လၢအဆိးပူၤမးနီၤ ပှၤအိၣ်လၢတၢ်ဒုးဃာ်ပူၤတဂၤအသိးန့ၣ်လီၤနီၤ. မ့မ့ၢ်လၢခံဂၤအံၤဟီဒုန့ၣ် အဂ့ၤတမံၤယါဒီးနီၤ အခါအံၤပိာ်မုၣ်သ့ၣ်တဖၣ်န့ၣ် ထိၣ်သတြီၤသးနါပှၢ်လၢပိာ်ခွါသ့ၣ်လံ. အခါအံၤပိာ်မုၣ်သ့ၣ်နၤသ့ၣ်နၤအံၤသ့ၣ်န့ၣ် နီၣ်ကဘီယူၤသ့ယၤနီၤ, မၤတၢ်မၤ ပကတဲယၤလဲၤထီၣ်လၢလါပူၤမနုၤဒုပူၤလဲၣ်, ပိာ်မုၣ်သ့ၣ်ပၢ်လၢာ်ကၠီလံနီၤ. အခါအံၤန့ၣ် ပိာ်မုၣ်ဒီးပိာ်ခွါသးနါပှၢ် ထိၣ်သးနါပှၢ်ထဲသိးလီၤအဃိသတးန့ၣ် မိၢ်မိၢ်န့ၣ် အဝဲကးဝဲဒၣ်တၢ်သ့ၣ်တဖၣ်အံၤမးနီၤ. အဝဲမ့ၢ်ထံၣ်ပိာ်မုၣ်ဖျိးစိဖျဲးဒ်န့ၣ် အကစၢ်န့ၣ် အသးဆံးလီၤအကစၢ်သးက့နီၤ မိၢ်မိၢ်န့ၣ်. ဘၣ်ဆၣ်သနာ်က့ မိၢ်မိၢ်န့ၣ် အဝဲမ့ၢ်ထံၣ်ပိာ်မုၣ်သ့ၣ်နၤသ့ၣ်နီၤ အဖျဲးအဖျိးစိဒ်န့ၣ်န့ၣ် အဝဲပာ်ကဖၢလၢသးက့မးနီၤ အဝဲသးခုက့. တၢ်မ့ၢ်သးဒုးလၢအကစၢ်ဒုး အကစၢ်ကွၢ်လီၤက့ၤသးလီၤ အကစၢ်သးဆံးဘၣ် ကန့ၣ်ဒၣ်လီၤနီၤ. တဲဝဲဒၣ်လၢမိၢ်မိၢ်သ့ၣ်အဒိၣ်ထီၣ်သီလၢအဝဲသ့ၣ်ခံဂၤန့ၣ်မးနီၤ, လၢအဝဲသ့ၣ်စိၤဆၢကတီၢ်ခါန့ၣ် အဝဲသ့ၣ်မ့ၢ်ဖံးတၢ်မၤတၢ်န့ၣ်နီၤ အဝဲမ့ၢ်မၤတၢ်မၤ မ့ၢ်ဟးမၤတၢ်မၤတခါအံၤတခါဂ့ၤန့ၣ် ပှၤတဲအီၤအဝဲသ့ၣ်ဂ့ၢ်မးနီၤ, ပှၤတဲဆါအဝဲသ့ၣ်ယၤန့ၣ်မးနီၤ. ခီပညီန့ၣ် ပိာ်ကဲပိာ်မုၣ်ဒီးဟးဖံးဟးမၤတၢ် ဟးဃုဖံးဃုမၤလၢတၢ်ချၢလၢအဂုၤအဂၤမးနီၤ, ပှၤဒုၣ်ဒွဲၣ်ပှၤစံးအၢအဝဲသ့ၣ်နီၢ်ဆါဒံး တဲဝဲဒၣ်. လၢအဝဲသ့ၣ်ခံးအဝဲသ့ၣ်စိၤဂၤန့ၣ် တၢ်အိၣ်မူ အဝဲသ့ၣ်တၢ်အိၣ်မူအတၢ်မံမီၢ်သ့ၣ် တၢ်အိၣ်မူအတၢ်တိာ်တၢ်မုၢ်လၢ်ဖီတၢၢ်သ့ၣ် တအိၣ်နီတမံၤဘၣ်. ခီပညီန့ၣ် ပိာ်မုၣ်တဂၤန့ၣ် မ့ၢ်န့ၢ်ဝၤဘျီဒုဒီး ဘၣ်ဒိကနၣ်ဝၤကလုၢ်, ဘၣ်ကဲပိာ်မုၣ်လၢ ပကတဲယၤလဲၣ် တဲဝဲဒၣ် ဘိုင်ခေါင်းကျောက်ဖိ မးနီၤ, ဘိုင်ခေါင်းကျောက်ဖိမ့ၢ်ယၤ တဲဝဲဒၣ်ယၤန့ၣ်မးနီၤ. ခီပညီန့ၣ် အိၣ်ညါစဲးစဲးလၤလၤမးနီၤ, သီၣ်ဆ့ကၤသ့ၣ်မနုၤသ့ၣ်နၤအံၤသ့ၣ်န့ၣ် ဘံၣ်ဘံၣ်ဘၢဘၢ, နံၣ်သ့ၣ်နၤသ့ၣ်နၤအံၤသ့ၣ်န့ၣ် ကူနံၣ်တထံၣ်န့ၣ် အခီၣ်လၢ်ခိၣ်ဘၢမးလီၤမးနီၤ. နံၣ်န့ၣ် ကဘၣ်မ့ၢ်ပိာ်မုၣ်ယကန့ၣ်ယါဒီးနီၤ လၢအဝဲသ့ၣ်ခံးအစိၤဆၢကတီၢ်အခါန့ၣ်မးနီၤ. တုၤလၢမ့ၢ်န့ၢ်ဝၤဘျီဒုန့ၣ် ဖီမ့ၤဖီထံလၢဟံၣ်လီၢ်ခံ ကွၢ်ထွဲဒံၣ်ဖိအဝဲန့ၣ်မး ပှၤပတြၢၤအဝဲသ့ၣ်ယါဒီးနီၤ. မိၢ်မိၢ်န့ၣ်နီၤ အဝဲန့ၢ်လိာ်သးဒီး အဝၤကၠီၤစီန့ၣ် ယံာ်ဝဲဒၣ်အနံၣ်လၢအ 10 ဘျဲၣ်လံအဃိသတးန့ၣ် အဝဲအသးညီစ့ၢ်အိၣ်ဒီးယါဒီးနီၤ အဝဲမ့ၢ်ဘၣ်လီၤဖးဘၣ်ပျးတထံၣ်ဃီဒီး အဝဲပျးဝဲဒၣ်တန့ၢ်ဒံးက့ဘၣ်. မိၢ်မိၢ်န့ၣ် အသးဒ့ဒီက့, မ့ၢ်အဘၣ်ကွၢ်န့ၢ်အဖိမဲာ်ဘျီဒုန့ၣ်နီၤ မ့ၢ်အကဘၣ်က့ၤအိၣ်ဃုာ်က့ၤဒီးအဝၤဟီဧါ, မ့တမ့ၢ်ဘၣ်ဟီဒုန့ၣ်နီၤ ကွၢ်အဖိမဲာ်တကဲလၢၤဘၣ်ယဲနီၤ အကစၢ်တၢ်ဟဲဝံအတၢ်ဘူၣ်ချံန့ၣ် ပာ်တၢ်တၢ်လီၤ. အဃိသတးန့ၣ် မ့ၢ်ယကပျးကွံာ်ဒီး ကူကၠီၤစီဧါနီၤ. မိၢ်မိၢ်န့ၣ် အဝဲသးဒ့ဒီလဲၤလိာ် တုၤလီၤလၢဟါလီၤခီဘျီဒုန့ၣ် အဖိခွါကီကီန့ၣ် တဲထီၣ်ဝဲဒၣ်လၢ ပၢ်ဧၢ, မံဒီးဖိခွါသ့ၣ်နီၤ. အဖိခွါန့ၣ်နီၤ ပှဲၤဒီးတၢ်ပာ်ဂံၢ်ပာ်ဘါအပၢ်ဘျီဒုန့ၣ်နီၤ တဲဝဲဒၣ်အပၢ်ဒ်န့ၣ်အဃိသတးန့ၣ် မ့မ့ၢ်လၢအပၢ်ကၠီၤစီဒုန့ၣ် ကွၢ်ဃီၤဝဲဒၣ်လၢ အမိၢ်မဲာ်, အမိၢ်မိၢ်မိၢ်မဲာ်တထံၣ်မးနီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် တကွၢ်က့ၤအမဲာ်က့ဘၣ်. မိၢ်မိၢ်န့ၣ်စိလီၤခိၣ်ဘျီ တတဲတၢ်နီတမံၤဘၣ်အဃိသတးန့ၣ် ကူကၠီၤစီန့ၣ် ကျၢၢ်ကျါလီၤခိၣ်ဘျီ တဲက့ၤဝဲအဖိခွါလၢ ပၢ်ပၢ်မံဝဲသု, ပၢ်ဘၣ်မံအိၣ်သကိးပၢ်ဖိခွါဒီး မ့ၢ်ဘၣ်တဲန့ၣ် မိၢ်မိၢ်န့ၣ် တအဲၣ်ဒိးတဲဃုာ်ဒၣ်ဒီး အဝၤကူကၠီၤစီနီတစဲးဘၣ်. တုၤလၢအဝဲသ့ၣ်အီၣ်မ့ၤဝံၤလီၤဒုန့ၣ် မ့မ့ၢ်လၢ ကီကီအသကိးအမံၤလၢဖိမးဟီဒုန့ၣ် အက့ၤလၢဟံၣ် မ့ၢ်ဘၣ်တဲန့ၣ်နီၤ စးထီၣ်လၢမိၢ်မိၢ်ဟးက့ၤလၢအမိၢ်ဟံၣ်အံၤန့ၣ် အဖိခွါကီကီန့ၣ် တထံၣ်ဘၣ်လိာ်သးဒီးအပၢ်ကူကၠီၤစီလၢၤဘၣ်န့ၣ် ကအိၣ်ဝဲဒၣ်လၢ 3 နွံ 4 နွံလံ. မုၢ်ဟါလီၤလံနီၤ, မုၢ်ဟါလီၤယဲၢ်ယီၤယဲၢ်ယီၤလံ. မ့မ့ၢ်လၢကူကၠီၤစီဒုန့ၣ် အဝဲဆ့ၣ်နီၤဝဲဒၣ်လၢပှၤတမှံၤဆ့ၣ်နီၤလီၢ်လၢ ဟံၣ်ပူၤလၢအဲၣ်ခန်းန့ၣ်မးနီၤ, လၢ sofa လိၤန့ၣ်ယါဒီး မ့မ့ၢ်လၢအဖိခွါကီကီဟီဒုန့ၣ် ဂဲၤလိာ်ကွဲဝဲဒၣ်လၢဟံၣ်မဲာ်ညါလၢဟံၣ်ကရၢၢ်အပူၤ ဖဲန့ၣ်နီၤ မိၢ်မိၢ်အဝၤကူကၠီၤစီန့ၣ် ထုးထီၣ်ဝဲဒၣ်အသံးပလီၢ်လၢအကါပူၤလီၤဒုန့ၣ် က့ၤဆ့ၣ်နီၤအီဝဲဒၣ်လၢ ဟံၣ်ပူၤလၢအဲၣ်ခန်းပူၤန့ၣ်မးနီၤ, လၢပှၤဆ့ၣ်နီၤအိၣ်ဘှံးအိၣ်သါအလီၢ်န့ၣ်. ဖဲန့ၣ် မ့မ့ၢ်ဘၣ်တဲန့ၣ်နီၤ မုၢ်ဟါလီၤယဲၢ်ယီၤယဲၢ်ယီၤနၤအံၤသ့ၣ်န့ၣ်နီၤ မုၢ်အလွဲၢ် အပန်းရောင်မးနီၤ, အဘီဘီအလွဲၢ်သ့ၣ်တဖၣ်န့ၣ်မးနီၤ, orange အလွဲၢ်သ့ၣ်တဖၣ်န့ၣ် မုၢ်အယဲၢ်သ့ၣ်တဖၣ်န့ၣ် ဆဲးလီၤဝဲဒၣ်လၢ အဲၣ်ခန်းအပဲတြီဖိအပူၤမးနီၤ. မ့မ့ၢ်လၢအဝဲသ့ၣ်အဲၣ်ခန်းပူၤန့ၣ် မိၢ်မိၢ်န့ၣ် အမိၢ်သ့ၣ်နၤသ့ၣ်န့ၣ် ဘျးလီၤဃာ်ဝဲဒၣ် အဝဲသ့ၣ်ဟံၣ်ဖိဃီဖိဂီၤ ဘျီဒုန့ၣ် အပၢ်ဂီၤ အဖုဂီၤ အမိၢ်ဂီၤသ့ၣ်ယါဒီးနီၤ. ကူကၠီၤစီန့ၣ် အဝဲအီၣ်သံးတခွးခံခွးအံၤဘျီဒုန့ၣ်နီၤ, တၢ်ကၢၣ်သးဘျီဒု အဝဲဂဲၤဆၢထၢၣ် အဝဲဟးကွၢ်ဝဲဒၣ် တၢ်ဂီၤသ့ၣ်တဖၣ်န့ၣ်ယါဒီး အဝဲဟးကွၢ်ဝဲဒၣ်ပှၤဂီၤတဘ့ၣ်တဘ့ၣ်ဘျီဒုန့ၣ် အဝဲကွၢ်ဝဲဒၣ် မိၢ်မိၢ်အဖုဂီၤမးနီၤ. မိၢ်မိၢ်အဖုဂီၤန့ၣ် အဝဲကွၢ်ထံကွၢ်ဆးလီၤဒု လီၤဂာ်ကၢ်သိးဒီး ဖဲလၢအဝဲကွၢ်ဝဲဒၣ်အဆၢကတီၢ်န့ၣ် မိၢ်မိၢ်အဖုအဂီၤတဘ့ၣ်န့ၣ် အတၢ်နံၤထီၣ်ပၠးအီၤ. မ့ၢ်ဝံၤဘျီဒုန့ၣ်နီၤ အဝဲအါထီၣ်အကိာ်ပူၤဖးလဲၢ်လီၤဒုန့ၣ် လီၤဂာ်ကၢ်သိးဒီး အနံၤထီၣ်ဝဲဒၣ်လၢအကိာ်ပူၤဖးလဲၢ်လၢ လၢနံၤယါန့ၣ်မးနီၤ. တၢ်ဂီၤတဘ့ၣ်အံၤန့ၣ် ကဲထီၣ်က့ၤသးကၢ်န့ၣ်ဟီနၤ. ကူကၠီၤစီန့ၣ် အဝဲကွၢ်ဝဲဒၣ်မိၢ်မိၢ်အဖုဂီၤတဘူၣ်လၢၤဘၣ်ဘျီဒုန့ၣ် အဝဲကရီကဒးကွၢ်က့ၤဝဲဒၣ်လၢမိၢ်မိၢ်အပၢ်ဂီၤမးနီၤ. တုၤလၢအဝဲကွၢ်ဝဲဒၣ်မိၢ်မိၢ်အပၢ်ဂီၤဘျီဒုန့ၣ် မ့မ့ၢ်လၢမိၢ်မိၢ်အပၢ်အဂီၤတဘ့ၣ်အံၤန့ၣ် လီၤဂာ်ကၢ်သိးဒီး အမဲာ်သၣ်န့ၣ် ခီၣ်ထံးခါန့ၣ်နံၤမးနီၤ. လၢခံဘျီဒု တုၤလၢအဝဲကွၢ်ထံဝဲဒၣ်ဘျီဒု မိၢ်မိၢ်အပၢ်အမဲာ်သၣ်န့ၣ် ဒ်အံၤဒီးဒ်သးပှံၢ်ထီၣ်တၢ် ဒ်အံၤဒီးဒ်သးပှံၢ်ထီၣ်တၢ်ကန့ၣ်မးနီၤ. အတၢ်ကဲထီၣ်က့ၤကၢ်န့ၣ်ဟီနၤ တၢ်ဂီၤတဘ့ၣ်အံၤ ယံာ်ထီၣ်ယံာ်ထီၣ်ဘျီဒုန့ၣ် တၢ်ဂီၤတဘ့ၣ်အံၤလီၤဂာ်ကၢ်သိးဒီး အအ့ၣ်စံာ်အမဲမး အ့ၣ်စံာ်ထီၣ်ဃာ်အမဲဘျီဒုန့ၣ် အမဲာ်ချံသ့ၣ်တဖၣ်န့ၣ်နီၤ ဟဲထီၣ်ဂီၤထီၣ်မးထီၣ်ဂီၤထီၣ်လီၤ. ဖဲန့ၣ် ကူကၠီၤစီဟီဒုန့ၣ်နီၤ အဝဲထံၣ်တၢ်ဒ် အဝဲကွၢ်တၢ်သ့ၣ်တဖၣ်အံၤန့ၣ် လီၤဂာ်ကၢ်သိးဒီး မ့မ့ၢ်အနီၢ်ကီၢ်ယၤမးနီၤ. အမဲာ်ချံန့ၣ် မ့ၢ်အဟးထံၣ်ကြီတၢ်ဟီဧါန့ၣ် ကူကၠီၤစီန့ၣ် အဝဲဒ့ဒိး အဝဲဒ့ဒိးစ့နီၣ်က့ၤအမဲာ်ချံမးနီၤ. ဘျီဒုန့ၣ် အဝဲကွၢ်ကဒီးတၢ်ဂီၤသ့ၣ်တဖၣ်န့ၣ် ဖဲန့ၣ်နီၤ တၢ်ဂီၤလၢအဲၣ်ခန်းပူၤ တၢ်ဂီၤလၢ ပှၤအိၣ်ဘှံးအိၣ်သါလီၢ်ဘၣ်တၢ်ကျးလီၤဃာ်သ့ၣ်တဖၣ်အံၤန့ၣ်မးနီၤ ကယဲၢ်မ့ၢ်တၢ်ဂီၤကိးဘ့ၣ်ဒဲးန့ၣ် လီၤဂာ်ကၢ်သိးဒီးအသးပှံၢ်ထီၣ်ဝဲဒၣ် ကူကၠီၤစီန့ၣ်မးနီၤ. လီၤဂာ်ကၢ်သိးဒီး ကအီၣ်ကူကၠီၤစီ ကဖီၣ်ကမၤသံဘၣ်သးကူကၠီၤစီအခါအံၤခါအံၤလီၤနီၤ. ကူကၠီၤစီန့ၣ် အဝဲဂဲၤဆၢထၢၣ်ဝဲဒၣ်ဖဲပဲတြီဖိအခိၣ်ထီးန့ၣ်မးနီၤ. ဖဲန့ၣ်ပဲတြီလၢတၢ်ချၢတကပၤအီၤဒုန့ၣ် မုၢ်အလွဲၢ်အဘီသ့ၣ်တဖၣ်န့ၣ် ဟဲနုာ်လီၤမးနီၤ. ဖဲန့ၣ်ဘၣ်ဝဲဒၣ်ကူကၠီၤစီဘျီဒုန့ၣ် ကူကၠီၤစီအဒုကလးဟီဒုန့ၣ် ဟဲဖျါထီၣ်က့ၤဝဲဒၣ်လၢ ဟံၣ်ဒူၣ်ကပၤလၢပှၤဘျးလီၤဃာ်တၢ်ဂီၤသ့ၣ်တဖၣ်န့ၣ် အကျါယါဒီးနီၤ. အကဒုလးသူသူတခါအံၤန့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် လီၤဂာ်ကၢ်သိးဒီး အတၢ်ဟူးဂဲၤထီၣ်ဘျီဒုန့ၣ် လီၤဂာ်ကၢ်သိးဒီး အတၢ်ကမၤအီၤတၢ်တခါခါယါဒီးနီၤ. ကူကၠီၤစီန့ၣ် အဝဲတနာ်အီၣ်ဝဲ ကနာ်အီၣ်ဝဲဒၣ်မးန့ၣ် နာ်အီၣ်ဝဲဒၣ်တသ့ဘၣ်မးနီၤ. ကူကၠီၤစီန့ၣ် ဘၣ်မနုၤဃိလဲၣ်နီၤ သးဒုကလးတခါအံၤ ဘၣ်လဲၣ်ဘၣ်ဟူးဘၣ်ဂဲၤထီၣ်တဘၢဘၢအံၤန့ၣ် ကူကၠီၤစီန့ၣ် အဝဲဂုာ်ကျဲးစၢး ဆ့ၣ်နီၤအိၣ်ဝဲဒၣ်ဃိကဒိၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢအဒုကလးသူသူတခါန့ၣ်ဒုး အတၢ်ဟူးထီၣ်ဂဲၤထီၣ်လီၤဂာ်ကၢ်သိးဒီးတၢ်ကမၤသံဘၣ်သးအီၤဟီဧါနီၤ မ့ၢ်တၢ်ကအီၣ်အီၤဟီဧါ. အိၣ်တကၠိၢ်ဖိဘျီဒုန့ၣ် ကၠီၤစီအဒုကလးသ့ၣ်တဖၣ်အံၤန့ၣ် လီၤဂာ်ကၢ်သိးဒီးအမဲာ်ချံသ့ၣ်ဟဲကဲထီၣ် အကိာ်ပူၤသ့ၣ်အနၢ်ကုသ့ၣ်အစုခီၣ်သ့ၣ်န့ၣ် ဟဲကဲထီၣ်ကၢ်သိးအနီၢ်ကီၢ်လီၤမးနီၤ ကၢ်သိးပှၤကညီနီၢ်ကီၢ်လီၤမးနီၤ. ဖဲန့ၣ်မ့မ့ၢ်လၢကၠီၤစီဒုန့ၣ် အဝဲအခိၣ်အီအခၣ်အီလီၤဒုန့ၣ် အဝဲဆ့ၣ်နီၤကွၢ်အီပီအီရီၤဘၣ်ဝဲဒၣ်အဒုကလးတခါအံၤ ကိကၠီၤစီန့ၣ် တနီၤဒီတဂၤဘျီဒုန့ၣ် ကပၢၤကန့ၢ်သ့ၣ်ခးလၢာ်လံ. ဖဲန့ၣ်အဆၢကတီၢ်န့ၣ် ပၢ်ဧၢ, အီၣ်မ့ၤယၤပၢ်, ပလဲၤအီၣ်မ့ၤဟီယၤ. ဖဲန့ၣ်နီၤ အဖိခွါကီကီဟဲနုာ်လီၤလၢအဲၣ်ခန်းပူၤဘျီဒုန့ၣ် အတၢ်ဟဲကိးအီၣ်မ့ၤ. ဖဲန့ၣ်မး ကိကၠီၤစီတဂၤ အဝဲကသါဃိကသါဃဲးဘျီဒုန့ၣ် အဝဲက့ၤကွၢ်က့ၤဝဲဒၣ်တၢ်ဂီၤ အၢနီၤ တၢ်ဂီၤသ့ၣ်တဖၣ်အံၤ တဟူးတဂဲၤ တဘၣ်တၢ်နီတမံၤမုၢ်နီၤ, အိၣ်ဒၣ်ကစၢ်ကျိၤကျးလီၤမုၢ် တၢ်ဂီၤသ့ၣ်တဖၣ်အံၤ. ဖဲန့ၣ် ကိကၠီၤစီန့ၣ် အဝဲဝၤလီၤအခိၣ်သၣ်ဃံတထံၣ်ဘျီဒုန့ၣ် ကစၢ်ဆိကမိၣ်လီၤအသးလၢ ယၤအံၤတၢ်လီၢ်ဃၢၤ ယအီတကွံာ်ခံကွံာ်သ့ၣ်ယမူၤလံမုၢ်, တၢ်ယဟးထံၣ်ကြီတၢ်ဒါလီၤမုၢ်. ကိကၠီၤစီန့ၣ်နီၤ အဝဲကဒူးကဒ့ၣ်ထီၣ်တၢ်ဘျီဒုန့ၣ် အဝဲလဲၤပိာ်ဝဲဒၣ်အဖိခွါခံလၢတၢ်အီၣ်မ့ၤအလီၢ်န့ၣ် တုၤလၢအဝဲသ့ၣ်လဲၤဝဲလီၤလၢတၢ်အီၣ်မ့ၤလီၢ်ပူၤလီၤဒုန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲခွဲးလီၤမ့ၤဧါဒီးနီၤ. ကိကၠီၤစီန့ၣ် တုၤလၢအဝဲလဲၤနုာ်လီၤလၢတၢ်အီၣ်မ့ၤလီၢ်လီၤဒုန့ၣ် အဝဲလဲၤဆ့ၣ်နီၤဝဲဒၣ်လၢစပွဲခိၣ်ထီးလၢ မိၢ်မိၢ်သ့ၣ်အပၢ်ဆ့ၣ်နီၤလီၢ်မးနီၤ. ဖဲန့ၣ်မိၢ်မိၢ်န့ၣ်တဲအီၤလၢ ကၠီကၠီၤစီဧၢ, ဆ့ၣ်နီၤဖဲန့ၣ်တဂ့ၤ, တၢ်န့ၣ်ယပၢ်ဆ့ၣ်နီၤလီၢ်. တုၤလၢအမါတဲအီၤဒ်န့ၣ်ဘျီဒုန့ၣ် ကၠီၤစီန့ၣ် အဝဲပှံၢ်ထီၣ်တၢ်, မ့ၢ်ဘၣ်ဆ့ၣ်မနုၤဒ်လဲၣ်. ကွၢ်ဖဲယဘၣ်သးဆ့ၣ်နီၤန့ၣ် ယကဆ့ၣ်နီၤလီၤ. ဖဲမဆါကီး ဖိသၣ်ဖိတဂၤန့ၣ် မးန့ၣ် ဆ့ၣ်နီၤန့ၣ်ဒံးဒီး အခါအံၤယၤမး ယဆ့ၣ်နီၤတန့ၢ်ဧါ. ကိကၠီၤစီန့ၣ် အတဲဝဲဒၣ်ကန့ၣ်ဝံၤလီၤဒုန့ၣ် အဝဲဝၢ်လီၤဆ့ၣ်နီၤဝဲဒၣ်လၢ စပွဲခိၣ်ထီးဖဲ မိၢ်မိၢ်သ့ၣ်အပၢ်ဆ့ၣ်နီၤညီနုၢ်အလီၢ်န့ၣ်ယါဒီးနီၤ. ဖဲန့ၣ် ပမ့ၢ်ဘၣ်တဲလၢအဝဲသ့ၣ်တၢ်အီၣ်မ့ၤလီၢ်အံၤန့ၣ် တကပီၤထဲန့ၣ်ဘၣ်. အဝဲသ့ၣ်ဘၣ်ဒွဲၣ်ထီၣ်ပနဲလီၤဒုဒီး ဘၣ်အီၣ်ဝဲဒၣ်မ့ၤဒီး ပနဲတၢ်ကပီၤယါဒီး ဖဲလၢအဝဲသ့ၣ်စးထီၣ်အီၣ်မ့ၤလီၤဒုန့ၣ် မိၢ်မိၢ်အမိၢ်န့ၣ် ဟဲဝဲလီၤလၢ တၢ်အီၣ်မ့ၤအလီၢ်လီၤဒုန့ၣ် ဟဲဝဲလီၤဆ့ၣ်နီၤဝဲဒၣ်ဖဲစပွဲခိၣ်ကပၤန့ၣ် မိၢ်မိၢ်အမိၢ်အမဲာ်နါ တၢ်ပာ်မဲာ်ပာ်နါသ့ၣ်တဖၣ်အံၤ အိၣ်ဝဲဒၣ်ဟံးယိာ်ကလာ်. ဖဲန့ၣ်အဝဲသ့ၣ်စးထီၣ်အီၣ်မ့ၤ, ဖဲလၢအဝဲသ့ၣ်အီၣ်မ့ၤအဆၢကတီၢ်န့ၣ် မ့မ့ၢ်လၢ ဖိခွါကီကီဒု အဝဲအီၣ်မ့ၤန့ၣ်နီၤ, အနီၣ်တၢၤန့ၣ် ဘၣ်ဝဲဒၣ်ဒီးအလီခီကွံာ် အလီခီအဃိသတးန့ၣ် အတၢ်သီၣ်ကျ့ကျ့ပူၤထံၣ်ပူၤထံၣ်ယၤဒီးနီၤ. လီၤဒုန့ၣ် အဝၤကၠီၤစီနၤအံၤသ့ၣ်န့ၣ် အီၣ်မ့ၤန့ၣ် အနီၣ်တၢၤန့ၣ် ဘၣ်ထံးဒီးလီခီသီၣ်ဝဲဒၣ်ကျ့ကျ့မးနီၤ. မ့မ့ၢ်လၢတၢ်ဃၣ်ဃၢၤဒု တၢ်ဘှ့ၣ်တၢ်ဘှီၣ်ခဲလၢာ် အဝဲသ့ၣ်အီၣ်မ့ၤန့ၣ် တၢ်တသီၣ်နီတမံၤဘၣ်, သီၣ်ဝဲဒၣ်ထဲ ဖိခွါကီကီအနီၣ်တၢၤဘၣ်ဒီးလီခီသီၣ်လီၤဒုန့ၣ် အဝၤအီၣ်မ့ၤနီၣ်တၢၤဒီးလီခီန့ၣ်သီၣ်. ကိကၠီၤစီန့ၣ် အဝဲအီၣ်ဝဲဒၣ်မ့ၤခဲလၢာ်. ဖဲန့ၣ်အဆၢကတီၢ်န့ၣ် လီၤဂာ်ဒ်သိးဒီး တၢ်စုချံၣ်ချံၣ်မးနီၤ, တၢ်ချံၣ်ချံၣ်တခါန့ၣ် ဟဲဖီၣ်အခီၣ်မးနီၤ, ဟဲဘၣ်အခီၣ်တထံၣ်ဃီန့ၣ် ကိကၠီၤစီန့ၣ် အဝဲတနီၤထီၣ်ညီဒီတဂၤလၢၤ. မ့မ့ၢ်လၢကိကၠီၤစီန့ၣ်နီၤ လၢတၢ်ပျံၤတၢ်ဖုးအပူၤ လၢတၢ်သူၣ်တနီၤသးတနီၤအပူၤန့ၣ် အဝဲစိလီၤကွၢ်ဝဲဒၣ်လၢစပွဲခိၣ်အဖီလာ်. ဖဲလၢအဝဲစိလီၤကွၢ်ဒီး မ့မ့ၢ်လၢ တၢ်အိၣ်လၢစပွဲခိၣ်အဖီလာ် တၢ်သူသူတဒုအံၤနၤအံၤသ့ၣ်န့ၣ်နီၤ ကွၢ်ထီၣ်အီၤ. ကိကၠီၤစီဒုန့ၣ်ကွၢ်လီၤ ဒီးတၢ်သူသူတဒုလၢအအိၣ်လၢခးဖီလာ်တဒုအံၤန့ၣ် နၤအံၤသ့ၣ်န့ၣ်နီၤ ကွၢ်ထီၣ်တၢ်ဆၢကတီၢ်န့ၣ် အဝဲသ့ၣ်အမဲာ်န့ၣ် ဘိးကဘၣ်ထံးလိာ်သးညါ. ဖဲန့ၣ်ကိကၠီၤစီတဂၤ ဖုးသံပျီၢ်ဂီၤဘျီဒုန့ၣ် ကိးပသူထီၣ်ဝဲဒၣ်လၢ ပြူကလာ်ကစၢ်ကျီဘီ. ဖဲန့ၣ်မ့မ့ၢ်လၢမိၢ်မိၢ်ဒီးအဖိခွါဟီဒုန့ၣ် အဖိခွါကီကီဒုန့ၣ် အဝဲသ့ၣ် ကွၢ်ထံဝဲဒၣ်အပၢ်ဒ်အံၤနီၤ. မိၢ်မိၢ်န့ၣ် စံးဝဲဒၣ်အဝၤကၠီၤစီလၢ ဘၣ်မနုၤဒ်လဲၣ် နဘၣ်ကိးပသူတဘၢဘၢန့ၣ်. မ့မ့ၢ်လၢအဝၤကၠီၤစီဒု အကလုၢ်တသီၣ်လၢၤဘၣ်, အကတဲတၢ်မးန့ၣ် တထီၣ်လၢၤဘၣ်ဘၣ်ဒီး အဝဲနဲၣ်လီၤဝဲဒၣ်လၢ အခိၣ်ဖီလာ်န့ၣ်နီၤ, အဝဲနဲၣ်ပၠးဝဲဒၣ်ဒီးအစုန့ၣ်. မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲ စိလီၤကွၢ်ဝဲဒၣ်လၢအခိၣ်ဖီလာ်န့ၣ်နီၤ, အဝဲကွၢ်ဘျီဒုန့ၣ် အဝဲတထံၣ်တၢ်နီတမံၤဘၣ်, တၢ်တအိၣ်နီတမံၤဘၣ်လၢခိၣ်ဖီလာ်န့ၣ်. အဝဲထံၣ်ဝဲဒၣ်နီၣ်တၢၤတဘ့ၣ်လၢကိကၠီၤစီအနီၣ်တၢၤလီၤတဲာ်န့ၣ်. မိၢ်မိၢ်န့ၣ်ထၢထီၣ်ဝဲဒၣ်နီၣ်တၢၤလၢကိကၠီၤစီအမၤလီၤတဲာ်တဘ့ၣ်အံၤဘျီဒုန့ၣ် မိၢ်မိၢ်န့ၣ်တဲထီၣ်ဝဲဒၣ် ကၠီကၠီၤစီဧၢ, နီၣ်တၢၤလီၤတဲာ်တၢ်လီၤသ့ၣ် နဘၣ်ဖုးသံပျီၢ်ဂီၤ နဘၣ်ကိးပသူညီတဘၢဘၢန့ၣ်. ဖဲန့ၣ်မိၢ်မိၢ်န့ၣ် ဟံးန့ၢ်က့ၤဝဲဒၣ်နီၣ်တၢၤလၢအသီတဘ့ၣ်ဘျီဒုန့ၣ် ဟ့ၣ်လီၤဝဲဒၣ်ကိကၠီၤစီန့ၣ်ယါဒီး ကိကၠီၤစီန့ၣ် ဟံးန့ၢ်ဝဲဒၣ်နီၣ်တၢၤတဘ့ၣ်အံၤလၢ အစုတနီၤနီၤတရဲၣ်ရဲၣ်န့ၣ်လီၤ. ဖဲန့ၣ်ကိကၠီၤစီန့ၣ် အဝဲဘျၢၣ်ထီၣ်ဝဲဒၣ်အမ့ၤတမီဘျီဒုန့ၣ် ကအီၣ်ထီၣ်က့ၤအမ့ၤမးနီၤ. ကိကၠီၤစီန့ၣ် အဝဲကိးပသူထီၣ်ဘၣ်ဖုးဝဲဒၣ် ပြူကလာ်ကစၢ်ကျီဘီ လၢမ့ၤလၢအဝဲဘျၢၣ်ထီၣ်ဝဲဒၣ်တတၢၤအံၤန့ၣ်မးနီၤ, အတမ့ၢ်မ့ၤလၢၤဘၣ်, ကဲထီၣ်က့ၤဝဲဒၣ်လၢလၢၢ်ဖိပြံသ့ၣ်တဖၣ်မးနီၤ. ဖဲန့ၣ်ကိကၠီၤစီန့ၣ် အဝဲကွၢ်လီၤက့ၤဝဲဒၣ်လၢအခွါပူၤ မ့ၤလၢအခွါပူၤသ့ၣ်တဖၣ်အံၤနာ်က့ၤသ့ၣ်န့ၣ် ကဲထီၣ်ဝဲဒၣ်လၢလၢၢ်ဖိပြံသ့ၣ်တဖၣ် ဘျီဒုန့ၣ် ဟူးညါမွၤမွၤမွၤနီၤ. ကိကၠီၤစီန့ၣ် ထံၣ်ဝဲဒၣ်လၢၢ်ဖိပြံသ့ၣ်တဖၣ်အံၤလၢအခွါပူၤ လၢပနဲမံၣ်မူအတၢ်ကပီၤဖီလာ်အံၤ ကွၢ်ဝဲဒၣ်ဖျါထံထံဆးဆးလီၤနီၤ. အီၣ်သု ကၠီကၠီၤစီဧၢ, နမၤမနုၤဒ်လဲၣ်. မိၢ်မိၢ်န့ၣ်တဲဝဲအဝၤကၠီၤစီန့ၣ်နီၤ. မိၢ်မိၢ်ဒီးအဖိခွါကီကီခံဂၤဒီး ကွၢ်ထံဝဲဒၣ်အပၢ်န့ၣ်နီၤ, မ့ၢ်ဘၣ်မနုၤဒ်လဲၣ်ယၤဒီး အဖိခွါကီကီန့ၣ် ကွၢ်ထံဝဲဒၣ်အပၢ်လီၤဒုဒီး အပၢ်တဂၤ တနီၤနီၤတရဲၣ်ရဲၣ် ကပၢၤကန့ၢ်ခးဒီတဂၤလၢာ်. မ့မ့ၢ်လၢကိကၠီၤစီဒုန့ၣ်နီၤ, အဝဲ အစုတနီၤနီၤတရဲၣ်ရဲၣ်ဘျီဒုန့ၣ် အဝဲဘံၣ်လီၤအမဲာ်, အဝဲဘံၣ်လီၤမဲာ်ဘျီဒုန့ၣ် အဝဲသံးထီၣ်န့ၢ်ဆူၣ်ဝဲဒၣ် မ့ၤတမီလၢအနီၣ်တၢၤလိၤအံၤဧါဒီးနီၤ. တုၤလၢအဝဲသံးထီၣ်ဝဲဒၣ်မ့ၤတမီအံၤတုၤလၢအကိာ်ပူၤဘျီဒုန့ၣ်နီၤ, လၢၢ်ဖိပြံသ့ၣ်တဖၣ်န့ၣ် ဟးစံၣ်ဝဲဒၣ်လၢအကိာ်ပူၤန့ၣ်မးနီၤ, ဟူးလၢအကိာ်ပူၤန့ၣ်နီၤ. Sorry နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, မ့ၢ်ဘၣ်လၢနသုအီၣ်မ့ၤအီၣ်တၢ်အီၣ်ခါဒီးဝံသးစူၤလီၤနီၤ. အတၢ်ဟူးတၢ်ဂဲၤတၢ်ဟးစံၣ်လၢအကိာ်ပူၤနီၤ. ဖဲန့ၣ်နီၤ, ကိကၠီၤစီန့ၣ် အဝဲပာ်မၤသးဘျီဒုန့ၣ် အဝဲဆဲးနံၤထီၣ်အမဲာ်သၣ်ဒၣ်နီၤ, လၢအဖိမါမဲာ်ညါန့ၣ် အဝဲနံၤကမှံထီၣ်ပၠးအဖိမါလီၤဒုန့ၣ် အဝဲဂုာ်ကျဲးစၢးအီၣ်န့ၢ်ဆူၣ်ဝဲဒၣ်မ့ၤတမီအံၤလဲၤလိၤလီၤယၤဒီးနီၤ. အဝဲစိလီၤခိၣ်ဘျီဒုန့ၣ် အဝဲက့ၤထီၣ်မဲာ်က့ၤထီၣ်နါကယီကယီဘျီဒုန့ၣ် အဝဲအ့ၣ်လီၤဝဲဒၣ်မ့ၤသ့ၣ်တဖၣ်ယၤဒီး အဝဲအ့ၣ်လီၤဝဲဒၣ်ညွးညွးတထံၣ်ဃီန့ၣ်နီၤ. လၢၢ်ဖိပြံသ့ၣ်တဖၣ်အံၤ ပိၢ်ဖးထီၣ်ဝဲဒၣ်မး ပိၢ်ပြံးထီၣ်ဝဲဒၣ်လၢအကိာ်ပူၤန့ၣ် ဖုးမးဖုး ဖုးမးဖုးနီၤ. မ့ၢ်အံၤလီၤဒုန့ၣ် တုၤလၢအဝဲအ့ၣ်လီၤဝဲဒၣ်လၢၢ်ဖိပြံသ့ၣ်တဖၣ်အံၤ ပိၢ်ဖးထီၣ်လီၤဒုန့ၣ် လီၤဂာ်ကၢ်သိးဒီးတၢ်အထံသ့ၣ်နၤသ့ၣ်နီၤ လီၤလၢအကိာ်ပူၤလီၤဒုန့ၣ်နီၤ အဝဲဟဲနၢထီၣ်မးနီၤ နၢတမုာ် နၢတယုၢ်နီတစဲးဘၣ်ယါဒီး ဖဲန့ၣ် ကိကၠီၤစီန့ၣ် အဝဲတူၢ်ဝဲဒၣ်တန့ၢ်လၢၤဘၣ် တူၢ်ဝဲဒၣ်တပှဲၤလၢၤဘၣ်. အဝဲကရီကဒါဂဲၤဆၢထၢၣ်လီၤဒု အဝဲဟးထီၣ်ဝဲဒၣ်လၢဟံၣ်ချၢ. ကိကၠီၤစီန့ၣ် ဟးထီၣ်လၢဟံၣ်ချၢလီၤဒုန့ၣ် အဝဲတဖိလဲၤဘိးဝဲဒၣ်လၢဟံၣ်မဲာ်ညါကရၢၢ်အနၢၣ်ထံးန့ၣ်မးနီၤ. တုၤလၢအဝဲခါက့ၤဝဲဒၣ်မ့ၤလၢအကိာ်ပူၤ အဝဲဘိးလီၤဝဲဒၣ်လီၤဒုန့ၣ်နီၤ မ့ၤလၢအကိာ်ပူၤသ့ၣ်တဖၣ် တုၤလၢလီၤတဲာ်လၢဟီၣ်ခိၣ်လိၤလီၤဒုန့ၣ် အတၢ်က့ၤကဲထီၣ်က့ၤလၢမ့ၤလၢာ်ကၠီနၤနီၤ တကဲလၢၢ်ကၢ်သိးပၢမုၢ်ကၢၤလၢၤဘၣ်. ကိကၠီၤစီန့ၣ် အဝဲကွၢ်ထံကွၢ်ဆးဝဲဒၣ်မ့ၤသ့ၣ်တဖၣ်အံၤမးနီၤ. အၢဒီး အကဲမ့ၤလီၤမး တမ့ၢ်လၢၢ်မး. ဖဲန့ၣ်ကိကၠီၤစီတဂၤ အကစၢ်ဆိကမိၣ်လီၤအသးလၢ မ့ၢ်ယဘၣ်က့မနုၤဒ်လဲၣ်. ယၤတဂၤအံၤမ့ၢ်ယပျုၢ်လံဧါ. ကိကၠီၤစီန့ၣ် အဝဲကွၢ်ထံကွၢ်ဆးဝဲဒၣ် အဘိးလီၤသ့ၣ်တဖၣ်အံၤဘျီဒုန့ၣ် အဝဲက့ၤထီၣ်ကဒါအံၤလၢတၢ်အီၣ်မ့ၤလီၢ်န့ၣ်နီၤ. ဖဲန့ၣ် မ့မ့ၢ်လၢအမါမိၢ်မိၢ်ဟီဒုန့ၣ် တဲအီၤလၢ နအီၣ်ထဲသ့လဲလဲလီၤအဃိသတးန့ၣ် နအီၣ်လီၤမ့ၤတမီခံမီဘျီဒုန့ၣ် နကလံၤဆံၣ်သ့ၣ်ဟးထီၣ်ဘျီဒုန့ၣ် နဘၣ်သးဘိးလံတမ့ၢ်ဧါအံၤ. ကိကၠီၤစီဒု တတဲဆၢက့ၤမိၢ်မိၢ်တၢ်နီတမံၤဘၣ်. ဘျီဒုန့ၣ် အဝဲဝးလီၤဆ့ၣ်နီၤဝဲဒၣ်လၢတၢ်အီၣ်မ့ၤလီၢ်န့ၣ်နီၤ. ကိကၠီၤစီန့ၣ် အကစၢ် မ့မ့ၢ်လၢအကစၢ်သးဒၣ်ဝဲဒု အကစၢ်ဘၣ်သးက့ၤခါအံၤလီၤနၤ တအဲၣ်ဒိးစဲးအိၣ်လၢဟံၣ်ဖးဒိၣ်တဖျၢၣ်အံၤပူၤနီတစဲးလၢၤဘၣ်. အဝဲမ့ၢ်ကက့ၤနၤအံၤသ့ၣ်န့ၣ် မုၢ်ဟါတၢ်ခံးဖးယီၤထီၣ်လံက့ၤ. မ့ၢ်ဘျီဒုန့ၣ် အဖိအီၤဒီးညါအီၤက့ၤနီၤ အဖိတထံၣ်ဘၣ်အီၤဘၣ်ဖးယံာ်လံ. တကးဒံးဘၣ်န့ၣ် အကါနၤအံၤသ့ၣ်န့ၣ် အဘ့သ့ၣ်တဖၣ်န့ၣ် ဖျိလၢာ်လံတမ့ၢ်ဧါနီၤ. ဖဲန့ၣ်အဆၢကတီၢ်န့ၣ် ဖုန်းဟဲသီၣ်ဝဲဒၣ်လၢကိကၠီၤစီအဖျီၣ်ခံထၢၣ်ပူၤ. ဖဲန့ၣ်မိၢ်မိၢ်ဟီဒုန့ၣ် ဖီၣ်သု, ပှၤစဲးနၤဖုန်းဒီး နမါဖိသၣ်သ့ၣ်နၤသ့ၣ်စဲးနၤဖုန်းတမ့ၢ်ဧါ, ဖီၣ်သု. တုၤလၢမိၢ်မိၢ်တဲအီၤကန့ၣ်ဘျီဒုန့ၣ်နီၤ မ့မ့ၢ်လၢ ကၠီၤစီဒုန့ၣ် အမဲာ်နါဟးဂီၤဝဲတထံၣ်ဖိ, ဘျီဒုန့ၣ် အဝဲကျ့ၣ်ဃီၤဒၣ်လၢအမံၤပှၢ်ပိာ်မုၣ်မဲာ်သၣ်တထံၣ် အဝဲကျ့ၣ်ဝဲဒၣ်အမါမဲာ်တထံၣ်ဘျီဒုန့ၣ် ကၠီၤစီန့ၣ် အဝဲဟးထီၣ်လၢတၢ်ချၢ ကၠီၤစီန့ၣ် အဝဲကွၢ်လီၤဝဲဒၣ်အဖုန်းဘျီဒုန့ၣ် ဘၣ်လၢ ပှၤပိာ်မုၣ်တဂၤကိးမးနီၤ, ပိာ်မုၣ်တဂၤအမံၤလၢနွဲ, ပိာ်မုၣ်တဂၤမ့ၢ်ပိာ်မုၣ်တဂၤလၢဒိၣ်တၢ်ဂ့ၤမး, အခါအံၤလီၤလီၤဆဲးန့ၣ် အဲၣ်ဘၢဝဲဒၣ်အမါဒီးတၢ်ပိာ်မုၣ်နွဲတဂၤအံၤမးနီၤ. ဖဲန့ၣ်နီၤ ကိကၠီၤစီန့ၣ် အဝဲဖီၣ်ဝဲဒၣ်ဖုန်းတဖျၢၣ်အံၤဘျီဒုန့ၣ် အဝဲကျးထီၣ်ဝဲဒၣ်ဖုန်းလၢအနၢ်ကုပူၤယါဒီးနီၤ အနၢ်ကုကပၤန့ၣ် ဖဲန့ၣ် ပှၤတဲတၢ်သီၣ်န့ၣ် တမ့ၢ်ဒ်သိးဒီးပှၤကညီတဲတၢ်သီၣ်ဘၣ်မးနီၤ, သီၣ်ဝဲဒၣ်ဒ်သိးပှၤကိးပသူဘျီဒုန့ၣ် တၢ်သီၣ်အမျိုးမျိုးကလုာ်ကလုာ်လၢဖုန်းပူၤန့ၣ်, တၢ်သီၣ်တခါအံၤနၤအံၤသ့ၣ်န့ၣ် သီၣ်လီၤပျံၤလီၤဖုး သီၣ်လီၤစူၢ်ကံၢ်ထီၣ်တပှၢ်လီၤ. ကိကၠီၤစီတဂၤ အဝဲပျံၤတၢ်ဖုးတၢ်ဖးဒိၣ်ညါ. ဖဲန့ၣ် ကိကၠီၤစီန့ၣ် အဝဲကွၢ်လီၤအဖုန်းမဲာ်သၣ်ဘျီဒုန့ၣ်နီၤ, အဝဲကွၢ်လီၤဝဲဒၣ်အဖုန်း screen ဘျီဒုန့ၣ် အဖုန်းမဲာ်သၣ်တဘ့ၣ်အံၤန့ၣ် အတၢ်လီၤပ့ၤထံၣ်ထံၣ် ကပီၤထီၣ်ထံၣ်ထံၣ်နီၤ, အတၢ်လီၤပ့ၤထံၣ်ထံၣ်ထံၣ်. ဖဲန့ၣ်အဆၢကတီၢ်န့ၣ် တၢ်မဲာ်သၣ်လီၤပျံၤလီၤဖုးတဘ့ၣ်ဟဲပၢၢ်ထီၣ်လၢအဖုန်း screen အမဲာ်သၣ်ပူၤမးနီၤ. တၢ်မဲာ်သၣ်ဝဲအံၤကဲဒၣ်ပိာ်မုၣ်တဂၤအမဲာ်သၣ်. ပိာ်မုၣ်တဂၤအမဲာ်သၣ်အမဲာ်ချံလိၤန့ၣ် အိၣ်ပှဲၤဝဲဒၣ်ဒီးသွံၣ်သ့ၣ်တဖၣ်လဲၣ်လဲၣ်နီၤ. လီၤဒုန့ၣ် အကိာ်ပူၤန့ၣ် အါထီၣ်သးဖးလဲၢ်မးနီၤ, အကိာ်ပူၤနၢၣ်ထံးသ့ၣ်တဖၣ်န့ၣ် ဘိကဘျးထီၣ်သးလၢအနၢ်ကုလိၤညါ. မ့ၢ်လီၤဒုန့ၣ် လၢအမဲာ်ကဆိးသ့ၣ်တဖၣ်န့ၣ် သွံၣ်သ့ၣ်တဖၣ်န့ၣ် ဟဲလီၤယွၤဝဲဒၣ်မးနီၤ. ဖဲန့ၣ် ကိကၠီၤစီတဂၤ ပှဲၤဒီးတၢ်ပျံၤတၢ်ဖုးဘျီဒုန့ၣ်နီၤ, အဝဲကွံာ်သဲၣ်ဖးဝဲဒၣ်အဖုန်းလၢသ့ၣ်ဘၣ်န့ၣ်နီၤ, ကွံာ်လီၤဝဲဒၣ်လၢဟံၣ်အဒါသ့ၣ်ဘၣ်လိၤတထံၣ်ဃီန့ၣ်နီၤ, အဖုန်းန့ၣ်တဲဖးက့က့. တကးဒံးဘၣ်န့ၣ် ကိကၠီၤစီန့ၣ် ယီၢ်တံၢ်ဝဲဒၣ်အဖုန်းမဲာ်သၣ်န့ၣ်နီၤ, အဖုန်း screen အမဲာ်ကလၤသ့ၣ်တဖၣ်န့ၣ် လီၤဘျဲးလၢာ် ခီဖျိလၢမိၢ်မိၢ်ဒီးကီကီသ့ၣ်မးနီၤ, အဝဲနၢ်ဟူဝဲဒၣ်ဖုန်းလီၤတဲာ်သီၣ်နီၤ, ပှၤယီၢ်တံၢ်ဖုန်းသီၣ်ဘျီဒုန့ၣ် အဝဲသ့ၣ် ဟဲထီၣ်စံၣ်ကွၢ်တၢ်လၢတၢ်ချၢယါဒီး ဖဲန့ၣ်နီၤ မိၢ်မိၢ်န့ၣ် ကွၢ်ဝဲဒၣ်အဝၤတဂၤအံၤ လီၤဂာ်ဒ်သိးဒီးတၢ်ပျုၢ်လီၤမးနီၤ, အဝဲယီၢ်တံၢ်ယီၢ်ဘျဲးဝဲဒၣ်အဖုန်းလဲၤလိၤ. မိၢ်မိၢ်န့ၣ် တဲဝဲဒၣ် ကၠီကၠီၤစီ, ဘၣ်မနုၤဒ်လဲၣ် နဘၣ်မနုၤဒ်လဲၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢအဝၤကၠီၤစီဒုန့ၣ် လီၤဂာ်ဒ်သိးဒီး အတနၢ်ဟူအမါတဲအီၤတၢ်နီတမံၤဘၣ်. မိၢ်မိၢ်န့ၣ် တဲဝဲဒၣ်အမိၢ်လၢ မိၢ်ဧၢ, က့ၤကိးနလံၤခွါလၢဒၢးကိးပူၤတကၠိၢ်ဖိနီၤ. ကီကီဖံန့ၣ်က့ၤကိးဝဲဒၣ်အလံၤလၢဒၢးကိးပူၤန့ၣ်နီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် ကရီကဒးလဲၤတွံၢ်ဝဲဒၣ်ကိးကၠီၤစီအစုမးနီၤ. ဖဲန့ၣ်ကိးကၠီၤစီတဂၤအမဲာ်ချံန့ၣ် အိၣ်ဝဲဒၣ်ဂီၤကၠီဘျီဒုန့ၣ် အခိၣ်သၣ်အံၤဆူၣ်သ့ၣ်တဖၣ်န့ၣ် ဖုရူဖးရါညါနီၤ. ဖဲန့ၣ်မိၢ်မိၢ်န့ၣ်နီၤ ဒဲလီၤဝဲဒၣ်အဝၤကၠီၤစီအမဲာ်သၣ်လၢလၢလၢဒဲတထံၣ်မးနီၤ. ဖဲန့ၣ် အဝၤကၠီၤစီန့ၣ် လီၤဃံၢ်ဝဲဒၣ်ဖဲန့ၣ်နီၤ. လီၤဃံၢ်ဘျီဒုဒီး အမဲာ်ချံသ့ၣ်န့ၣ် ဘံၣ်လီၤဝံၤအသးတထံၣ်ဃီ တုၤလၢဒဲဝဲဒၣ်အမဲာ်ဝံၤမး ကိးကၠီၤစီန့ၣ်နီၤ နီၣ်ထီၣ်က့ၤအသး သ့ၣ်ညါလီၤက့ၤအသး. မိၢ်မိၢ်န့ၣ်ဂဲၤဆၢထၢၣ်လၢအမဲာ်ညါ မ့မ့ၢ်လၢကၠီၤစီဒုန့ၣ် အလီၤဃံၢ်ဝဲဒၣ်လၢ မိၢ်မိၢ်အမဲာ်ညါမးနီၤ. ဖဲန့ၣ်နီၤ ကိးကၠီၤစီန့ၣ် အဝဲ ကွၢ်ဃီၤတၢ်လၢအမါမိၢ်မိၢ်အိၣ်ဘျီဒုန့ၣ် အဝဲတဲဝဲဒၣ်လၢ မၤစၢၤယၤ, မၤစၢၤယၤ. ကိးကၠီၤစီန့ၣ် အဝဲထံၣ်ဝဲဒၣ် လၢအမါကပိာ်ကပၤန့ၣ်မးနီၤ. ပှၤကညီဒီဒူၣ်ဘျီဒုန့ၣ် ပှၤကညီသ့ၣ်တဖၣ်န့ၣ်မးနီၤ ပှၤဂဲၤဆၢထၢၣ်လၢအမါကပိာ်ကပၤသ့ၣ်တဖၣ်န့ၣ် အတၢ်ကွၢ်ထံကွၢ်ဟံးကွၢ်လါအီၤကိးဂၤဒဲးနီၤ. ပှၤကညီလၢအဂဲၤဆၢထၢၣ်ဖဲ အမါမိၢ်မိၢ်ကပၤသ့ၣ်တဖၣ်န့ၣ် ကအိၣ်လၢအဂၤ 40, 50 ညါ. အဝဲသ့ၣ်ကူသိးဃာ်ဝဲဒၣ်တၢ်ကူတၢ်သိးန့ၣ် တၢ်ကူတၢ်သိးစိၤလၢညါ စိၤလၢပျၢၤသ့ၣ်နီၤ. မ့ၢ်ဘျီဒုန့ၣ် တၢ်ကူတၢ်သိးစိၤလၢစိၤဖဲအဝဲသ့ၣ်စိၤဆၢကတီၢ်ခါနာ်က့ၤသ့ၣ်န့ၣ် ပၣ်က့ၤ ကိးကၠီၤစီန့ၣ် သ့ၣ်ညါဝဲဒၣ်လၢ ပှၤဂဲၤဆၢထၢၣ်လၢအမါကပၤသ့ၣ်တဖၣ်အံၤဒု တမ့ၢ်ပှၤကညီဘၣ်. ဘၣ်မနုၤဃိလဲၣ် ပှၤသ့ၣ်တဖၣ်အံၤအိၣ်ဒီး အမဲာ်ကွဲၢ်ဝါဝါကိးဂၤဒဲးလီၤ. ဖဲန့ၣ် ကိးကၠီၤစီတဂၤ အဝဲတူၢ်ဝဲဒၣ်တန့ၢ်လၢၤဘၣ်. သွံၣ်သ့ၣ်နၤသ့ၣ်ထီၣ်လၢာ်လံ. ဘၣ်မနုၤဃိလဲၣ် ပျံၤတၢ်ဖုးတၢ်တလၢဝံၤအခၢးလံမးနီၤ. ကိးကၠီၤစီန့ၣ် ကရီကဒးစံၣ်လီၤလၢဟံၣ်ပူၤဘျီဒုန့ၣ် အဝဲတဖိအိးထီၣ်ဝဲဒၣ် ဟံၣ်ကရၢၢ်အပဲတြီဘျီဒုန့ၣ် အဝဲတဖိစံၣ်ဟးထီၣ်လၢဟံၣ်ကရၢၢ်အချၢ. ဘၣ်မနုၤဃိလၢကိးကၠီၤစီဘၣ်ဟးထီၣ်စံၣ်ဒ်အံၤလဲၣ်န့ၣ် မိၢ်မိၢ်တယာ်ဝဲဒၣ်တဘၣ်ယဲၢ်ဘၣ်. မိၢ်မိၢ်န့ၣ်ဆိကမိၣ်ဝဲဒၣ်လၢအီၤ ကိးကၠီၤစီဒု အဝဲကၠီၣ်ဒီးသံးဘျီဒုဒီး ဟးထီၣ်စံၣ်ဟီဧါသၢနီၤ. ဖဲန့ၣ် မိၢ်မိၢ်န့ၣ် လဲၤလူၤပိာ်ဝဲဒၣ်အဝၤခံန့ၣ် ကိးကၠီၤစီန့ၣ် အဝဲတဖိစံၣ်လီၤဝဲဒၣ်လၢ တၢ်လူၢ်ကျဲလီၢ်လံၤတဘိအံၤန့ၣ်မးနီၤ. လၢကျဲဒီတဘိပူၤအံၤနာ်က့ၤသ့ၣ်န့ၣ် ကိးကၠီၤစီန့ၣ် အဝဲထံၣ်ဝဲဒၣ်ပှၤကညီအိၣ်ညါပှဲၤပှဲၤမးနီၤ. ပှၤကညီအိၣ်ပှဲၤပှဲၤလၢကျဲပူၤန့ၣ် အဝဲဘၣ်စံၣ်တၢ်န့ၣ်နီၤ အဝဲဘၣ်တိဝဲဒၣ်ပှၤကညီမးနီၤ ဘၣ်ဝၣ်ဝဲဒၣ်လၢပှၤကညီကျါ ဘၣ်ဂုာ်ကျဲးစၢးစံၣ်ဝဲဒၣ်လဲၤလၢ် ပှၤသ့ၣ်တဖၣ်အံၤ လီၤဂာ်ဒီးပှၤကညီနာ်က့ၤသ့ၣ်န့ၣ် အတလီၤဂာ်လၢပှၤကညီခဲလၢာ်ခဲဆ့ဘၣ်. ဘၣ်ကနီၤနီၤန့ၣ် အနီၢ်ဖးထီနီၤ. ဘျီဒုန့ၣ် ဘၣ်တနီၤနီၤန့ၣ် အသိးဃာ်ဒီး တၢ်ကူတၢ်သိးလၢအလွဲၢ်အဝါ. ပှၤသ့ၣ်တဖၣ်အံၤဂဲၤဆၢထၢၣ်ညါအိၣ်ညါလၢကျဲပူၤန့ၣ် ဒီတကျဲလၢၤ. ပှၤအိၣ်လၢကျဲပူၤသ့ၣ်တဖၣ်အံၤန့ၣ် အလူၤကွၢ်ထံကိးကၠီၤစီလဲၤလိၤ. ဘၣ်ကနီၤနီၤဟီဒုန့ၣ် မ့ၢ်အနံၤဧါ မ့ၢ်ကွၢ်ဟ့ကိးကၠီၤစီဧါန့ၣ်မးန့ၣ် ကိးကၠီၤစီတဂၤ အဝဲတသ့ၣ်ညါဝဲဒၣ်လၢၤဘၣ်. ကိးကၠီၤစီန့ၣ် အဝဲဂုာ်ကျဲးစၢးစံၣ်လီၤဝဲဒၣ်လၢတၢ်လူၢ်တလူၢ်အံၤအဖီလာ်လဲၤလိၤလီၤယၤဒီးနီၤ. မိၢ်မိၢ်နာ်က့ၤသ့ၣ်န့ၣ် အဝဲစံၣ်လူၤဝဲဒၣ်ကိးကၠီၤစီလဲၤလိၤ. ဘၣ်ဆၣ်သနာ်က့ ပိာ်ခွါစံၣ်ဒီးပိာ်မုၣ်စံၣ်ဒီးကွၢ်လိာ်သးအဃိသတးန့ၣ် မ့မ့ၢ်လၢမိၢ်မိၢ်ဒီး အိၣ်တီၢ်လၢတၢ်လီၢ်ခံပာ်ယံၤနီၤ. မိၢ်မိၢ်န့ၣ် အဝဲလူၤဝဲဒၣ်ကိးကၠီၤစီခံတခီခီဘျီဒုန့ၣ် အဝဲကိးဝဲဒၣ်ကိးကၠီၤစီ ကိးကၠီၤစီယၤဒီးနီၤ. ဘၣ်လၢမုၢ်ဟါလီၤဆၢကတီၢ်ဘျီဒုဒီး တၢ်ခံးလီၤလံ. မိၢ်မိၢ်န့ၣ် တုၤလၢအဝဲစံၣ်လီၤတုၤလၢတၢ်လူၢ်ကျဲတၢ်ဖီလာ်ဘျီဒုန့ၣ် တၢ်ဘှံးအသးဘျီဒုန့ၣ် အဝဲဂုာ်ကျဲးစၢးကသါဃိကသါဃဲၤဝဲဒၣ်လဲၤလိၤနီၤ. မိၢ်မိၢ်န့ၣ် အဝဲဆီၣ်လီၤဝဲဒၣ်အစုလၢအခီၣ်လ့ၢ်ခိၣ်လိၤဘျီဒုန့ၣ် အဝဲဂုာ်ကျဲးစၢးကသါလဲၤလိၤယၤဒီး မ့မ့ၢ်လၢကိးကၠီၤစီဒုန့ၣ် အဝဲစံၣ်ဝဲဒၣ်လၢတၢ်လူၢ်တၢ်ဖီလာ်လီၤဒုန့ၣ် အဝဲထီၣ်ဝဲဒၣ်လၢကါကျဲမုၢ်ခိၣ်လံနီၤ. ဖဲန့ၣ်အဆၢကတီၢ်န့ၣ်နီၤ ကါတီၢ်တၢ်ဖိတၢ်လံၤတခိၣ် ဟဲဝဲဒၣ်လၢအစ့ၢ်ဘျီဒုန့ၣ် မ့မ့ၢ်လၢကိးကၠီၤစီဒုန့ၣ်နီၤ အဝဲလၢတၢ်ပျံၤတၢ်ဖုးပူၤန့ၣ် အဝဲတဖိစံၣ်ထီၣ်လၢကါကျဲမုၢ်ပူၤ. မ့မ့ၢ်လၢမိၢ်မိၢ်ဟီဒုန့ၣ် ကွၢ်လီၤကၠိဝဲဒၣ် အဝၤကိးကၠီၤစီဘျီဒုန့ၣ် ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်ယၤဒီးနီၤ. ဝ့ၢ် ကိးကၠီၤစီ ကၠီကၠီၤစီဧၢ တထံၣ်ဃီန့ၣ်နီၤ. ဖဲန့ၣ် ကါလၢအတီၢ်တၢ်ဖိတၢ်လံၤ ကိးတ့ၢ်ကါတခိၣ်အံၤန့ၣ် နုာ်လီၤဘျၢၣ်ဝဲဒၣ်ကိးကၠီၤစီန့ၣ်နီၤ. ဖဲန့ၣ်ကိးကၠီၤစီန့ၣ် ဖျိးထီၣ်ဝဲဒၣ်ကၢ်သိးဒီးတၢ်ဂီၤဖိတဒုလီၤဒုန့ၣ် လီၤတဲာ်က့ၤဝဲဒၣ် ကၢ်သိးဒီး တၢ်သးသမူတအိၣ်ဘၣ်. လီၤဂာ်ကၢ်သိးဒီး ဆၣ်ဖိကီၢ်ဖိလၢအစုလီၤဘျုၣ်လီၤဘျဲးမးနီၤ အဃံကၢ်အကွဲကၢ်မးနီၤ ဝံၤမကူၣ်ဝံၤမကံသးဘျီဒုန့ၣ် အဝဲက့ၤလီၤတဲာ်ဝဲဒၣ်ဖၢကလးနီၤ. ကါလၢတီတၢ်ဖိတၢ်လံၤတခိၣ်အံၤန့ၣ် အဝဲကရီကဒါယီၢ်ဝဲဒၣ် brake ဘျီဒုန့ၣ် အိၣ်ပတုာ်ဝဲဖဲန့ၣ်နီၤ. ဖဲကျဲမုၢ်တဘိအံၤအဖီခိၣ်န့ၣ် ကါမ့ၣ်အူတၢ်ကပီၤအဃိသတးန့ၣ် ကျဲတဘိအံၤကပီၤဝဲဒၣ်ယၤဒီးနီၤ. ကါလၢဂုၤဂၤနၤအံၤသ့ၣ်န့ၣ် အိၣ်ပတုာ်ဝဲဒၣ်ခဲလၢာ်. ဖဲကျဲမုၢ်ဝါလၢဝဲတကပၤန့ၣ် အိၣ်ဒီးလါဖးတံ sign တဖျၢၣ်အဃိသတးန့ၣ်နီၤ, ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ဟဲထီၣ်စံၣ်ကွၢ်တၢ်ယၤဒီး မ့မ့ၢ်လၢကိးကၠီၤစီန့ၣ်နီၤ ကါဘျၢၣ်ဘၣ်အီၤတထံၣ်ဃီန့ၣ် ဆိကမိၣ်သးလၢကသံတထံၣ်ဃီဒီး အဝဲ အထုးဒံးမးနီၤ, အစုထုး အခီၣ်ထုး အထူၣ်ထုးပျၢ်ထုးဒံး. မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲစဲးစံၣ်ဝဲဒၣ်တကဲလၢၤဘၣ်. အဝဲဆ့ၣ်နီၤလိာ်ညီဖဲန့ၣ် ပှၤသ့ၣ်တဖၣ်န့ၣ် ဟဲထီၣ်ကွၢ်ဝဲဒၣ်ကိးကၠီၤစီန့ၣ် မ့မ့ၢ်လၢကိးကၠီၤစီဒုန့ၣ်နီၤ သွံၣ်သ့ၣ်မနုၤသ့ၣ်ဖျိးထီၣ်လၢအကိာ်ပူၤလီၤဒုန့ၣ် နမၤဒီးမၤတသ့မၤတဘၣ်နီတကၠိၢ်လၢၤက့ဘၣ်နီၤ, တမ့ၢ်လၢကမူလၢၤက့ဘၣ်. မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲဆ့ၣ်နီၤဟီၣ်ဝဲဒၣ်ဖဲန့ၣ် မိၢ်မိၢ်န့ၣ် မ့ၢ်အဟီၣ်ဝဲဒၣ်ယံာ်ထဲလဲၣ်မးန့ၣ် အကစၢ်တသ့ၣ်ညါလီၤသးဘၣ်. ပှၤလၢဟဲကွၢ်ကိးကၠီၤစီသ့ၣ်တဖၣ်အံၤန့ၣ်နီၤ ကၠီၤထီၣ်ဝဲဒၣ်ကိးကၠီၤစီကၢ်သိးဒီး အကဆှၢဝဲဒၣ်ကိးကၠီၤစီလၢတၢ်ဆါဟံၣ်ယၤဒီး ဘၣ်ဆၣ်သနာ်က့ မ့မ့ၢ်လၢကိးကၠီၤစီဒု အတဟူးတဂဲၤလၢၤဘၣ်, အိၣ်ဂၢၢ်တပၢၢ်လံ. အိၣ်တကၠိၢ်ဘျီဒုန့ၣ် မိၢ်မိၢ်န့ၣ် အဝဲဆိကမိၣ်ထီၣ်တၢ်, ဟါ, ယဖိခွါ, ယဖိခွါ. မိၢ်မိၢ်န့ၣ် အကစၢ်သးအ့န့လီၤသး, ဘၣ်မနုၤဃိယဘၣ်ပာ်တ့ၢ်ယဖိခွါလၢ တၢ်လီၤပျံၤလီၤဖုးအလီၢ်လဲၣ်. တၢ်လီၤပျံၤလီၤဖုးတဘၢဘၢညါအလီၢ်န့ၣ် ဘၣ်မနုၤဃိလၢယဘၣ်ပာ်တ့ၢ်ဘၣ်ယဖိခွါတဂၤလီၤလဲၣ်. မိၢ်မိၢ်န့ၣ်နီၤ ကစၢ်အ့န့လီၤအသးတဂၤလီၤ. ဖဲန့ၣ် မိၢ်မိၢ်န့ၣ် အဝဲကရီကဒါက့ၤထီၣ်စံၣ်က့ၤဝဲဒၣ်လၢအဟံၣ်ယၤဒီးနီၤ အဝဲဟဲလီၤစံၣ်ဖဲမုၢ်ကၢၤခီၣ်ဖံးတဘၣ်ဘၣ်. ဘၣ်ဆၣ်သနာ်က့ ခီဖျိလၢအဖိခွါအဃိန့ၣ်နီၤ အခီၣ်ဆါအီၤဒီးမနုၤဒုအီၤဒီး အဝဲတကျၢၤလၢၤဘၣ်. အဝဲကရီကဒါက့ၤထီၣ်စံၣ်လီၤဒု အိၣ်တကၠိၢ်ဘျီဒုန့ၣ် အဝဲက့ၤတုၤဝဲဒၣ်လၢ အဟံၣ်ကရၢၢ်မဲာ်ညါ အဝဲက့ၤဝဲလီၤလၢအဟံၣ်ကရၢၢ်ပူၤလီၤဒုန့ၣ် အဝဲကွၢ်ကၠိဝဲဒၣ်အဟံၣ်မဲာ်ညါန့ၣ်မးနီၤ မ့ၣ်အူကပီၤဝဲဒၣ်ပံလ့လ့ ပံလ့လ့. အဝဲကရီကဒါက့ၤနုာ်လီၤလၢဟံၣ်ပူၤလီၤဒုန့ၣ် အဝဲဟးကိးဝဲဒၣ်အဖိန့ၣ်နီၤ, ဖိခွါ, ဖိခွါဧၢ, ကီကီ. ဘၣ်ဆၣ်သနာ်က့ ပှၤတကိးဆၢက့ၤအီၤနီတဂၤဘၣ်. ဖဲန့ၣ် မိၢ်မိၢ်န့ၣ် အဝဲကရီကဒါက့ၤဝဲလီၤက့ၤဝဲဒၣ်လၢအဒၢးကိးပူၤ လၢအဒၢးကိးပူၤနၤအံၤသ့ၣ်န့ၣ် တထံၣ်အဖိခွါဘၣ်. ဖဲန့ၣ်မိၢ်မိၢ်န့ၣ် အဝဲဘၣ်ယိၣ်တၢ်တပှၢ်လီၤနီၤ, အဝဲဘၣ်ကိၢ်ဘၣ်ဂီၤတၢ်တပှၢ်. မိၢ်မိၢ်တဂၤအဝဲတယာ်တၢ်တဘၣ်လၢၤဘၣ်, မ့ၢ်အကဘၣ်မၤမနုၤဒ်လဲၣ်, အခိၣ်နူာ်အီၤဒီးစိးလၢာ်လံနီၤ. အိၣ်တကၠိၢ်ဖိမးမိၢ်မိၢ်န့ၣ် အဝဲကရီကဒါထုးထီၣ်ဝဲဒၣ် phone ဘျီဒုန့ၣ် အဝဲစဲးဝဲဒၣ် phone လၢအကၠီအီၤအိၣ်မးနီၤ, ကၠီအီၤလၢက့ၤဘှီန့ၢ်အီၤလ့ယီၢ်တဂၤန့ၣ်န့ၣ်နီၤ. တဲသုမိၢ်, ကၠီအီၤဧၢ, ယဖိခွါကီကီလီၤမး, မ့ၢ်ယကဘၣ်မၤမနုၤဒ်လဲၣ်, မ့ၢ်ယကမၤဘၣ်ကလဲၣ်. အိ, မိၢ်မိၢ်ဧၢ, ပာ်နသးမ့ၢ်ခုၣ်နီၤ, ကၠီအီၤကဟဲထီၣ်အခါအံၤလီၤ. မိၢ်မိၢ်န့ၣ် ပာ်လီၤဝဲဒၣ် phone ဘျီဒုန့ၣ် အဝဲကွၢ်လီၤဝဲဒၣ် နၣ်ရံၣ်မးနီၤ, အဝဲကွၢ်နၣ်ရံၣ်န့ၣ်, နၣ်ရံၣ်န့ၣ် တမ့ၢ်လၢမုၢ်နၤယီၤထဲန့ၣ်ဒံးက့ဘၣ်, အိၣ်ဝဲဒၣ်ဖဲ 7 နၣ်ရံၣ်တဖၣ်ပၣ်န့ၣ်ဒံးလီၤနီၤ. တုၤလၢအတဲ phone ဝံၤဘျီဒု အိၣ်တကၠိၢ်ဖိန့ၣ် အဝဲနၢ်ဟူဝဲဒၣ်တၢ်စံၣ်သီၣ်လၢဟံၣ်ဖီခိၣ်တကတြၢၤ. ဖဲန့ၣ်မိၢ်မိၢ်ဆိကမိၣ်ထီၣ်ဝဲဒၣ်လၢ တၢ်စံၣ်သီၣ်လၢဟံၣ်ဖီခိၣ်န့ၣ် မ့ၢ်ယဖိခွါဟီဧါ. တၢ်မ့ၢ်သးအတၢ်ဆိကမိၣ်လၢအဃၣ်ဃၢၤန့ၣ် ဟဲနုာ်လီၤတထံၣ်လၢ တကဲထီၣ်ဘၣ်, တၢ်အံၤတမ့ၢ်ယဖိခွါဘၣ်. ဟံၣ်တဖျၢၣ်အံၤ တဲပြဲၣ်အါတဘၢဘၢအံၤ တမ့ၢ်လၢယဖိခွါဟးစံၣ်လိာ်ကွဲကန့ၣ်ဒုး, ဟးစံၣ်လိာ်ကွဲဝဲဒၣ်တဘူၣ်ဘၣ်နီၤ. မိၢ်မိၢ်န့ၣ် ကဘၣ်ပျံၤတၢ်န့ၣ်တဲတဂ့ၤ လၢအသးပှံၢ်ထီၣ်တၢ်ဟီနီၤ. ဖဲန့ၣ်မိၢ်မိၢ်န့ၣ် တကျးဝဲဒၣ်ထးခိၣ်ကျီတထံၣ်. ဖဲန့ၣ် မိၢ်မိၢ်န့ၣ် ဟးထီၣ်ဝဲဒၣ်လၢအဒၢးကိးပူၤအချၢဘျီဒုန့ၣ် အဝဲဟဲဝဲလီၤဝဲဒၣ်လၢ အဟံၣ်အဃီထီးနါန့ၣ်မးနီၤ, အဃီခီၣ်ထံးန့ၣ်. ဖဲအဃီခီၣ်ထံးန့ၣ် တၢ်ခံးအဃိသတးန့ၣ် မိၢ်မိၢ်န့ၣ်တထံၣ်တၢ်နီတမံၤဘၣ်. မိၢ်မိၢ်န့ၣ်ထုးထီၣ်ဝဲဒၣ် phone ဘျီဒု လ့ကပီၤထီၣ်ဝဲဒၣ်အ phone မ့ၣ်အူန့ၣ်. ဝံၤဘျီဒုန့ၣ် မိၢ်မိၢ်န့ၣ်နၢ်ဟူကဒီးဝဲဒၣ် တၢ်သီၣ်လၢတၢ်အီၣ်မ့ၤလီၢ် တၢ်အီၣ်မ့ၤအခန်းတကပၤ. မိၢ်မိၢ်န့ၣ် အဝဲလဲၤစံၣ်ကွၢ်ဝဲဒၣ်လၢတၢ်အီၣ်မ့ၤလီၢ်န့ၣ်နီၤ. ဖဲန့ၣ်အဝဲထံၣ်ဝဲဒၣ်တၢ်ဒုကလၤသူသူတခါ ဆ့ၣ်နီၤဝဲဒၣ်လၢခးဆ့ၣ်နီၤအလိၤ. မိၢ်မိၢ်ဟဲနုာ်လီၤအဃိသတးန့ၣ် တၢ်သူသူတဒုအံၤ ဃၣ်ကွၢ်ဃီၤတၢ်လၢမိၢ်မိၢ်အအိၣ်မးနီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် ထံၣ်ဝဲဒၣ်တၢ်သူသူတဒုအံၤ ဆ့ၣ်နီၤဝဲဒၣ်လၢခးဆ့ၣ်နီၤအလိၤဘျီဒုန့ၣ် မၤသးအနီၢ်ဖးထီညါ တၢ်သူသူတဒုအံၤန့ၣ်. တၢ်ဆ့ၣ်နီၤလၢခးဆ့ၣ်နီၤလူၤတဒုအံၤန့ၣ် အလီၤဂာ်ပှၤကညီ ဘၣ်ဆၣ်သနာ်က့ အိၣ်ညါဃဲၤပဲဖးထီယါန့ၣ်မးနီၤ. မိၢ်မိၢ်ဒုးတ့ၢ်ယၤဝဲဒၣ်တၢ်အံၤဒုးတမ့ၢ်ပှၤကညီဘၣ်. မိၢ်မိၢ်န့ၣ်နီၤ လၢတၢ်သူၣ်ဒိၣ်သးဖျိးအပူၤန့ၣ် အဝဲဟံးန့ၢ်ဝဲဒၣ်တၢ်ဒွဲၣ်ပနဲအလီၢ်န့ၣ်နီၤ. အဝဲဟံးန့ၢ်ဝဲဒၣ်တၢ်ဒွဲၣ်ပနဲအလီၢ်တခါအံၤလီၤ အဝဲကွံာ်ဒီးဝဲဒၣ်တၢ်သူသူတဒုအံၤန့ၣ်. မ့မ့ၢ်လၢတၢ်သူသူတဒုအံၤဟီဒုန့ၣ် အဝဲပလဲၤဝဲဒၣ်မိၢ်မိၢ်ကွံာ်အီၤလီၤဒုန့ၣ် အဝဲဖုထီၣ်ဝဲဒၣ်လၢဟံၣ်မျက်နှာကျက်မးနီၤ. တၢ်ဟံၣ်နၤအံၤသ့ၣ်န့ၣ် ပှၤပံာ်တံၢ်ဝဲဒၣ်ဒီး အထၣ်သါမးနီၤ အဝဲ တက့တက့တက့အိၣ်ဒီးဖီဂီၤသ့ၣ်တဖၣ်န့ၣ်မးနီၤ. တၢ်တဒုန့ၣ် ထီၣ်ကျးထီၣ်သးလၢဟံၣ်အခိၣ်ဒူးဖီခိၣ်လၢ မျက်နှာကျက်လိၤကၢ်သိးဒီးကပီၤတဘ့ၣ်မးနီၤ. မိၢ်မိၢ်န့ၣ် အကဘၣ်ပျံၤတၢ်န့ၣ်တဲတဂ့ၤ, အမ့ၢ်ပျံၤတၢ်နၤအံၤသ့ၣ်န့ၣ် အတၢ်ပျံၤသ့ၣ်တဖၣ်န့ၣ် over တလၢလၢာ်လံမးနီၤ. တသ့ၣ်ညါတၢ်နီတမံၤလၢၤဘၣ်. အဝဲသ့ၣ်ညါက့ၤဝဲဒၣ်ထဲ အဖိခွါလီၤမးနီၤ. အဝဲကဘၣ်ဃုက့ၤဖိခွါ ကဘၣ်ဃုက့ၤအဖိတုၤလၢအဘၣ်လီၤမးနီၤ. ဖဲန့ၣ်မိၢ်မိၢ်န့ၣ်တဲထီၣ်ဝဲဒၣ်လၢ နၤဟီဧါ, နကိးပာ်ယဖိန့ၣ်နၤဟီဧါ, ဟ့ၣ်လီၤက့ၤယဖိ, ဟဲကၠီၤက့ၤယဖိ. မိၢ်မိၢ်န့ၣ်နီၤ အဝဲထုးထီၣ်ဝဲဒၣ် နီၣ်တၢၤအလီၢ်ခီလၢဘံဒိပူၤဘျီဒုန့ၣ် အဝဲကွံာ်ဒီးဝဲဒၣ်တၢ်တဒုန့ၣ်ယါဒီး တၢ်သူသူတဒုန့ၣ် နၤအံၤသ့ၣ်န့ၣ် ပလဲၤ အစံၣ်ပလဲၤသးလဲၣ်လီၤနီၤ. လၢခံဘျီဒုန့ၣ် တၢ်သူသူတဒုအံၤ အဝဲဖုလီၤဝဲဒၣ်လၢတၢ်ခံးကျါလီၤဒုန့ၣ် လီၤမၢ်နီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် တတ့စၢ်လီၤအဂံၢ်ဘါဒံးဘၣ်နီၤ, တစိာ်အသးဒံးဘၣ်. အဝဲကလူၤတၢ်တဒုအံၤတုၤလၢန့ၣ်လီၤမးနီၤ. မိၢ်မိၢ်န့ၣ် အဝဲကရီကဒးထုးထီၣ်ဝဲဒၣ် အဝဲထုးထီၣ်ဝဲဒၣ်ဘံဒိအစွဲအၣ်မးနီၤ, ထုးထီၣ်ဝဲဒၣ်ဘံဒိစွဲအၣ်ဘျီဒုန့ၣ် အဝဲဖီၣ်ထီၣ်ဝဲဒၣ်ဃဲၤတဘ့ၣ်, ဃဲၤတဘ့ၣ်န့ၣ် ကဲဒၣ်ပှၤအီၣ်တၢ်မးနီၤ, ကီၤလၤဝါသ့ၣ်မ့ၢ်အီၣ်တၢ်န့ၣ် အဝဲကိးလီၤဝဲဒၣ်ထိးညၣ်သ့ၣ်မး လၢလီခီန့ၣ်နီၤ, ထိးညၣ်ကၠီၣ်ဧါ တၢ်ညၣ်ကၠီၣ်ဧါမနုၤဒ်လဲၣ်, အဝဲသ့ၣ်ကိးအီၣ်ဝဲဒၣ်န့ၣ်မးန့ၣ်ဧါ. မိၢ်မိၢ်န့ၣ်ဟံးန့ၢ်ဝဲဒၣ်ဒီဖိတဘ့ၣ်, ဒီဖိတဘ့ၣ်န့ၣ် တအ့ၣ်ဘၣ် ဘၣ်ဆၣ်သနာ်က့ မ့မ့ၢ်လၢအခိၣ်ထီးဒုဖးစူညါမးနီၤ. မိၢ်မိၢ်တဂၤ အစုလၢအဝဲတကပၤဟီဒုန့ၣ် ဖီၣ်ဃာ်ဝဲဒၣ် လ့ဃာ်ဝဲဒၣ်မ့ၣ် phone မ့ၣ်အူ, အစုလၢအဝဲတကပၤဟီဒုန့ၣ် ဖီၣ်ဃာ်ဝဲဒၣ်ဃဲၤတဘ့ၣ်လီၤဒုန့ၣ် အဝဲဟးထီၣ်က့ၤဝဲဒၣ်လၢတၢ်အီၣ်မ့ၤအချၢမးနီၤ, တၢ်အီၣ်မ့ၤလီၢ်အခန်းအချၢန့ၣ်ယါဒီး မိၢ်မိၢ်န့ၣ် အဝဲနီၣ်ထီၣ်ဘၣ်လၢအမိၢ်လီၤဒုန့ၣ်နီၤ, အဝဲကရီကဒးလဲၤစံၣ်ဃီၤလၢအမိၢ်အခန်းအဒၢးကိးပူၤမဲာ်ညါလီၤဒုန့ၣ် အဝဲလဲၤဆီၣ်ဝဲဒၣ်ပဲတြီန့ၣ် ကၢ်သိးဒီးအပူၤကွံာ်လီၤ. အမိၢ်န့ၣ်မ့ၢ်အိၣ်လၢဒၢးကိးပူၤန့ၣ် အပံးဃာ်ဝဲဒၣ်ပဲတြီလၢတၢ်ကိးပူၤတကပၤအဃိသတးန့ၣ် မိၢ်မိၢ်န့ၣ် အဝဲဆီၣ်ဝဲဒၣ်နၤအံၤသ့ၣ်န့ၣ် ပဲတြီန့ၣ် အိးထီၣ်ဝဲဒၣ်တန့ၢ်ဘၣ်မးနီၤ. ဖဲန့ၣ်မိၢ်မိၢ်န့ၣ်တဲဒၣ် အမိၢ်ဧၢ, ဂဲၤဆၢထၢၣ်ဘၣ် အိးထီၣ်ဘၣ်ပဲတြီနီတထံၣ်မး. မ့ၢ်နမၤယဲၢ်မနုၤဒ်လဲၣ်မိၢ်ဧၢ, မ့ၢ်နဘၣ်တၢ်တမံၤမံၤဟီဧါ လၢဒၢးကိးပူၤန့ၣ်. မိၢ်မိၢ်န့ၣ် တဲကၢ်န့ၣ်တခီခီဒီး ပှီၢ်ဝဲဒၣ် ဆီၣ်ဝဲဒၣ်ပဲတြီန့ၣ်လဲၤလၢယၤဒီးနီၤ. မိၢ်မိၢ်န့ၣ် အဝဲဆ့ၣ်နီၤဟီၣ်ဘၣ်လၢအမိၢ်အဒၢးကိးပူၤပဲတြီမဲာ်ညါတပျၢ်ဖိက့ၤ. ဖဲန့ၣ်မိၢ်မိၢ်န့ၣ် အဝဲဟးထီၣ်ဘျီဒုန့ၣ် အဝဲဟဲထီၣ်ဝဲဒၣ်လၢဟံၣ်မဲာ်ညါတကပၤမးနီၤ. ဖဲလၢအဝဲလဲၤဃီၤလၢဟံၣ်မဲာ်ညါအဆၢကတီၢ်န့ၣ် တၢ်ဒုးကလးသူသူ တၢ်သူသူတဒုန့ၣ် အိၣ်လၢဃီလိာ်ဘျီဒုန့ၣ် အတၢ်ကွၢ်လီၤဝဲဒၣ်မိၢ်မိၢ်မးနီၤ. မိၢ်မိၢ်န့ၣ် လ့ကွၢ်ဝဲဒၣ်တၢ်သူသူတဒုအံၤဒီး phone မ့ၣ်အူ. ဖဲလၢမိၢ်မိၢ်ကွၢ်ဃီၤကဒါအီၤန့ၣ်နီၤ, တၢ်သူသူတဒုအံၤ တဖိဖုစၢၤဒီးဝဲဒၣ်မိၢ်မိၢ်. ဖဲန့ၣ် မ့မ့ၢ်လၢမိၢ်မိၢ်ဟီဒုန့ၣ် လီၤဂာ်ကၢ်သိးဒီး တၢ်ဆီၣ်ဖျိးလၢလီၢ်ခံဘျီဒုန့ၣ်နီၤ, အဝဲလီၤဃံၤဝဲဒၣ်လၢအလီၢ်ခံတကပၤန့ၣ် အ phone အီၤဒီးဖျိး, အဃဲၤလၢကၠီၤဃာ်ဝဲဒၣ်လၢစုလိၤတဘ့ၣ်နၤအံၤသ့ၣ်န့ၣ်ဖျိး. တၢ်သူသူတဒုအံၤန့ၣ်နီၤ, ထီၣ်ဒိးဝဲဒၣ်မိၢ်မိၢ်, ထီၣ်ဝဲဒၣ်လၢမိၢ်မိၢ်ဖီခိၣ်ဘျီဒုန့ၣ်နီၤ, ဘ့းဝဲဒၣ်မိၢ်မိၢ်ကိာ်ဘိ. မိၢ်မိၢ်န့ၣ် အဝဲပလၢၢ်ဘၣ်ဝဲဒၣ်နီၤ, တၢ်စုခံခီလၢဘ့းအကိာ်ဘိအံၤန့ၣ် အိၣ်ဝဲဒၣ်ချံပျဲၢ်ကလး. မိၢ်မိၢ်န့ၣ် အဝဲဂုာ်ကျဲးစၢးယူသးမးနီၤ, အဝဲဂုာ်ကျဲးစၢးတီၢ်ဝဲဒၣ်တၢ်သူသူတဒုအံၤ လဲၤလၢ ဘၣ်ဆၣ်သနာ်က့န့ၣ် ပိာ်မုၣ်အဂံၢ်ဘါဒီး အဝဲမၤဝဲဒၣ်တၢ်သူသူတဒုအံၤတနၢၤဘၣ်မးနီၤ. တၢ်သူသူတဒုအံၤန့ၣ် အဂံၢ်ဘါဖးဆူညါနၤ. ဖဲန့ၣ်မိၢ်မိၢ်တဂၤ အဝဲကရီကဒးဟးဃုပလၢၢ်ကွၢ်ဝဲဒၣ် အဃဲၤတိၢ်ဘီတဘ့ၣ်မးနီၤ. အဝဲကလၢၢ်ဝဲဒၣ်အဃဲၤတိၢ်ဘီတဘ့ၣ်ဘၣ်တထံၣ်ဃီန့ၣ် မိၢ်မိၢ်န့ၣ် ကရီကဒးဆဲးဝဲဒၣ်တၢ်သူသူတဒုအံၤဒီး အဃဲၤတိၢ်ဘီဖိတဘ့ၣ် လၢအစ့ၣ်ဆူၣ်ဆူၣ်န့ၣ်မးနီၤ, ဆဲးနုာ်ဝဲဒၣ်ကၠီကလး. မ့မ့ၢ်လၢတၢ်သူသူတဒုန့ၣ်ဒုး ကိးပသူလဲၤလၢယၤဒီးနီၤ. မ့မ့ၢ်လၢ ဃဲၤတိၢ်ဘီဖိတဘ့ၣ်အံၤဒုး အတၢ်စဲဘူးလၢအချၢဃံလိာ်န့ၣ်, ဖဲန့ၣ်မးတၢ်သူသူတဒုအံၤတဖိဖုထီၣ်ဘျီဒုန့ၣ် မိၢ်မိၢ်နၤအံၤန့ၣ်န့ၣ် ကရီကဒါဂဲၤဆၢထၢၣ်. ဖဲလၢမိၢ်မိၢ်ကရီကဒါကူထီၣ်ကူဘၣ်ထီၣ်အနံၣ်ဆၢကတီၢ်န့ၣ်နီၤ တၢ်တဒုန့ၣ် တၢ်သူသူတဒုန့ၣ် တီၢ်ဝဲဒၣ်မိၢ်မိၢ်အခီၣ်ဒီးအမဲာ်မးနီၤ. တၢ်လီၢ်ဃၢၤတၢ်သူသူတဒုအံၤ အိၣ်ဒီးအမဲာ်ဖးထီတဘိဒီး မိၢ်မိၢ်လီၤဃံၣ်ကဒီးဝဲဒၣ်န့ၣ်နီၤ. ဖဲန့ၣ် တၢ်သူသူတဒုအံၤ တဖိပိာ်စၢၤဝဲဒၣ်မိၢ်မိၢ်ဘျီဒုန့ၣ် တဖိဘံးကဒီးဝဲဒၣ်မိၢ်မိၢ်ကိာ်ဘိ. ဖဲန့ၣ်အဆၢကတီၢ်န့ၣ် မိၢ်မိၢ်အဖိမ့ၣ်အူဟဲကပီၤထီၣ်မးနီၤ. ဟဲကပီၤထီၣ်ဘျီဒုန့ၣ် မ့ၣ်အူအတၢ်ကပီၤန့ၣ် လ့ဘၣ်ဝဲဒၣ်လၢ တၢ်သူသူတဒုအံၤအမဲာ်သၣ်မးနီၤ. ဖဲန့ၣ် မိၢ်မိၢ်ထံၣ်ဝဲဒၣ်တၢ်သူသူတဒုအံၤအမဲာ်သၣ် ဖျါဝဲဒၣ်ရှဲရှဲဖိလီၤယၤဒီးနီၤ. တုၤလၢမိၢ်မိၢ်ထံၣ်ဝဲဒၣ်တၢ်သူသူတဒုအံၤအမဲာ်သၣ်ဘျီဒုန့ၣ် လၢမိၢ်မိၢ်သးပူၤန့ၣ် လီၤဂာ်ကၢ်သိးဒီး အဝဲသ့ၣ်ညါမးနီၤ, လီၤဂာ်ဒီးပှၤတဂၤဂၤ ကၠီ ကၠီ နၤဟီဧါ. တုၤလၢမိၢ်မိၢ်စံးကွၢ်ဝဲဒၣ်ကန့ၣ်ဘျီဒုန့ၣ်နီၤ, တၢ်သူသူတဒုလၢအဘံးဃာ်ဝဲဒၣ်မိၢ်မိၢ်ကိာ်ဘိအံၤန့ၣ် အမဲာ်ချံကျိၣ်ထီၣ်ဘျီဒုန့ၣ်နီၤ, စုလၢအဘံးဃာ်မိၢ်မိၢ်ကိာ်ဘိသ့ၣ်တဖၣ်အံၤနာ်သ့ၣ်န့ၣ် အဝဲကရီကဒါထုးဝဲဒၣ်တထံၣ်ဃီ ကၠီ ကၠီ နၤန့ၣ် ကၠီသဲၣ်အီၤတမ့ၢ်ဧါ. မ့မ့ၢ်လၢတၢ်သူသူတဒုအံၤဟီဒုန့ၣ် အဝဲကးပံာ်ဝဲဒၣ်အနၢ်ကုဒီးအစုခံပာ်လီၤဒုန့ၣ် အဝဲကိးပသူကိးပတီၤထီၣ်လဲၤလၢ်. မ့မ့ၢ်လၢမိၢ်မိၢ်ဟီဒုန့ၣ် ပှဲၤဒီးတၢ်ပျံၤတၢ်ဖုးလီၤဒု အဝဲက့ၤသုးဃီၤသးလၢဟံၣ်တၢ်ဒူၣ်ကပၤဘျီ အဝဲကျးသးဒီးတၢ်ဒူၣ်ကပၤလီၤဒုန့ၣ် အဝဲကွၢ်ဝဲဒၣ်တၢ်သူသူတဒုအံၤန့ၣ်နီၤ. တၢ်ဖးဒိၣ်သူသူတဒုအံၤန့ၣ်မးနီၤ အဝဲပံာ်အနၢ်ကုကိးပသူကိးပတီၤအိၣ်တစိၢ်ဘျီဒုန့ၣ် အနီၢ်လီၤဆံးလီၤဆံးဘျီဒုန့ၣ် ကဲထီၣ်က့ၤကၢ်သိးပှၤကညီတဂၤမးနီၤ. ဟါ ကၠီ ဖဲန့ၣ်နီၤ တၢ်တဒုအံၤန့ၣ် အဝဲကၢ်သိးဒီးအဝဲကူဃာ်ဝဲဒၣ်ဒီးထဲကူဒီးအဆ့ကၤ လဲၤပၠးဖိ မ့ၢ်ဘျီဒုန့ၣ် အကၠီန့ၣ်နီၤ လီၤဂာ်ကၢ်သိးဒီးအတၢ်နံၤထီၣ်ပၠးအီၤ. ဖဲန့ၣ်မးမိၢ်မိၢ်န့ၣ် ကရီကဒါလဲၤတဖိစံၣ်ဖီၣ်ဃုဝဲဒၣ်အကၠီဘျီဒုန့ၣ်နီၤ ကၠီဧၢ ကၠီ ဖဲန့ၣ်နီၤ မ့မ့ၢ်လၢမိၢ်မိၢ်အကၠီဟီဒုန့ၣ် ဖူလဲၤဝဲဒၣ်မိၢ်မိၢ်အခိၣ်သၣ်ဃံဘျီဒုန့ၣ် တဲက့ၤဝဲဒၣ်မိၢ်မိၢ်လၢ မိၢ်မိၢ် ဒ့မုၣ်ဧၢ, ကၠီန့ၣ် ကၠီကဲမတဂၤလဲၣ်မးန့ၣ် ကၠီတသ့ၣ်ညါလီၤကၠီသးဘၣ်, ကၠီသးပ့ၤနီၣ်သး. လီၤဒုန့ၣ် ကၠီထံၣ်နၤမး နကိးကၠီမံၤမး ကၠီနီၣ်လီၤက့ၤကၠီသးလီၤ. ဖဲလၢကၠီတချုးသံဒံးဘၣ်အခါန့ၣ် ကၠီသးန့ၣ် တုၤဃီၤလၢ ဟံၣ်ဖးဒိၣ်တဖျၢၣ်အံၤအိၣ်ဒံး. အဃိသတးန့ၣ်ဧါ ကၠီသံဝံၤဘျီဒုန့ၣ် ကၠီကလၤန့ၣ် ဟးတဘၣ်နီတကၠိၢ်ဘၣ်. ကၠီကလၤန့ၣ် အိၣ်ကတာ်ထီသးဖဲဟံၣ်တဖျၢၣ်အပူၤအံၤန့ၣ် ဖးယံာ်လံဒ့မုၣ်. ကၠီဧၢ, ဘၣ်မနုၤဃိလၢ တၢ်ဘၣ်ကဲထီၣ်သးဒီးနၤကါအံၤလဲၣ်. မိၢ်မိၢ်န့ၣ်နီၤ ဖီၣ်ဃုဝဲဒၣ်အကၠီတခီခီဒီးဟီၣ်တခီခီ. ဖဲန့ၣ် မ့မ့ၢ်လၢအကၠီဟီဒုန့ၣ်နီၤ ကဲထီၣ်ဝဲဒၣ်ကၢ်သိးဖးကမူၣ်ဘျီဒုန့ၣ် လီၤဖှံလီၤဘျဲးလီၤဒုန့ၣ် လီၤမၢ်အံၤဝဲဒၣ်လၢကၠီနီၤ. မ့မ့ၢ်ဃဲၤတိၢ်ဘီလၢ အအိၣ်လၢအကၠီလိၤတဘ့ၣ်အံၤဟီဒုန့ၣ်နီၤ လီၤတဲာ်ဝဲဒၣ်လၢအဟံၣ်သ့ၣ်ဘၣ်အလိၤန့ၣ် မိၢ်, မိၢ်မိၢ်, နဘၣ်မနုၤဒ်လဲၣ်. ကၠီအီၤန့ၣ်နီၤ လ့ဃာ်ဝဲဒၣ်ဒီးဒၤမံဘျီဒုန့ၣ် ကရီကဒါဟဲကွၢ်ဝဲဒၣ်မိၢ်မိၢ်န့ၣ်နီၤ ထံၣ်ဝဲဒၣ်မိၢ်မိၢ်တဂၤ ဘၣ်အၢဝဲဒၣ်ဒီးဖးကမူၣ်ဒီတဂၤဘျီဒုန့ၣ် ဃဲၤတိၢ်ဘီတဘ့ၣ်ဟီဒုန့ၣ် လီၤတဲာ်ဝဲဒၣ်လၢကပၤန့ၣ်နီၤ. ဖဲန့ၣ်နီၤ ကၠီအီၤန့ၣ် လၢတၢ်ဘၣ်ယိၣ်ဘၣ်ဘှီပူၤန့ၣ် မိၢ်မိၢ်, မိၢ်မိၢ် နဘၣ်မနုၤဒ်လဲၣ်. မိၢ်မိၢ်န့ၣ် အထံၣ်ကၠီအီၤဘျီဒုန့ၣ် လီၤဂာ်ကၢ်သိးဒီး အဂံၢ်ဘါဆူၣ်ထီၣ်မးနီၤ, အသးအဂံၢ်ဘါသ့ၣ်ဆူၣ်ထီၣ်က့ၤဘျီဒုန့ၣ် လီၤဂာ်ကၢ်သိးဒီး ဖိတဂၤထံၣ်အပၢ်ထံၣ်အမိၢ်ဘျီဒုန့ၣ် လၢတၢ်ပာ်ဂံၢ်ပာ်ဘါပူၤမးနီၤ. မိၢ်မိၢ်န့ၣ် အဝဲလဲၤစံၣ်ဃီၤဝဲဒၣ်လၢကၠီအီၤအိၣ်ဘျီဒုန့ၣ် အဝဲဖီၣ်ဃုတံၢ်ဃာ်ဝဲဒၣ်ကၠီအီၤလၢဃ့ဃ့ မိၢ်ဧၢ, နတဲလၢနဖိခွါလီၤမၢ်တမ့ၢ်ဧါ. အၢ, မ့ၢ်ဒီးကၠီအီၤဧၢ, မိၢ်မိၢ်ကဘၣ်မၤမနုၤဒ်လဲၣ်ကၠီအီၤ. ဖဲန့ၣ်အဆၢကတီၢ်န့ၣ် ဖိသၣ်ဟဲစံၣ်နုာ်လၢဟံၣ်ပူၤတဂၤ, ဖိသၣ်တဂၤအံၤဒုးတမ့ၢ်ဖိသၣ်အဂုၤအဂၤဘၣ်, ကဲဝဲဒၣ်ဖိသၣ်တဂၤဃီဖဲအမံၤလၢ ဖိမီၤတဂၤန့ၣ်လီၤနီၤ. ဖိဒိၣ်ခွါ, ဖိမီၤ, နသကိး, နသကိးကီကီမီၤ. မ့မ့ၢ်လၢဖိမီၤဟီဒုန့ၣ် တက့ၤတဲဆၢက့ၤ မိၢ်မိၢ်တၢ်နီတမံၤဘၣ်ဘျီဒုန့ၣ်နီၤ, ဖိမီၤန့ၣ် ဖိသၣ်ဖိဖိမီၤန့ၣ် အဝဲလဲၤစံၣ်ဝါလီၤလၢဟံၣ်လီၢ်ခံဖးကပူၤတကပၤ. မိၢ်မိၢ်ဒီးအကၠီအီၤခံဂၤန့ၣ် အဝဲသ့ၣ်လဲၤစံၣ်ပိာ်ဝဲဒၣ်ဖိမီၤခံလၢဖးကပူၤမးနီၤ. တုၤလၢအဝဲသ့ၣ်လဲၤစံၣ်တုၤလၢဖးကပူၤဘျီဒုန့ၣ် အဝဲသ့ၣ်တထံၣ်ဖိမီၤညါဘၣ်. ဖဲန့ၣ်မိၢ်မိၢ်န့ၣ် အိးထီၣ်ကွၢ်ဝဲဒၣ် ဖးကပူၤဟံၣ်လီၢ်ခံပဲတြီဘျီဒုန့ၣ် အိၣ်ဝဲဒၣ်ဟံၣ်လီၢ်ခံ ကၢ်သိးကထံထူၣ်ဂ့ၢ်ထူၣ်ဧါ အိၣ်ဝဲတၢ်သ့ၣ်တဖၣ်န့ၣ်နီၤ. ဖဲလၢအဝဲသ့ၣ်ဟးဃုကွၢ်တၢ်လၢဟံၣ်လီၢ်ခံ လၢတၢ်ချၢအဆၢကတီၢ်န့ၣ်မးနီၤ, ဖိသၣ်ဖိဖိမီၤန့ၣ် ဟဲဖျါထီၣ်ကဒီး, ဖိသၣ်ဖိဖိမီၤန့ၣ် ဖျါထီၣ်ဘျီဒုန့ၣ်နီၤ, ဖိသၣ်ဖိဖိမီၤတဂၤ အဝဲလဲၤစံၣ်လီၤဝဲဒၣ်လၢဂ့ၢ်ထူၣ်အကျါလၢနီၢ်သ့ၣ်နၤသ့ၣ်အကျါမးနီၤ. ဖဲန့ၣ် မိၢ်မိၢ်ဒီးအကၠီအီၤက့ၤ အဝဲသ့ၣ်ကွၢ်လီၤသးမဲာ်လီၤဒုန့ၣ် အဝဲသ့ၣ်နၤအံၤသ့ၣ်န့ၣ် လဲၤလူၤပိာ်ဝဲဒၣ် ဖိသၣ်ဖိဖိမီၤခံဂၤဒီးနီၤ, အဝဲသ့ၣ်လဲၤစံၣ်ဘျီဒုန့ၣ်နီၤ, စံၣ်ဝဲဒၣ်လၢဂ့ၢ်အထူၣ်အဖီလာ်သ့ၣ်မးနီၤ, မ့ၢ်ဘျီဒုန့ၣ် စံၣ်ဝဲဒၣ်လၢနီၢ်ကျါလၢကဟံးလၢ်ကျါ မ့ၢ်မနုၤဒ်လဲၣ်, အလိၤသ့ၣ်ဘၣ်ကူးဘၣ်ကွးဒီးအသွံၣ်လီၤမနုၤလီၤနီၤ. ဖဲန့ၣ် အဝဲသ့ၣ်ဟးစံၣ်ဝဲဒၣ်ဖဲခိၣ်ကတိၤနါကနၢန့ၣ် အိၣ်တကၠိၢ်ဘျီဒုန့ၣ် မိၢ်မိၢ်ဒီးအကၠီအီၤက့ၤဂၤန့ၣ် လဲၤတုၤဝဲဒၣ်လၢသ့ၣ်တထူၣ်အဖီလာ်. သ့ၣ်တထူၣ်အံၤန့ၣ် အလၣ်တအိၣ်လၢၤဘၣ်နီၤ, အိၣ်တီၢ်အံၤထဲအဒ့လဲၤလဲၤလီၤ. ဖဲန့ၣ် မိၢ်မိၢ်ထံၣ်ဝဲဒၣ် မိၢ်မိၢ်အမိၢ်, မိၢ်မိၢ်အမိၢ်န့ၣ်နီၤ ကၠီၤဃာ်ဝဲဒၣ်အလံၤ, ကၠီၤဃာ်ဝဲဒၣ်မိၢ်မိၢ်အဖိခွါကီကီန့ၣ်ယါဒီးနီၤ, အဖံန့ၣ်ကၠီၤဃာ်ဝဲဒၣ်အလံၤ, မ့မ့ၢ်လၢအလံၤကီကီဟီဒုန့ၣ် မံကမၣ်သးလၢအဖံစုလိၤန့ၣ် ဖဲန့ၣ်မိၢ်မိၢ်န့ၣ်လၢတၢ်ကရီကဒါပူၤ လဲၤစံၣ်ဃီၤဝဲဒၣ်လၢအမိၢ်အိၣ်ဘျီဒုန့ၣ်, မိၢ်, ကလဲၤဟီလဲၣ်တၢ်အံၤ, အဝဲကရီကဒါ ကၠီၤထီၣ်န့ၢ်က့ၤဝဲဒၣ်အဖိမးနီၤ. ဘၣ်ဆၣ်သနာ်က့မိၢ်မိၢ်န့ၣ် အဂံၢ်ဘါတအိၣ်လၢၤဘၣ်အဃိသတးန့ၣ် အဝဲကၠီၤထီၣ်ဝဲဒၣ်အဖိတန့ၢ်လၢၤဘၣ်. ဖဲန့ၣ်မး အကၠီအီၤန့ၣ် ဟဲကၠီၤစၢၤအီၤမးနီၤ, ကၠီၤထီၣ်က့ၤဝဲဒၣ်မိၢ်မိၢ်အဖိန့ၣ် ဖဲန့ၣ် ဖိသၣ်ဖိဖိမီၤန့ၣ် ဟဲဖျါထီၣ်ဘျီဒုန့ၣ် မိၢ်မိၢ်န့ၣ်ကိးဝဲဒၣ် ဖိမီၤ, ဖိမီၤ, မ့မ့ၢ်လၢဖိသၣ်ဖိဖိမီၤဟီဒုန့ၣ်နီၤ, အဝဲအိၣ်ပတုာ်ဖဲန့ၣ်ဘျီဒုန့ၣ် အနီၢ်န့ၣ်ဟဲဒိၣ်ထီၣ် ဟဲဒိၣ်ထီၣ်ဘျီဒုန့ၣ် အကဲထီၣ်က့ၤလၢပှၤနီၢ်ဒိၣ်ပှၤဒိၣ်တုာ်ခိၣ်ပှဲၤပှၤသးပှၢ်တဂၤမးနီၤ. ပှၤသးပှၢ်တဂၤအံၤ အဝဲကွၢ်ဃီၤဒၣ်လၢမိၢ်မိၢ်အိၣ်ဘျီဒုန့ၣ်နီၤ, အဝဲနံၤထီၣ်ပၠးဝဲဒၣ်မိၢ်မိၢ်, မိၢ်မိၢ်နၤအံၤသ့ၣ်လၢတၢ်လီၤကမၢကမၣ်အပူၤ အဝဲကွၢ်ထံကွၢ်ဆးဝဲဒၣ်ပှၤတဂၤအံၤဘျီဒုန့ၣ် မိၢ်မိၢ်န့ၣ် တဲထီၣ်ဝဲဒၣ်လၢ ပၢ်, ပၢ်ပၢ်ဧၢ. ဖဲလၢမိၢ်မိၢ်ကိးထီၣ်ဝဲကန့ၣ်ဆၢကတီၢ်န့ၣ်နီၤ, မိၢ်မိၢ်အပၢ်န့ၣ် အတၢ်နံၤထီၣ်ပၠးဝဲဒၣ်မိၢ်မိၢ်လၢ တၢ်သူၣ်မံသးမုာ်လၢတၢ်အဲၣ်တၢ်ကွံပူၤ ပှဲၤပှဲၤလီၤယၤဒီးနီၤ. ဖဲန့ၣ်မိၢ်မိၢ်နၤအံၤသ့ၣ်န့ၣ် တဆိကမိၣ်တၢ်နီတမံၤလၢၤဘၣ်. မိၢ်မိၢ်န့ၣ် တဖိလဲၤစံၣ်ဃီၤဝဲဒၣ်လၢအပၢ်အိၣ်ဘျီဒုန့ၣ်နီၤ, တဖိဖိးဃုတံၢ်ဝဲဒၣ်အပၢ်န့ၣ် မိၢ်မိၢ်အမဲာ်ထံလီၤ. မ့မ့ၢ်လၢမိၢ်မိၢ်အပၢ်အီၤဒုန့ၣ် ဖိမုၣ်, ဖိမုၣ်မိၢ်မိၢ်, ကိးဝဲဒၣ်အဖိမုၣ်ကန့ၣ်တကီကီဒီး ဖူလဲၤန့ၢ်ဝဲဒၣ်အဖိမုၣ်ချၢန့ၣ်နီၤ. ပၢ်ဧၢ, ပပၢ်, ပၢ်နၤန့ၣ် နၤန့ၣ်ဖိမီၤဧါ. အဃိသတးန့ၣ် လၢယထံၣ်ဖိသၣ်ဖိမီၤခါန့ၣ် ယကွၢ်လီၤဂာ်ဒီးပှၤတဂၤဂၤ ဖိမုၣ်, ပပၢ်လီၤယၤဒီးဖိမုၣ်ဧၢ, ဖိမုၣ်မိၢ်မိၢ်ဧၢ, တုၤလၢပပၢ်ထံၣ်က့ၤနၤဘျီဒုန့ၣ်ယါ, ပပၢ်စံးဆၣ်လံ, ပပၢ်သးမံလံ. တၢ်မ့ၢ်သးဖိမုၣ်, နကဘၣ်အၢၣ်လီၤပပၢ်တၢ်တခါနီၤ, နကဘၣ်ဟ့ၣ်လီၤကဒံးတခါနီၤ. ဖိမုၣ်, ဟံၣ်တဖျၢၣ်အံၤန့ၣ် နကဘၣ်ကွၢ်ထွဲ နကဘၣ်ကဟုကယာ်က့ၤအီၤနီၤ. တဘၣ်ဆါတဘၣ်မၤတၢ်နီတမံၤတဂ့ၤ. ဟံၣ်တဖျၢၣ်အံၤန့ၣ် ပပၢ်သ့ၣ် လၢပပၢ်သ့ၣ်ဖံဖုအစိၤ, အစိၤတဖၣ်အစိၤလံ, ပအိၣ်လၢဟံၣ်တဖျၢၣ်ပူၤအံၤန့ၣ်, အဃိသတးန့ၣ် နကဘၣ်ကွၢ်ထွဲက့ၤအီၤ, နကဘၣ်ကဟုကယာ်က့ၤအီၤနီၤ ဖိမုၣ်နီၤ. နကကွၢ်ထွဲအီၤ, နကကဟုကယာ်အီၤလီၤန့ၣ်, နကဘၣ်အၢၣ်လီၤအီလီၤပပၢ်နီၤ, နကဘၣ်ဟ့ၣ်တၢ်အၢၣ်လီၤလၢပပၢ်နီၤ. မ့ၢ်ပပၢ်, ဖိမုၣ်နီၤ, ဖိမုၣ်အၢၣ်လီၤအီလီၤနၤလီၤ. ဖိမုၣ်ဟ့ၣ်နၤတၢ်အၢၣ်လီၤလီၤ ပပၢ်. အပၢ်န့ၣ် တဲအီၤကန့ၣ်ဝံၤဘျီဒုန့ၣ်နီၤ, အပၢ်န့ၣ် ဟးယံၤထီၣ်ဝဲဒၣ်ဒီးမိၢ်မိၢ်န့ၣ်နီၤ. မ့မ့ၢ်လၢမိၢ်မိၢ်ဟီဒုန့ၣ် အဝဲတွံၢ်ထုးဃာ်ဝဲဒၣ်အပၢ်စုမးနီၤ. မ့မ့ၢ်လၢအပၢ်စုအီၤဒုန့ၣ် ချံၣ်ဝဲဒၣ်ဒ်သိးဒီး ထံချံၣ်ကိၢ်လိၣ်လီၤ. ပပၢ်ဧၢ, ဟးယံၤဒီးယၤတဂ့ၤမး ပပၢ်. ဖိမုၣ်, ပပၢ်တလဲၤဘၣ်တသ့ဘၣ်. ပပၢ်အိၣ်ခိးနၤဖးယံာ်လံ. ပပၢ်အဲၣ်ဒိးတဲနၤတၢ်ကတိၤဝဲအံၤအဃိသတးန့ၣ် ပပၢ်အိၣ်ခိးနၤဖးယံာ်လံ. ပပၢ်အဲၣ်ဒိးဟ့ၣ်လီၤနၤဟံၣ်တဖျၢၣ်အံၤအမ့ၢ်အဃိသတးန့ၣ် ပပၢ်အိၣ်ခိးနၤယံာ်တ့ၢ်လံ. ပပၢ်ဧၢ, ပျၢ်ဖိမုၣ်တၢ်ကမၣ်နီၤ. တၢ်ဝဲအံၤန့ၣ် ကဲထီၣ်သးခီဖျိလၢဖိမုၣ်အဃိလီၤ. ပပၢ် လီၢ်ခံကတၢၢ်ပပၢ်အသးသမူဟးထီၣ်န့ၣ်မးန့ၣ်, ဖိမုၣ်ဟးက့ၤတတုၤဘၣ်န့ၣ် ဖိမုၣ်တၢ်ကမၣ်လီၤပပၢ်ဧၢ. ဖိမုၣ်, တဘၣ်လိၣ်နသးဟးဂီၤတၢ်, နသးအုးသးဘၣ်ဒိနီတမံၤတဂ့ၤ. အခါအံၤနာ်က့ၤသ့ၣ်ဒီး နဟးက့ၤတုၤလံဒီးဖိမုၣ်. မ့မ့ၢ်လၢနကၠီဟီဒုန့ၣ် တချုးလၢပပၢ်သးသမူဟးထီၣ်ဒံးဘၣ်, တချုးလၢပပၢ်သံဒံးဘၣ်န့ၣ်, အဝဲဟးက့ၤတုၤလၢဟံၣ်တဘျီ, အဝဲဟးက့ၤဃ့ဝဲဒၣ်ဟံၣ်တဖျၢၣ်အံၤအမှ့ၢ်မး. ပပၢ်ဟီဒုန့ၣ် ပပၢ်တအဲၣ်ဒိးဟ့ၣ်လီၤနကၠီဟံၣ်တဖျၢၣ်အံၤအမှ့ၢ်ဘၣ်. မ့ၢ်ပပၢ်, ပပၢ်, ဖိမုၣ်ထံၣ်ဒီးကၠီကၠီဝံၤလံ. ပပၢ်တအဲၣ်ဒိးဟ့ၣ်လီၤနကၠီဘၣ်န့ၣ် တမ့ၢ်တၢ်နီတမံၤဘၣ်. နသ့ၣ်ညါလီၤယၤ နကၠီအဂ့ၢ်န့ၣ်. ပပၢ်မ့ၢ်ဘၣ်တဲနၤန့ၣ်, ဖဲတၢ်လူၢ်တလူၢ်အံၤ VIP တၢ်လူၢ်တလူၢ်အံၤန့ၣ်, ပှၤသံဖဲဖဲအံၤကိးဂၤဒဲးဃၣ်ဃၣ်န့ၣ် အအိၣ်ဖဲဖဲအံၤလီၤ. မ့မ့ၢ်လၢပှၤဂုၤပှၤဂၤ, မ့မ့ၢ်လၢပှၤဃၣ်ဃၢၤမ့ၢ်ဟဲန့ၣ်, ပမၤပျံၤမၤဖုးပလီၤဝဲသ့ၣ်ဘျီဒုန့ၣ်, ကၢ်သိးဒီးအဝဲသ့ၣ်ဟဲတဘူၣ်ဘၣ်အဂီၢ်န့ၣ်မး ပမၤပျံၤမၤဖုးမၤတၢဝဲသ့ၣ်. မ့မ့ၢ်လၢနၤအီၤဒုန့ၣ်, နကဲယဖိမုၣ်အဃိသတးန့ၣ်, ပတမၤတၢနၤ ပတမၤပျံၤနၤ ပတလီၤနၤတၢ်နီတမံၤဘၣ်ယၤဒီးဖိမုၣ်ဧၢ. အဃိသတးန့ၣ် ဖိမုၣ်ဧၢ, နတၢ်ဖံးတၢ်မၤအဆ့ၣ်မ့ၢ်ပျ့ၢ် နမ့ၢ်ဘၣ်ဂီၢ်ဘၣ်ဒွါဟီဒုန့ၣ်, မၤဘူၣ်န့ၢ်တၢ်လၢအဝဲသ့ၣ်ဂီၢ်, မၤဘူၣ်န့ၢ်တၢ်လၢအဝဲသ့ၣ်ဂီၢ်ဘျီဒုန့ၣ်, အမျးဝံၤန့ၢ်အဝဲသ့ၣ်က့ၤနီၤ, ဟ့ၣ်လီၤအဝဲသ့ၣ်အမျးက့ၤ. အပၢ်န့ၣ် တဲဝဲဒၣ်အီၤကန့ၣ်ဝံၤဘျီဒုန့ၣ်နီၤ, မ့မ့ၢ်လၢအမိၢ်ဟီဒုန့ၣ်, လဲၤဃီၤဝဲဒၣ်လၢအပၢ်ကပၤလီၤဒုန့ၣ် လဲၤဂဲၤဆၢထၢၣ်ဝဲဒၣ်လၢအပၢ်ကပၤ. ဖဲန့ၣ်နီၤ, ယပၢ်န့ၣ်ယူၤဃီၤစုလၢယမိၢ်အိၣ်ဘျီဒုန့ၣ်, ယမိၢ်နၤအံၤသ့ၣ်န့ၣ်နီၤ, ဟ့ၣ်လီၤဝဲဒၣ်အစုလၢယပၢ်အိၣ်. ယမိၢ်ဒီးယပၢ်ခံဂၤ အဝဲသ့ၣ်ကွၢ်လီၤသးအမဲာ်ဘျီဒုန့ၣ်, အဝဲသ့ၣ်နံၤကမှံထီၣ်ဝဲဒၣ်. ဖဲန့ၣ်နီၤ, ယမိၢ်န့ၣ် အညါလီၤဘီၣ်လီၤဘီၣ်လီၤဘီၣ်ဘျီဒုန့ၣ်, အဝဲကဲထီၣ်က့ၤကၢ်သိးဒီး အမုၣ်ကနီၤခါမးနီၤ, လၢအဝဲသ့ၣ်ထီၣ်ပှၢ်သီခါ, ယပၢ်နၤအံၤသ့ၣ်န့ၣ် အညါလီၤဘီၣ်လီၤဘီၣ်ဘျီဒုန့ၣ် ကဲထီၣ်က့ၤကၢ်သိးလၢအဝဲဖိသၣ်ခွါခါဘျီဒုန့ၣ် အဝဲသ့ၣ်ထီၣ်ပှၢ်သီခါနီၤ. ဖဲန့ၣ် ယမိၢ်ဒီးယပၢ်ခံဂၤ အဝဲသ့ၣ်ကွၢ်လီၤသးမဲာ်လၢတၢ်သူၣ်မံသးမံပူၤမးနီၤ, လၢတၢ်သူၣ်မံသးမုာ်ပူၤ, နံၤထီၣ်ဝဲဒၣ်ဘျီဒုန့ၣ်နီၤ, ဃၣ်ကွၢ်ဃီၤတၢ်လၢယအိၣ်ဘျီဒု, ယမိၢ်ဒီးယပၢ်ခံဂၤန့ၣ် အဝဲကဲထီၣ်ဝဲဒၣ်ကၢ်သိးတၢ်ကမူၣ်ကပ့ၤလီၤဒုန့ၣ်နီၤ, လီၤမၢ်ကွံာ်ဝဲဒၣ်လၢကလံၤအကျါန့ၣ်. မိၢ်မိၢ်, ပၢ်ပၢ်, မိၢ်မိၢ်န့ၣ်နီၤ, ကိးပသူဝဲဒၣ်အမိၢ်အပၢ်လၢအကလုၢ်ဖးဒိၣ်န့ၣ်လီၤ. ဖဲန့ၣ်ထိၣ်လၢထီၣ်မံလၢသ့ၣ်ဒ့လိၤသ့ၣ်တဖၣ်န့ၣ် ဖုးဘၣ်သးဘျီဒုန့ၣ်, ယူၤကဝဲၢ်ပျီၢ်ကဒီဝဲဒၣ်ခဲလၢာ်. မ့မ့ၢ်လၢမိၢ်မိၢ်အသကိးခွါ, မိၢ်မိၢ်အတၢ်အဲၣ်စိယၤဒီးနီၤ မ့ၢ်ဘၣ်တဲန့ၣ်, အကၠီအီၤန့ၣ်, အဝဲဟီဒုပှဲၤဒီးတၢ်လီၤတိၢ်လီၤဆီ ကဲထီၣ်ဝဲဒၣ်တၢ်လီၤကမၢကမၣ်လၢအဂီၢ်မးနီၤ, လီၤဂာ်ကၢ်သိးဒီးမ့ၢ် အဝဲမံမီၢ်တၢ်ဟီ မ့ၢ်တၢ်နီၢ်ကီၢ်ဟီမးန့ၣ် အဝဲတယာ်ဝဲဒၣ်တဘၣ်လၢၤဘၣ်. ဖဲန့ၣ်အကၠီအီၤန့ၣ် လ့ဝဲဒၣ်ဒၣ်မံ ဘျီဒုန့ၣ် ဒုးနဲၣ်ဝဲဒၣ်မိၢ်မိၢ်တၢ်တခါမးနီၤ. မိၢ်မိၢ်န့ၣ် ကွၢ်ဃီၤဒၣ်လၢကၠီအီၤလ့ပၠးအီၤဒၣ်မံဘျီဒုန့ၣ် ထံၣ်ဝဲဒၣ်လၢ ပှၤသံအတလါ, ပှၤသံအသွၣ်ခိၣ်တဖျၢၣ်မးနီၤ. ဖဲန့ၣ်မိၢ်မိၢ်ဒီးကၠီအီၤခံဂၤ လဲၤဃီၤဝဲဒၣ်လၢပှၤသံအတလါတဖျၢၣ်အံၤန့ၣ်နီၤ, လၢအကူတဖျၢၣ်အံၤန့ၣ်. ဖဲန့ၣ်နီၤ လၢတၢ်သွၣ်ခိၣ်အလိၤန့ၣ် ကွဲးလီၤအသးလၢ အတံၤမီၣ်ဖ့ သးနံၣ် 85 နံၣ်. မိၢ်မိၢ်တဂၤ တဲထီၣ်ဝဲဒၣ်လၢ ဟၢ ပၢ်ပၢ်, မိၢ်မိၢ်န့ၣ်နီၤ ကးဘၢဝဲဒၣ်အမဲာ်သၣ်ဘျီဒုန့ၣ် ဟီၣ်ဝဲဒၣ်လဲၤလိၤယၤဒီး တၢ်လီၢ်ဃၢၤအပၢ်သံန့ၣ် ပှၤတလဲၤခူၣ်လီၤလၢတၢ်သွၣ်ခိၣ်ဘၣ်မးနီၤ, ပှၤခူၣ်လီၤဝဲဒၣ်ဖဲအဝဲသ့ၣ်ဟံၣ်ကရၢၢ် လၢဟံၣ်လီၢ်ခံတကပၤလီၤနီၤ. မိၢ်မိၢ်န့ၣ် ဟီၣ်ဝဲဒၣ်လဲၤလၢယၤဒီးနီၤ, ဖဲန့ၣ်မ့မ့ၢ်လၢ အကၠီအီၤဟီဒုန့ၣ်နီၤ လဲၤပီၢ်ဝဲဒၣ်မိၢ်မိၢ်အဖံဘၣ်ခိၣ်ကယီကယီဘျီဒုန့ၣ် တဲဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်မိၢ်မိၢ်ယၤဒီးနီၤ. မ့မ့ၢ်လၢအဖိခွါကီကီဟီဒုန့ၣ်နီၤ မံကမၣ်အသးလၢအကၠီအီၤအဖံဘၣ်ခိၣ်လိၤလီၤ. အကၠီအီၤဒီးမိၢ်မိၢ်ခံဂၤ မုၢ်ဝါထီၣ်လိၤညီဖဲဟံၣ်ဖးဒိၣ်တဖျၢၣ်အံၤလီၤ. မုၢ်ဝါထီၣ်လံဘၣ်ဆၣ်သနာ်က့န့ၣ် အဝဲသ့ၣ်မံတန့ၢ်နီတဂၤဘၣ်. ဖဲန့ၣ်နီၤ မိၢ်မိၢ်န့ၣ် ဂုာ်ကျဲးစၢးဝဲဒၣ် ကၢ်သိးဒီးကအိးထီၣ်ဝဲဒၣ်အမိၢ်အဒၢးကိးပူၤန့ၣ်ယၤဒီးနီၤ. ခီဖျိလၢဘၣ်တၢ်ကးပ့ၤဃာ်ပဲတြီလၢကိးပူၤတကပၤအဃိသတးန့ၣ် ကၠီအီၤန့ၣ်ဟံးန့ၢ်ဝဲဒၣ်တၢ် ကဲးတၢ်တခါမ့ၢ်နီၤ, တၢ်ကွၢ်တၢ်တခါလီၤဒုးန့ၣ် အဝဲအိးထီၣ်ဝဲဒၣ် မိၢ်မိၢ်အမိၢ်အဒၢးကိးပူၤပဲတြီန့ၣ်ယါဒီးနီၤ. လၢအမိၢ်ဒၢးကိးပူၤအံၤန့ၣ်နီၤ, အိၣ်ဝဲထဲကပီၤလုာ်, အိၣ်ဝဲထဲတၢ်ကမူၣ်တၢ်ကဖ့လဲၤလဲၤလီၤ. မ့မ့ၢ်လၢအမိၢ်လီၢ်မံအမိၢ်ကဒ့ၣ်လိာ်ဟီဒုးန့ၣ် အထံၣ်ဝဲဒၣ်တၢ်အကၠိၣ်တကၠိၣ်မ့ၢ်နီၤ. တၢ်ကၠိၣ်တၢ်သံကၠိၣ်အံၤန့ၣ် တမ့ၢ်တၢ်ပှၤသံကၠိၣ်လၢအဂုၤအဂၤဘၣ်, ကဲဝဲဒၣ်အမိၢ်သံကၠိၣ်လီၤနီၤ. ဘၣ်ဆၣ်သနာ်က့ အမိၢ်သံကၠိၣ်အံၤန့ၣ် ဃ့ထီဃ့ထးဝဲဒၣ်လၢ ကဒ့ၣ်အလိၤလံနီၤ, ဃ့ထီဃ့ထးလၢာ်လံ. မိၢ်မိၢ်န့ၣ်နီၤ တုၤလၢအထံၣ်အမိၢ်ကၠိၣ်လၢကဒ့ၣ်လိာ်လီၤဒုးန့ၣ် မိၢ်မိၢ်တဂၤ အဝဲဘၣ်ဟီၣ်ဒီးဝဲဒၣ်တပျၢ်ဒီး တၢ်လီၢ်ဃၢၤအမိၢ်န့ၣ်နီၤ, အမိၢ်သးပှၢ်တဂၤအံၤ ဘၣ်အိၣ်တ့ၢ်ဂ့ၤလၢဟံၣ်ဖးဒိၣ်တဖျၢၣ်ပူၤအံၤတဂၤလီၤနီၤ. ပှၤအဒံၣ်အဖိသ့ၣ်နၤသ့ၣ် တအိၣ်ဟးက့ၤအံးထွဲကွၢ်ထွဲအီၤနီတဂၤဘၣ်. ကဘၣ်ကီဘၣ်ခဲ ဘၣ်ဖှီၣ်ဘၣ်နးညါထဲလဲၣ်. တုၤဒၣ်လဲာ်လၢအသံမးန့ၣ် အဒံၣ်အဖိတသ့ၣ်ညါနီတဂၤဘၣ်. ပှၤလၢခိၣ်ဃၢၤနၤအံၤသ့ၣ်န့ၣ် တသ့ၣ်ညါထွဲနီတဂၤက့ဘၣ်. မိၢ်မိၢ်န့ၣ် အဝဲဆိကမိၣ်ထီၣ်ကဒီးဝဲဒၣ်လၢ ယမိၢ်သးပှၢ်တဂၤအံၤနီၤ, လၢတၢ်လူၢ်တလူၢ်အံၤအဖီခိၣ်န့ၣ် အဝဲအိၣ်တဂၤလီၤ. ကကဲထီၣ်တၢ်သံသညိလၢအဂီၢ်ထဲလဲၣ်ညါလဲၣ်နီၤ, အထံၣ်စၢၤ, ကထံၣ်စၢၤညါထဲလဲၣ်မ့ၢ်နီၤ, ခီပညီန့ၣ် အဘၣ်အိၣ်တ့ၢ်တဂၤလီၤနီၤ. ကကဲထီၣ်တၢ်သံသညိလၢအဂီၢ်ထဲလဲၣ်ညါလဲၣ်န့ၣ် မိၢ်မိၢ်တဂၤ ဆိကမိၣ်ထီၣ်ဝဲဒၣ်ဘျီဒုးန့ၣ်နီၤ, မိၢ်မိၢ်န့ၣ် အဝဲဟီၣ်ဟ့သးဝဲဒၣ်န့ၣ်လီၤ. လၢအမိၢ်လီၢ်မံအကဒ့ၣ်ကပၤန့ၣ် အိၣ်ဝဲဒၣ်ဒီးထးသ့ၣ်တၢ်ဖးဒိၣ်တဖျၢၣ်မ့ၢ်နီၤ, သ့ၣ်တၢ်ထးတဖျၢၣ်. ဖဲန့ၣ် အဝဲသ့ၣ်တီၢ်အိးထီၣ်ဝဲဒၣ်သ့ၣ်တၢ်ထးတဖျၢၣ်ယါဒီးနီၤ, လၢသ့ၣ်တၢ်တဖျၢၣ်အံၤကိးပူၤန့ၣ် အိၣ်ဝဲဒၣ်ဒီးထူဖိလွဲဖိသ့ၣ်နီၤ, အိၣ်ဝဲဒၣ်ဒီးကျိၣ်ဖိစ့ဖိ, စ့လၢအနီၢ်ဒိၣ်ဆှၢလီၤဝဲဒၣ်လၢစ့ၣ်ကပူၤသ့ၣ်တဖၣ်န့ၣ်မ့ၢ်နီၤ, ဆှၢလီၤန့ၢ်အမိၢ်ဂီၢ်သ့ၣ်တဖၣ်အံၤန့ၣ် အမိၢ်န့ၣ်တအီၣ်ဘၣ်, စူၤဃာ်ဝဲဒၣ် ပာ်ဃာ်ဝဲဒၣ်လၢသ့ၣ်တၢ်တဖျၢၣ်အံၤပူၤ. လီၤဒုးန့ၣ် လၢထးသ့ၣ်တၢ်တဖျၢၣ်အံၤပူၤန့ၣ် အိၣ်ဝဲဒၣ်ဒီး ဟံၣ်အလံာ်အလဲၢ်မ့ၢ်နီၤ, ဘၣ်ဃးဒီးဟံၣ်ကရၢၢ် ဟံၣ်အလံာ်အလဲၢ်အကြၢးသ့ၣ်နၤသ့ၣ်မ့ၢ်နီၤ, ဘၣ်ဃးလၢ ဟံၣ်အဟီၣ်ခိၣ်အလံာ်သ့ၣ်နၤသ့ၣ်ယါဒီးနီၤ. မ့ၢ်ဘၣ်တဲန့ၣ်လၢထးသ့ၣ်တၢ်တဖျၢၣ်အံၤပူၤန့ၣ် စ့ညါန့ၣ် အိၣ်ညါတကဒိၣ်တကဒိၣ်ယါဒီးနီၤ, အိၣ်ဒီးစ့ၣ်ကပူၤအစ့အီၤဒီးအိၣ်က့နီၤ, လီၤဒုးန့ၣ် ထူဖိလွဲဖိသ့ၣ်နၤဂ့ၤသ့ၣ်ဒီဒူၣ်ယါဒီးနီၤ. ယမိၢ်န့ၣ် အဝဲအိၣ်ဒီးအ diary အလံာ်တဘ့ၣ်က့နီၤ, ဖဲန့ၣ်မိၢ်မိၢ်န့ၣ် ဟံးန့ၢ်ဝဲဒၣ်အ diary အလံာ်လၢထးသ့ၣ်တၢ်တဖျၢၣ်အံၤပူၤဘျီဒုးန့ၣ် မိၢ်မိၢ်န့ၣ်ဖးကွၢ်ဝဲဒၣ်မ့ၢ်နီၤ. အမိၢ်ကွဲးတ့ၢ်ဃာ်ဝဲဒၣ် diary လီၢ်ခံကတၢၢ်အလံာ်တကဘျံးန့ၣ် ကွဲးတ့ၢ်ဝဲဒၣ်န့ၣ် န့ၢ်ဒံးဝဲဒၣ် 6 လါဒံးလီၤ. ခီပညီန့ၣ် ပူၤဒံးဝဲဒၣ် ပူၤကွံာ်ဝဲဒၣ် 6 လါဒံးလီၤ. မိၢ်မိၢ်န့ၣ် အဝဲဖးကွၢ်ဝဲဒၣ်အမိၢ် diary ဘျီဒုးန့ၣ် အဝဲအိးထီၣ်ဝဲဒၣ်တကဘျံးတကဘျံးဘျီဒုး အဝဲထံၣ်ဝဲဒၣ်လၢ လံာ်တကျိၤခံကျိၤမ့ၢ်နီၤ. လံာ်တကျိၤခံကျိၤအံၤဟီဒုးန့ၣ် ဘၣ်တၢ်ကွဲးဃာ်အီၤဒီးမ့ၣ်ထံအဂီၤ. ဖဲန့ၣ်မိၢ်မိၢ်ဖးကွၢ်ဝဲဒၣ်ယါဒီးနီၤ, ဖဲလၢ ယဝၤ ကၠီမၤသံဝံၤအလီၢ်ခံန့ၣ် ပဖိခွါဒိၣ်န့ၣ် ဟးက့ၤတုၤလၢဟံၣ် လီၤဒုးန့ၣ် ဟးက့ၤဃ့ပှၤဟံၣ်တဖျၢၣ်အံၤအမှံ, ဟးက့ၤဃ့ယၤဟံၣ်တဖျၢၣ်အံၤအမှံ. ဖိခွါဖိတဂၤအံၤဟီဒုးန့ၣ် မ့ၢ်ဝဲဒၣ်ဖိခွါဖိလၢအဆံးကတၢၢ်တဂၤအဃိသတးန့ၣ် အတဲဝဲဒၣ်လၢသးန့ၣ် သးကြၢးန့ၢ်ဟံၣ်တဖျၢၣ်အံၤလီၤ. မ့မ့ၢ်လၢယၤဟီဒုးန့ၣ် ယတဟ့ၣ်အီၤနီတစဲးဘၣ်, ဟံၣ်တဖျၢၣ်အံၤဒုး တမ့ၢ်နဂီၢ်ဘၣ်, ယညဲအီၤလဲၤလါလီၤယၤဒီး ဖိခွါန့ၣ် ပှဲၤဒီးတၢ်သူၣ်ဒိၣ်သးဖျိး သးဟဲထီၣ်ယၤဘျီဒုးန့ၣ် အဝဲက့ၤ အဘၢၣ်စၢၤတလါဘျီဒုးန့ၣ် ယနၢ်ဟူဘၣ်က့ၤလၢယဖိခွါတဂၤအံၤအသံလံ. ယၤနာ်က့ၤသ့ၣ် ယနၢ်ဟူကစီၣ်လီၤ, ယကလဲၤအီၤဒီးယလဲၤတကဲက့ဘၣ်. လီၤဆီတမံၤဟီဒုးန့ၣ် ဖဲယနၢ်ဟူယဖိခွါသံဝံၤအလီၢ်ခံ အပူၤကွံာ်တလါအတီၢ်ပူၤန့ၣ် တၢ်လီၤတိၢ်လီၤဆီသ့ၣ်တဖၣ်ဟဲကဲထီၣ်သး တၢ်သီၣ်တၢ်သဲလၢဟံၣ်ဖီခိၣ်တကထြၢန့ၣ်ယါဒီး ဖဲန့ၣ်အခါန့ၣ် ပှၤမၤတၢ်မၤလၢဟံၣ်ပူၤအိၣ်ဒံး. ဖဲန့ၣ် ပှၤမၤတၢ်မၤဖိသ့ၣ်တဖၣ်န့ၣ် ပျံၤတၢ်က့ၤ. ပှၤမၤတၢ်မၤဖိသ့ၣ်တဖၣ်န့ၣ် တဲယၤလၢ လီၤဂာ်ကၢ်သိးဒီး ပှၤဟဲထီၣ်အိၣ်လၢဟံၣ်ဖီခိၣ်တကထြၢလီၤ. လီၤဂာ်ကၢ်သိးဒီးပှၤအိၣ်တဂၤလီၤ. ပှၤဖံးတၢ်မၤတၢ်ဖိသ့ၣ်တဖၣ်န့ၣ် အဝဲသ့ၣ်ပျံၤတၢ်လီၤလၢခံ အဝဲသ့ၣ်စံၣ်သဒၣ်ယၤလၢ အဝဲသ့ၣ်အိၣ်ဒီးယၤတဘူၣ်လၢၤနီတဂၤလၢၤ. မ့မ့ၢ်လၢယၤဟီဒုး ယတဟးနီတကၠိၢ်ဘၣ်, တၢ်ဟံၣ်တဖျၢၣ်အံၤယဟံးလီၤဧါ. တၢ်မ့ၢ်သးစးထီၣ်ဖဲန့ၣ်ဝံၤအလီၢ်ခံန့ၣ် ယတလဲၤထီၣ်လၢဟံၣ်ဖီခိၣ်တကထြၢလၢၤက့ဘၣ်. မ့ၢ်တုၤလီၤလၢမုၢ်နၤခီန့ၣ် တၢ်စံၣ်ထီၣ်စံၣ်လီၤသီၣ်, ယၤနၤအံၤသ့ၣ်န့ၣ် မုၢ်မ့ၢ်ဟါလီၤလံန့ၣ် ယနုာ်လီၤမံဆိဆိ. ယဆိကမိၣ်ဒုးကဘၣ်မ့ၢ်ယဖိခွါ, ယဖိခွါဆွဲဝဲဒၣ်ဟံၣ်တဖျၢၣ်အံၤဘျီဒုဒီး အကဲထီၣ်တဲပြဲၢ်လီၤမး. မိၢ်မိၢ်န့ၣ်နီၤ ပ့းဝဲဒၣ် ကးပ့းက့ၤဝဲဒၣ်အမိၢ် diary အလံာ်တဘ့ၣ်ဘျီဒုန့ၣ် ထွါက့ၤဝဲဒၣ်အမဲာ်ထံန့ၣ်လီၤ. မိၢ်မိၢ်န့ၣ် ဃၣ်ကွၢ်ဃီၤတၢ်လၢအကၠီအီၤအိၣ်, မ့မ့ၢ်လၢကၠီအီၤဟီဒုန့ၣ် အဝဲစဲးဝဲဒၣ် phone လၢ ပရဟိတ အကါမးနီၤ, ကါလၢဟးတီန့ၢ်ပှၤသံကၠိၣ်သ့ၣ်တဖၣ်န့ၣ်ယါဒီးနီၤ, ကါလၢဟးမၤဘူၣ်တၢ် ပရဟိတ မးနီၤ, ဟးမၤစၢၤတၢ်အကါသ့ၣ်တဖၣ်န့ၣ်ယါဒီး တၢ်ယီၤထီၣ်သီ, သ့ၣ်ထူၣ်လၢအအိၣ်လၢတၢ်လူၢ်ဖီခိၣ်သ့ၣ်တဖၣ်အံၤန့ၣ်နီၤ, အလၣ်ဖိသ့ၣ်တဖၣ်လီၤလီၤဒုန့ၣ် အလၣ်လၢအသီန့ၣ် ဟဲထီၣ်ကဒါအံၤလံ. မိၢ်မိၢ်သ့ၣ်အဟံၣ်ဖးဒိၣ်တဖျၢၣ်အံၤန့ၣ် တလီၢ်လံၤကၢ်သိးဒီးအပူၤကွံာ်လၢၤဘၣ်နီၤ, အဒါသ့ၣ်အဒူၣ်သ့ၣ်တဖျိတကၢ်ကၢ်သိးအပူၤကွံာ်လၢၤဘၣ်. မိၢ်မိၢ်သ့ၣ်အဟံၣ်တဖျၢၣ်အံၤန့ၣ်, မိၢ်မိၢ်အဟံၣ်တဖျၢၣ်အံၤန့ၣ်နီၤ, နကွၢ်တထံၣ်ဃီန့ၣ် ဖျါလီၤကဟုကညီၢ်နီၤ, ဖျါ လီၤအိၣ်တပှၢ်လီၤ, ဖျါဝဲဒၣ်သီကဲဘှဲ ဖျါဃံဖျါလၤဒိၣ်မး. ခီဖျိလၢမိၢ်မိၢ်အဝၤ ကိးကၠီၤစီန့ၣ်သံဘျီဒုန့ၣ်နီၤ, မိၢ်မိၢ်န့ၣ်န့ၢ်က့ၤဝဲဒၣ် အဝၤကၠီၤစီအမှ့ၢ်သ့ၣ်တဖၣ်ခဲလၢာ်ခဲဆ့. မ့မ့ၢ်လၢ အဝၤကၠီၤစီအသမုၣ်သကိးသ့ၣ်တဖၣ်န့ၣ်နီၤ, စဲးမၤဒံးစံးဘှါယံသ့ၣ်မနုၤသ့ၣ်အဃိသတးန့ၣ် မိၢ်မိၢ်န့ၣ် အဝဲဆွံလီၤဝဲဒၣ်စ့စဲးယၤမးနီၤ, ခီပညီန့ၣ် အဝဲဆွံလီၤဝဲဒၣ် ယ့လီၤဝဲဒၣ်ဘျီဒုန့ၣ် အဝဲဆ့ၣ်နီၤအီၣ်ဂ့ၤဝဲဒၣ်အ့စ့လီၤယၤဒီး ဖဲန့ၣ်ဝံၤအလီၢ်ခံန့ၣ် မိၢ်မိၢ်န့ၣ် က့ၤဘှီက့ၤထီၣ်က့ၤဝဲဒၣ် ဟံၣ်လၢအန့ၢ်ဝဲဒၣ်အမှ့ၢ်တဖျၢၣ်ယၤဒီးနီၤ. မ့ၢ်ဝံၤလီၤဒုန့ၣ် ဖဲတၢ်လူၢ်တလူၢ်အံၤန့ၣ်နီၤ, ကၢ်သိးဒီးမ့ၣ်အူကန့ၢ်အဂီၢ်န့ၣ် မိၢ်မိၢ်န့ၣ် ထုးထီၣ်ဝဲဒၣ်ကျိၣ်စ့လီၤဒုန့ၣ် ဆီလီၤဝဲဒၣ်မ့ၣ်အူတၢၢ်လီၤဒုန့ၣ် သွံၣ်က့ၤဝဲဒၣ်မ့ၣ်အူလီၤဒုန့ၣ် မၤကပီၤဝဲဒၣ်မ့ၣ်အူလၢ တၢ်လူၢ်တလူၢ်အံၤဒီတလူၢ်ညါမးနီၤ. ခီပညီန့ၣ် ကျဲသ့ၣ်နၤသ့ၣ်န့ၣ် မ့ၣ်အူသ့ၣ်ကပြုၢ်ကပြီၤ. မ့မ့ၢ်လၢဝၣ်ကၠံအကရၢၢ်ဖဲ ပဒိၣ်ဟံၣ်ကရၢၢ်တၢ်လီၢ်တလီၢ်န့ၣ်ဟီဒုန့ၣ်နီၤ, သထ့ဖးဒိၣ်တဂၤပှ့ၤဝဲဒၣ်ဝံၤလီၤဒုန့ၣ်နီၤ, သထ့ဖးဒိၣ်တဂၤအံၤ တီၤဃာ်ဝဲဒၣ်လၢအကဟဲအိးထီၣ်ဝဲဒၣ် ဟိုထဲဖးဒိၣ်တဖျၢၣ်လီၤ. တနံၤညါအံၤ လၢမိၢ်မိၢ်ဟံၣ်တဖျၢၣ်အပူၤအံၤန့ၣ် ပှၤကညီသ့ၣ်စိၢ် ဘၣ်မနုၤဃိလဲၣ်န့ၣ်နီၤ, အနီၢ်လၢစ့ၣ်ကပူၤအီၤဒီးဟးက့ၤ, အကၠီလၢအိၣ်လၢယိၤကီၢ်တဂၤနၤအံၤသ့ၣ်ဒီးဟးက့ၤ, အဒီပုၢ်ဒီဝဲၢ်လၢမူၤစဲးသ့ၣ်တကပၤအီၤဒီးဟးက့ၤအဃိသတးန့ၣ်နီၤ, လၢမိၢ်မိၢ်ဟံၣ်ပူၤအံၤန့ၣ် အခါအံၤန့ၣ် ပှၤကညီထံၣ်ဖှိၣ်လိာ်သး ကူကူလၢလၢလီၤယၤဒီးနီၤ. ဖဲန့ၣ်အဆၢကတီၢ်န့ၣ်နီၤ, မိၢ်မိၢ်အဖိမ့ၢ်ဂ့ၤ, မိၢ်မိၢ်အဒ့မုၣ်အနီၢ်အကၠီသ့ၣ်အဖိသ့ၣ်တဖၣ်န့ၣ်မးနီၤ, စံၣ်လိာ်ကွဲဝဲဒၣ်လၢအဝဲသ့ၣ်ဟံၣ်ကရၢၢ်အမဲာ်ညါန့ၣ်နီၤ, မုာ်ဒိၣ်မး. ဖဲန့ၣ်မိၢ်မိၢ်န့ၣ် အဝဲနီၣ်ထီၣ်ဘၣ်အံၤဝဲဒၣ်လၢအဝဲသ့ၣ်နီၢ်ဆံးခါ, အဝဲသ့ၣ်စံၣ်လိာ်ကွဲဝဲဒၣ်လၢဟံၣ်ကရၢၢ်ပူၤအခါမးနီၤ, အဝဲသ့ၣ်သူၣ်ခုသးခုဒိၣ်မးယၤဒီး တနံၤညါအံၤ ကဲဝဲဒၣ်မုၢ်နံၤလီၤဆီလၢမိၢ်မိၢ်သ့ၣ်အဂီၢ်အဃိသတးန့ၣ်နီၤ, မိၢ်မိၢ်န့ၣ် ဒ့ထီၣ်ဃာ်ဝဲဒၣ် ဖီအလွဲၢ် ဗ့ၤဒၤအလွဲၢ်မးနီၤ, ခရမ်းရောင် ဗ့ၤဒၤအလွဲၢ်လၢ အခိၣ်သၣ်ဃံလိာ်ဘျီဒုန့ၣ်နီၤ, မိၢ်မိၢ်န့ၣ် ကဲဝဲဒၣ်ပိာ်မုၣ်တဂၤလၢအိၣ်ဒီး အ့ဒရ့ဘျီဒုန့ၣ်နီၤ, မိၢ်မိၢ်န့ၣ် ကဲဝဲဒၣ်ပိာ်မုၣ်တဂၤလၢအသးနံၣ်အိၣ် 40 လံ, ဘၣ်ဆၣ်သနာ်က့ ဒိၣ်တၢ်ဂ့ၤဒံးဘၣ်ဖၢလီၤနီၤ. တနံၤညါအံၤန့ၣ် ကဲဝဲဒၣ်မိၢ်မိၢ်အမိၢ်သံပှဲၤထီၣ်တနံၣ်မးနီၤ. တနံၤညါအံၤန့ၣ် အဝဲသ့ၣ်ကမၤဘူၣ်တၢ်လၢသီခါဖၠၣ် ကယံာ်စဲဆၣ်တယါနၤမးနီၤ. အဝဲသ့ၣ်ယံၤစူဝဲဒၣ်လၢ အမိၢ်ဂီၢ်ဒီးအပၢ်ဂီၢ်မးနီၤ, လဲၤမၤဘူၣ်တၢ်လၢသီခါဖၠၣ်. ဖဲန့ၣ်အဆၢကတီၢ်န့ၣ် ကါဟဲအိၣ်ပတုာ်လၢအဝဲသ့ၣ်ဟံၣ်ကရၢၢ်အမဲာ်ညါတခိၣ် မိၢ်မိၢ်န့ၣ် ကွၢ်လီၤဝဲဒၣ်ကါတခိၣ်အံၤဘျီဒုန့ၣ် တဲထီၣ်ဝဲဒၣ်လၢ ဟါ, ကၠီအီၤသ့ၣ်ဟံၣ်ဖိဃီဖိနၤအံၤသ့ၣ်ဟဲတုၤလံက့မုၢ်. ဖဲန့ၣ်နီၤ အကၠီအီၤဒီးအဖိအမါသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢဟံၣ်ပူၤယါဒီး မ့မ့ၢ်လၢအဒံၣ်အဖိသ့ၣ်တဖၣ်န့ၣ် ဟဲစံၣ်ဝါလီၤလၢဟံၣ်ကရၢၢ်ပူၤဘျီဒုန့ၣ် လိာ်ကွဲဝဲဒၣ်ဒီး မိၢ်မိၢ်သ့ၣ်အဖိသ့ၣ်မနုၤသ့ၣ်ယါဒီးနီၤ ဟဲဝါလီၤလၢဟံၣ်ပူၤအံၤ အိၣ်တကၠိၢ်ဘျီဒုန့ၣ် ပကိးသကိးမ့ၤနီၤ. မိၢ်မိၢ်န့ၣ် တဲဝဲဒၣ်ဒ်န့ၣ်ဝံၤဘျီဒုန့ၣ် အဝဲက့ၤဝါလီၤလၢတၢ်အီၣ်မ့ၤလီၢ်မးနီၤ. တဘျီညါအံၤ တၢ်အီၣ်မ့ၤလီၢ်န့ၣ် တခံး, တၢ်တခံးယါသိးလၢအပူၤကွံာ်လၢၤဘၣ်. တၢ်အီၣ်မ့ၤလီၢ်န့ၣ်နီၤ ဘၣ်တၢ်တ့ထီၣ်က့ၤအီၤလၢအသီမးနီၤ, က့ၤတ့ဂ့ၤထီၣ်က့ၤအဃိသတးန့ၣ် တၢ်အီၣ်မ့ၤလီၢ်တလိၣ်အံၤန့ၣ် ဖျါဃံဖျါလၤဝဲဒၣ်ဂ့ၤဒိၣ်မး. ဖဲန့ၣ်နီၤ လၢတၢ်အီၣ်မ့ၤလီၢ်အံၤန့ၣ်နီၤ မိၢ်မိၢ်အပျဲၢ်အဘီၣ်သ့ၣ်နီၤ ပှၤဘုးလီၤခွဲးလီၤမ့ၤသ့ၣ်တဖၣ်န့ၣ် မၤတၢ်မၤဘံဘူကၠီၤသၢပြးကလး ဖဲန့ၣ်နီၤ မိၢ်မိၢ်န့ၣ် လဲၤဃီၤဝဲဒၣ်လၢဖၣ်ကပူၤဘျီဒုန့ၣ် အိးထီၣ်ဝဲဒၣ်ဖၣ်ကပူၤအပဲတြီဘျီဒုန့ၣ်နီၤ အဝဲစံၣ်လီၤဝဲဒၣ်လၢဟံၣ်လီၢ်ခံလၢဂ့ၢ်ထူၣ်သ့ၣ်တဖၣ်အကျါဘျီဒုန့ၣ်နီၤ တလၢထီၣ်ဝဲဒၣ်ဂ့ၢ်ထူၣ်သ့ၣ်တစဲးဖိဘျီဒုန့ၣ် အိၣ်ဝဲဒၣ်ဒီးဖီကျိးဖိတကျိး မိၢ်မိၢ်န့ၣ်နီၤ အဝဲငါန့ၢ်ဝဲဒၣ် ပှၤဟဲသူၣ်တၢ်မုၢ်တၢ်ဘိသ့ၣ်တဖၣ်န့ၣ်နီၤ ဒုးကဲထီၣ်ဝဲဒၣ်အဟံၣ်လီၢ်ခံတၢ်လီၢ်တလီၢ်အံၤလၢဖီကျိးဖိတကျိးန့ၣ်လီၤ. ဖီကျိးဖိတကျိးအံၤ ဖျါဃံဖျါလၤဂ့ၤဒိၣ်မး. ဖဲအဟံၣ်လီၢ်ခံဖီကျိးတဘ့ၣ်အပူၤန့ၣ် အိၣ်ဝဲဒၣ်ဒီး တၢ်အီၣ်လုၢ်ထံလီၢ်သ့ၣ်မးနီၤ မ့ၢ်လီၤဒုန့ၣ် အိၣ်ဝဲဒၣ်ဒီးထံဖျိးထီၣ် ဒ်သိး ထံလီၤယွၤသ့ၣ်ယါတနီၤ. ဖဲန့ၣ်မိၢ်မိၢ်န့ၣ် အဝဲလဲၤဃီၤဝဲဒၣ်လၢသ့ၣ်ဃ့တထူၣ်အံၤအိၣ်လိၤလိၤယါတနီၤ အဝဲခးထီၣ်ဝဲဒၣ်အခီၣ်တခါဘၣ်တခါ လိၤလိၤလၢ သ့ၣ်ဃ့တထူၣ်အံၤအိၣ်အအိၣ်န့ၣ်နီၤ. လၢသ့ၣ်ဃ့တထူၣ်အံၤအဖီလာ်န့ၣ်နီၤ ပပၢ် အဂုၢ်တအိၣ်လၢၤဘၣ်. မိၢ်မိၢ်န့ၣ် ဒွဲၣ်အူထီၣ်က့ၤဝဲဒၣ်အမိၢ်အစိၣ်အပၢ်အစိၣ်သ့ၣ်နၤသ့ၣ်ဝံၤလီၤဒုန့ၣ် အဝဲသ့ၣ်ခူၣ်လီၤက့ၤဝဲဒၣ်လၢ ဟီၣ်ခိၣ်အပူၤလၢာ်လံ. ဟါ, မိၢ်မိၢ်ဧၢ, နကွၢ်ပၠးဝဲတထံၣ်ဧါ, သ့ၣ်ဃ့တထူၣ်အံၤ တၢ်လီၢ်ဃၢၤ အတသံမုာ်, အမူဒံးမုာ်သ့ၣ်တခိၣ်အံၤ. မိၢ်မိၢ်န့ၣ်နီၤ အဝဲကွၢ်ဝဲဒၣ်သ့ၣ်ဃ့တထူၣ်အံၤအဒ့လီၤဒုန့ၣ်နီၤ လၢသ့ၣ်ဒ့သ့ၣ်တဖၣ်အခိၣ်ထီလိၤန့ၣ်နီၤ လီၤဂာ်ဒ်သိးဒီးတၢ်ဟဲဖျိးတၢ်ဟဲဆှီးထီၣ်သးမးနီၤ တၢ်လၢ်ဖိပြံသ့ၣ်တဖၣ်န့ၣ် ဟဲဆဲးထီၣ်သးလံ. သ့ၣ်ဃ့တထူၣ်အံၤနီၤ နီၢ်ကီၢ်ကၢ်န့ၣ် ဘိကသံလံ, ဘၣ်ဆၣ်သနာ်က့န့ၣ် သ့ၣ်ဃ့တထူၣ်အံၤနီၤ ဟဲဒိးထီၣ်က့ၤ ဟဲဂ့ၤထီၣ်က့ၤ ဟဲမူထီၣ်က့ၤဝဲဒၣ်နီၤ. မိၢ်မိၢ်နၤအံၤသ့ၣ်န့ၣ် ကန့ၣ်လီၤ. အတၢ်အိၣ်မူ အတၢ်လဲၤခီဖျိဖးနးညါနီၤ. ဘၣ်ဆၣ်သနာ်က့တဘျီညါအံၤန့ၣ် မိၢ်မိၢ်တဂၤ အိၣ်မုာ်အိၣ်ခုၣ်ဘၣ်က့ၤ အိၣ်ဘၣ်က့ၤမုာ်မုာ်ခုၣ်ခုၣ်ယါဒီးနီၤ အတၢ်အိၣ်မူန့ၣ် စးထီၣ်က့ၤသးလၢအသီတဝီကဒီးယါဒီး အခါအံၤနၤဂ့ၤသ့ၣ်န့ၣ် ဟံၣ်တဖျၢၣ်လၢ ပှဲၤဒီးတၢ်သယုၢ်သညိ ဟံၣ်တဖျၢၣ်လၢတၢ်တသီၣ်တသဲဘၣ် ပှၤတအိၣ်နီတဂၤဘၣ်အံၤန့ၣ်နီၤ မ့မ့ၢ်အခါအံၤနၤဂ့ၤသ့ၣ်န့ၣ် မိၢ်မိၢ်အဒီပုၢ်ဒီဝဲၢ်အကၠီ ဒီးအဝဲသ့ၣ်ဒ်အဖိသ့ၣ်တဖၣ် အဖိဒိၣ်မုၣ်ဖိဒိၣ်ခွါနီၤ စံၣ်လိာ်ကွဲနံၤကဝဲၢ်ပျီၢ်ကဒီမုာ်ဒိၣ်မး လီၤဂာ်ဒ်သိးဒီး အဝဲသ့ၣ်အနီၢ်ဆံးခါနီၤ ဂဲၤလိာ်ကွဲနံၤကဝဲၢ်ပျီၢ်ကဒီ ဒီးမိၢ်ဒီးပၢ်ဒီးကၠီဒီးနီဒီးပုၢ်ဒီးဝဲၢ်သ့ၣ်မနုၤသ့ၣ် မုာ်ဒိၣ်မးယါဒီးနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံနီၢ်ဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. လၢတၢ်တဲဖိတယုၢ်ပူၤအံၤန့ၣ်နီၤ ယတၢ်ကတိၤသ့ၣ်တဖၣ်ကမူးကမၣ်မ့ၢ်အိၣ် ဒီးယကျိးထံက့ၤတၢ်သ့ၣ်တဖၣ်အံၤနီၤ ယတဲက့ၤလၢပှၤကညီကျိာ်အံၤန့ၣ် လီၤတိၢ်လီၤတဲာ်မ့ၢ်အိၣ် တလၢတပှဲၤဘၣ်မ့ၢ်အိၣ်န့ၣ် ဝံသးစူၤ ကွၢ်ကပၤန့ၢ်ဘၣ် Rain Gold Karen Story